ကဲဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤဒီးဂၤဒဲး, တနံၤညါတိၢ်နီၣ်လီၤသး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် Karen Library တဲသုဘၣ်ဃးလၢတၢ်လၢပျၢၤတယုၢ်နီၤနီၤ. တၢ်တဲတယုၢ်အခိၣ်တီန့ၣ် တဝီသးပှၢ်ဒီးသးမံညီၤသူသဒံဒီပုၢ်ဝဲၢ်ခံဒုနီၤ. ဘၣ်ဃးလၢတဝီသးပှၢ်ဒီးသးမံညီၤသူသဒံဒီပုၢ်ဝဲၢ်ခံဒုအံၤ ပကတဲဝဲဂ့ၢ်ကျိၤတတီၤဘၣ်တတီၤတဆီဘၣ်တဆီမးနီၤ. အဃိန့ၣ် တမံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ. ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ တဝီဖိအိၣ်ဝဲတဖျၢၣ်နီၤ. တဝီဖိတဖျၢၣ်န့ၣ်နီၤ ဘၣ်တၢ်ကိးမံၤလၢ တဝီလံဘ့ၣ်ပှၢ် တဝီလံဘ့ၣ်ပှၢ်တဲဝဲ. တဝီလံဘ့ၣ်ပှၢ်တဘ့ၣ်န့ၣ်အပူၤန့ၣ်နီၤ အိၣ်ဒီးတဝီသးပှၢ်တဂၤနီၤ. တဝီသးပှၢ်တဂၤန့ၣ် ဘၣ်တၢ်ပာ်ဒိၣ်ပာ်ထီဂ့ၤမး. ဘၣ်မနုၤအဃိလဲၣ်န့ၣ် တဝီသးပှၢ်တဂၤဒုးအနီၢ်ကီၢ်ဒုးအမံၤလီၤ အိၣ်လီၤနီၤ. ဖုသးပှၢ်ဆၢထၢၣ်န့ၢ်ယၤန့ၣ် တဲဝဲ အဝဲကိးပၠးန့ၢ်ယၤတဝီသးပှၢ်မံၤဘၣ်. ဘၣ်မနုၤအဃိလဲၣ် အဝဲကဲဝဲတဝီသးပှၢ်ဒီးပှၤပာ်လၢတဝီသးပှၢ်ဒီးပှၤကိးလၢတဝီသးပှၢ်ဒ်န့ၣ်လီၤမးနီၤ. တဝီသးပှၢ်န့ၣ်နီၤ ပှၤပာ်ဒိၣ်ပာ်ထီဒ်လဲၣ်န့ၣ်နီၤ ပှၤဘူၣ်ဒီးဘူၣ်ယံၤတဲဝဲ ဒူဒီးဒူယံၤနီၤ. မ့ၢ်ပှၤကညီတဂၤလၢတၢ်ပံတၢ်ကျၢၤတအိၣ်နာ်က့သ့ၣ်န့ၣ်နီၤ ပှၤဘၣ်ဃးလၢတဒံဒုးပှဲၤလီၤလးလီၤတဲဝဲ. နာ်က့တဝီသးပှၢ်န့ၣ်နီၤ အဖိခွါအိၣ်ခံဂၤတဲဝဲ အဖိခွါခံဂၤဒုးထီၣ်ပှၢ်လီၤဖးလံ. နာ်က့န့ၣ် အဖိမုၣ်တဂၤန့ၣ် မ့ၢ်ဝဲအပှၤသဒါနီၤ ဒိၣ်တၢ်ဂ့ၤမး တဝီသးပှၢ်ဖိမုၣ်တဲဝဲ. မ့မ့ၢ်တဝီသးပှၢ်အဖိခွါခံဂၤန့ၣ် အီၤဒုးမ့ၢ်ဘၣ်တဲနီၤ ပျီဝဲလၢတဝီအဂၤန့ၣ်မးနီၤ လဲၤအိၣ်ဒီးအဖိလဲၤအိၣ်ဒီးအမါတဲဝဲ. နာ်က့န့ၣ် အိၣ်တ့ၢ်ဝဲဖဲတဝီလံဘ့ၣ်ပှၢ်တဖျၢၣ်န့ၣ်ပူၤန့ၣ်နီၤ အိၣ်တ့ၢ်ဝဲတဝီသးပှၢ်ဒီးအမါဒီးအဖိမုၣ်နီၤ မ့ၢ်ဘၣ်တဲဟံၣ်ဖိဃီဖိတကဆိးန့ၣ် အိၣ်ဝဲသၢဂၤလီၤမးနီၤ. တဝီသးပှၢ်န့ၣ်နၤ ပှၤမံၤဒိၣ်သၣ်ဒိၣ်မးဖဲတဝီဖျၢၣ်ပူၤန့ၣ်နီၤ အပူၤကွံာ်လၢညါတၢ်လီၢ်တၢ်ကျဲဒီးန့ၣ်တဲဝဲ. ဘၣ်မနုၤအဃိလဲၣ် တၢ်လီၢ်ဆူၣ်ယံၤနီၤ တဝီသးပှၢ်န့ၣ်တပျံၤတရီတၢ်ဘၣ်နီၤ လူၤစ့က့ၤဝဲကွ့ၢ်ကွ့ၢ်လီၤတဲဝဲ. တၢ်သ့တၢ်ဘၣ်ကအိၣ်ယၤတဲတဘၣ်ဘၣ်နီၤ တစဲးတမှဲးဖိတဲဝဲ. တဝီသးပှၢ်တဂၤန့ၣ်နၤ အိၣ်ဝဲဒူပူၤတဝီပူၤန့ၣ်နၤ ပှၤတနံၣ်နံၣ်ဒုး ပှၤဒူပှၤတဝီဃၣ်ဃၢၤဒုးလဲၤထီၣ်လဲၤထီဂ့ၤမးနီၤ. ပှၤသူၣ်ထီၣ်ဃိၣ် ပှၤသူၣ်ထီၣ်ဖံးယါတဲဝဲ ကျဲမုၢ်ကျဲဘိသ့ၣ်မးသး ပျီထီၣ်ကယီယီယံၤနီၤ ဆၢကတီၢ်မ့ၢ်ဒုးဒၣ်မံဒၣ်ဖီမးတအိၣ်ဒံးဘၣ်တဲဝဲ. တီပျိမးန့ၣ်နၤ တဲဝဲတဝီဘၣ်ကိးဖျၢၣ်ဖျၢၣ်န့ၣ် အိၣ်ကျီခံခိၣ်သၢခိၣ်သ့ၣ်အါကတၢၢ်လီၤမးနီၤ. တဝီသးပှၢ်န့ၣ်နီၤ အိၣ်ဒီးတီပျိတခိၣ် တဲဝဲ တီပျိတခိၣ်န့ၣ် လီၢ်လံၤဖီဃးလၢာ်လံနီၤ အရ့မဲဒိၣ်မးဒီးထုးထီၣ်သူဝဲလီၤတဲဝဲ. ထံၣ်ဝဲတၢ်မ့ၢ်လီၤတူၢ်လီၤဆီန့ၣ် သူဝဲလီၤနီၤ တၢ်မ့ၢ်တလီၤတူၢ်လီၤဆီဘၣ်ဘၣ်န့ၣ်နီၤ တၢ်ခးနၢ်စံၣ်နၢ်စိၤကြီတၢ်ဘၣ်. ဘျါအ့ၣ်ဒီးဆၢကတီၢ်ဖဲန့ၣ်နၤ ပှၤနဃုဘၣ်ဒီးကီလီၤယံၤ တဲဝဲနီၤ နမ့ၢ်ဃုဘျါအ့ၣ်တဘျီဘျီန့ၣ် နဘၣ်လဲၤတဝီဖးယံၤဖးယံၤတဲဝဲ. တဝီသးပှၢ်န့ၣ်နၤ တၢ်နံၤန့ၣ် ကရၢကရိထီၣ်ဝဲပှၤဒူဖိတဝီဖိဒ်လဲၣ်န့ၣ် ကဲဖိသ့ၣ်လံၤသု တနံၤညါကအိၣ်ဖှိၣ်ရိဖှိၣ်တတဲာ်တီၤဖိ အိၣ်ဖဲတဝီဖျၢၣ်ပူၤဒုးပှၤအံၤနီၤ ပှၤဒူပှၤတဝီအဂၤဒုးလဲၤထီၣ်လဲၤထီဂ့ၤမး ပတဝီအံၤဒီးတနံၤဘၣ်တနံၤနီၤ လူၤထီၣ်ပှၤတဝီခံသ့ၣ်တချုးဘၣ်နီၤ. ခဲန့ၣ်ဘျီန့ၣ်နၤ တဝီသးပှၢ်တဲထီၣ်ဝဲဒ်န့ၣ်လီၤနၤ အိၣ်ဖှိၣ်ရိဖှိၣ်ဝဲ တဲဝဲတၢ်နံၤန့ၣ်. ခဲန့ၣ်တဝီသးပှၢ်န့ၣ် ကွၢ်ဝဲပှၤဒူဖိတဝီဖိသ့ၣ်တဖၣ်ဖိလံဧါ ဖိလံဘျီန့ၣ် တဝီသးပှၢ်တဲထီၣ်ကဲ အဝဲအံၤန့ၣ်နီၤ တၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်. ပကမၤပျီန့ၢ်တၢ်လီၢ်ဖဲန့ၣ်တကွဲးနီၤ ပကမၤပျီတၢ်လီၢ်ဖဲန့ၣ်တကွဲးလီၤန့ၣ်နီၤ ခါဆူညါ တဝီဒီးပှၤဒူဖိတဝီဖိတဝီဂၤဟဲပယီၤမ့ၢ်အိၣ်ဒီး ပကတဲမးနီၤ တဝီမ့ၢ်ဒိၣ်ထီၣ်ကယီယီဒီး ပကပာ်ဖံးယါလီၢ်ဖဲန့ၣ်တဲဝဲ. တဝီသးပှၢ်န့ၣ်နီၤ ပာ်ဝဲဒီးဖံးယါလီၢ်တဖျၢၣ်တဲဝဲ ကိးထီၣ်သးဘၣ်နၢ်ဘၣ်နၢ်ဒီး ပှၤဒူဖိတဝီလဲၤထီၣ်ကျီဝဲ လဲၤထီၣ်ကျီပျီဝဲဖဲးပျီဝဲမၤပျီဝဲဒီဒီနံၤနီၤ. မ့ၢ်ဘၣ်တဲလၢဖုၣ်န့ၣ်နၤ ပှၤသံးကစၢ်အိၣ်ဒီးတဂၤဒီးယံၤနီၤ သံးကစၢ်တဂၤန့ၣ်တဲဝဲ တၢ်ဆၢနီၣ်ယၤတကိးပၠးဝဲမံၤလီၤယံၤဘၣ်. အီသံးဆူၣ်မးတဲဝဲ ပှၤကိးအီၤလၢသံးကစၢ်လီၤတဲဝဲ. နာ်က့သ့ၣ်န့ၣ်နီၤ ဖိသၣ်ခွါပှၤတဲဝဲ တဝီသးပှၢ်န့ၣ်မၢအီၤမုာ်မးတဲဝဲ. တဘျီဘျီမ့ၢ်ဘၣ်ဂီၢ်န့ၣ်နၤ ပှၤအံနံၤထီၣ်သးတဝီသးပှၢ်ယံၤ ပှၤမၤသးတဝီသးပှၢ်န့ၣ်နၤ ပျံၤဒုတပျံၤဘၣ်နီၤ ပာ်ကဲဘၣ်အီၤယံၤဘၣ်မနုၤဃိလဲၣ်. အဝဲထးခိၣ်ဝံၣ်အီသံးဝံၣ်နာ်က့သ့ၣ်န့ၣ်နီၤ တဝီသးပှၢ်မ့ၢ်မၢမုၢ်ဆါဒီးလဲၤမုၢ်ဆါလီၤ. တဝီသးပှၢ်မ့ၢ်မၢလၢမုၢ်နၤဒီးဝဲလဲၤလၢမုၢ်နၤလီၤမးနီၤ. ဘၣ်ဘျီန့ၣ် ကိးလိာ်ကွဲဝဲတဝီသးပှၢ်လၢမံၤပှၢ်တဲဝဲ နာ်က့န့ၣ်နၤ တဝီသးပှၢ်ဖိမုၣ်ဒီးသံးကစၢ်န့ၣ်ဒုး အါစှၤထီၣ်သးဒုးပှၤတဲဝဲအနံၣ်ဖးအါညါမးနီၤ. ဘၣ်ဘျီန့ၣ် တဝီသးပှၢ်ဖိမုၣ်န့ၣ်နၤ ပှၤကွၢ်အီၤန့ၣ်နၤ ဆိၣ်အီၤထုအီၤယံၤ တဝီသးပှၢ်န့ၣ် ဘၣ်ဘျီသိၣ်ဝဲဖိမုၣ်ယံၤနီၤ ကဲဖိမုၣ်ဒါဧၢ တၢ်လၢတၢ်တဲန့ၣ် ပှၤတဲဝဲဒ်န့ၣ်မးနီၤ. အံၤနကၠီသံးကစၢ်ဂၤတဲလိာ်ကွဲနၤဒ်န့ၣ်လီၤနီၤ တကြၢးလၢဆိၣ်အီၤထုအီၤဘၣ်. ဆၢကတီၢ်ဖဲန့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်နၤ ပှၤသံးကစၢ်န့ၣ် တၢ်လိၣ်ထီၣ်သးဒ်လဲၣ် တဲတဘၣ်ဘၣ်တဲဝဲ. ဖဲစးထီၣ်ဖဲတဝီသးပှၢ်ဖိမုၣ်ဆိၣ်ဘၣ်အီၤန့ၣ်နီၤ တၢ်န့ၣ်အသးန့ၣ် ပကတဲမးနီၤ တမ့ၢ်လၢအအၢအသီနီတမံၤနီတယဲၢ်ဘၣ်. ကမၤအၢမၤသီပှၤဒူဖိတဝီဖိတဝီသူၣ်ကံၢ်သးပှၢ်အိၣ်နီတမံၤယဲၢ်ဘၣ်နၤ. တၢ်တနံၤနၤ အဝဲတမူၤဘၣ်တဲဝဲ. အဝဲတမူၤအလီၢ်န့ၣ်နၤ အဝဲလဲၤလၢတဝီသးပှၢ်ဟံၣ်န့ၣ်နၤ. ဒီးဘျီတဝီသးပှၢ်နၤ ဒီးနတီပျိအိၣ်တခိၣ်နီၤ သးကလဲၤဃုဃာ်အီၣ်တၢ်လၢလ့ဘ့ၣ်ပှၢ်တဘ့ၣ်န့ၣ် အလိၤနီတဘျီဝဲနီၤ. အဝဲသ့ၣ်ကိးဝဲတဝီလ့ဘ့ၣ်ပှၢ်န့ၣ် တဲဝဲ နကဘၣ်လဲၤဝဲဒီးလ့ဘ့ၣ်ပှၢ်ဖးလဲၢ်တဘ့ၣ်န့ၣ်နီၤ ပှၤဘၢၣ်စၢၤအိၣ်တစဲးဝဲယ့ၣ်တဲဝဲ, ကိးကၠိလိာ်သးဒုးဟူဝၣ်ပှၤမ့ၢ်နီၤ, နမ့ၢ်လဲၤကျဲတဝးမးန့ၣ် ကိးကၠိလိာ်သးဟူလီၤတဲဝဲတၢ်လီၢ်တီၤန့ၣ် ခဲန့ၣ်ဘျီန့ၣ် တဲဝဲဒၣ်နီၤ တဝီသးပှၢ်န့ၣ်ကွၢ်လီၤဒီး ဖျိးတဲဝဲသ့ၣ်ကစၢ်ဒၣ်အံၤ, နကလဲၤထီၣ်ဃုခးအီၣ်ဒၣ်နၤ, ပှၢ်တနံၤညါဒုးဘၣ်ဒီးဒုး, ကလိညါတၢ်ဃီနီၤ သးကွၢ်နၤဒုးဘၣ်ဒီးတဘၣ်ဂီၢ်လၢၤဘၣ်နၤ, သနာ်က့ဒီး ဘၣ်ဂီၢ်တဘူၣ်လၢၤဘၣ်နၤ တဝီသးပှၢ်ခဲကိးဒီးနဖိမုၣ်တအဲၣ်ယၤဘၣ်ဒီးတဲဝဲ, ပှၢ်တဝီသးပှၢ်ဖိမုၣ်န့ၣ် ကွၢ်လီၤသ့ၣ်ကစၢ်တဂၤန့ၣ် ပှၢ်အ့ၣ်လီၤပျံၤအ့ၣ်လီၤခါန့ၣ် မ့ၢ်ဒီးပှၢ်ယါတကဲလံဘၣ်နီၤ ဘူၣ်သးဆိတၢ်ဒုးတကဲလံဘၣ်တဲဝဲ, သနာ်က့န့ၣ်နီၤ အပၢ်တအဲၣ်ဆိတၢ်ဘၣ်န့ၣ် တဝီသးပှၢ်ဖိမုၣ်ဒီးနၢ်လိၤဒီးနီၤ တဆိ ကြီတၢ်လၢၤဘၣ်မ့ၢ်နီၤ. ခဲလီၤဒီးတဝီသးပှၢ်တဲဝဲကဲ မ့မ့ၢ်ဒ်န့ၣ်ဖိဒိၣ်နီၤ အံၤ တံၤက့ၤနၤကျိတံၤဝါတဲဝဲ, သနာ်က့ဒီးမၤခးကွၢ်ခးကွၢ်ယီၤ တံၤတဲ ဘျါအံၣ်ဒုးအိၣ်တအါလၢၤဘၣ်နၤ, အိ သးကွၢ်ကျဲၤဘၣ်လီၤတံၤ ဘၣ်ကိၢ်ဘၣ်ဂီၤတဂ့ၤ. တဝီသးပှၢ်န့ၣ် လဲၤထီၣ်ဝဲလၢတပှၢ်ခိၣ်န့ၣ်နီၤ ဟံးန့ၢ်အီၤတီၢ်ပျိၢ်နီၤ ဒီးထၢၣ်ဒီးမိာ်ဒီးဘျါအံၣ်တရူးချံတရံးဖိမတၤမံၣ်ဖိမိၢ်မိၢ်နီၢ်နီၢ်နီၤ ကသီးသ့ၣ်တဖၣ်န့ၣ်မ့ၢ်ဘၣ်တဲန့ၣ် တဝီသးပှၢ်န့ၣ်တဲအံၤ ဖိဒိၣ် သနာ်က့ဒီး မဲာ်ကျံၣ်တဂ့ၤကျီတဂ့ၤမ့ၢ်နီၤ မဲာ်ကဲထီၣ်ဘၣ်ဖုးဒုဒုဒီးသးပ့ၤနီၣ်တံၤတဂ့ၤအီၤ, အလၤတံၤနၤတဂၤအံၤနၤဒုး နီၣ်ဂံၢ်တၢလီၤတံၤဝဲ. ခဲန့ၣ်ဘျီန့ၣ်နီၤ စံးဘျုးစံးဖှိၣ်ဝဲတဝီသးပှၢ်လီၤဒီး ဝံထီၣ်ဝဲဒီးတဝီသးပှၢ်တီၢ်ပျိၢ်န့ၣ်ဝဲဒီးထၢၣ်ဒီးမိာ်န့ၣ်ဖျိးလီၤနီၤ. ဖျိးဝဲန့ၣ် တဲဝဲစးထီၣ်လၢဂီၤခီန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်တဲဝဲ ပှၤတဂၤန့ၣ်နၤ လဲၤသးဒ်လဲၣ် တဲတဘၣ်ဘၣ်နီၤ အဝဲလဲၤထီၣ်သ့ၣ်ကစၢ်တဂၤန့ၣ်နီၤ မ့ၢ်ဘၣ်တဲကၠီပှၢ်သုနီၤ အဝဲလဲၤထီၣ်လၢလံာ်ဘံၣ်ပှၢ်ခိၣ်န့ၣ်ဘျီန့ၣ် တဲဝဲဒၣ် သနာ်က့န့ၣ်နၤ အဝဲဆ့ၣ်နီၤန့ၣ် လီၤဂာ်တဃုခးအီၣ်ဒၣ်ဘၣ်နီၤ ကလံၤဟဲယၤကသုကသုကသုလံာ်ဘံၣ်ပှၢ်ခိၣ်န့ၣ် တဲဝဲတၢ်လီၢ်မုာ်ဒီးယ့ၤနၤ ပၢၤငီနီၤ လံာ်ဘံၣ်ပှၢ်တဘ့ၣ်န့ၣ်နၤ ပှၤတၢ်လီၢ်ဖးမုာ်ယါတဲဝဲ လဲၤထီၣ်ကၠီၣ်ထံသးယၢ်ခီ ယၢ်ခီယၢ်ခီနၤ ကွၢ်ကၠိတဝီဒုးဖျါလီၤ ဖးယါဘၢၣ်စၢၤန့ၣ်တဲဝဲ ကွၢ်ကၠိမုၢ်ထီၣ်မုၢ်နုာ်န့ၣ်နီၤ ပှၤနကွၢ်ဒီးကစၢၢ်ကလိဒီးသ့ၣ်ဒိၣ်ဝၣ်ပှၢ်န့ၣ်နၤ ဆူခ့စ့နီတမံၤနီၤယ့ၤနၤ သ့ၣ်ကစၢ်န့ၣ် တၢ်ထုးန့ၢ်အသူၣ်အသးဒ်လဲၣ် တၢ်တနံၤနီၤ ကွံာ်ဝဲကလံၤကွံ ကွံကွံကွံတဲဝဲ ပှၤဖိသၣ်အိၣ်တဂၤခံဂၤဒီးယ့ၤနီၤ လဲၤထီၣ်ဃုအီၣ်မနုၤလဲၣ် တဲတဘၣ်ဘၣ်တဲဝဲ ဟးက့ၤလီၤအိၣ်ဘှံးအိၣ်သါဖဲလံာ်ဘံၣ်ပှၢ်ခိၣ်န့ၣ် တဲတဘၣ်ဘၣ်နီၤ ဘၣ်ကျဲဖဲန့ၣ် ဖိသၣ်ခံဂၤန့ၣ် ကွၢ်ကၠိဝဲလၢလံာ်ဘံၣ်ပှၢ်ကတီၢ်ထံးန့ၣ်နၤ အံၤဒီး တၢ်တဂၤန့ၣ် ကၠီပှၢ်သ့ၣ်ကစၢ်နမ့ၢ်ယၤ ခွါတဲဝဲ နကွၢ်ကွၢ်တဘျီဖိနၤ အီၤမ့ၢ်အၢဒီးဘၣ်ပိာ်ဒီးနီၤ က့ၤအိၣ်ဘှံးဘၣ်တကိးဒ်ဝဲ ကၠီပှၢ်တဂၤ တထံၣ်ဃုအီၣ်ဃးအီၣ်ကြၢးနီတဘျီဒီး ပှၤဝဲကၠီဝဲတီၢ်ပျိၢ်ခိၣ်န့ၣ် လီၤဂာ်တဝီသးပှၢ်လဲၣ်တဲဝဲ တဝီသးပှၢ်တီၢ်ပျိၢ်ဧါဒုး တၢ်တခိၣ်ဒုးသးကွၢ်လီၤဂာ်တဝီသးပှၢ်တီၢ်ပျိၢ်ယဲနၤကွၢ်တဲဝဲ ကဲ ပကလဲၤကွၢ်ကွၢ်ဒံးနၤ တဲသးဘၣ်ဒၣ်ဘၣ်ဒၣ်န့ၣ်နၤ တၢ်န့ၣ်ကလဲၤမၤဖုးဝဲ တဲဝဲဒၣ်တဘူးတယံၤနီၤ လဲၤပကၠီဝဲကိညီ ကိညီတဘူးတယံၤဘၣ်န့ၣ်နီၤ တၢ်လၢ ကၠီပှၢ်သ့ၣ်ကစၢ်န့ၣ်နၤ ကၠီထီၣ်ဝဲဒၣ်ကျိန့ၣ်နီၤ ဖိသၣ်ခံဂၤန့ၣ် အိၣ်ခူသူၣ်ဝဲနီၤ ဆိကမိၣ်သးလၢတၢ်ကထံၣ်ချုးအီၤဒီးတဲဝဲ ကၠီပှၢ်သ့ၣ်ကစၢ်န့ၣ် ကၠီထီၣ်ဝဲကျိလီၤန့ၣ် တဲဝဲဂီၤလီၤဝဲကျိလၢအကိာ်ပူၤန့ၣ်တဲဝဲ ဂီၤလီၤဝဲကျိလၢကိာ်ပူၤလီၤန့ၣ် ပာ်အိၣ်ထီၣ်လံနၤဝ့ ဒ်ခွါခံဂၤန့ၣ်နၤ ကိာ်ပူၤအီၣ်မးယလီၤ ကနီၤနီၤကစုကစုနၤဧၢ ဒီးကၢ်လီၤကလီၤပှၤတဂၤအံၤခးသံလီၤသးနၤ ပှၤကွၢ်ဝဲလၢလံာ်ဘံၣ်ပှၢ်နီၤ တၢ်ကတီၢ်ထံးန့ၣ်နၤ သွံၣ်အိၣ်မးဂီၤပၤ ခိၣ်နူာ်ကဆံၣ်နီၤဝါတလၢ်နၤ ဘၣ်ဒီးကသံးလီၤဝဲလူၤချံဖးဒိၣ်ဒီးလီၤယၤနၤဧၢနီၤ တကၠိဖိခီၣ်တဲာ်တဲာ်နီၤ လီၤဃံဝဲန့ၣ်နီၤ သွံၣ်လီၤလးဝဲရဲၣ်ရဲၣ်နၤ ဖဲလံာ်ဘံၣ်ပှၢ်ခိၣ်န့ၣ်တဲဝဲ ဖိသၣ်ခံဂၤကနၣ်ဝဲတလိၤညါလၢၤဘၣ်နီၤ အဝဲဒုးကဘၣ်က့ၤလီၤတဲကျၢၤတဝီသးပှၢ်တဝီပူၤလီၤ ခွါဧၢ တၢၤလီၤတၢၤလီၤ ပှၤမၤပူၤပူၤဘၣ်တဲဝဲ တ့လိာ်သးဘၣ်နၢ်ဘၣ်နၢ်န့ၣ် ဖျိးလီၤတဲဝဲခံဂၤန့ၣ် ကံတကံ ကံတကံ ကံတကံနၤ ပှၤက့ၤလီၤကံလၢတဝီကတီၢ်ထံးနၤ မုၢ်ဘၣ်ညီကယီကယီတဲဝဲ တမံၤလၢမုၢ်ဘၣ်ဒုးဒိၣ်ဒိၣ်မုၢ်မုၢ်ဒံးဘၣ်နၤ ဝ့ၢ်ဖုတဝီသးပှၢ် ဝ့ၢ်ဖုတဝီသးပှၢ်ဧၢနၤ ကိးပသူလီၤယၤခံထံၣ်သၢထံၣ်လီၤန့ၣ် အဝ့ၢ်တဝီသးပှၢ်ဖိမုၣ်န့ၣ် နၢ်ဟူဆိဝဲနၤ ဂဲၤထၢၣ်မၤရီနၤ အံၤဟံးနၤ ပၢ်ဖိသၣ်ခံဂၤကိးပသူဒိၣ်လဲၣ် လီၤဂာ်ဒ်သိးတၢ်လူၤတၢ်ဃိအီၤလဲၣ်နၤ နကွၢ်ထံၣ်ဟဲလီၤကံလၢတဝီခၢၣ်သးန့ၣ်တဲဝဲ ဒီးဖိသၣ်မုၢ်ဂၤဒီးလဲၣ်နၤ အိၣ်ဝဲဖိသၣ်ဖးလံကျိတဂၤခံဂၤန့ၣ်တဲဝဲ တဝီသးပှၢ်န့ၣ်ကွၢ်ကၠိဝဲဘျးနၤ ဝ့ၢ်ဖုတဝီသးပှၢ် ဧၢ ဘၣ်လီၤဖုလံဖုတဲ အၢ ဖုဧၢ လဲၤထီၣ်ကွၢ်တဘျးနၤ ဖိသၣ်ခံဂၤတဲန့ၣ်လီၤဂာ်ကလုၢ်ကနီၤနီၤကစုကစုနီၤ ဟးက့ၤစံၣ်ယွၤန့ၣ် လီၤဘှံးလီၤတီၤန့ၣ် လီၤဂာ်တဲတၢ်သၣ်ဖျၢၣ်န့ၣ်နၤ ဘုးတံၢ်ဘုးတၢ်နၤ တဝီသးပှၢ်န့ၣ် တဲဝဲတမ့ၢ်ဘၣ်နၤဖုလံ သုဒၣ်အံၤ တဲတၢ်ဘုးတံၢ်ဘုးတၢ်မးတဘၢဘၢအံၤနၤ မ့ၢ်ဘၣ်ယိၣ်နၤလဲၤတဲပၠးကွၢ်ဖု အိၣ်ဘှံးအိၣ်ဘှံး အိၣ်ဘှံးဒီးမဲာ်ဘျါမးနၤ ပှၤဂုၤကသါယံၣ်တဲဝဲ ဝံၣ်ကသူသးနၤ ပှၤဂုၤကသါဝဲမ့ၢ်ခံထံၣ်အသၢထံၣ်နၤ ပှၤတမ့ၢ်မးတဝီသးပှၢ် ကၠီပှၢ်သ့ၣ်ကစၢ်နၤန့ၣ် ကၠီပှၢ်သ့ၣ်ကစၢ်နၤန့ၣ် ဘၣ်ယိၣ်နၤလဲၣ် လဲၤထီၣ်ဃုဃာ်ဝဲဒၣ်လၢပှၢ်ပူၤတမ့ၢ်ယါနၤ အလဲၤထီၣ်ဃုဃာ်ဝဲဒၣ်လၢပှၢ်ပူၤန့ၣ်မ့ၢ် ဖုတဝီသးပှၢ်ဧၢ ဆိကမိၣ်သးပထံၣ်အီၤဖဲလံာ်ဘံၣ်ပှၢ်ခိၣ်န့ၣ်နီၤ ဆိကမိၣ်သးဒီးပလဲၤဃုအီၣ်ဃာ်အီၣ်တၢ်ဒိးတၢ်လၣ်အံၤ ထၢၣ်ပူၤတၢ်ဒိးတၢ်လၣ်လဲၣ်လဲၣ်လီၤ ဟဲက့ၤထံၣ်အီၤဖဲလံာ်ဘံၣ်ပှၢ်ခိၣ်တၢ်ကတီၢ်ထံးန့ၣ်နီၤ အဝဲဆ့ၣ်နီၤအိၣ်ဘှံးအိၣ်သါန့ၣ်နၤ ကွံာ်ဝဲအကလံၤန့ၣ် ဆိကမိၣ်သးလၢပဟဲက့ၤဆ့ၣ်နီၤအိၣ်ဘှံးဖဲန့ၣ်က့ၤ တိၢ်နီၣ်လိာ်သးဒီး ဆိကမိၣ်သးဒီး ပကအိၣ်ဘှံးသကိးနီၤ သနာ်က့တထံၣ်ဆိဝဲပှၤဘၣ် ပထံၣ်ဆိအီၤ ဆိကမိၣ်သးပကဟဲက့ၤမၤဖုးအီၤနီၤ ပကဟဲက့ၤမၤဖုးအီၤဘျီဒီး ဆိကမိၣ်သးပှၤတဂၤယဲလဲၣ်နၤ ဂဲၤထၢၣ်ကၠီၤထီၣ်ကျိနီၤ. ပအိၣ်ခူသူၣ်ဝဲန့ၣ်နီၤ ဘၣ်ယိၣ်လၢအဝဲကထံၣ်ပှၤတၢ်ပကမၤဖုးအီၤမး သနာ်က့ဝဲဖီၣ်ထီၣ်ကျိဒီးဝဲဂီၤလီၤဝဲကျိလၢကိာ်ပူၤန့ၣ်နီၤ. ခးလီၤဝဲခိၣ်သၣ်ဃံကိာ်ပူၤန့ၣ်နီၤ သွံၣ်လီၤပှီၤယူၤဂီၤပာ်န့ၣ် တဝီသးပှၢ်လဲၤကွၢ်ကွၢ်နၤ ခိၣ်နူာ်ဆံၣ်ဝါတလါန့ၣ် ဖုတဝီသးပှၢ်ဧၢ သးပျံၤတၢ်လၢာ်လံတဝဲ ကမ့ၢ်ဒီးဖုလံ တဲကြီတၢ်ဃီနၤ တဲကြီတၢ်မ့ၢ်ဘၣ်ဖု လဲၤထီၣ်ကွၢ်ကွၢ်ဖဲလ့ဘံၣ်ပှၢ်ခိၣ်န့ၣ်တဲဝဲ. ပှၤကၠိတဝီသးပှၢ်န့ၣ်နၤ ကဲဖိမုၣ်ဧၢနီၤ အိၣ်ဟံၣ်ဒီးအိၣ်မ့ၢ်ဂ့ၤအီၤ ဟးနါစံၣ်နါကိၤတဂ့ၤ ကဲပှၤမုၣ်ပှၢ်သးကလဲၤထီၣ်ကွၢ်ကွၢ်ကၠီပှၢ်သ့ကစၢ်တဘျီဘိနၤ. ကဲဖုလံ တမံၤတမံၤဒီးက့ၤပၢ်စၢၤဖဲသုဟံၣ်သုဃီန့ၣ်နီၤ ပှၤတဝီသးပှၢ်န့ၣ် ခးချံထီၣ်ဘၣ်ဘၣ်န့ၣ် ဝံၤထီၣ်ဝဲဒီးထၢၣ်ဒီးဃဲၤတဘ့ၣ်တဲဝဲ. လူၤကိးန့ၢ်ဝဲတဝီခိၣ်ခိၣ်လၢနၤအီၣ်ဝဲနီၤသ့ၣ်တဖၣ်န့ၣ်မ့ၢ်နီၤ လၢရ့ညီနုၢ်အသးနီၤ တဝီတဝီသးပှၢ်ခီၣ်ထံးသ့ၣ်တဖၣ်န့ၣ်နီၤ က့ၤလီၤအိၣ်သၢဂၤလွံၢ်ဂၤဒီးယ့ၤနီၤ ပှၤတကၠိနီၤ လဲၤထီၣ်ဝဲလံတဲဝဲ လ့ဘံၣ်ပှၢ်ခိၣ်န့ၣ် လဲၤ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 နၤ ပှၤတဘိးတယၢၤလီၤန့ၣ် မုၢ်ဟါလီၤကယီကယီကယီနီၤ. ကွၢ်ကၠိဝဲလ့ဘံၣ်ပှၢ်ခိၣ်န့ၣ်ကစၢ်ဧၢနီၤ ပှၤကၠီပှၢ်သ့ကစၢ်န့ၣ်နၤ အိၣ်မးဘှဲၣ်ကဒဲးနၤ တီၢ်ပျိၢ်ဒီးထၢၣ်ဖျၢၣ်န့ၣ်နၤ ဘျးလီၤသးဖဲန့ၣ်တဲဝဲ. ဝံၣ်တကၠိနၤဧၢ တဝီသးပှၢ်လဲၤဝဲဖြီဖြီ ပှၢ်ဧၢပှၢ် ဒီးလဲၣ် ပှၢ်နၤတဂၤအံၤဧၢ နမၤထီၣ်သးကါသးတဆိကမိၣ်နီတဘျီဘၣ်နီၤ. နတူၢ်အီၣ်တၢ်ဒ်လဲၣ် မ့ၢ်သးဖိမုၣ်ဆိၣ်နၤထုးနၤတၢ်ဘၣ်နီတမုာ်ဟီနၤ. ပှၢ်တကၠိလီၤန့ၣ်နၤ ပှၤတဝီသးပှၢ်သူၣ်ဘၣ်ဒိသးဘၣ်ဒီးယ့ၤနီၤ ပှၤတဂၤဒုးမၢအီၤဒုးခုတပှၢ်လီၤနီၤ သ့ကစၢ်နာ်က့သ့ၣ်န့ၣ်. နာ်က့ဒီးဝဲလဲၤမၤထီၣ်သးကကျးဒးကထံးယၤတဘၣ်လဲၣ်နီၤ တဝီသးပှၢ်န့ၣ် သူၣ်ဘၣ်ဒိသးဘၣ်ဒိလီၤယ့ၤနီၤ. တဝီသးပှၢ်တဲဘၣ် ခဲခဲခဲ ဖိသ့ၣ်လံၤသ့ၣ်ဝဲ မၤယံာ်မၤနီၢ်သးတသ့ဘၣ် မုၢ်ဟါလံနီၤ ဒွဲထီၣ်န့ၣ် နသုအိးဆီကြီသ့ၣ်မတၤန့ၣ်. ပှၤဒွဲထီၣ်ဝဲကၠွဲဘိအိးဆီကြီလီၤန့ၣ်နၤ ပှၤယီၤထီၣ်ဝဲကၠီပှၢ်န့ၣ်တဲဝဲ. ပှၤဘိၣ်ဘံထီၣ်ဝဲမိၢ်မိၢ်နီၢ်နီၢ်န့ၣ်နီၤ. ခံန့ၣ်ဝဲက့ၤယီၤထီၣ်တဝီပူၤလီၤတဲဝဲ တဝီသးပှၢ်န့ၣ် ဝံထီၣ်ဝဲဒီးအကျိတဲဝဲဒၣ်ဒီးအထၢၣ်န့ၣ်နီၤ. ဟဲက့ၤလီၤလီၤ တဲဝဲ ဟဲက့ၤ ဟဲက့ၤ ဟဲက့ၤတုၤလၢတဝီပူၤလီၤန့ၣ်နၤ ပှၤမုၢ်နၤယီၤမိၢ်မိၢ်နီၢ်နီၢ်တဲဝဲ ဘူးထီၣ်လၢဖီဖီမုၢ်ယ့ၤ. ခံဘျီဒီး ပှၤကညီလၢညါန့ၣ်နီၤ သံဆူၣ်သံကၠီၤနီၤ မ့ၢ်မၤသံလိာ်သးမ့ၢ်ဂ့ၤနီၤ မ့ၢ်သံဆူၣ်သံကၠီၤသ့ၣ်ကၢ်သံတဲဝဲ လီၤတဲာ်သံ ဖုသံလိာ်သး ကၢသံလိာ်သးမ့ၢ်ဂ့ၤနီၤ လၢတဝီဃၢၤန့ၣ်နီၤ အဝဲသ့ၣ်န့ၣ်တဲဝဲ တပာ်ဝဲလၢတဝီပူၤဘၣ်. ပျံၤတၢ်ဖုးတၢ်ဘၣ်ယိၣ်လၢတၢ်တဂ့ၤတဝီဘၣ်လၢတဝီပူၤဒီးနုာ်လီၤကအါဒ်န့ၣ်တဲဝဲ. ခံဘျီဒီးပှၤတ့ထီၣ်န့ၢ်ဝဲအလီၢ်ဖဲတဝီကတီၢ်ထံးန့ၣ်လီၤ ကၠီပှၢ်သ့ၣ်ကစၢ်တဂၤန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်တဲလၢအဖုၣ်န့ၣ်မ့ၢ်နီၤ. နၢ်ဟူထီၣ်ဝဲလၢကၠီပှၢ်သ့ၣ်ကစၢ် တၢ်ကဲထီၣ်သးလၢခးသံလိာ်သးဒ်န့ၣ်လီၤ ပှၤဒူဖိတဝီဟဲနၤဟဲယၤဟဲကွၢ်လီၤအုးအုးဒီးကၠီပှၢ်တဂၤကၠီလီၤခီလီၤ ညီကါက့ၤဒီးခးသံလိာ်သးဒုးတဆိကမိၣ်နီတဘျီဘၣ်နၤ. ပှၤဒူဖိတဝီသ့ၣ်မၤတဘၣ်ဘၣ်နီၤ တဂၤစဲးပျါငါပျါတသ့တပၢၤနီၤ မၤဘူၣ်လီၤဖဲတဝီသးပှၢ်အိၣ်န့ၣ်နီၤ လၢကမၤဂ့ၤမၤဝါထီၣ်က့ၤဝဲကၠီပှၢ်သ့ၣ်ကစၢ်တဘျီညါန့ၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၤတ့ထီၣ်လီၢ်မူးမူးနီၢ်နီၢ်ဒီး မ့ၢ်ဘၣ်တဲလၢဖုၣ်ဒီး အဝဲသ့ၣ်တဝီန့ၣ်နီၤ မ့ၢ်ဘၣ်တဲနၤသီဘူၣ်သီခါတအိၣ်ဘၣ်နီၤ အိၣ်ဝဲပှၤ မိၢ်လုၢ်ပၢ်လၢ်ယိယိဖိဒ်န့ၣ်လီၤတဲဝဲ. အဝဲသ့ၣ်န့ၣ်နၤ တုၤလၢမုၢ်ဆ့ၣ်ဝီလီၤန့ၣ်နီၤ တ့ထီၣ်န့ၢ်ဝဲကၠီပှၢ်တလါလၢသ့ၣ်တဲဝဲဝါကျုၢ်န့ၣ် စံၣ်န့ၢ်ဝဲဖုဒါဖိမူးမူးနီၢ်နီၢ်နီၤ တ့ထီၣ်ဝဲလီၤန့ၣ် ယီၤထီၣ်ဝဲကၠီပှၢ်လၢပှၢ်ယိၤန့ၣ်လီၤနီၤ. ပှၤခူၣ်လီၤက့ၤဝဲကၠီပှၢ်သ့ၣ်ကစၢ်န့ၣ် ပှၤမၤဂ့ၤမၤဝါမူးမူးနီၢ်နီၢ်လီၤနၤ ဝါ တုၤလၢဟါလီၤခီလီၤန့ၣ် တဝီသးပှၢ်ဖိမုၣ်န့ၣ်ပျံၤတၢ် တဲဝဲ တဝီသးပှၢ်ဖိမုၣ်န့ၣ်ပျံၤတၢ်လီၤန့ၣ် တ့ထီၣ်ဝဲပၢ်နၤဧၢ, ပှၤတမ့ၢ်ဘၣ်ပၢ်ဧၢ တဲဝဲဒၣ် စးထီၣ်ဝဲကၠီပှၢ်သ့ၣ်ကစၢ်သံဒီး ပှၤလၢသးပျံၤတၢ်လဲၣ်တဲဝဲ. နလိၣ်ပျံၤဘၣ် ပၢ်တဲ တၢ်လၢတၢ်သံန့ၣ်သံလံနီၤ တၢ်အလီၢ်အကျဲအိၣ်လၢမုၢ်နံၤမုၢ်သီတုၤအိၣ်ဒီးကဘၣ်က့ၤလီၤ ဘၣ်ကိၢ်ဘၣ်ဂီၤဘၣ်ယိၣ်ဘၣ်ဘှီပျံၤတၢ်ဖုးတၢ်တဂ့ၤပၢ်တဲ. ခဲန့ၣ်အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤဖဲတဝီတဖျၢၣ်န့ၣ်တဲဝဲ ခံလါ ပှၢ်ဝဲလဲၤဖုသံလီၤသးဖဲလ့ဘ့ၣ်ပှၢ်န့ၣ်တဂၤတဲဝဲ. ပှၤတဝီသးပှၢ်တၢ်ကိၢ်တၢ်ဂီၤထီၣ်လီၤလံနီၤ. မၤဝဲဒ်န့ၣ်လီၤတဲဝဲ တလါခံလါ ပှၤလဲၤကၢလီၤကီၢ်ဖဲလ့ဘ့ၣ်ပှၢ်ကတီၢ်ထံးန့ၣ်တဂၤတဲဝဲ မၤဝဲဒ်န့ၣ်လီၤ. ပှၢ်ယံာ်ထီၣ်ယံာ်ထီၣ်လီၤ ပှၤတဝီသးပှၢ်န့ၣ်နၤ ကနၣ်ထံတၢ်တလိၤညါလၢၤဘၣ်နၤ လ့ဘ့ၣ်ပှၢ်တဘ့ၣ်ဒုး တဘၣ်လဲၤနီတဂၤတဂ့ၤနီၤ ဖိသ့ၣ်လံၤသ့ၣ်ဧၢ အဝဲဒုးနီၤ စးထီၣ်ဖဲတဝီသးပှၢ်န့ၣ်ပံးဝဲလီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ တလဲၤထီၣ်ဃုအီၣ်တၢ်ဖဲလ့ဘ့ၣ်ပှၢ်တဘ့ၣ်န့ၣ်လၢၤဘၣ်တဲဝဲ သနာ်က့ဃုအီၣ်က့ၤတၢ်လၢအဂၤန့ၣ်မ့ၢ်နီၤ. က့ၤထီၣ်က့ၤအဝံအနါလီၢ်ကျဲန့ၣ်မ့ၢ်နီၤ မ့ၢ်ဒီးတၢ်တဂ့ၤတဝါအိၣ်အါယၤတၢ် ပှၤလဲၤဖုသံလိာ်သးကၠီပှၢ် စးထီၣ်ဖဲကၠီပှၢ်လဲၤခးသံလိာ်သးလီၤဒီး မ့ၢ်ဘၣ်တဲန့ၣ် တဲဝဲဒၣ်နီၤ ပှၤလဲၤကၢသံလိာ်သးဖုသံလိာ်သးဖဲန့ၣ် အါအါလီၤ တဝီသးပှၢ်ပံးဝဲဆွံလီၤတဲဝဲ ပှၤတဂၤမးတလဲၤလၢၤဘၣ်ဖဲန့ၣ်တဲဝဲ. အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နီၤ ပှၤဒီပုၢ်ဝဲၢ်အိၣ်ဝဲခံဂၤနီၤ ပှၤဒီပုၢ်ဝဲၢ်ခံဂၤန့ၣ်နီၤ ပှၤဟဲထီၣ်ဒီးတၢ်ဘိၣ်တၢ်စၢၤတဂၤတဘိၣ်ယံၤနီၤ ဖးဒိၣ်ဖိညါတဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ အဝဲသ့ၣ်န့ၣ် တဲဝဲဒၣ် ဟဲထီၣ်ဖဲတဝီကတီၢ်ထံးနၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲ ပှၤဒူဖိတဝီဖိသ့ၣ်တဖၣ်နီၤ အိၣ်လၢ အဝဲတဝီကတီၢ်ထံးဟံၣ်ဘူးဒီးတဝီကတီၢ်ထံးသ့ၣ်တဖၣ်န့ၣ် ကွၢ်စူၤလီၤတၢ်န့ၣ်နၤ ထံၣ်ဝဲပှၤခံဂၤ ဆ့ၣ်နီၤအိၣ်ဘှံးအိၣ်သါဖဲတဝီကတီၢ်ထံးန့ၣ် ဝံၣ်ကသူၣ်သးယၢ်ခီ ယၢ်ခီယၢ်ခီနၤ, ပှၢ်တကၠိနၤဧၢ တဲလိာ်သးန့ၣ်တဝဲ, တမ့ၢ်ဘၣ်ဒိၣ်မုၢ်ပှၢ်ဒိၣ်ဖုပှၢ်နီၤ သုကွၢ်ဝဲနီၤ ပှၤခံဂၤန့ၣ် လီၤဂာ်ပှၤတမှံၤတပျီၤလဲၣ်နၤ ဆ့ၣ်နီၤအိၣ်ဘှံးအိၣ်သါတဘူးတယံၤဖဲပတဝီအံၤတဝဲ, လီၤဂာ်ညၣ်ဘီၣ်ဘီၣ်အိၣ်လီၤနီၤ သးကွၢ်လီၤဂာ်န့ၣ်တဝဲ ဒီးပှၤတမှံၤတပျီၤဟဲအိၣ်ဘၣ်ဝဲဘၣ်လဲၣ်နၤ ဒိၣ်မုၢ်ပှၢ်ဒိၣ်ဖုပှၢ်, ပတဝီဒီးပှၤဒူဖိတဝီဒီးတမ့ၢ်လၢအါဒီးက့ၢ်ဘၣ်နီၤ သနာ်က့ဒီးပှၤဒူဖိတဝီမ့ၢ်အါဒီးပတဝီမ့ၢ်ဒိၣ်ဒီး မၤသးအိၣ်မုာ်လီၤက့ၤနီၤ မ့ၢ်ဘၣ်တဲန့ၣ်နၤ အဂၤမ့ၢ်အါဒီးမၤသးလၢထီၣ်စဲးဖိမးတဲဝဲ တဲဝဲဒ်န့ၣ်လီၤနၤ ဖိဒိၣ်ခွါခံဂၤန့ၣ် ဝံထီၣ်ဝဲတၢ်ဘူၣ်တၢ်စၢၤန့ၣ်ဝဲ, ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ, ပှၢ်တဘျီဃီကးန့ၢ်အီၤလၢတဝီသးပှၢ်ဟံၣ်လီၤတဲဝဲ, မုၢ်ဂၤဖါတံၢ်ဒီးတဝီသးပှၢ်ဟံၣ်အိၣ်လိၤဖဲလဲၣ် နသုဒၣ်အံၤ တဝီလၢဒီးတဝီဖိလီၤယ့ၢ်လီၤမုၢ်, တဝီဖိလီၤဖိဒိၣ် တဝီအိၣ်လၢပှၢ်ယိာ်လီၤ တဝီသးပှၢ်ဟံၣ်န့ၣ်ဧါ, အံၤ ကွၢ်ဖဲ မုၢ်ဂၤစုနၢခိၣ်ထီၣ်လိၤလိၤန့ၣ်နီၤန့ၣ် တဝီသးပှၢ်န့ၣ်နထံၣ်လီၤန့ၣ် အိၣ်ဒီးဖိအမါဆ့ၣ်နီၤတဲပီတဲပီမနုၤန့ၣ် တဲတဘၣ်ဘၣ်နၤ, အိ တၢ်တဖျၢၣ်န့ၣ်ဧါ တၢ်တဖျၢၣ်လီၤတဲဝဲ, ခဲန့ၣ်လီၤန့ၣ် တဲဝဲဒီပုၢ်ဝဲၢ်ခံဂၤန့ၣ် စံးဘျုးစံးဖှိၣ်ဝဲမုၢ်ဂၤဒီးဖါတံၢ်သ့ၣ်တဖၣ်လီၤဖျိးလီၤတဲဝဲ, လဲၤတုၤလၢတဝီသးပှၢ်ဟံၣ်လီၤန့ၣ် တဝီသးပှၢ်န့ၣ်ကွၢ်လီၤဝဲဘျး, ပှၤဒီးဖျီၣ်ဖိဒိၣ်, အိ နၤန့ၣ်တဝီသးပှၢ်နၤတံၤဧၢ သးဒုးတဝီသးပှၢ်လီၤမုၢ်ဖိဒိၣ်တဲဝဲ, အိ မ့မ့ၢ်ဒ်န့ၣ်ဒီး အိၣ်ဘှံးအိၣ်သါနီၣ်တဲာ်တီၤဖိနၤဧၢ တၢ်ကိၢ်တၢ်ဝံရးမးနၤတံၤတဲဝဲ ဒီးဟဲထီၣ်အိၣ်ဘှံးအိၣ်သါကွၢ်မး ဟဲထီၣ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနၤ ပှၤဒီပုၢ်ဝဲၢ်ခံဂၤန့ၣ် တဲဝဲဒၣ်နီၤ ပှၤလီၤဂာ်ဒ်သိးတဃ့နီၤ နီၢ်ကီၢ်တမ့ၢ်တဃ့ဘၣ်တဲဝဲ, ကွၢ်လိာ်သးတနံၣ်ခံနံၣ်ဒ်န့ၣ်လီၤနီၤ, မၤသးလၢကၠီတဂၤဒုးမၤသးနီၣ်ထီတဲဝဲ အပုၢ်ဂၤန့ၣ်နီၢ်ဖုနီၤ ခဲန့ၣ်ဘျီန့ၣ် တဲဝဲဒၣ်နီၤ တဝီသးပှၢ်န့ၣ်သံကွၢ်သံဒိးထီၣ်အီၤနီၤ ကဲဖိဒိၣ်သုဒၣ်သုလဲၤဖးယံာ်လီၤနၤ, ပှၢ်တမ့ၢ်ဒံးဒၣ်ဂၤဘၣ်နၤတံၤ သနာ်က့န့ၣ် သးကွၢ်ဖဲန့ၣ် တဝီလၢဒုးဘၣ်ဒီးသးကအိၣ်လူၤအိၣ်ဃီၤညိလီၤညီဖဲအံၤလဲၣ်နီၤ ကွၢ်ဖဲခိၣ်ကတိၤနါကနၢဒုးပှၤလဲၤညီတကဲလၢၤဘၣ် လီၤဘှံးလီၤတီၤလီၤက့ၤ ပဝဲပတဝီဒုးဖးယံာ်ညါတံၤဧၢနီၤ ဘၣ်တၢ်ကိးအီၤမံၤဒ်န့ၣ်ဒ်န့ၣ်နီၤ စးထီၣ်ဖဲအိၣ်မုၣ်ကမဲဒီး အိၣ်ဖိၣ်ဃဲဒီးမိၢ်ဒီးမိၢ်တအိၣ်အလီၢ် တဝီလၢအိၣ်တမုာ်ဒီးယ့ၢ်လၢၤဘၣ်, ဒီပုၢ်ဝဲၢ်ခံဂၤဒီးကွၢ်ဖဲခိၣ်ကတိၤနါကနၢဖျိးလီၤတံၤဧၢတဲဝဲ, နာ်က့ဒီးဟဲထီၣ်ဒီးမ့ၢ်တၢ်ဘၣ်စၢၤဘၣ်တီၤဧါ တဲဘၣ်ဝဲနၤ တိၢ်နီၣ်ဒီးတဝီလၢဒီးအိၣ်ညီခဲအံၤ, ကွၢ်ဒီးသံဒိၣ်ပှၢ်ဒိၣ်နီၤ ဃုအီၣ်ဃုအီတၢ်ဒီးဘၣ်ဒီးဘူးလီၤတံၤဒၣ်အံၤ တဝီလၢပှၢ်လၢ်ကျါပှၢ်ယိာ်ဒုး ဃုအီၣ်ဃုအီဒုးဘၣ်လီၤဘူးလီၤဖိဒိၣ်တဲဝဲ, နာ်က့န့ၣ်နၤ ဘၣ်တၢ်ကိးသုမံၤမတၤလဲၣ် ဒၣ်ဖိဒိၣ်သုဒီပုၢ်ဝဲၢ်ခံဂၤအံၤ, အိ သးန့ၣ် အဘၣ်တၢ်ကိးမံၤလၢဖးထီဖးထီတဲဝဲ, သးပုၢ်တဂၤအံၤန့ၣ် ဘၣ်တၢ်ကိးမံၤလၢဖးဖုၣ်တံၤ အနီၢ်ကီၢ်တကိးလၢဖးထီသးန့ၣ်နီၤ သးပုၢ်န့ၣ်တကိးလၢဖးဖုၣ်န့ၣ်ဝံၤလီၤတဲဝဲ, ပဒီပုၢ်ဝဲၢ်ခံဂၤဒုးလၢပနီၢ်ဆံးဂၤလံၤလံၤလံနီၤ, စးထီၣ်ဖဲပမိၢ်လုၢ်ဒိၣ်ထီၣ်ပှၤဒုး ပပၢ်ဒုးသံသဒၣ်ပှၤလၢနီၢ်ဆံးဂၤလံ သနာ်က့ပမိၢ်လုၢ်ဒိၣ်ပှၤတကိးန့ၣ် ပမံၤဒ်န့ၣ်လီၤတဲဝဲ အိ မ့ၢ်ဧါ ဖိဒိၣ် ပှၤတဝီသးပှၢ်ဖိမုၣ်န့ၣ် မၤသးထံၣ်ထီၣ်ဖိသၣ်ခွါဒိၣ်တၢ်ဂ့ၤညါန့ၣ် ပှၤမၤသးဝဲမဲာ်ဆှးလိၤလိၤဘၣ်လိၤလိၤဒီးယ့ၣ်နၤ, တဝီသးပှၢ်န့ၣ်တပာ်သူၣ်ပာ်သးတဲနီတမံၤယ့ၣ်ဘၣ်နီၤ ကွၢ်လီၤက့ၤဝဲဒၣ်အဖိမုၣ်န့ၣ် ဘျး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 တဲဝဲ, ခဲန့ၣ်ဘျီန့ၣ်နီၤ အဝဲတဝီသးပှၢ်န့ၣ်နီၤ တၢ်အဝဲဟီၣ်ကွၢ်ဝဲပှၤတမှံၤတပျီၤခံဂၤဒီး ကွၢ်ဒီးတလီၤတူၢ်လီၤဆီဃၣ်ဃၢၤဒိၣ်ဒိၣ်မုၢ်မုၢ်တအိၣ်နီတမံၤလီၤက့ၢ်ဘၣ် ခံမံၤတမံၤဒီးကွၢ်ဒီးဖိဒိၣ်ခံဂၤဒီးညၣ်ဘီဒီးယ့ၣ်လီၤနီၤ တၢ်တဖးဃီဒီးဖိမုၣ်ယ့ၣ်လီၤတဲဝဲ သနာ်က့ဒီးတူၢ်လိာ်ခီဆၢဝဲဖဲတဝီဖျၢၣ်န့ၣ်တဲဝဲ, တဝီသးပှၢ်န့ၣ်တဲထီၣ်ကဲဖိဒိၣ် မ့မ့ၢ်ဒ်န့ၣ် နမ့ၢ်ဘူၣ်သးအိၣ်ဘၣ်သးဖဲတဝီဖျၢၣ်အံၤန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ, ပပှၤဒူဖိတဝီဒီးအဲၣ်လိာ်သးပာ်လိာ်သးဒ်သိးဒီပုၢ်ဒီဝဲၢ်လီၤ. အဝဲအံၤန့ၣ်နီၤ ပှၤဟံၣ်အိၣ်တဖျၢၣ်ဖိဒိၣ် သနာ်က့ဒုးလဲၤပူၤကွံာ်သးဒုးဖးလံၤလံနီၤ ဘူးကန့ၢ်ဒီနံၣ်ဃၣ်ဃၣ်လံ နာ်က့သ့ၣ်န့ၣ်နီၤ သုလဲၤမၤပျီက့ၤထဲးပျီက့ၤတဲဝဲဒၣ်ဒီး သုမၤဂ့ၤမၤဝါထီၣ်က့ၤ သုဒီပုၢ်ဝဲၢ်ခံဂၤန့ၣ်သုအိၣ်သ့လီၤတဲဝဲ. ခဲန့ၣ်ဘျီန့ၣ် အဖိမုၣ်န့ၣ်လၢကတဲအီၤတၢ်လီၤန့ၣ်နၤ အပၢ်န့ၣ်တဲထီၣ်ကဲဖိမုၣ် နတဂၤနီၢ်ပိာ်မုၣ်ပိာ်မၢၤ တၢ်လၢပှၤသူၣ်က့သးပှၢ်တဲဒၣ်န့ၣ် ပှၤတဖံးယၤတဲာ်ဝဲတၢ်ကတိၤဘၣ် ဖိမုၣ်, အိၣ်လၢနလီၢ်နကျဲန့ၣ် မၤကစုဒုအီၣ်ကစုဒုဘၣ်တဲ အိၣ်ယိယိမၤဘျၢဘျၢ ခဲန့ၣ်ဘျီန့ၣ်နၤ ပှၤဖးဖုၣ်ဒီးဖးထီ ဖးထီဒီးဖးဖုၣ်န့ၣ် ကနၣ်တၢ်ယၢ်ခီ ယၢ်ခီဒီး ဘၣ်မံၤမံၤဧါနၤ တံၤတဲဝဲ. အိ ဘၣ်ဒုးတဘၣ်နီတမံၤဘၣ် ကဲ စံၣ်လီၤနီၤ လဲၤပိာ်တံၤခံနီၤ ဟံၣ်ဖျၢၣ်န့ၣ်သုအိၣ်သ့လီၤတဲဝဲ. အနီၢ်ကီၢ်န့ၣ် ဟံၣ်ဖျၢၣ်န့ၣ် တမ့ၢ်ပှၤဟံၣ်ဘၣ်နီၤ မ့ၢ်ဝဲဒၣ်ကၠီပှၢ်ဖဲသံးကစၢ်ခးသံလိာ်သးန့ၣ်ဟံၣ်တဲဝဲ. ခဲလီၤဖျိးန့ၣ် ဒီပုၢ်ဝဲၢ်ခံဂၤန့ၣ် ပိာ်တဝီသးပှၢ်ခံတဲဝဲ. လဲၤလဲၤတကုာ်ဖိဒီးတုၤနီၤ ကၠီပှၢ်တဂၤန့ၣ် သံးကစၢ်ဟံၣ်လၢညါန့ၣ်နီၤ အိၣ်ဝဲတၢ်ကတီၢ်ထံးနၤ ပှၤနီၣ်ထီၣ်လၢာ်လံ တဲဝဲဟံၣ်ဖဲလၢ်နၤ. ကွၢ်ဒုး ကျၢၤမုၢ်စုနီၤလီၤနီၤ တလးအီၣ်လၣ်ဒုးနကွၢ်ဒုး ဘၣ်သ့ၣ်သ့ၣ်ဒီးဖဲတၢ်ယီၤထီၣ်သံလၣ်လီၤဆၢကတီၢ်ဒုးဒုးထီၣ်ခိၣ်ဒီးဘၣ်လီၤယ့ၢ်လီၤ. အဝဲကွၢ်ဒီးအိၣ်သ့နါစုနါစိၤနီၤ တၢ်တအိၣ်အလီၢ်ဒုးမၤသးအိၣ်သ့လီၤ. ဒီပုၢ်ဝဲၢ်ခံဂၤန့ၣ် ကွၢ်ဝဲယၢ်ခီ ယၢ်ခီ ယၢ်ခီ လူၤစၢ်ဝဲတၢ်တရံးကဒံကဒါလီၤ ပှၤတၢ်လၢဖးထီန့ၣ်နီၤ ပှၤကညီ တၢ်လၢပှၤဒီပုၢ်ဝဲၢ်ခံဂၤန့ၣ် အနီၢ်ကီၢ်န့ၣ်နီၤ မ့ၢ်ဝဲသၣ်မံညီၤတူတဒံဒီပုၢ်ဝဲၢ်ခံဂၤနီၤ အိၣ်ဒီးကသံၣ်သၣ်မံညီၤတူတဒံကသံၣ်ကျၢၤတဲဝဲ, ကသံၣ်ကျၢၤကပံကကျၢၤထဲလဲၣ်ဒုးကနၣ်ဝဲယါနီၤ. ခဲန့ၣ်ဘျီန့ၣ်နီၤ သ့ၣ်ညါတၢ်ယံၤနၤ ပှၤကွၢ်ဝဲဘျး ဘျးဘျးဘျးနၤ ပှၤလၢအပုၢ်န့ၣ် ကခးထီၣ်ခီၣ်လီၤန့ၣ်နီၤ အကၠီန့ၣ် ဖီဃးခီၣ်ဆီး ကဲ ဝံၤဒီးခးထီၣ်ခီၣ်တဂ့ၤဒီး ပကသံကွၢ်သံဒိးကၠိတဝီသးပှၢ်နၤ ခဲန့ၣ်ဘျီန့ၣ်နၤ ဖါထီန့ၣ် ကိးဃီၤကၠိဝဲတဝီသးပှၢ်န့ၣ် အၢတံၢ်ဧၢ, လ့ၣ်ကၠိဝဲဒ်တဝဲ တဝီသးပှၢ်န့ၣ် ဟဲက့ၤဝဲဘူးထီၣ်ဘူးထီၣ် ဒီးဘၣ်မံၤမံၤဧါဒီးဖိဒိၣ်, တမ့ၢ်ဘၣ်တံၤ သနာ်က့ဒုး ကးကွၢ် သးကးကွၢ်နၤမ့ၢ်နီၤ သနာ်က့ဒီးမ့မ့ၢ်တဲလၢမ့ၢ်နီၤ မ့တမ့ၢ်တဲလၢတမ့ၢ်ဘၣ်, သးကွၢ်ဝဲပှၤဟံၣ်လၢပှၤသံဟံၣ်ဧါဒ် တဲသးလၢယိယိဘျၢဘျၢဒ်တဝဲ, ဝံၤတဝီသးပှၢ်န့ၣ် ဖုးမၤဆၢဖုးနၤ အုးဒီးပှၤခံဂၤသ့ၣ်ညါလီၤကလီၤခီလီၤလၢပှၤသံဟံၣ်နၤ, ပှၤမ့ၢ်ဒီးဖိဒိၣ်ဝဲတဲ ထီထီတမုာ်ဒီးက့ဘၣ်နီၤ သနာ်က့ကၠီပှၢ် ကစၢ်ဒုးသံဖးယံာ်လံတဝဲ, သနာ်က့ဒီးအိၣ်ဝဲဘၣ်နီၤ တဘၣ်နီတမံၤဘၣ် သနာ်က့ဒီး တထံၣ်ဟဲက့ၤမၤတၢတၢ်လီၤတၢ်ဒုးအိၣ်နီတဘျီနီၤ, အီ မ့မ့ၢ်ဒ်န့ၣ်ဒုး ဂ့ၤလီၤတံၢ်တဘၣ်နီတမံၤဘၣ်နီၤ သနာ်က့ဒီးသးအဲၣ်ဒိးသ့ၣ်ညါတၢ်မ့ၢ်တၢ်တီလီၤတဝဲ ဒီပုၢ်ဝဲၢ်ခံဂၤန့ၣ်နီၤ ထီၣ်ဝဲလၢဟံၣ်ပူၤန့ၣ်တဝဲ လူၤမၤပျီဝဲမိၢ်မိၢ်နီၢ်နီၢ်နီၤ မၤပျီဝဲကၠီကၠီလီၤနၤ အိၣ်မၤပျီဒုးတဝဲ, တဝီသးပှၢ်ဒီးလၢဟံၣ်ဖဲလာ်ဒီးလူၤမၤပျီန့ၢ်ဝဲသ့ၣ်ယံၤတဝဲ မၤပျီနၤမၤပျီယၤမၤပျီနၤ ဘူးထီၣ်လၢမုၢ်လီၤယၢၤဘီဘီနၤ အိၣ်မၤပျီဒုးနီၤ ပှၤဒူဖိတဝီသ့ၣ်တဖၣ်န့ၣ် အိၣ်လၢဟံၣ်ပူၤန့ၣ် ကွၢ်စုၣ်လီၤဝဲသ့ၣ်တဂၤ တဂၤတဂၤနီၤ တကၠိဒီးတဝီသးပှၢ်ပျဲၢ်ခီၣ်ထံးစုက့ၣ်စုထူဝဲ ပှၤဒူဖိတဝီသ့ၣ်ဟဲ အိၣ်သကိးဝဲဒီပုၢ်ဝဲၢ်ခံဂၤဒီးယံၤတဝဲ ဖါထီဒီးဖါဖုၣ်တဝဲ အိၣ်သကိးဝဲတဖျဲလီၤနၤ ပှၤဟုဘ့ၣ်ဟုသးဟုတအိၣ်ဘၣ်တဝဲ, ပှၤဒူဖိတဝီဟ့ၣ်လီၤတဂၤတပူၤခံပူၤ တဂၤတပူၤခံပူၤနီၤ, အဂၤအါထီၣ်အါထီၣ်ယံၤတဝဲ ဒီပုၢ်ဝဲၢ်ခဲဒုးအီၣ်ဘၣ်ယံၤန့ၣ် တလါခံလါနီၤ, ခဲန့ၣ်လီၤမ့ၢ်ဘၣ်တဲလၢအဖုၣ်န့ၣ် ဖါဖုၣ်ဒီးဖါထီန့ၣ်နီၤ အိၣ်ဝဲဖဲ တဝီလ့ဘ့ၣ်ပှၢ်တဝီန့ၣ်လီၤနီၤ အိၣ်ဝဲန့ၣ်တနံၤဘၣ်တနံၤ တသီဘၣ်တသီနီၤ ပှၤတၢ်လၢဖါထီတဂၤန့ၣ်နီၤ မ့ၢ်ပှၤကညီတဂၤလၢ အိၣ်ဒီးသၣ်မံညီၤသူတဒံ ကသံၣ်ပံကသံၣ်ကျၢၤပံပံကျၢၤကျၢၤနာ်က့သ့ၣ်န့ၣ်နီၤ တမၤနၢ်စံၣ်နၢ်စိၤကြီသးဒ်သိးအပုၢ်ဘၣ်တဲဝဲ, အပုၢ်န့ၣ် ပှၤကညီမ့ၢ်သးတကစီၤဘၣ်နီၤ မ့ၢ်ထံၣ်မုၣ်ကနီၤဒိၣ်တၢ်မ့ၢ်ဂ့ၤန့ၣ်နီၤ ပှၤမၤသးအိၣ်တစိၤတသ့ဘၣ်ဒ်န့ၣ်တဲဝဲ ခဲဘျီန့ၣ်နၤ တၢ်တဟါန့ၣ်နၤ ဘၣ်လၢလါသံဒံးတဲဝဲ, လါသံဘျီဒုးအိၣ်မးခံးကၠွံဒံးဒံးမ့ၢ်နီၤ, ခဲဘျီနၤ ဟးက့ၤဝဲလၢအကၠီန့ၣ်နၤ ဖုရူဖုရူဖုရူ, ဒီးလီၤကၠီမံလံအီၤ မံတဘၣ်ဖုဒံး, ဒီးနဲနလဲၤန့ၢ်မ့ၢ်ကီးမတၤလဲၣ်ကၠီ သးလဲၤဟံးန့ၢ်မ့ၢ်ကီးဖံတဂၤန့ၣ် အသဲးသၣ်တက့ၢ်ကၠီဟးက့ၤအိၣ်ဂ့ၤဃဲလီၤမ့ၢ်တဲဝဲ, တၢ်သ့ၣ်တဖၣ်န့ၣ်နီၤ ကသံၣ်ဒုးအါမံၤတဲဝဲ သနာ်က့ဘၣ်နီၢ်နီၢ်န့ၣ်ဒီး ဟုၣ်ဝဲဒၣ်ဝဲန့ၣ် အိၣ်တသ့ဘၣ်အိၣ်နီၢ်နီၢ်တဲဝဲ သနာ်က့မ့ၢ်လၢဖါထီန့ၣ် လဲၤဟံးန့ၢ်ဝဲသဲးသၣ်တက့ၢ်လီၤနီၤ ထံးသူၣ်ထံးသးန့ၢ်လီၤယံၤတဲဝဲ, ဟုၣ်ဝဲသဲးသၣ်တက့ၢ်ဒီးသးမုာ်လီၤယံၤလီၤ. သနာ်က့လၢဖါဖုၣ်တဂၤန့ၣ်နီၤ ပှၤတ့ထီၣ်ဝဲကၠီနၤ ပှၤကၠီတမ့ၢ်ဘၣ်. အဝဲဒုး နအၢၣ်လီၤသး သးအၢၣ်လီၤနၤနီၤ ဒီပုၢ်ဒီဝဲၢ်ဒုး လီၤဘၣ်တၢ်ကီတၢ်ခဲတမံၤဂ့ၤတမံၤဂ့ၤနီၤ ဒီပုၢ်ဒီဝဲၢ်ဒုးကဘၣ်တိစၢၤမၤစၢၤနီၢ်သး အဝဲဒုးပုၢ်မ့ၢ်လီၤဃံဝဲၢ်ဘီၣ်ဒီး ဝဲၢ်မ့ၢ်လီၤဃံပုၢ်ဘီၣ်ထီၣ်လီၤ. အဝဲအံၤန့ၣ်နီၤ တဝီသးပှၢ်ဖိမုၣ်န့ၣ် နကိးလၢဒ့မုၣ်တကဲဧါနၤကၠီ ပှၢ်ကၠီန့ၣ် ကနၣ်လၢယၢ်ခီ ယၢ်ခီ ယၢ်ခီ ဒီးတမံၤတမံၤဂ့ၤဒီး နမၤကရီမၤကဒါယါဒုးကသ့ဝဲလဲၣ်နၤပုၢ်ဒ့ တမံၤတမံၤဒီး တၢ်လၢသ့ၣ်န့ၣ်ကထီၣ်ဒီး နကအီၣ်ဘၣ်သၣ်န့ၣ် နကဘၣ်ထီၣ်ဆူလၢခီၣ်ထံးတတီၤတတီၤနီၤ တုၤလၢအဒ့လိၤနၤကဘ့အီၣ်ဝဲသၣ်ဒီးကကိညၣ်ဝဲ တဘျီဃီနကညီအိၣ်ထီၣ်လၢအထူၣ်ခံလီၤဒုး မ့ၢ်ဘၣ်လၢအဒ့ကျါတဒ့ နကလီၤတဲာ် နကလီၤတဲာ်ထံးခံ နကဘျံးသးနၤ အါလါကၠီ ပၢ်ပၢ်ဟ့ၣ်လီၤတၢ်သ့တၢ်ဘၣ်အိၣ်ဒီးပှၤသ့ၣ်တဖၣ်န့ၣ် နတဘူၣ်မ့ၢ်ဝဲလဲၣ်နၤ ပှၤသနာ်က့ဝဲမ့ၢ်အီၣ်ပာ်ပူၤယ့ၤ ကဲပုၢ်မ့ၢ်ဘၣ် နမ့ၢ်ပာ်အသးလၢနီၤ နချ့နဖျဲၣ်တမီၢ်အံၤန့ၣ်နီၤ ကွၢ်လၢနၤလီၤ သနာ်က့ဒီး မ့ၢ်ကဲထီၣ်သးတမံၤမံၤဒီး ကၠီကစ့စၢၤဒၣ်ဝဲနၤ သနာ်က့မၤမ့ၢ်သ့အီၤ တဝီဖျၢၣ်မ့ၢ်ပှၤသ့ပှၤဘၣ်အိၣ်ဒီးက့ၤဧါ တဲတဘၣ်ဘၣ် ပဟဲဒၣ်ပကဲဒၣ်ပှၤအသီလီၤ ပတသ့ၣ်ညါဝဲတဝီဖျၢၣ်အံၤနီၤ ပှၤဒူဖိတဝီကိးနံၤနီၢ်ဂၤဒဲးန့ၣ်ဘၣ်နၤ ခဲလီၤပုၢ်န့ၣ်ကနၣ်လၢယၢ်ခီ ယၢ်ခီလီၤန့ၣ်နၤ အကွၢ်တအိၣ်ဘၣ်ကၠီတဲဝဲ အဝဲဖုလီၤကိးထီၣ်ဝဲမးအီၤ ကသွံဒံလီၤန့ၣ်နၤ ကဲထီၣ်သၣ်မံညီၤသူသူဖးဒိၣ်ဒုတဲဝဲ ကထဲလီၤခီက့ၤဒုယံၤနၤ မဲာ်သၣ်အိၣ်မးဂီၤအူတဲဝဲ ထိးလီၤခိၣ်လၢတဝီသးပှၢ်ဟံၣ်န့ၣ် လဲၤဝဲကိညီ ကိညီ ကိညီနၤ ပှၢ်တကၠိဝဲထံၣ်ဝဲ တဝီသးပှၢ်ဖိလံၤလဲၤအိၣ်တဝီသကိးတဝီသးပှၢ်န့ၣ်နီၤ ပှၢ် ကလံၤဟဲလီၤန့ၣ် ဝဲထိၣ်လီၤမၢ်သးဃဲ တဲဝဲလၢတၢ်ကဆိးန့ၣ်အိၣ်ဃဲနၤ တုၤလၢတဝီသးပှၢ်ပျဲၢ်ခံဂၤသၢဂၤန့ၣ်နီၤ ခဲန့ၣ်ဒီးက့ၤတလၢလီၤန့ၣ် အဝဲပာ်ဖျါထီၣ်သးဃဲ တဲဝဲ အဝဲလဲၤလီၤနၤ အဝဲလဲၤဝဲကိညီ ကိညီ ကိညီနၤ တဘူးတယံၤဒီးတဝီသးပှၢ်ဟံၣ်န့ၣ် အိၣ်ခူသူၣ်ဝဲဃဲတဲဝဲ အဝဲအိၣ်ခူသူၣ်ဝဲလီၤန့ၣ် အိၣ်ခိးဝဲလၢတဝီသးပှၢ်ဒီးအမါန့ၣ်နီၤ ပှၤတမံၤတဘၣ်နၤ တဲတကိးဒၣ်နံၤနူ နံၤနူနီၤ ကိးကနၣ်ဝဲလီၤတဲဝဲ တၢ်လၢဖးဖုၣ်န့ၣ် ကနၣ်ဝဲဃဲ ဃဲဃဲတဲဝဲ ကနၣ်ဝဲတဖျဲလီၤနီၤ တဝီသးပှၢ်န့ၣ် ဘှံးလံအဘှံးလီၤန့ၣ်နၤ အဝဲရိးထီၣ်တၢ်အူတၢ်ပီလံတဲဝဲ အဝဲရိးထီၣ်ဝဲတၢ်အူတၢ်ပီတဖျဲလီၤန့ၣ်နၤ ဝံၤတဝီသးပှၢ်အဖိမုၣ်ဂၤန့ၣ် အိၣ်ဝဲစိာ်ဝဲတသ့လၢၤဘၣ်တဲဝဲ အိၣ်ဝဲစိာ်ဝဲတသ့ဘၣ်န့ၣ်နီၤ တၢ်ထီၣ်ဘၣ်သူၣ်အသးဒ်လဲၣ်န့ၣ် တဲဝဲဒၣ်အိၣ်ဃိဒိနီၤ အိၣ်ဃိဒိလီၤနၤ တကၠိနၤဧၢ အိၣ်လၢအီထီနံၤန့ၣ်တဲဝဲ ပှၤတကၠိဖါဖုၣ်န့ၣ်လဲၤထီၣ်လံ တဲဝဲနီၤ, ပှၤတကဲထီၣ်သၣ်မံညီၤလၢၤဘၣ် တဲဝဲ, သနာ်က့န့ၣ်နီၤ ကဲထီၣ်က့ၤလၢဖါဖုၣ်လီၤ တဲဝဲ, လဲၤထီၣ်န့ၣ်တသီၣ်နီတစဲးဘၣ် တဲဝဲ, ပှၤတဝီသးပှၢ်ဟံၣ်န့ၣ်နီၤ အနီၢ်ကီၢ်ဖုဒါလၢညါဒုးသီၣ်လီၤနီၤ, တၢ်ပှၤကညီဒီတဂၤညါဒုးကဘၣ်သီၣ်ဝဲသုတၢ်တစဲးမးတသီၣ်ဘၣ် တဲဝဲ, တလီၤဆီဒီးပှၤလဲၤယူၤဘၣ် တဲဝဲ လဲၤထီၣ်ဝဲဘူးထီၣ် ဘူးထီၣ် ဘူးထီၣ်န့ၣ်, ပှၤတကၠိတဝီသးပှၢ်ဖိမုၣ်န့ၣ်ထံၣ်အီၤလီၤန့ၣ်နီၤ, ပှၤတဝီသးပှၢ်ဖိမုၣ်န့ၣ် လီၤဂာ်ဒ်သိးတဲဒၣ်တပိၢ်ဒၣ် တဲဝဲ, လီၤဂာ်ဒ်သိးတူၢ်ဝဲဒၣ်န့ၣ် တၢ်မုာ်ဝဲခဲလၢာ်ဒ်န့ၣ်နီၤ, မ့ၢ်ဘၣ်တဲလၢဖုၣ်န့ၣ်နီၤ တမၤတဝီသးပှၢ်ဖိမုၣ်တၢ်နီတမံၤဘၣ်နီၤ, လဲၤတဲသကိးဒၣ်တဝီသးပှၢ်ဖိမုၣ် တဲဝဲ သနာ်က့တဝီသးပှၢ်ဖိမုၣ်န့ၣ်နၤ တဲထီၣ်ဝဲန့ၣ် တမ့ၢ်ဘၣ် ကၠီဧၢ တဲဝဲ, သးပၢ်မ့ၢ်သ့ၣ်ညါဒုးတညီဘၣ်က့ၤ, နၤန့ၣ်နမ့ၢ်ဖါဖုၣ်တမ့ၢ်ယၤ တဲဝဲ, အၢ သးမ့ၢ်ဖါဖုၣ်ဧၢ, ဒ့မုၣ် တဲဝဲ ဟဲအိၣ်တကိးနၤ တဲဝဲ, ဒီးအိၣ်တကိးယၤဒီးအိၣ်တကိးလၢမုၢ်အိၣ်လါအိၣ်ဒုး မုၢ်နၤတၢ်ခံ တဲဝဲ, ခဲဘျီဒီးမၤတဘၣ်ဘၣ်နီၤ အဝဲရိးထီၣ်ဝဲတၢ်အူတၢ်ပီတဖျၢၣ်လီၤနၤ, တၢ်လၢအဝဲဒၣ် တဝီသးပှၢ်ဖိမုၣ်န့ၣ်နီၤ လီၤဂာ်ဒ်သိး တၢ်လၢဖါဖုၣ်မဲဃ့န့ၣ် န့ၢ်ခဲလၢာ်လီၤ ဒ်န့ၣ်ယဲန့ၣ်မ့ၢ်နီၤ, သနာ်က့န့ၣ် ဖါဖုၣ်န့ၣ်နၤ သနာ်က့န့ၣ် အဝဲကွၢ်လၢအကၠီန့ၣ်နီၤ, အကၠီန့ၣ် တဲအီၤယံၤနီၤ, တၢ်လၢတၢ်မၤန့ၣ်နီၤ မၤအီၤမ့ၢ်သ့မ့ၢ်နီၤ, သနာ်က့တလိၣ်မၤဆါဝဲသးဘၣ်ဒ်န့ၣ်တဲဝဲ. ခဲလီၤဒီးအဝဲကနၣ်ဝဲဒီး တၢ်အံၤဒုးသးမဲ မ့ၢ်ဘၣ်တဲလၢဖုၣ် တမ့ၢ်ပတဲတၢ်ဘၣ်ဘၣ်သ့ဘၣ်မ့ၢ်နီၤ, အဝဲမ့မ့ၢ်မံဃုာ်ဝဲဒၣ်တဝီသးပှၢ်ဖိမုၣ်န့ၣ်ကျၢၤလီၤ, အဝဲတမၤဝဲဘၣ် ဖါထီန့ၣ်တဲဝဲ. အဝဲဒီးဖါဖုၣ်န့ၣ် တမၤဝဲဘၣ်လီၤန့ၣ် အဝဲစံၣ်လီၤလီၤဒီး စံၣ်လီၤဝဲလီၤန့ၣ် ကူညီ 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 ကူညီနီၤ, တလၢထီၣ်ဝဲတဝီသးပှၢ်ဟံၣ်လီၤန့ၣ်နၤ, ဝံၣ်တဝီသးပှၢ်ဖိမုၣ်န့ၣ် လီၤဂာ်က့ၤနီၣ်လီၤသးတဲဝဲ. တဝီသးပှၢ်ဖိမုၣ်န့ၣ် လီၤဂာ်က့ၤနီၣ်လီၤသးလီၤန့ၣ် ကိးပသူလံနၤ, ဧၢ ပၢ်ဧၢ, ပှၤဟဲထီၣ်လၢဟံၣ်ပူၤတဂၤတဲဝဲ. ပှၤလၢပှၤဟဲထီၣ်ဟံၣ်ပူၤလီၤ တဝီသးပှၢ်ဒီး တဝီသးပှၢ်ဒီးအမါန့ၣ် ဂဲၤထၢၣ်ဝဲန့ၣ်နၤ, ဖြီ ဒီးဘျီဖိမုၣ်, ဝံၣ်ဒွဲထီၣ်ဝဲအိၣ်ဆီကျီကၠွဲဘိန့ၣ် မ့ၢ်ဟဲလဲၣ်, အ့ ဖဲဃီခီၣ်ထံးန့ၣ်တဲဝဲ. ပှၤဟဲတဂၤဖဲဃီခီၣ်ထံးလီၤန့ၣ်နီၤ တဝီသးပှၢ်န့ၣ် မၤသးဒ်သိးမဲာ်ထံနါထံယ့ၢ်တဲဝဲဒၣ်. ကွၢ်ကၠိဝဲလၢအယံၤန့ၣ် လီၤဂာ်တၢ်ညိတဒုတဲဝဲ, တၢ်ညိတဒုန့ၣ်ဒုး မ့ၢ်သၣ်မံညီၤဧါ မ့ၢ်တၢ်ဖိညီၤဧါ တဲတဘၣ်ဘၣ်တဲဝဲ. ခဲန့ၣ်ဘျီန့ၣ်နၤ ပှ့ၤ အဝဲကွၢ်လီၤဖိမုၣ်န့ၣ် တၢ်ဟဲထီၣ်ဟံၣ်ပူၤဒီး ကဘၣ်မ့ၢ်တၢ်ဖိတၢ်လံၤဧါသု နသးကွၢ်လီၤဂာ်သၣ်မံညီၤမံၤလိၤလိၤဘၣ်လိၤလိၤလၢဖိမုၣ်တၢ်အံၤ. အၢ ဒီးမိၢ်ကီးလီၤဂာ်ဒ်သိးဖါဖုၣ်ဧၢ ဘၣ်တဲဝဲ သးကွၢ်လီၤဂာ်. အိ နမံမီၢ်ဒၣ်သု နဖိမုၣ်နတဂၤအံၤ တဲကြီတၢ်ဒ်န့ၣ်တဂ့ၤ နပှၤကစူးကစၢ်မ့ၢ်သ့ၣ်ညါဒီး ခဲကိးဒီးပှၤကသူၣ်ထီၣ်သးဟ့ဘၣ်ဖုးပှၤနၤဖိမုၣ်. ပှၢ်ဖိမုၣ်န့ၣ်သဲဒီးယ့ၢ်ဘၣ်နၤ အံၤဒီး မ့ၢ်သးတၢ်မံမီၢ်ဧါ မ့ၢ်အနီၢ်ကီၢ်ဧါနီၤ အကစၢ်န့ၣ် ဖီၣ်လီၤသးနၢ်ပှၢ်န့ၣ် တၢ်တဝါလၢ်ညီနီၤ တဝီသးပှၢ်ဖိမုၣ်န့ၣ် မံညီတန့ၢ်လၢၤဘၣ်တဲဝဲ. မၤတဘၣ်ဘၣ်နီၤ တကၠိဖိဒီးတုၤလၢတဝီသးပှၢ်ဖိမုၣ်ကိးပသူထီၣ်ဒ်န့ၣ်လီၤဒီး တဝီပှၤဒူဖိတဝီဖိနီၤ အဟံၣ်ခိၣ်ဟံၣ်ဘူးဒီးတဝီသးပှၢ်သ့ၣ်တဖၣ်လဲၣ် အိၣ်တကိးတဝီသးပှၢ်န့ၣ် ဒီးတမ့ၢ်ဘၣ် တဝီသးပှၢ်ကလီၤကလီၤ သးနၢ်ဟူလၢနဖိမုၣ်တဲဝဲ ပှၤဟဲထီၣ်ဟံၣ်ပူၤတဲဝဲ. အိ တဲတဘၣ်ဘၣ်နၤ သးလံကွၢ်မ့ၢ်ကီး သးထံၣ်မုာ်သၣ်မံညီၤမံၤဧါ မ့ၢ်တၢ်ဖိညီၤဧါတဲဝဲ မ့ၢ်ဟုၣ်အီၣ်ဆီဧါ တဲတဘၣ်ဘၣ်. ကအံၤဖဲတၢ်ကတီၢ်ထံးလီၤမၢ်လံတဲဝဲ. အိ မ့ၢ်ဧါနၤဖိဒိၣ်မုၣ်ဒၣ်အံၤ, ဒီးမ့ၢ်သးမံမီၢ်ဧါ မ့ၢ်နီၢ်ကီၢ်ဧါ ထံၣ်ယၤတဘၣ်လၢမုၢ်ဂၤဖါတံၢ်တဲဝဲ. အကစၢ်န့ၣ်လီၤဂာ်ဒ်သိးပျံၤတၢ်ကယီကယီယ့ၢ်နီၤ. တဝီသးပှၢ်အမါန့ၣ် တဲလီၤက့ၤဖိမုၣ် မ့ၢ်ဒ်န့ၣ် မိၢ်ကမံဂုာ်နၤ နမ့ၢ်ပျံၤတၢ်န့ၣ်. တဝီသးပှၢ်န့ၣ် က့ၤဝဲလၢလီၢ်မံဒီးမံဝဲန့ၣ်လီၤ. ပှၤဒူဖိတဝီတီပြးလီၤတဲဝဲ. တဝီသးပှၢ်အမါန့ၣ် အဝဲမံဂုာ်ဝဲဖိမုၣ်တဲဝဲ. တုၤလၢမုၢ်ဝါလီၤန့ၣ်နီၤ ပှၤဖါဖုၣ်န့ၣ်နၤ တဲထီၣ်ဝဲကၠီပှၤကၠီဧၢ တဲဝဲ မနၤကပှၤ, ဒ်သိးနဝဲနမၢလီၤသးဒုး သးထံသူၣ်ထံသးလီၤတဲဝဲ. သးထံသူၣ်ထံသးမ့ၢ်တန့ၢ်ဘၣ်န့ၣ် ကၠီဧၢ တဲဝဲဒၣ် ပှၤတဝီသးပှၢ်ဖိမုၣ်ဒုးဘျးလံနၤ တဲဝဲ ဘျးလံ. ဘျးဘျး ပှၤတူၢ်လိာ်ဝဲလၢမုာ်နီၤ တဝီဖျၢၣ်အံၤ တဲဝဲဒၣ် သနာ်က့န့ၣ်နၤ မၤကွၢ်မၤကွၢ်က့ၤဘုဒ့တဲဝဲ. အိၣ်ဝဲလီၤ တဲဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်တဲဝဲဒၣ် တၢ်လၢဖါဖုၣ်န့ၣ်နီၤ တကနၣ်လၢကၠီတၢ်ကတိၤလၢၤဘၣ် တဲဝဲ. တကနၣ်လၢကၠီတၢ်ကတိၤလီၤ မ့ၢ်ဘၣ်တဲနီၤ ကိးနၤဒဲး ကိးနၤဒဲး ဝဲလဲၤမၢဝဲတဝီသးပှၢ်ဖိမုၣ်န့ၣ်န့ၣ်တဲဝဲ. တဝီသးပှၢ်အမါတသ့ၣ်ညါ တဝီသးပှၢ် ကစၢ်ဒီးတသ့ၣ်ညါဘၣ်တဲဝဲ. ယံာ်ထီၣ်ယံာ်ထီၣ်လီၤ တဝီသးပှၢ်န့ၣ် တဲဝဲဒၣ်နီၤ အဝဲ တဝီသးပှၢ်ဖိမုၣ်န့ၣ် ဒၢထီၣ်လီၤတဲဝဲ. တဝီသးပှၢ်ဖိမုၣ်ဒၢထီၣ်လီၤန့ၣ်နီၤ တၢ်တနံၤန့ၣ် တဝီသးပှၢ်န့ၣ် တဲဝဲဒၣ် ထံဝဲဃးနီၤ အမါန့ၣ်ဘၣ်ဒီး မၤပျီတၢ်လၢဟံၣ်ဖီလာ်တဲတဘၣ်ဘၣ်. တကၠိဖိမုၣ်န့ၣ်နၤဧၢ ကအံၣ်လီၤဝဲဖဲသးလၢ်ဝဲန့ၣ် ဖြးဖြး လဲၤဝဲလၢတၢ်သ့ဃၢၤလီခီလီၢ်န့ၣ် ဘှီးလံတဲဝဲ. ဘှီးမးအီအီအီနၤဧၢ နီၤ ပှၤမဲာ်ဂီၤနါဂီၤနၤတဲဝဲ မဲာ်ထံပျၢ်မဲာ်နိပျၢ်နၤ ဘှီးလဲၤလိၤတဲဝဲ. ဝံၣ်တဝီသးပှၢ်န့ၣ် ကွၢ်လီၤဝဲ ဒီးဘျီဖိမုၣ် ဒီးတၢ်ဘၣ်နၤတမုာ်ဘၣ်ဒ်လဲၣ် ဘှီးဒီးကၢ်လီၤခီလီၤဒၣ်အံၤ. ပှၢ်တကၠိအမိၢ်န့ၣ် ကွၢ်လီၤကၠိဒၣ်နၤ အ့ဒီးပှၤဖုပှၢ် နဃါနဖိသၣ်လီၤဒ်လဲၣ် လဲၤဒိတကျီၤန့ၢ်အချၢန့ၣ် တၢ်ဘှီးဒီး ပှၢ်တဝီသးပှၢ်န့ၣ် လဲၤဝဲကိညီကိညီဖဲဖိမုၣ်ချၢန့ၣ်ဝဲ သီန့ၢ်ဝဲဖိမုၣ်ချၢန့ၣ် ကယီကယီတူာ်တူာ်တူာ်လီၤနၤ ပှၢ်ဖိမုၣ်န့ၣ်မၤသးကိညါတစဲးဖိနီၤ. ခံလီၤန့ၣ်နၤ ပှၤကဲလံကဲလံပၢ်ဧၢ တၢ်ဘျုးတၢ်ဖှိၣ်လီၤနီၤ သးကိးထံတကွံာ်တဲဝဲ တဝီသးပှၢ်ပိာ်မုၣ်န့ၣ်နီၤ အီဝဲထံန့ၣ်လီၤနီၤ တဝီသးပှၢ်ပိာ်မုၣ်အီဝဲထံလီၤတၢ်ကိးညါကဲးဖိတဲဝဲ ပှၤယံာ်ထီၣ်ယံာ်အီၤလီၤ တဝီသးပှၢ်ဖိမုၣ်တဂၤန့ၣ်နီၤ ဘီးအါထီၣ်တဲဝဲ လီၤသံလီၤဝါနီၤ လီၤဂာ်သီးဝးတၢ်ဒၢထီၣ်သီလံတဲဝဲ ဒၢထီၣ်သီလီၤန့ၣ်နီၤ ပှၤစးထီၣ်မ့ၢ်နီၤ ဖးဖုၣ်န့ၣ်နီၤ တပာ်ဖျါစုမ့ၢ်လၢၤဘၣ်တဲဝဲ သနာ်က့န့ၣ်နီၤ အဝဲတလဲၤအိၣ်တကိးဝဲတဝီသးပှၢ်ဖိမုၣ်လၢၤဘၣ်တဲဝဲ တဝီသးပှၢ်ဖိမုၣ်န့ၣ် ဒၢထီၣ်လီၤမးနီၤ ခဲန့ၣ်ဘျီန့ၣ်နၤ ပှၤတဝီသးပှၢ်ဒီးမၤဒုးခိၣ်သးခံသးလီၤလံနၤ ဖိမုၣ်ဂၤမတၤဒုးတၢ်ဆါအီၣ်လဲၣ် ပှၤဖိမုၣ်ဧၢ နမ့ၢ်တၢ်ဆါအီၣ်နၤ တဲတဘၣ်ဘၣ်နၤ ပှၤမၤတဘၣ်ဘၣ်ဒီး လဲၤကိးန့ၢ်ဝဲဒၣ်ဖံသးပှၢ်ဒီး မုၢ်ဂၤသးပှၢ်တဂၤခံဂၤလီၤက့နီၤ မ့ၢ်ဟဲကွၢ်ကွၢ်သးဖိမုၣ်တဘျီနၤ သးဖိမုၣ်တဂၤတၢ်တနံၣ်ညါယါလီၤဃီလဲၣ်နီၤ တၢ်အိၣ်ဆူၣ်အိၣ်ချ့ညါတပှၢ်လီၤနီၤ လီၤဃိလီၤဃဲလီၤသံလီၤဝါနၤ ခဲန့ၣ်ဘျီန့ၣ်နီၤ ဖံသးပှၢ်ဒီးမုၢ်ဂၤတဂၤခံဂၤဟဲအိၣ်တကိးဝဲတဝီသးပှၢ်န့ၣ်နီၤ အိၣ်တကိးတဝီသးပှၢ်ဒီး ဖီၣ်ကွၢ်ဝဲတဝီသးပှၢ်ဖိမုၣ်တဲဝဲ စံၣ်ကွၢ်ဝဲယၢ်ခီ ယၢ်ခီလီၤန့ၣ် အ့ၣ်အ့ၣ်နၤ ဖံသးပှၢ်မုၢ်ဂၤခံဂၤ မဲာ်သၣ်ချံကျိဒီးမးယ့ၢ်လီၤနီၤ ဝံၣ်တဝီသးပှၢ်န့ၣ်နၤ ကၠီထံမၤသးယ့ၢ်လီၤ ဒီးဘၣ်လီၤ ဒိၣ်မုၢ်ပှၢ်ဖံတဲဝဲ ဘၣ်မံၤမံၤဧါဒီး ပှၢ်တဝီသးပှၢ်ဧၢ နဖိမုၣ်အံၤဒၢထီၣ်မုၢ် အ့ ယဖိမုၣ်ဒၢထီၣ် ဟ့ ဖိမုၣ်နဒၢထီၣ်ဧါ ဟ့ တဲ တဲမ့ၢ်တဲမးလဲၣ်နၤ ပှၢ်ဝဲကၠီဝဲဖိမုၣ်ခိၣ်သၣ်ဃံဝဲဒဲးဝဲဖိမုၣ်မဲာ်န့ၣ် တဝီသးပှၢ်န့ၣ်ဝဲ တၢ်ကဲတဝီသးပှၢ်ဒီး တၢ်ဖိမုၣ်လဲၤဒၢဘၢထီၣ်ယၤဒုး နၤဂ့ၤယၤဂ့ၤနီၤ မ့ၢ်နၤငဲၤမံၤလီၤဝဲသု သူးသ့ၣ်လၤကပီၤဘၣ်ဃးလၢယၤဒူဒုးလီၤဝဲသုနၤ ခဲလီၤန့ၣ်နၤ အဝဲကၠိခိၣ်ဒဲးမဲာ်လဲၤလိၤထီၣ်န့ၣ်နၤ ဝံၣ်မုၢ်ဂၤဒီး ဖံသးပှၢ်ဒီးမိၢ်န့ၣ်ပြဲးလဲၤလိၤနၤ အံၤပှၤဖုပှၢ်မၤယါတဂ့ၤနၤ အံၤဒိၣ်မုၢ်ပှၢ်ဧၢ ကဲဖံလံၤမၤဒ်န့ၣ်တဂ့ၤနၤ ဖိသၣ်ညၣ်ဘီၣ်နၤ ပှၢ်တဝီသးပှၢ်န့ၣ်နၤ တ့ထုးထီၣ်ကျိလၢကၠီပှၢ်ခးသံနီၤသးတခိၣ်န့ၣ်နၤ ဟ့ ဖိမုၣ် ကံၣ်လီၤဟံၣ်ပူၤ ခးသံက့ၤနၤလီၤ နဒၢဘၢထီၣ်နၤဧၢ နဒိၣ်ဒၣ်ဂ့ၤသံဝါသံဖဲတဝီပူၤဒီး ယကဲလၢတဝီသးပှၢ်န့ၣ် တကွၢ်ယမဲာ်ယနါနီတစဲးယါလဲၣ်နၤ ခးသံက့ၤလီၤ ပှၤမုၢ်ပှၢ်နဖိမုၣ်အံၤဒုးစံးတဂ့ၤနီတစဲးဘၣ်နီၤ အံၤဒၢဘၢထီၣ်အိၣ်ဖဲဒူပူၤတဝီပူၤကြၢးလီၤဘၣ်နီတစဲးလီၤနၤ ပှၢ်တဝီသးပှၢ်န့ၣ် ဆဲဒူဆဲဟ့သးနၤဧၢ ပှၢ်လီၤပျံၤလီၤဖုးဒီးဟံၣ်လီၤ ဝံၣ်ပှၤဒူပူၤတဝီနၢ်ဟူဝဲဒီတဝီန့ၣ်နၤ ဟဲယၤဟဲကတ့ၤပာ်န့ၣ်နၤ ဝံၣ် တဝီသးပှၢ်န့ၣ်နၤ ခးပာ်အူယၤတီပျိလီၤန့ၣ်နၤ ဝံၣ်ဘူၣ်ကဘၣ်ဖိမုၣ်အီၤနၤ ဖိမုၣ်န့ၣ်နီၤ ဟီၣ်ကနီၤနီၤကစုစုနီၤ ပှၢ်တကၠိနၤဧၢ တဝီသးပှၢ်န့ၣ်ဝဲဒီး ပှ့ၤနီၤဖးဒိၣ်ညါနၤ ပှ့ၤတကၠိဒီး ပျဲၢ်စုစ့ၣ်စုထိဝဲန့ၣ်နၤ ကဘၣ်သုးတဒၢက့ၤယံၤဒီးဖိမုၣ်တဲဝဲ ဘၣ်ဒီးမ့ၢ်အိၣ်ဘူးဒီးဖိမုၣ်ဒုးဘၣ်သ့ၣ်ဒုး ခးသံရီဖိမုၣ်ဧါတဲတဘၣ်အီၤနၤ ခဲလီၤန့ၣ်နီၤ ပှၢ်မါန့ၣ်တဲထီၣ်က့ၤပှၤဖုပှၢ်ဧၢနီၤ နဖိမုၣ် နဖိမုၣ်ဒၣ်အံၤ သနာ်က့န့ၣ်နၤ စးကွၢ်ဘှၢဘှၢ စးကွၢ်ကယီကယီ နတၢ်အံၤဒီးဟိးထီၣ်ဟိးထီၣ်လၢကျိပိၢ်ဝါပိၢ်ယၤတကြၢးဘၣ်နၤ အ့ ပှၤမုၢ်ပှၢ် နမ့ၢ်အဲၣ်နဖိမုၣ်န့ၣ် ကအံၣ်လီၤက့ၤတဝီအူခါအံၤနၤ ပှၢ်တဝီသးပှၢ်ဒီးပှ့ၤထီၣ်မၤဒိၣ်နၤ တကၠိလီၤန့ၣ်နီၤ တဝီသးပှၢ်မါန့ၣ်နီၤ မၤသးလၢပကတဲမးနီၤ ကွၢ်ဝဲဖိမုၣ်ဒီးမၤတဘၣ်ဘၣ်နီၤ တဲထီၣ်ဝဲက့ၤဖိမုၣ်ဧၢနီၤ ဖိမုၣ်န့ၣ်ဟီၣ်ယါန့ၣ် တဲတၢ်မၤတဘၣ်လီၤဘၣ်တဲဝဲ ကဲဖိမုၣ်တဲကွၢ်မိၢ်တဘျီဖိ သနာ်က့န့ၣ်နီၤ ဖဲတဝီဖျၢၣ်ပူၤအံၤနီၤ နလဲၤဒိထီၣ်ဒီးပိာ်ခွါမုၣ်ဂၤလဲၣ် တဲကွၢ်မိၢ်မိၢ်ဒ်နီၤ မ့ၢ်ဘၣ်ဒုးခါနသုဒီးကဒုးခါက့ၤနီၤ သနာ်က့တထံၣ်ကျီနပာ်တၢ်အဲၣ်တီနီတဘျီ ထံၣ်ကျီနဟးနါစံၣ်နါစိၤနီတဘျီ ဘၣ်မနုၤဃိနဒၢထီၣ်ယါအံၤလဲၣ်နီၤ တဲကွၢ်မိၢ်တဘျီဖိအံၤ မိၢ်တဲ မိၢ်မိၢ်အဲၣ်နၤဒိၣ်ဒိၣ်လီၤ မိၢ်အဲၣ်နၤဒိၣ်ကတၢၢ်လီၤ ဒီပုၢ်ဝဲၢ်ခဲလၢာ်ကျါန့ၣ် ပှၢ်တကၠိလီၤန့ၣ် တဝီသးပှၢ်ဖိမုၣ်န့ၣ် အ့ၣ်လီၤဝဲစုန့ၣ် ဟီၣ်ဟံးသးဝဲလီၤ တဲဒၣ်နဘၣ်လၢၤဘၣ်နီၤ ယံာ်ယံာ်လီၤဒီး ပကတဲမးနီၤ မုၢ်ဂၤဒီးဖံသးပှၢ်ဖဲဟဲမၤကွၢ်ဝဲတဝီသးပှၢ်ဖိမုၣ်ဂၤန့ၣ် တဲထီၣ်ဝဲယံာ် ကဲဖိဒိၣ်မုၣ် ကဲဖံလံၤ တဲပျးကွၢ်ဒီးမိၢ်တဘျီဖိနီၤ သနာ်က့န့ၣ် မၤတဘၣ်ဘၣ်ခဲအံၤ နပၢ်ဒီးသူၣ်ဒိၣ်သးဖျိးယါဒီး ပကလဲၤတဲကယီကယီန့ၣ် တၢ်တၢ်လီၤနီၤ သနာ်က့နပၢ်ဒီးမ့ၢ်သ့ၣ်ညါဝဲတၢ်အခီၣ်ထံးခီၣ်ဘိကဲထီၣ်သးဒီး ကစၢ်သးကမုာ်ထီၣ်ယံလီၤ ခဲလီၤန့ၣ် တဝီသးပှၢ်ဖိမုၣ်န့ၣ်နီၤ လီၤဂာ်ဒ်သိးမံမီၢ်ဝဲ တဲဝဲတၢ်ခါန့ၣ်မ့ၢ်နီၢ်ကီၢ်ဧါနီၤ မ့ၢ်တၢ်မံမီၢ်ဒုးတဲတဘၣ်ဘၣ်မူဒီး သနာ်က့လီၤဂာ်ဒ်သိးဖါဖုၣ်တဂၤန့ၣ်နီၤ ဟဲတဲကိးဒၣ်ဒီးသး ဟဲမံဒီးသးတဲဝဲ စးထီၣ်ဖဲန့ၣ်ဘျီန့ၣ်နီၤ သးဘှီဒီးသးနီၣ်ထီၣ်သးဒ်န့ၣ်လီၤ တဲဝဲ ဟ့ ဖါဖုၣ်အီၤတဲဝဲ ပှၤတကၠိဝဲကနၣ်ထံဒၣ်ယၢ်ခီ ယၢ်ခီ ယၢ်ခီ ယၢ်ခီနၤ ပှၤဝဲတသ့ၣ်ညါနီတဂၤဘၣ်နၤ ပှၤဖါဖုၣ်ဒီးတထံၣ်ကြီနီၤ ဟဲတဝီသးပှၢ်ဟံၣ်နီတဘျီဒီး တဝီသးပှၢ်မုၣ်ဒၢထီၣ်ယါလဲၣ် တဝီသးပှၢ်ဖိမုၣ်ဒၢထီၣ်ယါလဲၣ်နီၤ ပှၤတသ့ၣ်ညါနီတဂၤဘၣ်နၤ ပှၤတကၠိလီၤမ့ၢ်ဘၣ်တဲလၢအဖုၣ်န့ၣ်နီၤ တဝီသးပှၢ်အမါန့ၣ် ကနၣ်တၢ်ယၢ်ခီယၢ်ခီကဲ မ့မ့ၢ်ဒ်န့ၣ် အိၣ်ခိးကွၢ်ကွၢ်တဲာ်တဲာ်တီၤဖိနီၤ ဖိမုၣ်ပာ်သးမ့ၢ်ဆိကမိၣ်တဲမိၢ်မိၢ်ဒီတဂၤညါ ခဲလီၤမ့ၢ်ဘၣ်တဲလၢဖုၣ်န့ၣ်နီၤ တၢ်ဆၢကတီၢ်န့ၣ်ဘူးထီၣ်လၢမုၢ်ဟါလီၤနီၤ တဝီသးပှၢ်န့ၣ်သးခုလီၤက့နီၤ အသးခုလီၤဒ်လဲၣ်န့ၣ် တဲဝဲဒၣ်အပျဲၢ်စုစ့ၣ်စုထွဲန့ၣ် ဘၣ်ဒီးတဲန့ၢ်လီၤယၤ တဲတဘၣ်နီၤ တၢ်သူၣ်အီၤသီအီၤ တၢ်တဲအီၤမူနီၢ်နီၢ်လီၤဒီး ကစၢ်န့ၣ်နၤ ဆိကမိၣ်ထံဆိကမိၣ်ဆးက့ၤတၢ်မူးမူးနီၢ်နီၢ်နီၤ သနာ်က့ဒီးဖိမုၣ်ဒီးတဒါအိၣ်တဂၤဒီးယ့ၢ်လီၤနီၤ မ့ၢ်ခးသံဒီးတၢ်အံၤဒီးတညီလီၤယ့ၢ်ဘၣ် ခဲလီၤကစၢ်က့ၤနီၤ အဝဲက့ၤန့ၣ် တဝီသးပှၢ်န့ၣ်နၤ သူၣ်က့ၤသးဝါမး တဲဝဲဒၣ် ဃ့ကညးဝဲဖိမုၣ်နီၤ ဃ့ပျၢ်ဝဲတၢ်ကမၣ်လၢအဖိမုၣ်အအိၣ်န့ၣ်တဲဝဲ ခံဘျီန့ၣ် အဖိမုၣ်န့ၣ်တဲဘၣ်အုဒီးပၢ်ဧၢ, တၢ်ဂ့ၢ်တၢ်ကျိၤအံၤ ကတဲပျးနၤ မိၢ်ကီၢ် ယတဲပျးမိၢ်ပၢ်ပၢ်ဒီးမုၢ်ဂၤဒီးဖံတဂၤဝံၤလံ. အုဒီးဖိမုၣ်တဲပျးပၢ်နီၤ, မ့ၢ်ဘၣ်ဒုးတ့ဒုးဖျီနၤဒီးပၢ်ကဒုးဖျီက့ၤသုလီၤနီၤ. သနာ်က့ဒီးပၢ်ပၢ်ဒီးအဲၣ်ဒိးထံၣ်လံယဲ ဖိမုၣ်တဲဝဲ. ခံန့ၣ်ဖိမုၣ်န့ၣ် မၤသးသးဆူၣ်ထီၣ်တစဲးဖိမးနီၤ. ခံဘျီတဲထီၣ်ဝဲတမ့ၢ်ဘၣ် ပၢ်ဧၢ, စးထီၣ်လၢတၢ်ကဲထီၣ်သးဒ်သါဘၣ်နီၤ, သးချုးဘိးအီၤဒံးဘၣ်န့ၣ်တဲဝဲ, လီၤဂာ်တၢ်မံမီၢ်ကယီကယီဒ်သိးတၢ်နီၢ်ကီၢ်ကယီကယီတဲဝဲဒၣ်. နာ်က့န့ၣ် တဲဝဲဒၣ် ဖါဖုၣ်တဂၤန့ၣ် လီၤဂာ်ဟဲမံနသါတဲဝဲ, လီၤဂာ်ဟဲဟးအိၣ်ကိးသးကိးနၤဒဲးကိးနၤဒဲးလီၤတဲဝဲ. သနာ်က့စးထီၣ်ဖဲလီၤန့ၣ် သးန့ၣ် သးသ့ၣ်ညါသးလၢသးသူၣ်ကလဲၤသးကလဲၤဘူၣ်သးဘှီး, လီၤဂာ်ခိၣ်မူၤကယီကယီ ပၢ်လီၤဂာ်ဒီးသူၣ်တနီၤသးတနီၤတဲဝဲ. ပှၢ်တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၢ်ဒၣ်အံၤဒီး ဖါဖုၣ်ဒီးတထံၣ်ဟဲအိၣ်တကိးယၤနီတဘျီဟဲ ဖိမုၣ် တၢ်လဲၤဒၢထီၣ်ဒီးလၢနၤဒီးထံၣ်ယၤတဘၣ်လဲၣ်. ပှၢ်မၤတဘၣ်ဝဲနၤ တဝီသးပှၢ်န့ၣ်နၤ, မ့ၢ်ဖါဖုၣ်ဒီးဖါထီခံဂၤအံၤနီၤ မ့ၢ်သ့တၢ်အူတၢ်ပီဧါ တဲတဘၣ်ဝဲနၤ. ပှၢ်တဝီသးပှၢ်န့ၣ် ကနၣ်တၢ်ကွၢ်ခိၣ်ကွၢ်နၢ်မၤတဘၣ်လီၤယိဘၣ်. ကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ ပှၤဒူဖိတဝီသ့ၣ် တဂၤလၢကစၢ်တၢ်ဖံးတၢ်မၤတီၢ်ပြါသးဟီတဲဝဲ. ခဲမဟါကလဲၤအိၣ်တကိးကွၢ်ဖါဖုၣ်ဒီးဖါထီဒံး ခံဘျီဘၣ်တဲလၢဖုၣ်န့ၣ်နီၤ တဝီသးပှၢ်န့ၣ် တုၤလၢပှၤဒူဖိတဝီတီၢ်ပြါသးနီၤ ကဲန့ၣ် မ့ၢ်ဘၣ်တဲလၢဖုၣ်ဒီးအီၣ်မ့ၤအီထံဝံၤဟါလီၤခီ, ပှၤဘၣ်နီၤမံဆိပူၤဒူၣ်ပူၤဒူၣ်လံနီၤ ပှၤဘၣ်နီၤဒီး ဘၣ်ဒီးဒီးတဲဆါတဝီသးပှၢ်ဒီးအိၣ်တနီၤဒီးယ့နီၤ တဲဝဲလၢတဝီသးပှၢ်မဲာ်ညါဒီးတဲဝဲတဘူးဒီးယ့ဘၣ် ဘၣ်မနုၤဃိလဲၣ်နီၤ တဝီသးပှၢ်တဂၤဒီးအိၣ်ဒီး မ့ၢ်တဝီသးပှၢ်တဂၤသူၣ်ဂ့ၤသးဝါယိယိဘျၢဘျၢဒီး ဖိမုၣ်ဂၤလဲၤဒၢထီၣ်ဒီးယၤတဘၣ်လဲၣ်နီၤ တၢ်ကစၢ်ဒီး မဲာ်နါအံၣ်လီၤလီၤယ့ယဲန့ၣ်မ့ၢ်နီၤ ခံဘျီတဝီသးပှၢ်န့ၣ်နၤကနၣ်လၢ ပကတဲမးနီၤ ပှၤမံထီၣ်ပူၤဒူၣ်ပူၤဒူၣ်လီၤန့ၣ်နီၤ တဲထီၣ်ဝဲဖိမုၣ်ဒီးအမါန့ၣ်, ကဲဖိမုၣ်ဧၢ, ဝဲပိာ်မုၣ်ပှၢ်အိၣ်ခိးကွၢ်ဖိမုၣ်မ့ၢ်မူၤနီၢ်နီၤ တနၤညါမံဒီးဖိမုၣ်အီၤတဲဝဲ, သးကလဲၤအိၣ်ကိးကွၢ်ဝဲဖါဖုၣ်ဒီးဖါထီတဘျီနၤ, တဝီသးပှၢ်န့ၣ် လဲၤကိးဝဲဒၣ် အပျဲၢ်စုစ့ၣ်ဒီးစုထွဲန့ၣ်နီၤ လဲၤအိၣ်တကိးဝဲဒၣ်ဖါဖုၣ်ဒီးဖါထီနီၤ, လဲၤထီၣ်ဝဲကိညီ ကိညီ ကိညီနၤ ဝံၤတကၠိကွၢ်ကၠိဝဲလၢအယံၤန့ၣ်နီၤ ထံၣ်ဝဲသၣ်မံညီၤညိလီၤတဒုတဲဝဲ ထံၣ်ဝဲသၣ်မံညီၤညိလီၤဒုန့ၣ် ဖဲဖါဖုၣ်ဒီးဖါထီဟံၣ်ပူၤန့ၣ်နၤ တပြံဒုဘၣ်တဲဝဲ, ညိလီၤလီၤန့ၣ်လၢတၢ်ကတီၢ်ထံးလီၤမၢ်နၤ အံၤဟံးနၤ ပှၤခံဂၤမံဆိလဲၣ် သၣ်မံညီၤဧါ, မ့ၢ်တၢ်ဖိညီၤထီၣ်ဟံၣ်ပူၤမးတနီၣ်သးဘၣ်နၤ ပှၤဒီပုၢ်ဝဲၢ်ခံဂၤအံၤ, မ့ၢ်နၢ်ကုဃၢဂၤလီၤ, လဲၤထီၣ်လီၤကိးဝဲကၠိဝဲန့ၣ်နၤ တဝီသးပှၢ်န့ၣ် ဂုၤဒိ ဂုၤဒိ ပှၤကၠိနၤဧၢ ဖါထီန့ၣ်နီၣ်သးနၤဧၢ, ဖါထီန့ၣ်နီၣ်သးန့ၣ် အီၣ်ပၠးဒီးတဘျုးတမီၤတဲဝဲ, ဖါထီန့ၣ်တမ့ၢ်တၢ်အဂၤဘၣ်တဲဝဲ အိၣ်ဝဲတဝီလၢပူၤန့ၣ်နၤ အဝဲလဲၤဟုၣ်အီၣ်ဝဲဖံသးပှၢ်တဘျုးတနံၤတမီၤ တနံၤတမီၤတဲဝဲ မ့ၢ်ဟုၣ်ဘၣ်တၢ်တနံၤတဘျီန့ၣ်ဘၣ်ဒီးသးမုာ်လီၤယ့ၢ်လီၤနၤ, အဝဲအီၣ်ဝဲတဘျုးတမီၤတဲဝဲ အကိာ်ပူၤန့ၣ်တဘျုးပှဲၤပှဲၤနၤ, ကိးဆၢဝဲတဝီသးပှၢ်န့ၣ်နၤ, အၢ ဘၣ်လီၤတံၢ်တဲဝဲ ဒီးဖျီၣ်ဒၣ်အံၤ တဲတၢ်တသီၣ်လဲၣ်ဖိဒိၣ် အၢ အီၣ်တဘျုးအဒံတဲဝဲ, အီမ့ၢ်ဧါနၤ ဒီးကၠီလီၤခိၣ်လီၤမံလၢအဒံတဲ ကလဲၤအိၣ်တကိးကွၢ်နၤတဘျီနၤ, အီဒီးလဲၤဟဲအိၣ်တကိးကွၢ်မီၤတံၢ်သ့လီၤတဲဝဲ, ခဲန့ၣ်ဒွဲထီၣ်ဝဲမ့ၣ်အူဖးဆါလီၤနၤ, ခဲန့ၣ်တဝီသးပှၢ်န့ၣ်လဲၤထီၣ်ဝဲကိညီ ကိညီ ကိညီနၤ ဆ့ၣ်နီၤဝဲဃဲနီၤ ဆ့ၣ်နီၤဝဲလီၤန့ၣ်နၤ တဝီသးပှၢ်လူၤကွၢ်တၢ်ဖဲဖါဖုၣ်ဖါထီဟံၣ်န့ၣ် ယၢ်ခီယၢ်ခီနၤ သံကွၢ်သံဒီးထီၣ်ဝဲဖါထီန့ၣ်, တမ့ၢ်ဘၣ်နၤဖိဒိၣ် ဒီးနပုၢ်ဖါဖုၣ်မး, အီသးပုၢ်ဖါဖုၣ်ဧါနၤ တံၤ မ်အဝဲမံကမၣ်ဂၤန့ၣ် တဲဝဲတနီၣ်သူၣ်နီၣ်သးလီၤတဂၤ မ့ၢ်မံလီၤမံနၢ်ကူယီၤမး, မ့ၢ်မံလီၤဒ်ပှၤတဂၤန့ၣ် မ့ၢ်ကိးပှၤ သူၣ်တဂ့ၤသးတဝါဘၣ် အ့ကၠိၣ်အ့န့ရၤမးနၤ, တဝီသးပှၢ်မၤသးပျံၤလီၤကယီယီယံၤနီၤ ဒီပုၢ်ဝဲၢ်ခံဂၤနီၢ်ဒိၣ်နီၢ်ထီခံဂၤလၢာ်လီၤတဲဝဲ ခံဘျီဒီးဖါထီန့ၣ်နီၤ သ့ၣ်ညါဝဲလံနီၤ အဝဲတဝီသးပှၢ်ဟဲန့ၣ် တမ့ၢ်တၢ်ဂၤဘၣ်နီၤ ကသ့ၣ်ညါထွဲဘၣ်ဃးလၢသးပုၢ်တၢ်ဂ့ၢ်တၢ်ကျိၤတနီၤတဲဝဲဘၣ်. ခဲန့ၣ်ဘျီဒီး မ့ၢ်ဘၣ်တဲလၢဖုၣ်န့ၣ်နီၤ တဝီသးပှၢ်န့ၣ် သံကွၢ်သံဒိးထီၣ်ဝဲနၤ ပှၤတမ့ၢ်ဘၣ်နၤ ဖိဒိၣ်ဖါထီ, အဝဲဒီးန့ၣ် အိၣ်ဝဲဒူပူၤတဝီပူၤဒုး ယံာ်ဒုးတယံာ်တမးနီၤ ဖါတံၢ်မုၢ်ဂၤသ့ၣ်တဖၣ်ပာ်နၤဒ်သိးကစၢ်ဖိဒိၣ်ကၢ်လံလီၤ. သနာ်က့ဒီး တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ကရိၤကမၣ်ဒီးဝံသးစူၤဧါ ဖိဒိၣ်တဲဝဲ, သနာ်က့ဒီးတံၤကသံကွၢ်သံဒိးကွၢ်နၤတၢ်တမံၤဧါ. အီသ့လီၤတံၤတဲဝဲ ဘၣ်ကိၢ်ဘၣ်ဂီၤနီတမံၤဝဲလဲၣ် နၤတဂၤအံၤ ပာ်နၤဒ်သိးပကစၢ်ဖါတံၢ်နီၤ, ဒ်သိးပကစၢ်ပကတဲမးဖါတံၢ်တံၤတံၤတဂၤလီၤတံၤတဲဝဲ. ကဲ မ့မ့ၢ်ဒ်န့ၣ် တၢ်ဂ့ၢ်တၢ်ကျိၤဒ်အံၤ နဖိဒိၣ်သးဖိမုၣ်တဂၤဒီး ဒၢထီၣ်ဒီးဒ်လဲၣ် တဲတဘၣ်ဘၣ်တဲဝဲ. သနာ်က့န့ၣ် သးစၢ်အီၤဒီးဖဲတဝီဖျၢၣ်ပူၤဒုး တလီၤကမၣ်ဒီးပိာ်ခွါဒုးတအိၣ်နီတဂၤဘၣ်နၤ ဖိဒိၣ်တဲဝဲ. နာ်က့ဒီးသးဖိမုၣ်တဂၤ စးထီၣ်လၢအဝဲတဘီဒံးဘၣ်နီၤ, စးထီၣ်လၢတသ့ၣ်ညါဒၢဒံးဘၣ်, စးထီၣ်လၢပကတဲမးနီၤ တသ့ၣ်ညါလီၤသးဒံးဘၣ်န့ၣ် သနာ်က့န့ၣ် မ့ၢ်အမံမီၢ်လီၤဂာ်ဒီးနီၢ်ကီၢ်တဲဝဲ, သနာ်က့န့ၣ်နၤ တဲဝဲဒၣ်နဒ့ဖိန့ၣ် တဲဝဲဒၣ်လၢတၢ်မံမီၢ်ဝဲတဲတဘၣ်ဘၣ် ဖိဒိၣ်တဲဝဲ. နဒ့ဖိလဲၤမံဒီးကိးနၤဒဲးကိးနၤဒဲးလီၤနၤ ပှၤတယံာ်တမီၢ်လီၤသးဖိမုၣ်န့ၣ် သးဖိမုၣ်န့ၣ်ဒၢထီၣ်လိာ်ညီနၤဖိဒိၣ် ပှၤတကၠိဖိနၤဧၢ, အဝဲဒၣ်ဖါထီန့ၣ်နၤ ယုၢ်လီၤမးတဘျုးထံကြီကျါနၤ, အနီၢ်ကီၢ်ဒုးတဘျုးထံဒုး ပှၤထူၣ်ဖျဲးဝဲအိၣ်တနီၤမးနီၤ, အ အနီၢ်ကီၢ်ဒုး ပကတဲမးပှၤယုၢ်လီၤအိၣ်နီၤယံၤ, ပှၤတၢ်န့ၣ်ယုၢ်လီၤဝဲတဘျုးထံန့ၣ်ဘၣ်နီၤ, ဖးန့ၢ်လီၤယံၤလီၤတဲဝဲ, ပှၤတဝီသးပှၢ်စုက့ၣ်စုထွဲန့ၣ် ကွၢ်တၢ်ယၢ်ခီ, ယၢ်ခီကဲဖိဒိၣ်, နသူခံဂၤအံၤနၤနီၤ, သနာ်က့ဒီးအိၣ်ဖဲတဝီပူၤဒီးနီၤ, မ့မ့ၢ်ဒီးတဲလၢမ့ၢ်, မ့တမ့ၢ်ဘၣ်တဲလၢတမ့ၢ်ဘၣ်နၤ ပှၤတကၠိလီၤနၤဧၢနီၤ, ဖးဖုၣ်န့ၣ် တဲဝဲဒၣ်လၢဟံၣ်လီၢ်ခံန့ၣ်နီၤ, ဟးက့ၤဝဲကယီကယီရိးထီၣ်ဝဲတၢ်အူတၢ်ပီဖျဲးလီၤနၤ, ပှၤက့ၤထီၣ်သးမံညီၤတဒုတဲဝဲ, ညိထီၣ်ဝဲလၢအဒၢးပူၤန့ၣ်နၤ, ပှၤထိၣ်လီၢ်မံသးဃဲတဲဝဲ, အကၠီန့ၣ်သ့ၣ်ညါလီၤနီၤ, ပုၢ်ဟးက့ၤလံ, တဝီသးပှၢ်ဒီး အစုက့ၣ်စုထွဲဒီးတဝီသးပှၢ်ဒီးသ့ၣ်ညါဘၣ်တဲဝဲ ခဲန့ၣ်ဘျီန့ၣ်နၤ ပှၤဖးထီန့ၣ် ကွၢ်ခိၣ်ကွၢ်နၢ်တဲထီၣ်ကဲ မ့မ့ၢ်ဒ်န့ၣ် သးကိးက့ၤဂဲၤထၢၣ်ကွၢ်သးပုၢ်တဘျီဖိနီၤ တံၤတဲဝဲ, ဖိဒိၣ်တဲဝဲ, ခဲန့ၣ်လီၤ ဖးထီန့ၣ်က့ၤဝဲလီၤဖဲဒၢးပူၤန့ၣ် ကဲပုၢ်ဒ့ ဂဲၤထၢၣ်တဘျီဖိအံၤ တဝီသူၣ်က့သးပှၢ်ဒီး အဝဲပှၤသူၣ်က့သးပှၢ်အိၣ်တကိးဝဲတဲဝဲ, ပှၤတယိၣ်စီၤန့ၢ်ယဲ ဖးဖုၣ်န့ၣ်တဲဝဲ ညိၣ်နီၣ်ပၠးကၠူ ညိၣ်နီၣ်ပၠးခီၣ်နၤဧၢ ပှၤမံမုာ်တပှၢ်န့ၣ် ကၠီဘၣ်လၢအစ့ထီၣ်ပူၤနၤ, အစ့ထီၣ်အစ့ထၢၣ်တဂ့ၤ ဂဲၤထၢၣ်ဂဲၤထၢၣ်, ပှၤဖးဖုၣ်န့ၣ်ဂဲၤထၢၣ်ယဲလီၤနၤ, လၢန့ၣ်အီၤဒုးဟးက့ၤတုၤမီၤဒ်လဲၣ်နၤ ဟဲထီၣ်န့ၣ်တဲဝဲ ပှၤမ့ၢ်ဟဲထီၣ်ဒုးမဲာ်သၣ်ဆးလံကံနီၤယဲလီၤ, အ့ဟ့နၤ တဝီသးပှၢ်ကွၢ်ဒီးပှၤတဂၤကၠီလီၤဃီလီၤ, မဲာ်သၣ်မးလံဟဲနၤ, ပှၤဒိၣ်တၢ်ဒိၣ်ပိာ်ခွါဂ့ၤ ဒီပုၢ်ဝဲၢ်ခံဂၤန့ၣ်တဲဝဲ, ဆ့ၣ်နီၤဝဲဃဲနီၤ ပှၤဘၣ်မံမံၤအဒီးတံၤတဲဝဲ တၢ်ဂ့ၢ်တၢ်ကျိၤအံၤမ့ၢ်နကၠီတဲပျးနၤဒီး ခဲကီးဒီးပတဲအါဂီၢ်အါဂီၢ်ဒီး ခဲကီးဒီးနသူၣ်ထီၣ်သးဟ့ပှၤနၤဖိဒိၣ်တဲဝဲ, ခဲလီၤဖးထီန့ၣ် တဲထီၣ်ကဲပုၢ်ဒ့ အဝဲအံၤန့ၣ် တမ့ၢ်တၢ်ဂ့ၢ်နီတမံၤဘၣ်နီၤ, ဒ်သိးတဝီသးပှၢ်တဲပျးဝဲကၠီမီၢ်ကီးန့ၣ် တချုးလၢတဝီသးပှၢ်တဂၤအဖိမုၣ်န့ၣ် ဒၢထီၣ်ဒံးဘၣ်န့ၣ်နီၤ အဝဲန့ၣ် မံမီၢ်ဝဲလိၤလိၤဘၣ်လိၤလိၤဒ်သိးနီၢ်ကီၢ်လိၤလိၤဘၣ်လိၤလိၤတဲဝဲ ဒ်သိးနလဲၤမုၢ်နလဲၤမံဃုာ်ဒီးကိးနၤဒဲးကိးနၤဒဲးလီၤပုၢ်ဒ့ သနာ်က့ကၢ်လီၤခီလဲၣ် တဲတဘၣ်ဘၣ်နီၤ သးတထံၣ်မ့ၢ်နလဲၤအိၣ်တကိးတဝီသးပှၢ်ဖိမုၣ်နီတဘျီဘၣ်နီၤ တဝီသးပှၢ်ဖိမုၣ်ကလဲၤဒၢထီၣ်ဒ်လဲၣ် တဲတဘၣ်ဒီးက့ဘၣ်နၤ ပှၤအဝဲကနၣ်တၢ်ယၢ်ခီ ယၢ်ခီ ယၢ်ခီ ဘၣ်ဒီးဒုးအဝဲကွၢ်ဂ့ၤတဝီသးပှၢ်ဖိမုၣ်က့ၤဒီးတဲဝဲ တၢ်လၢဖးဖုၣ်တဂၤတဲဝဲ ခဲလီၤဒီးအဝဲကဘၣ်တဲဝဲသ့သ့ဘၣ်အံၤလီၤနီၤ တဲထီၣ်က့ၤဝဲတဝီသးပှၢ်န့ၣ်နၤ ပှၤတဝီသးပှၢ်ဧၢ သနာ်က့ နဖိမုၣ်ဂၤဒုးဒိၣ်တၢ်ဒုးဒိၣ်တၢ်ဂ့ၤမး ဒိၣ်တၢ်ဒုးလီၤအဲၣ်ရၤမးနီၤ မ့ၢ်ပာ်ကဲလၢပဖိပမါနာ်က့သ့ၣ်န့ၣ်နီၤ ပာ်ကဲကဲလီၤ သနာ်က့မ့ၢ်အဲၣ်သးကဲဧါတကဲဧါဒုးတဲတဘၣ်ဘၣ်နီၤ မ့ၢ်သးဒုးသးတလဲၤအိၣ်သကိးဘၣ်အီၤဒီးမံဃုာ်ဘၣ်နီတဘျီဘၣ်တဲဝဲ အဝဲလဲၤမံမီၢ်လီၤလၢသးမံဃုာ်အီၤနီၤ မံမီၢ်လီၤလၢသးလဲၤအိၣ်သကိးဒီးထံၣ်ယၤတဘၣ်ဒီးက့ဝဲတဝီသးပှၢ် သနာ်က့ဒီးနထံၣ်ဘျီဘျီဧါနီၤ သးလဲၤအိၣ်သကိးနဖိမုၣ်နီၤ သးလဲၤမံဃုာ်နဖိမုၣ်န့ၣ် တဝီသးပှၢ်န့ၣ် ကွၢ်ခိၣ်ကွၢ်နၢ်ဒီးထံၣ်ယၤတဘၣ်ဒီးက့ဝဲနီၤ ပှၤတၢ်ကလီၤလိၢ်လီၤလးလီၤယံၤ ကဲဖိဒိၣ်ဝဲဒုးမၤတဘၣ်ဘၣ်နီၤ ကဲ တဲအဝဲတၢၣ်ပီၣ်တၢၣ်ပီဝဲဒီးအစုက့ၣ်စုထွဲခံဂၤန့ၣ် တဝီသးပှၢ်န့ၣ်တဲဝဲ ကဲဒိၣ်ဖုမ့မ့ၢ်ဒ်န့ၣ်ဒုးမၤတဘၣ်ဘၣ်နီၤ သးကဲလၢတဝီသးပှၢ်ဒီတဂၤညါ သးဖိမုၣ်ဒီးဒၢဘၢထီၣ်လံမ့ၢ်နီၤ အဝဲတထံၣ်ဖိသၣ်အိၣ်လၢဟုဖၢပူၤလံ တထံၣ်မိၢ်ထံၣ်ပၢ်ဘၣ်နီၤ တထံၣ်ပၢ်ဘၣ်ဒုးတညီဝဲလဲၣ် သးကဲတဝီသးပှၢ်တဂၤဒုး ဖဲတဝီလၢပူၤဒုး မဲာ်သၣ်ဒုး မံၤဖိသၣ်ဖိကဂ့ၤတဝဲလဲၣ် နတူၢ်စၢၤမၤစၢၤကွၢ်တဘျီဖိနၤ ပှၤကဲန့ၣ် တဝီသးပှၢ်စုက့ၣ်စုထွဲန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီလီၤနၤ ပှၤအဝဲဒုးတၢ်ဒီပုၢ်ဝဲၢ်ခံဂၤလၢအပုၢ်တဂၤဒုးလဲၤနတဝီသးပှၢ်တဂီၢ်နီၤ မၤသးညၣ်ဘီၣ်တစဲးဖိနၤ ကဲဖိဒိၣ်ဖးဖုၣ် မ့မ့ၢ်ဒ်န့ၣ်ဒီးမၤကလီၤအံၤ ဒ်သိးတဲပိၢ်န့ၣ်ဒီး အဝဲအံၤမ့ၢ်ဒၣ်ပကၢ်ဒူကစၢ်တဝီသးပှၢ်လီၤနီၤ မ့ၢ်ဘၣ်တဲလၢဖုၣ်ဒီးတၢ်ဂ့ၢ်တၢ်ကျိၤအံၤလဲၤသးဒ် ကဲ မ့ၢ်ယပကပာ်ကဲက့ၤလၢတဝီသးပှၢ်အမၤသ့ၣ်ပူၤလီၤနၤန့ၣ် သနာ်က့ဒီးတဝီသးပှၢ်ဒီး ဒ်သိးအမဲာ်သၣ်ဒီး ပကတဲမး အဝဲတအံၣ်တဂ့ၤ ဒ်သိးအမံၤတဟးဂီၤတဂ့ၤ ဒ်သိးအသူအသ့ၣ်သ့ၣ်ခးတလီၤတဂ့ၤန့ၣ်နီၤ သနာ်က့နမၤပှဲၤက့ၤတၢ်လီၤဟိန့ၣ်ဝံၤလီၤဖိဒိၣ်တဝဲ သနာ်က့ဒီးတဝီသးပှၢ်ဖဲပတဝီယဲၢ်သးဂ့ၤမးအံၤ နမ့ၢ်ကိးလၢမံၤပှၢ်ဒီးတကမၣ်လီၤယံၤဘၣ်တဝဲ ခဲန့ၣ်ဘျီန့ၣ် တၢ်လၢဖးထီတဂၤန့ၣ် ဆိကမိၣ်တၢ်တုၤဒ်သိးပုၢ်ဘၣ်နီၤ အနီၢ်ကီၢ်န့ၣ် ပုၢ်န့ၣ် ကအဲၣ်ဒိးဂ့ၢ်လိာ်ဝဲတဝဲ အပုၢ်န့ၣ်ကအဲၣ်ဒိးဂ့ၢ်လိာ်ဝဲလီၤန့ၣ် အကၠီန့ၣ် တဲထီၣ်ဝဲကဲပုၢ်ဒ့ မ့မ့ၢ်ဒ်န့ၣ် တၢ်ဂ့ၢ်တၢ်ကျိၤဒ်အံၤ သနာ်က့ဒီးတဝီသးပှၢ် အဖိမုၣ်ဒုး တချုးလၢနအဲၣ်ဒိးဘၣ်န့ၣ် ကဲတဝီသးပှၢ်မ့မ့ၢ်ဒ်န့ၣ်ဒ်န့ၣ် နဖိမုၣ်န့ၣ်က့ၤကးကွၢ်မ့ၢ်လီၤတံၢ်လီၤဆဲးနီၤ ဘၣ်ဃးလၢလီၤကမၣ်ဒီးပိာ်ခွါန့ၣ်အိၣ်ဂၤဒီးယၤ က့ၤသံကွၢ်လီၤတံၢ်လီၤဆဲးမူးမူးနီၢ်နီၢ်လီၤန့ၣ်နီၤ သနာ်က့သးပုၢ်န့ၣ်သးတဲအီၤန့ၣ်လီၤ. ဘၣ်ဃးလၢတၢ်လီၤဟိန့ၣ်နီၤ ပဒီပုၢ်ဝဲၢ်ခံဂၤလၢသးပုၢ်တဂၤ ကမၤပှဲၤဒၣ်ဝဲတၢ်လီၤဟိန့ၣ် ဘၣ်ကိၢ်ဘၣ်ဂီၤတဂ့ၤတဝဲ ပှၤတဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီအၢဒီးမ့ၢ်ဒီးတၢ်ဘၣ်ဒီးယံၤနၤဒိၣ်ဖု အဝဲဖးထီတဲတၢ်န့ၣ်တဝဲ စးထီၣ်ဝဲအံၤဒီးသးလူၤသံကွၢ်ဝဲဒူဖိတဝီဝဲတဝီခိၣ်တဝီဃၢၤနီတဂၤဒီးယံၤဘၣ်တဝဲ ဒီးဒိၣ်ဖုမ့မ့ၢ်ဒ်ဒုးကဘၣ်က့ၤဒီးလီၤတဲဝဲ ပကဟဲနီၤနီတဘျီလီၤ ကဲဖိဒိၣ်မ့မ့ၢ်ဒ်ဒီးပက့ၤယိနၤ ပှၤတဝီသးပှၢ်ဒီးပာ်သးတဘၣ်ယံၤဘၣ်တဝဲ စံးဘျုးစံးဖှိၣ်ဝဲဖးဖုၣ်ဒီးဖးထီလီၤန့ၣ် စံၣ်လီၤဝဲလီၤနီၤ စံၣ်လီၤဝဲကိညီ ကိညီ ကိညီနၤ တုၤဝဲကီးလးဒ်လီၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ တၢ်လၢဖး ဖးဝဲလဲၣ်နီၤ တဝီသးပှၢ်န့ၣ်က့ၤတုၤလၢအဟံၣ်လီၤနၤ တုၤလၢမုၢ်ဝါလီၤန့ၣ် တဲဝဲဒၣ် အိၣ်ဖှိၣ်ရိဖှိၣ်လူၤကးဝဲပှၤဒူဖိတဝီဖိနီၤ, ဘၣ်ဃးလၢပှၤပိာ်ခွါတဖးဃီဒီးတဝီသးပှၢ်အဖိမုၣ်န့ၣ် တဲဝဲတမ့ၢ်နီတဂၤဘၣ်နီၤ, တအိၣ်ဃုာ်ဒီးတဝီသးပှၢ်ဒၢဘၢထီၣ်နီတဂၤဘၣ်တဲဝဲ ခံန့ၣ်ဘျီန့ၣ်နၤ ပှၤတဝီသးပှၢ်ဒုး ပှၤဒူဖိတဝီဖိဒီးကွၢ်တလီၤအိၣ်တနီၤ ပာ်ဆံးဒီးအိၣ်တနီၤနီၤ, ယံာ်ဒီးယံာ်လီၤတဝီသးပှၢ်န့ၣ်နၤ ပှၤကနၣ်တလိၤညါလီၤဘၣ်တဲဝဲ, လၢခံလဲၤအိၣ်တကိးက့ၤဝဲဒၣ် ပကတဲမးနီၤ ဖါဖုၣ်ဒီးဖါထီန့ၣ်တဲဝဲ, သနာ်က့န့ၣ် ဖါဖုၣ်န့ၣ်လီၤမၢ်လီၤတဲဝဲ, ပှၤဖါဖုၣ်လီၤမၢ်လီၤနၤ ပှၤဘၣ်တဲနီၤ အိၣ်တ့ၢ်က့ၤဝဲဖါထီန့ၣ်တဲဝဲ, အိၣ်တ့ၢ်က့ၤဝဲဖါထီန့ၣ်နၤ ဖါထီန့ၣ်ပုၢ်န့ၣ်လဲၤလီၤမၢ်ဒ်လဲၣ်နီၤ, သနာ်က့န့ၣ် နသ့ၣ်ညါဝဲမးနၤ တဘျီညါအံၤနီၤ, သနာ်က့ကိးဘျီဒဲးကိးဘျီဒဲး မ့ၢ်လဲၤတၢ်န့ၣ် တဲခူသူၣ်အကၠီမးလီၤ, တဘျီညါဝဲလီၤမၢ်လၢကျဲဒ်လဲၣ်ဒုးတဲတဘၣ်ဘၣ်တဲဝဲ ခံလီၤဖါထီန့ၣ်တဲဝဲပှၤတဝီသးပှၢ်ဧၢ အဝဲဒုးသးပုၢ်တအိၣ်ဘၣ် တဲဝဲ မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဘၣ်နၤ မ့ၢ်ဟဲက့ၤမးသးကတဲကျၢၤဘၣ်တဲဝဲ, အိၣ်အနံၤအသီအလါအါထီၣ်လီၤန့ၣ် တဝီသးပှၢ်ဖိမုၣ်န့ၣ် ဒၢပှၢ်ထီၣ်ဝဲကယီကယီ တဲဝဲ, မ့မ့ၢ်လၢဖါဖုၣ်န့ၣ် တထံၣ်ဟဲက့ၤဖဲတဝီပူၤလၢၤဘၣ်နီၤ, အဝဲဖါထီဒုးသ့ၣ်ညါလံ သးပုၢ်န့ၣ် တကနၣ်သးကလုၢ်ဘၣ်နီၤ, ပပာ်ဟ့ၣ်လီၤဝဲဘၣ်ဃးလၢကသံၣ်သၣ်မံညီၤသူတဒ်န့ၣ်နီၤ, သနာ်က့ဒီးဘၣ်မၤလၢကျဲဂ့ၤကျဲဝါ, ဘၣ်မၤလၢကျဲယိကျဲဘျၢနီၤ, မ့ၢ်ဘူၣ်သးဟုၣ်တၢ်စ့ဒိၣ်ကတၢၢ်န့ၣ်နီၤ, မ့ၢ်သ့မ့ၢ်ဘၣ်လဲၤဟုၣ်ဘၣ်ဝဲသ့မုၢ်ခံတခံ, မ့တမ့ၢ်ဘၣ်လဲၤအီၣ်ဝဲတဘျုးတမီ ဟဲက့ၤကၠီၤဟုၣ်ဘၣ်ဝဲတဘျုးလၢ်တဘ့ၣ်န့ၣ်ဝံၤလီၤနီၤ, တၢ်ကီတၢ်ခဲတအိၣ်နီတမံၤဘၣ်. အဝဲမၤတၢ်ဂၤဒုး တဘၣ်လိာ်သးဒီး တၢ်သိၣ်တၢ်သီလၢၤဘၣ်နီၤ, အဝဲဒုးမ့ၢ်သံဒုးသံဆူၣ်သံကၠီၤလီၤ တၢ်သ့ၣ်တဖၣ်န့ၣ် တဲဝဲသံဆူၣ်မဲာ်ကဲၤမဲာ်လီၤမးနီၤ. ခံလီၤန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ, အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ် တဝီသးပှၢ်ဖိမုၣ်န့ၣ် ဆံၣ်စၢ်ဝဲအဖိန့ၣ်လီၤနီၤ. အိၣ်ဖျဲၣ်ဝဲအဖိလီၤန့ၣ်နၤ ပှၤယံာ်ထီၣ်ယံာ်ထီၣ်ဒီးတဝီသးပှၢ်တဂၤန့ၣ် တဲဝဲနီၤနီၤ အဖိမုၣ်ဒီးဝၤတအိၣ်ဝဲဒီး ပှၤပာ်ဝဲလၢမိၢ်မုၣ်ကမဲန့ၣ်တဲဝဲ, သနာ်က့န့ၣ် အပိာ်ခွါဖိ တဲဝဲဒၣ် ပှၤဒိၣ်တၢ်ညၣ်ဝါမးတဲဝဲ အိၣ်အနံၤအလါအသီအါဘျီန့ၣ်နၤ ပှၤတၢ်လၢဖါထီတဂၤနီၤ လူၤဃုသ့ၣ်ညါဝဲဒၣ်အပုၢ်အဂ့ၢ်အကျိၤလီၤန့ၣ်က့နီၤ တနၢ်ဟူပရၢၢ်စၢၢ်ဝဲလၢၤဘၣ်တဲဝဲ မ့ၢ်လဲၤဖဲလဲၣ်က့ၤဖဲလဲၣ် မ့ၢ်သံအမူအထံးယၤတဘၣ်ဘၣ်တဲဝဲ. ဖါထီန့ၣ်အိၣ်ဝဲတဝီပူၤန့ၣ်နီၤ ယံာ်ထီၣ်ယံာ်လီၤ သူၣ်ဘၣ်ထီၣ်အဟံၣ်အိၣ်ဝဲဒ်နီၤတဲဝဲ. သနာ်က့န့ၣ် တဲဝဲဒၣ်လဲၤရ့ဒီးတဝီသးပှၢ်မုၢ်မးနီၤ ဘၣ်မနုၤအဃိလဲၣ် လဲၤရ့ဝဲတဝီသးပှၢ်မုၢ်န့ၣ် တၢ်လၢတဝီသးပှၢ်အလံၤတဂၤန့ၣ်နီၤ မ့ၢ်ဝဲဒၣ်အကစၢ်ဖိဒိၣ်လီၤနီၤ ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤန့ၣ်သ့ၣ်ညါဝဲ သနာ်က့တတဲဖျါဘၣ်မးနီၤ. သနာ်က့န့ၣ်နၤလဲၤ အဝဲကိးနံၤဒဲးကိးနံၤန့ၣ်နီၤ တဝီသးပှၢ် ပကတဲမးနီၤ အဟံၣ်န့ၣ်နီၤ ဖါထီလဲၤအိၣ်တကိးဆူၣ်မးတဲဝဲ. လဲၤရ့ဒီးယံာ်ထီၣ်ယံာ်အီၤလီၤနၤ ပှၤတဝီသးပှၢ်ဖိမုၣ်န့ၣ် လီၤဂာ်သူၣ်အိၣ်သးအိၣ်ဝဲဖါထီတဲဝဲ. သူၣ်အိၣ်သးအိၣ်ဝဲဖါထီလီၤန့ၣ်နၤ ပှၤဒီးတၢ်န့ၣ်ကတဲဝဲဒီးကီကီလီၤယံၤနီၤ ဘၣ်မနုၤအဃိလဲၣ် တၢ်ပိာ်ခွါဖိတဂၤအံၤဒီး ဖိသၣ်ခွါလီၤနီၤ မ့ၢ်အဲၣ်ဝဲသးဖိတဘၢဘၢအံၤ အနီၢ်ကီၢ်န့ၣ် ဖါထီန့ၣ်နီၤ အဝဲအဲၣ်ဝဲဖိသၣ်တဂၤန့ၣ် မ့ၢ်ဝဲဒၣ်အပုၢ်အဖိလီၤမးနီၤ. တၢ်န့ၣ်နၤ အပုၢ်န့ၣ် လဲၤထီၣ်မံဝဲတဝီသးပှၢ်ဖိမုၣ်န့ၣ်နီၤ ဒၢဘၢထီၣ်ဒ်န့ၣ်တဲဝဲ. ခဲန့ၣ်ဘျီန့ၣ် တဲဝဲဒၣ်ဖါထီန့ၣ်နီၤ ကိးနံၤဒဲးကိးနံၤဘျီ တဝီသးပှၢ်န့ၣ်နၤ သံကွၢ်သံဒိးထီၣ်ဝဲန့ၣ်နီၤ. ပှၤတမ့ၢ်ဘၣ်ဖိဒိၣ်ဧၢ အဝဲဒုး နပုၢ်ဒုးတအိၣ်လၢၤဘၣ်နီၤ လၢနကစၢ်တဂၤနၤ တံၤကသံကွၢ်သံဒိးဒ်နီၤ မ့ၢ်နကမၤပှ့ၤညီတၢ်လီၤဟိဒ်ဧါတံၤဒဲး မ့ၢ်ကမၣ်ဒီးဝံသးစူၤတံၤဒဲး တၢ်ခဲဒုးဘၣ်ခိးကနၣ်ကွၢ်တတဲတီၤဖိဝဲတံၤ သနာ်က့ဒီးအိၣ်ခိးကနၣ်ကွၢ်နီၤ သးကလဲၤဃုကျိၣ်ဖိစ့ဖိနီတဘးခံဘးတဲဝဲ. သးဃုကျိၣ်ဖိစ့ဖိနီၤ မ့ၢ်လၢပှဲၤထီၣ်ဘျီန့ၣ် တဲဝဲနီၤ လၢခံဒီးသးကဟဲက့ၤမၤဂ့ၤမၤဝါသးဒီး နဖိမုၣ်မးနီၤ. ခံန့ၣ်အၢၣ်လီၤအီလီၤဝဲမုၢ်မုၢ်နီၢ်နီၢ်လီၤနီၤ အၢၣ်လီၤအီလီၤဝဲဒ်လဲၣ်န့ၣ် တၢ်လၢဖါထီတဂၤန့ၣ် ကလူၤဃုသ့ၣ်ညါဝဲအပုၢ်နီၤ. မ့ၢ်အပုၢ်တဂၤမ့ၢ်လဲၤဖဲလဲၣ်နီၤ မ့ၢ်က့ၤဖဲလဲၣ် မ့ၢ်သံအမိၢ်ဧါတဲဝဲ. တၢ်န့ၣ်စးထီၣ်ဖဲန့ၣ် ဘိၣ်ထီၣ်ဝဲတၢ်ဘူၣ်တၢ်စၢၤလီၤန့ၣ် ထီၣ်လၢမုၢ်ထီၣ်တခီလီၤ ဖါထီန့ၣ်ဝဲထီၣ်လီၤ. ထီၣ်ထီၣ်ထီၣ်နၤ ပှၤလဲၤမံတ့ၢ်လၢကျဲတနၤ တဲဝဲနီၤ. လဲၤမံတ့ၢ်ဝဲလၢကျဲတနၤန့ၣ်နီၤ တုၤလၢမုၢ်ဝါလီၤဒီး လၢကစၢ်ကျိၤကစၢ်ကျါဒီး လူၤအီၣ်ဝဲမၤဝဲဘၣ်လီၤမးနီၤ. ခဲန့ၣ်နၤ လဲၤထီၣ်ဝဲလၢတၢ်ပျိၢ်ခိၣ်န့ၣ်တဲဝဲ ကွၢ်ကၠိလီၤဝဲန့ၣ်နီၤ ထံလီၤယွၤသီၣ်ဒ်သိးပှၤတ့ထီၣ်ဝဲဒ်သိးသ့ၣ်ပၣ်ဝဲ ဝၣ်က့ခီန့ၣ်မးနီၤ. လီၤယွၤဝဲရဲၣ်ရဲၣ်ရဲၣ် ပှၤကျီတၢ်သီၣ်ဖဲန့ၣ် တုတၢ်တုတၢ်တဲဝဲ ပှၤကျီတၢ်သီၣ်ကဲတုတၢ်တုတၢ်လီၤန့ၣ်နီၤ. ဖါထီလဲၤလီၤဝဲကိညီကိညီကိညီနီၤ. ဖါထီလဲၤဝဲကိညီကိညီလီၤန့ၣ်နၤ ပှၤက့ၤနသံကွၢ်သံဒိးထီၣ်ဝဲဖါတံၢ်န့ၣ်နၤ ဒီးဖျီၣ်ဖါတံၢ် နသုတၢ်န့ၣ်မ့ၢ်တဝီကအိၣ်ဖျၢၣ်ဖျၢၣ်နၤ သးကွၢ်ကၠိမးလၢကစၢၢ်ဒီခိၣ်န့ၣ် တဝီကလီၤဂာ်ကအိၣ်ဖျၢၣ်န့ၣ်တဲဝဲ. အီ နလိၣ်ကးဝဲလၢနၤဖိဒိၣ် တဝီန့ၣ်လီၤတကုာ်တုၤလဲၣ်တဲဝဲ ပတဝီတဝီဖိနီၤ မ့ၢ်ဝဲကစၢၢ်ခိၣ်တဝီလီၤ. ပှၤတကၠိလၢတဝီပူၤန့ၣ်နီၤ လီၤဂာ်ဝဲတီၢ်ဝဲညီတဂၤ တဲဝဲသီၣ်မးပာ်ပာ်နၤတဲဝဲ. ဝံၣ်ဝဲတီၢ်ဝဲညီနၤဒုးဝဲလီၤကပၤလၢနၤ ဝံၣ် ဖါထီန့ၣ်ကနၣ်နၤအံၤဒီး ဘၣ်လီၤသးပုၢ်လီၤ တဲတဘၣ်ဝဲနၤ. ခဲန့ၣ်သံကွၢ်သံဒိးထီၣ်ဝဲ ပကတဲမးနီၤ အဝဲပှၤဒူဖိတဝီပူၤန့ၣ် တမ့ၢ်ဘၣ်တံၤဒီး လၢတဝီပူၤဒီး လီၤဂာ်ဝဲတီၢ်ကျီၢ်တီၢ်ပနၢ်ဂၤသီၣ်ဒိၣ်ဂၤလီၤတဲဝဲ. အီ တဲဝဲဒၣ်ပှၤတၢ်ပိာ်ခွါဖိတဂၤအံၤ နဒိတၢ်ညၣ်ဝါဝါဖိဒိတၢ်ဂ့ၤမးတဲဝဲ. ကိးနၤဒဲး ကိးနၤဒဲးန့ၣ် ပှၤကျိၣ်ဝါစ့လီၤမၢ်, ကိးနၤဒဲး ကိးနၤဒဲးန့ၣ် ပှၤထူဝါစ့လီၤမၢ်နီၤ, ကိးနၤဒဲး ကိးနၤဒဲးန့ၣ်နၤ, မုၣ်ကနီၤဖိဒိၣ်တၢ်ဂ့ၤမး ဖဲတဝီပူၤန့ၣ်နီၤ မံမီၢ်ဝဲပိာ်ခွါတဂၤ တထံၣ်ဘၣ်နီတဘျီဘၣ်တဲဝဲ တၢ်ဟဲထီၣ်မံဝဲသ့တဲဝဲ. ယံာ်ထီၣ်ယံာ်လီၤန့ၣ်နၤ ပှၤတဝီသးပှၢ်န့ၣ်နီၤ ပှၤတဲဝဲဒၣ် သ့ၣ်ညါဝဲနီၤ ပှၤတဂၤန့ၣ် တဲဝဲဒၣ်ဆဲးဝဲသၣ်မံယီၤသူတဒံဧါဒီး တဲတဘၣ်နၤဖိဒိၣ်တဲဝဲ. နာ်က့ဒီးပှၤဖျီၣ်ဒီးပှၤလူၤဟဲနံၣ်န့ၣ်လီၤန့ၣ်နီၤ အကစၢ်န့ၣ် ဘၣ်ဃးလၢကသံၣ်ပံကသံၣ်ကျၢၤ သၣ်မံယီၤတူတဒံန့ၣ် ဟးဂီၤဝဲ ခဲလီၤဒီးပှၤဖီၣ်အချုးန့ၣ်တဲဝဲ မုၢ်နၤဂီၢ်န့ၣ် တုၤလၢမုၢ်ဝါလီၤန့ၣ်နီၤ ပှၤထိပှၤတီၢ်သံလီၤပီယူၤနၤဧၢ မ့ၢ်ပှၤမၤသံလံဧါ တဲတဘၣ်ဝဲနၤဖိဒိၣ်တဲဝဲ. ဝ့ၢ်ဖးထီန့ၣ်ကနၣ်တၢ်နၤဧၢနီၤ တၢ်ခီဖျိလၢအဝဲအၢၣ်လီၤအီလီၤဘၣ်တၢ်ဒီးအပုၢ်နီၤ အပုၢ်န့ၣ်မၤတၢ်အၢတၢ်သီနီၤ သနာ်က့ဒီးဆဲးဘၣ်ကသံၣ်ခိၣ်ဃီညါဒုးကဘၣ်လဲၤမၤစၢၤနီၤ မ့ၢ်သံအမူဧါ တဲတဘၣ်ဝဲနၤ. ဖးထီန့ၣ်ခးချ့ဘၣ်ဘၣ်န့ၣ်ပျီတဲဝဲ လဲၤလီၤဝဲဆီ ဆီ ဆီ ဆီနၤဧၢ တမၤလၢတဝီပူၤလၢၤဘၣ် တဲဝဲ တရံးတၢ်နၤ တဘိဘိတယံၤယံၤနီၤ မၤလၢတၢ်ကဒၢကယီကယီဒီးကွၢ်ကၠိဝဲန့ၣ် အ့ၣ်အ့ၣ်ဖုမၤဆၢဖုတဲဝဲ. အပုၢ်တဂၤန့ၣ် ပှၤစၢစုလၢလီၢ်ခံတဲဝဲ အခီၣ်န့ၣ် ပှၤစၢတဲဝဲ ပှၤတီဝဲဒၣ်ဒီးကျံၣ်ဘိနီၤ ပှၤသိဝဲန့ၣ်နီၣ်က့လၢတယၢၢ်ဂ့ၤဂ့ၤန့ၣ် နၤ အုၣ်လၢအုၣ်လါလီၤကရဲဒီတဂၤလံတသံဒံးဘၣ်တဲဝဲ. ပှၤတသံဘၣ်န့ၣ် လၢမနုၤဃိလဲၣ် ကသံၣ်အစိကမီၤနီၤ အကစၢ်န့ၣ်လီၤကရဲလၢာ်လံတဲဝဲ. ပှၤတီတၢ်မးနၤ ပှၤကွၢ်မးတဘူၣ်လၢၤဘၣ်နီၤ ခဲန့ၣ်ဖးထီန့ၣ်နၤ တၢ်အံၤဒုး ကဘၣ်လဲၤလီၤကွၢ်တဘျီဝဲနီၤ ပှၤမၤတဘၣ်ဘၣ်နၤ ခဲန့ၣ်ကစၢ်န့ၣ်နၤ ပျၢ်မဲာ်ပျၢ်နါအီၣ်ဝဲထံအီၣ်ဝဲနိလီၤနၤ သးဘၣ်ဒိယံၤနၤ လဲၤလီၤဝဲကယီကယီကယီနၤ ဘူးထီၣ်ဘူးထီၣ်ဘူးထီၣ်လီၤန့ၣ်နၤ ပှၤတကၠိဝဲဒူဘိတဝီသ့ၣ်တဖၣ်န့ၣ်နၤဧၢ ဟ့ ပှၤတမှံၤဟဲန့ၣ်ဂၤတဲဝဲ ပှၤတကၠိဝဲဟဲသံကွၢ်သံဒိးန့ၣ် ဒီးဖျီဟဲဂ့ၤဧါဟဲအၢဧါနၤဖိဒိၣ် ပှၤဟဲဒုးဟဲဂ့ၤလဲၣ်ထံကွၢ်ဖဲခိၣ်ကဒိနါကနၢနီၤ ဆိသးကလဲၤထီၣ်လၢထးတဘျီဘိနၤတဲဝဲ သနာ်က့ဒီးဟဲလီၤဘၣ်ဖဲသုတဝီအံၤတဲဝဲ ပှၤတမ့ၢ်ဘၣ်တံၤသုဒၣ်ယလီၤကလီၤ ပှ့ၤဒီးလီၤပျံၤလီၤဖုးရၣ်နၤ သုတီၢ်က့ၤပှၤညီတဂၤတဘၢဘၢအံၤတဲဝဲ. ခဲန့ၣ်ဘျီန့ၣ်နီၤ ပှၤဖးဖုၣ်န့ၣ် တနီၣ်သူၣ်နီၣ်သးလီၤဘၣ်တဲဝဲ အိၣ်တ့ၢ်လၢကသံလီၤမ့ၢ်နီၤ သနာ်က့န့ၣ်နီၤ တသ့ၣ်ညါလီၤကၠီလီၤဘၣ် တဲဝဲဒၣ်အမဲာ်သၣ်န့ၣ်တၢ်တံၤတၢတပှၢ်တၢၢ်န့ၣ် ကၠီဘၣ်တန့ၢ်လၢၤ လီၤကရဲဒီဒုလံဒီး ဖးထီန့ၣ်ကွၢ်လီၤန့ၣ် အပုၢ်န့ၣ်သ့ၣ်ညါဝဲလီၤနီၤ သ့ၣ်ညါဝဲလီၤနီၤ. သနာ်က့တဝီသးပှၢ်တဲပျးအီၤနီၤ ပှၤဝဲအံၤမ့ၢ်ဝဲဆဲးဝဲသၣ်မံယီၤသူတဒံမ့ၢ်နီၤ ကသံၣ်ပံကသံၣ်ကျၢၤ ခီဖျိလၢပချုးန့ၢ်အခံတနၤန့ၣ်နီၤ ပကမၤသံအီၤလီၤအံၤတကၠိဖိ သနာ်က့ဒီး တကၠိဒီးပှၤဒူဖိတဝီန့ၣ် ထီၣ်တွံထီၣ်က့ၤဝဲဒၣ်ဖးဖုၣ်န့ၣ် တဲဝဲဒၣ်လၢတၢ်ကတီၢ်ထံးန့ၣ်နီၤ ပှၤမၤသံအီၤန့ၣ်လီၤနီၤ ပှၤမၤသံလီၤဖးဖုၣ်န့ၣ်ဝဲ. ဖးထီန့ၣ် တူၢ်ဝဲဒၣ်တမုာ်ဘၣ်နီၤ သးပုၢ်တဂၤအံၤခီဖျိလၢမၤတၢ်အၢသီသီအဃိန့ၣ်နီၤ တၢ်ဒဲးဘးအီၣ်ဒီးတဲတဘၣ်ဘၣ်နီၤ အဝဲဒၣ် တၢ်အံၤဖးထီန့ၣ် ဘၣ်ဒီးဒုး အဝဲထံၣ်ဝဲအပုၢ်ပှၤမၤအီၤလၢမဲာ်ချံပူၤညါလီၤ ပှၤအကစၢ်န့ၣ် ဘၣ်ဒီးသးတဂ့ၤလၢၤဘၣ်. အကစၢ်န့ၣ် တဲဝဲဒၣ်နီၤ တဲအါတဲပိၢ်တၢ်ဘၣ် တဲဝဲထီၣ်ဝဲလၢမုၢ်ထီၣ်တခီန့ၣ်နီၤ သနာ်က့န့ၣ် တလဲၤတၢ်နီၢ်ကၠိၣ်လၢၤဘၣ် အိၣ်ခိးဟးဝဲမုၢ်န့ၣ်လီၤနီၤ. အိၣ်ခိးဟးဝဲမုၢ်န့ၣ် တဲဝဲဒၣ်တုၤလၢမုၢ်နၤယီၤလီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် သ့ၣ်ညါဝဲလၢတၢ်အၢတၢ်သီသၣ်မံယီၤသူတဒံသံလံတဲဝဲ. သနာ်က့န့ၣ်နီၤ အိၣ်မုာ်ဆိးပၢၤကမံဘျဲအီၣ်ဘျဲဒ်န့ၣ်အသိးတဲဝဲ. ဖးထီန့ၣ်နီၤ ပှၤတၢ်အၢတၢ်သီနုာ်သးဝံၤလၢတဲဘၣ်အီၤတဲဝဲ လူၤဃုန့ၢ်ဝဲနီၣ်က့တကုာ်နၤ ပှၤမူနီၣ်လီၤယ့ၢ်လီၤ. ပှၤတကၠိနၤ အိၣ်ခိး အိၣ်ခိးနၤ ဘူးထီၣ်လၢဖီဖီမုၢ်တကွၢ်နၤန့ၣ်တဲဝဲ ဝါလီၤလံနၤ ရိးလီၤတၢ်အူတၢ်ပီလီၤနၤ ကဲထီၣ်သၣ်မံယီၤဖးဒိၣ်ဒုတဲဝဲ. မဲာ်သၣ်အိၣ်မးဂီၤအူနၤ လူၤတရံးတၢ်ဖဲတဝီခိၣ်တဝီဃၢၤစးထီၣ်ယံၤ ထံၣ်ဝဲလၢပှၤမၤပုၢ်န့ၢ်ဒ်န့ၣ်နီၤ ပှၤတဝီလၢဒုးတၢ်သ့တၢ်ဘၣ်အိၣ်ယံၤမုၢ်နီၤ. လူၤတရံးတၢ်ယၢ်ခီယၢ်ခီကွၢ်နီၣ်ဝဲတဝီသးပှၢ်ဟံၣ်န့ၣ်ဘၣ်လီၤတဲဝဲ. ကွၢ်နီၣ်ဝဲတဝီသးပှၢ်ဟံၣ်ဘၣ်လီၤန့ၣ်နီၤ ပှၤကစၢ်န့ၣ်ရိးထီၣ်ဝဲတၢ်အူတၢ်ပီလီၤန့ၣ်နီၤ ကဲထီၣ်က့ၤလၢပှၤကညီတဂၤတဲဝဲ. ဟးတသီၣ်နီတစဲးဘၣ်တဲဝဲ. တဝီသးပှၢ်ဒီးမံမုာ်အီၣ်ဝံၣ်ဒီးတဲဝဲ. ခဲန့ၣ်လဲၤထီၣ်ဝဲကိညီ ကိညီ ကိညီနီၤ လဲၤဝဲလၢတဝီသးပှၢ်ချၢဃံန့ၣ်တဲဝဲ. တဝီသးပှၢ်တနီၣ်သူၣ်နီၣ်သးဘၣ် တဝီသးပှၢ်မၤဒံၣ်ဖိသ့ၣ်နီၣ်သးဘၣ်တဲဝဲ. ခဲန့ၣ်လီၤန့ၣ် တဲဝဲဒၣ်နီၤ အဝဲမၤဝဲဒၣ်စုခံပၤန့ၣ် ကဲသံဝဲတဝီသးပှၢ်ကိးတဲဝဲ. ကဲ ကဲ ကဲနီၤ တဝီသးပှၢ်တဂၤဒ် ပလံၤလံၣ်မဲာ်ဘှဲၣ်သံဖဲဟံၣ်ပူၤန့ၣ်ဝဲ. ခဲန့ၣ်လီၤန့ၣ် ဖးထီန့ၣ်သးမုာ်ဝဲန့ၣ်လီၤနီၤ. ဖးထီန့ၣ်သးမုာ်လီၤန့ၣ် ဖးထီန့ၣ်စံၣ်လီၤတဲဝဲ. ဖးထီန့ၣ်စံၣ်လီၤလီၤန့ၣ် လူၤဃုဝဲဖါတံၢ်လၢမဆါကၢၤနီၤ တီဝဲဒၣ်ပုၢ်တဘှံးလၢာ်လံတီဒံး သံလံတီဒံးဂၤန့ၣ်မ့ၢ်နီၤ. လူၤဃုကွၢ်ဝဲကွၢ်နီၣ်ဝဲဘၣ်လီၤနီၤ မ့ၢ်အိၣ်ဟံၣ်ဖဲလဲၣ်ဖျၢၣ်လဲၣ်နီၤ လူၤစၢ်ကွၢ်ဝဲယၢ်ခီ ယၢ်ခီ ယၢ်ခီ ယၢ်ခီနီၤ. ပှၤတၢ်သံတၢ်ဘၣ်အိၣ်ဒီးယံၤ တၢ်လၢဖးထီန့ၣ်ဝဲ ရိးလီၤဝဲတၢ်အူတၢ်ပီတၢ်သံတၢ်ဘၣ်လီၤန့ၣ်နီၤ ဟံၣ်ခဲန့ၣ်ခံဖျၢၣ်န့ၣ်ဘူးလိာ်သးလီၤနီၤ ပှၤခံဂၤလီၤ. ဖးထီန့ၣ် လဲၤထီၣ်မၤသံက့ၤဝဲဒၣ်နီၤ ပှၤတီၢ်တဘှံးဝဲပုၢ်ခံဂၤန့ၣ် ခံဂၤလၢာ်န့ၣ်လီၤ. တဝီသးပှၢ်ဒီးသံတဲဝဲ သဝီသးပှၢ်စုစ့ၣ်စုထွဲခီၣ်ထံးယၤသု ဘၣ်တဲနီၤ ပှၤကညီလၢပကတဲမးနီၤ မၤသံဒၣ်ဘူၣ်နီၤ တုၤနီၤတီၤလီၤဒ်န့ၣ်တဲဝဲ, တအိၣ်ဒီးဖါထီန့ၣ် ဖါထီစံးပျၢ်နၤတဲဝဲ, ခဲန့ၣ်သဝီသးပှၢ်ဒီး ဖါတံၢ်ဂၤသံလီၤ. ခဲန့ၣ်ဖါထီန့ၣ် တဲဝဲဒၣ်ဒီး အိၣ်ဝါက့ၤမုၢ်ဖဲသဝီကတီၢ်ထံးန့ၣ် ထိၣ်လီၤခိၣ်လၢကစၢ်သဝီနီၤ န့ၣ်ဟးက့ၤဝဲလီၤတဲဝဲ. ဟးက့ၤ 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 ဟးက့ၤလီၤန့ၣ်နီၤ ပှၤတဲဝဲတဘူးတယံၤန့ၣ် ပှၤနၢ်ဟူတၢ်ဟီၣ်တၢ်ယၢၤတၢ်ကိးပသူပတီၤနီၤ ပှၤနၢ်ဟူလၢတၢ်သီၣ် တၢ်ဟီၣ်တၢ်ယၢၤလီၤန့ၣ်နၤ ဖါထီန့ၣ်နၢ်ဟူဝဲကဒၢကဒၢကဒၢနီၤ အဝဲတမ့ၢ်တၢ်ဂၤဘၣ်. မ့ၢ်ဝဲဒၣ်မတၤလဲၣ်န့ၣ် မ့ၢ်ဝဲဒၣ် ပကတဲမးနီၤ သဝီသးပှၢ်ဒီး ပှၤမၤသံဝဲပုၢ်ခံဂၤန့ၣ်လီၤ တဲဝဲ. သနာ်က့ဟးက့ၤလီၤတုၤလၢသဝီလီၤနီၤ ခီဖျိလၢအဝဲအၢၣ်လီၤပာ်ဝဲဒၣ်တၢ်ဒီးသဝီသးပှၢ်လီၤန့ၣ်နီၤ အဝဲန့ၣ် အပုၢ်တအိၣ်လီၤလီၤဒီး အဝဲတအဲၣ်ဒိးမၤဟးဂီၤဝဲသဝီသးပှၢ်အဖိမုၣ်ဒ်န့ၣ်ဘၣ်နီၤ. ကက့ၤပိာ်က့ၤဝဲသဝီသးပှၢ်ဖိမုၣ်လီၤန့ၣ်နီၤ အဝဲန့ၣ် ကလုၢ်ဒိၣ်ထီၣ်က့ၤဝဲအဖိဒိၣ်ခွါတဂၤနီၤတဲဝဲ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ဖါထီန့ၣ်တဲဝဲ က့ၤလီၤတုၤဘျီနၤ ဝံၤသဝီသးပှၢ်လီၤ ကမၢကမၣ်ညီယံၤနၤ ပှၢ်ဖျိဖိဒိၣ် ဟးက့ၤဒၣ်လီၤဂာ်ဒ်သိးနီၤ တၢ်ဘှံးတၢ်တီၤနသးလဲၣ်တဲဝဲ. ဆိသးလဲၤဃုဖံးဃုမၤဒုး မၤသးတၢ်ကစီၣ်တဂ့ၤဘၣ်အံၤနၤ အဝဲဒၣ်ဖါတံၢ်တဲဝဲ. သနာ်က့ဒီး သးမ့ၢ်တဲနၤလိာ်တၢ်တဲဒ်သိးသးအၢၣ်လီၤအီလီၤတၢ်ဒီးနၤဒုးကကဲထီၣ်နၤ. ပှၢ်ခဲန့ၣ်သဝီသးပှၢ်ဒုးဒၣ် အဖိမုၣ်အိၣ်ဒီးအဝၤတအိၣ် အအိၣ်ဒီးအဖိ အဝၤတအိၣ်ဒ်န့ၣ်လီၤဒုးဒီး ပှၢ်သဝီသးပှၢ်ဒုးတၢ်ဘၣ်န့ၣ်တီၤလီၤနၤ. အါ ကဲထီၣ်ဝဲသုဖိဒိၣ်တဲဝဲ. ကဲမ့မ့ၢ်ဒ်ဒုးကဘၣ်တဲကျၢၤဘၣ်ပှၤဒူဖိသဝီပှၢ်ဒုး ဒီးကွၢ်လီၤနၤလီၤ. သဝီသးပှၢ်ဖိမုၣ်န့ၣ်နီၤ ခဲန့ၣ်ဒၣ်ကွၢ်ဂ့ၤဝဲဖါထီလီၤက့ၤ တဲဝဲနီၤ ခံခီယၢ်ပၤန့ၣ် အဲၣ်လိာ်ကွံလိာ်သးန့ၣ်လီၤနီၤ. ခံဂၤန့ၣ် အဲၣ်လိာ်ကွံလိာ်သးလီၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ. ခဲန့ၣ်ဖါထီန့ၣ်နၤ နံၣ်ထီၣ်က့ၤဝဲဒီး သဝီသးပှၢ်ဖိမုၣ်လီၤန့ၣ်နီၤ အကသံၣ်န့ၣ်တဟးဂီၤဘၣ်နၤ. စ့မးပှၤတဂၤန့ၣ်တဲဝဲ. ခဲန့ၣ်အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤဖဲသဝီဖိဖျၢၣ်န့ၣ်နီၤ လၢထးခီဖဲ ဖါထီ မၤသံဝဲသဝီသးပှၢ်ဒီးပှၤဒူဖိသဝီဖိန့ၣ်နီၤ ပှၤတၢ်န့ၣ်ဘၣ်ဒီးဒွးတၢ်ကၢ်တၢ်အိၣ်ဒီးယံၤ သရၣ်သမါအိၣ်ဖဲန့ၣ်နီၤ. တဲထီၣ်ဝဲဒ်လဲၣ်န့ၣ် တၢ်လၢပှၤမၤသံဝဲသဝီသးပှၢ်ဒီးသဝီသးပှၢ်အပျဲၢ်ခံဂၤအံၤန့ၣ်နီၤ မ့ၢ်ဝဲပကတဲမးနီၤ ပှၤဆဲးသၣ်မံညီၤသူတဒ်ဒီးယ့ၢ်လီၤတဲဝဲ. နလဲၤလၢတၢ်ဆၢလာ်န့ၣ်နီၤ ပှၤအိၣ်တဂၤတဲဝဲ ဒိၣ်တၢ်ပိာ်ပၢ်န့ၣ် နီၢ်ဖးဒိၣ်ဖးထီတဲဝဲ. သနာ်က့န့ၣ် ပှၤန့ၣ်ညၣ်ဝါဝါဖိလီၤ ဒိၣ်တၢ်ဂ့ၤမးတဲဝဲ. သနာ်က့န့ၣ် ပှၤတဂၤန့ၣ် အိၣ်ဒီးသၣ်မံညီၤသူတဒ်ဒီးယ့ၢ်လီၤတဲဝဲ. နသုလဲၤလီၤဃုခဲန့ၣ် နသုကထံၣ်လီၤနီၤ. ခဲန့ၣ်ဘျီလံမ့ၢ်ဘၣ်တဲလၢဖုၣ်န့ၣ်နီၤ သဝီလၢ အဝဲဖးထီန့ၣ်မ့ၢ်နီၤ အဝဲဒၣ်ဖးထီလဲၤမၤသံဝဲသဝီသးပှၢ်ဒီး အပျဲၢ်န့ၣ်ဝဲဒၣ် ကရၢကရိသးန့ၣ်နၤ နီၢ်ဖးဒိၣ်ဖးထီ ပှၤကညီလၢပံပံကျၢၤကျၢၤနီၤ ယ့ၢ်လၢတဲတဘၣ်ဘၣ်တဲဝဲ. ဟဲလီၤန့ၣ်အိၣ်မးလွံၢ်ဂၤယဲၢ်ဂၤယံၤနီၤ တီၢ်ပျိတအိၣ်ဘၣ်တဲဝဲ. ဟဲလီၤကၠီၤဒီးဃဲၤဖးဒိၣ်တဂၤတဘ့ၣ်တဲဝဲဒၣ်. ဟဲလီၤလီၤန့ၣ်နၤ ပှၤတၢ်န့ၣ် မ့ၢ်ဘၣ်တဲန့ၣ်နီၤ ဟဲကရီဒီးယ့ၢ်လၢတဲတဘၣ်ဘၣ်တဲဝဲ. ဘူးထီၣ်လၢမုၢ်လီၤယၢၤဘီဘီဘီလီၤန့ၣ်နၤ ပှၤဟဲလီၤလၢသဝီကတီၢ်ထံးန့ၣ်ဝဲ. ဟဲလီၤတုၤဝဲသဝီကတီၢ်ထံးလီၤန့ၣ်နီၤ သံကွၢ်သံဒိးထီၣ်ဝဲသဝီသးပှၢ်ဟံၣ်လီၤဒီး ပှၤနဲၣ်ပျးဝဲသဝီသးပှၢ်ဟံၣ်နီၤ ပှၤနဲၣ်ပျးဝဲသဝီသးပှၢ်ဟံၣ်ဘျီဃီလီၤန့ၣ်နၤ ထံၣ်ဝဲဖါထီန့ၣ်ဝဲ. ထံၣ်ဝဲဖါထီန့ၣ်နီၤ ပှၤဒိၣ်ဖုသၢဂၤလွံၢ်ဂၤယဲၢ်ဂၤန့ၣ် ကွၢ်သးယၢ်ကီ ယၢ်ကီ ယၢ်ကီနီၤ. အါ ပှၤတဂၤအံၤဒုး ကဘၣ်မ့ၢ်ဖဲတၢ်အူတၢ်ပီသရၣ်တဲဝဲတဂၤန့ၣ်လီၤနီၤ. ပှၤဝဲသံကွၢ်သံဒိးထီၣ်ဝဲသဝီသးပှၢ်န့ၣ်နၤ ကဲဒိၣ်ဖု တၢ်လၢအဝဲတၢ်ပိာ်ခွါဖိတဂၤအံၤန့ၣ်နီၤ အဝဲအိၣ်ဖဲနသဝီအံၤလၢ အိ တၢ်ပိာ်ခွါဖိတဂၤအံၤ မ့ၢ်ဒၣ်သးမၤနၤ ဖးထီန့ၣ် လူၤကွဲဂုာ်ဝဲဒၣ်အဖိနီၤ ဒီးအမါန့ၣ်ဝဲ အမါန့ၣ်မ့ၢ်မၤမတၤလဲၣ်တဲတဘၣ်ဘၣ်နီၤ ဒီၣ်လီၤတၢ်မ့ၢ်မတၤလဲၣ်တဲတဘၣ်ဘၣ်. သနာ်က့ဖးထီန့ၣ် လူၤကွဲဂုာ်ဝဲအဖိဒိၣ်န့ၣ်နီၤ တၢ်ပကတဲလၢအဖိလီၤမ့ၢ်နီၤ တၢ်ပုၢ်သံလံလီၤ ကဲထီၣ်က့ၤလၢအဖိလီၤညါန့ၣ်မ့ၢ်နီၤ. ခဲလီၤန့ၣ်နီၤ ပှၤ အဝဲသဝီသးပှၢ်တဲဝဲသးမၤဖိဒိၣ်တဲဝဲ အိ သးမၤဒိၣ်ဖုတဲဝဲ အိ နမၤ မ့မ့ၢ်နမၤဒုး မ့ၢ်လၢနမၤန့ၣ်တဲဝဲ အဝဲသ့ၣ်န့ၣ်တဲဝဲလၢကလဲၤလၢသဝီလၢလာ်ခီနီၤ ကလဲၤအိၣ်သကိးဝဲဆွေမျိုးဒ်န့ၣ်အသိးတဲဝဲ အဝဲသ့ၣ်န့ၣ်နၤ တတဲတၢ်ဒီးသဝီသးပှၢ်နီတမံၤဘၣ်. သဝီသးပှၢ်လီၤကမၢကမၣ်လီၤယံၤနီၤ အံၤဒီးပှၤတမှံတပျီဒီး ဟဲဖဲပဒူၣ်ပတဝီဒီး ကလီၤကီၢ်လဲၣ်နၤ မုၢ်ဟါလံဒီး ကစဲးလဲၤတၢ်န့ၣ်နီၤ ထံၣ်ယၤတဘၣ်ဒီးယံၤဘၣ်. ခဲလီၤန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်လၢပှၤတမှံယဲၢ်ဂၤဃုဂၤန့ၣ်တဲဝဲဒၣ် အဝဲခီလီၤတလၢထီၣ်က့ၤဝဲဒၣ် ပကတဲမးနီၤ ဖးထီသဝီလီၤန့ၣ်တဲဝဲ အဝဲသ့ၣ်န့ၣ်နီၤ အိၣ်ခိးတၢ်လၢသဝီကတီၢ်ထံးတဲဝဲ မုၢ်နၤခီလီၤန့ၣ်နီၤ ကလဲၤထီၣ်တီၢ်သံဝဲတဲဝဲ တဲလိာ်သးကလဲၤထီၣ်တီၢ်သံလီၤန့ၣ်နီၤ တၢ်လၢဖးထီန့ၣ်နီၤ ခိၣ်နူာ်ဂ့ၤမး သ့ၣ်ညါပာ်တၢ်ယဲၢ်လီၤနီၤ. ဘၣ်မနုၤဃိလဲၣ် အဝဲန့ၣ်နီၤ ဘၣ်ဃးလၢအဲၣ်ဒိးဟုၣ်တၢ်နီၤ အဲၣ်ဒိးမၤအၢမၤသီတၢ်တမံၤမံၤန့ၣ်နီၤ တအဲၣ်ဒိးမၤအၢမၤသီတၢ်ဒိၣ်ဒိၣ်ဘၣ်. လဲၤဟုၣ်အီၣ်ဝဲတဘျုးတမီနီၤ မ့တမ့ၢ်ဟးမၤသံပှၤဆီဖိတဘ့ၣ်သ့ၣ်ဝံၤလီၤတဲဝဲပှၤန့ၣ် တအဲၣ်ဒိးမၤတၢ်ဒိၣ်ဒိၣ်မုၢ်မုၢ်ဘၣ်မ့ၢ်နီၤ. ခဲန့ၣ်လီၤန့ၣ်နီၤ တၢ်တနၤန့ၣ်သ့ၣ်ညါဝဲနီၤ အဝဲဒုးပှၤကဟဲထီၣ်တီၢ်သံပှၤဒီဒၢးလီၤနီၤ. သနာ်က့ဝဲတဲဝဲအမံၤပှၢ် သဝီသးပှၢ်ဒီးအဝဲ ပကတဲမးနီၤ အဝဲအမံၤပှၢ်ပိာ်မုၣ်န့ၣ်တဲဝဲ ဒီးအမါန့ၣ် တဲထီၣ်ဝဲကဲ တဟါညါအံၤသးကအိၣ်ဝဲဟံၣ်ပူၤတဂၤလီၤမ့ၢ်နီၤ. သနာ်က့န့ၣ် တၢ်ကကဲထီၣ်သးဖးဒိၣ်တမံၤ တၢ်မ့ၢ်ကဲထီၣ်သးဖးဒိၣ်တမံၤန့ၣ်နီၤ ကဘၣ်တိၤလီၤတဲဝဲ, သနာ်က့န့ၣ် မၢလီၤပာ်စၢၤပှၤဒူဖိတဝီပူၤနီၤ အမၢကတီၤသးတဲဝဲ, တမျၢ်ကနုာ်လီၤနီၤ, အဝဲတဲဝဲလၢတမျၢ်ကနုာ်လီၤတဝီပူၤတဲဝဲ, တၢ်လၢဖးထီန့ၣ်နၤ အမံၤပှၢ်န့ၣ်နာ်အီၤယ့ၢ်တဲဝဲ, ခဲလီၤဒီးမံၤပှၢ်န့ၣ်နၤ လူၤတဲကျၢၤဘၣ်က့ၤဝဲပှၤဒူဖိတဝီဝဲဒီဒူၣ်ညါတဲဝဲ နီၤ ကတီၤပာ်နီၤ တမျၢ်န့ၣ်ကဟဲ တမျၢ်ထီၣ်သးဟံၣ်မးနီၤ, သးမၤမ့ၢ်တဲတိတိန့ၣ် သုကဘၣ်တိလီၤနီၤ. ခဲန့ၣ်ဘျီဒီး တုၤလၢတဝီသးပှၢ်န့ၣ် မၢလီၤဝဲပှၤဒူဖိတဝီယါလီၤန့ၣ်နၤ ပှၤဒိၣ်ဖုလွံၢ်ဂၤယဲၢ်ဂၤဃုဂၤန့ၣ်ဒုးပံသးလံ, တနၤညါဒုးဆိကမိၣ်ပှၤတသ့ၣ်ညါဘၣ်နီၤ, ကဝၢ်လီၤမၤဝဲဒၣ်ဖးထီလၢပျၢ်လီၤတဲဝဲ, ဒီဒၢးဒ်န့ၣ်အသိးတဲဝဲ. ခဲလီၤပှၤဒူဖိတဝီသ့ၣ်တဖၣ်ခိးကွၢ်စုတၢ်ယံၤလီၤနီၤ, ကအိးထီၣ်ဒီးနီၣ်တီၢ်ဒီးဃဲၤတကွၢ်လီၤယံၤလီၤ, တမျၢ်ကနုာ်လီၤဒုး တမျၢ်ဒုးကဘၣ်မၤသံဝဲသုနၤ, ပှၤသ့ၣ်တဖၣ်နုာ်လီၤတဝီမၤသံတၢ်နၤ. ခဲန့ၣ်ဖးထီန့ၣ် အိၣ်လၢတပှၢ်အခိၣ်န့ၣ်ဃဲနၤ, အိၣ်လၢတပှၢ်အခိၣ်န့ၣ်နၤ, ပှၤ ခီတတုၤလီၤဘၣ်နၤ, ပှၤလၢန့ၣ်ကိၢ်ကွံာ်ထီၣ်လံနၤ, ပၢၢ်ထီၣ်ဝဲထံ, မ့ၢ်ပၢၢ်ထီၣ်ဒုး ကိးဘၣ်ကသူနၤ. ပှၤဘူးထီၣ်လၢ ပဖီမုၢ်တကွၢ်နၤလီၤန့ၣ် ပှၤဒူဖိတဝီသ့ၣ်တဖၣ်ပှၤသးဒ့ဒီယဲၢ်, တဝီသးပှၢ်တဲလၢတမျၢ်ကဲလီၤတဝီပူၤဒီး တမျၢ်ဒူၣ်ယါလၢခီလဲၣ်, တထံၣ်ပၢၢ်ထီၣ်နီတဂၤဒ်လဲၣ်နၤ. အူခိး အူခိး အူခိးနၤ ဘံၣ်က့ၤက့ၤ ဘံၣ်က့ၤက့ၤနၤ နၢ်ကုလီၤယဲၢ်တယဲၢ်တယဲၢ်နီၤ, ပှၤဖးထီန့ၣ် ကွၢ်ကၠိလီၤတၢ်လၢ မုၢ်နုာ်တပၤန့ၣ်နၤ. ဒိၣ်ဖုဝဲယဲၢ်ဂၤဃုဂၤန့ၣ်နၤ ဟဲပကၠီၤတၢ်ကိညီ ကိညီ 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 ပှၤဒူဖိတဝီထံၣ်ဘၣ်တဲဝဲ, တၢ်မၤသးတၢ်ခံးတဝီပှၢ်လၢ်ကျါသ့ၣ်ဒိၣ်ကျိၤသွါအါလီၤတၢ်မုၢ်ဟါယဲၢ်န့ၣ်မးနီၤ. ဟဲဝဲတဘိးတယၢၤလီၤန့ၣ်နၤ ဝဲတံၢ်ဝဲတဝီသးပှၢ်ဟံၣ်န့ၣ် တဲဝဲထီၣ်ဝဲလၢတဝီသးပှၢ်ဟံၣ်လီၢ်ခံတနီၤ ဒီးတဝီသးပှၢ်ဟံၣ်မဲာ်ညါတနီၤတဲဝဲ. လဲၤထီၣ်ဝဲတုၤဝဲတဝီသးပှၢ်ဟံၣ်ပူၤန့ၣ်နၤ လူၤတီၢ်ဟးဂီၤဝဲတဝီသးပှၢ်လီၢ်မံတဲဝဲ, ဒီးတဝီသးပှၢ်အဖိမုၣ်လီၢ်မံသ့ၣ်တဖၣ်န့ၣ် သီၣ်မၤပံၤပူၤပာ်နၤ. လၢသီၣ်မၤပံၤပူၤပာ်လီၤန့ၣ်နၤ ပှၤဖးထီန့ၣ်ဖုလီၤတဲဝဲ, ဖးထီဖုလီၤကိးထီၣ်ဝဲတပြံဘၣ် သီၣ်လၢသၣ်မံညီၤတဲဝဲ, သီၣ်လၢသၣ်မံညီၤလီၤမၤကၢလီၤကလီၤ, သၣ်မံညီၤကဲ သၣ်မံညီၤအ့ၣ် သၣ်မံညီၤဖှီ သၣ်မံညီၤထိဝဲ စံၣ်ဖုလီၤဝဲဟံၣ်ပူၤန့ၣ်နၤ, တကၠိဖးထီန့ၣ်တဲအီၤလံ တိ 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 တိနၤ. လၢတိလီၤန့ၣ် တဲလီၤတဂ့ၤ ပှၤဒူဖိတဝီနၤ အုအါ အုအါနၤ ဝ့ၢ် ပှၤတမှံၤယဲၢ်ဂၤဃုဂၤန့ၣ် စံၣ်တပူၤလၢၤဘၣ်နၤ, နၤတီၢ်ယၤတီၢ်တၢ် ပှၤဒူဖိတဝီတဝဲတံၢ်တရီတံၢ်တီထံမးလီၤယလီၤ, ကူၣ်အၢကူၣ်သီတၢ်ဘၣ်က့ၤလၢအကစၢ်န့ၣ်လီၤဒီး ပှၢ်ဖးထီန့ၣ်ကွၢ်လီၤဝဲဒီး ဖျီသံလံအသု သံလံဖိဒိၣ်ဧၢ, ပှၢ်တကၠိတဝီသးပှၢ်ဒီးမၤနီၤ ဒီးဖးထီမါန့ၣ်နၤ ဒီးဖိခွါန့ၣ် ဟဲက့ၤစံၣ်ဝဲတိတိတိနၤ, ဒီးဖျီဖိမါ က့ၤထီၣ်လံယါနၤ, က့ၤထီၣ် က့ၤထီၣ်နကွၢ်ဝဲဒ်အံၤ, မၤဆါက့ၤပှၤဃုဂၤန့ၣ်လီၤ. ဟဲတဲဒၣ်နၤန့ၣ် ဒီးမုၢ်ဟါန့ၣ် ဟးထီၣ်လၢတဝီဃၢၤန့ၣ် ဟဲလီၤတမျၢ်တၢ်တဲဝဲ. ပှၢ်တဝီသးပှၢ်ဒုးတဘျီညါနၤအီၣ်မၤလံနၤ, အ့ ဖိမါဧၢ တဲဝဲနလဲၤသ့ၣ်ညါလီၤယါလဲၣ်, နသ့ၣ်ညါဆိပာ်တၢၢ်တၢ်ယါဂ့ၤ လၢသ့ၣ်ညါဆိပာ်စၢၤတၢ်လီၤနၤ, နမ့ၢ်တသ့ၣ်ညါဆိပာ်စၢၤတၢ်ဝဲဒုး ကသံညီဒီဒၢးလီၤ ဖိမါဧၢနီၤ, တၢ်ဂ့ၢ်ဝဲအံၤ ယမၢနၤတဲဘၣ်ပှၤဒူဖိတဝီဖိန့ၣ်တဲဝဲ. ပှၢ်ယံာ်ထီၣ်ယံာ်ထီၣ်ယံာ်လီၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢပှၤသံဃုဂၤလီၤဒုး ပှၤကျဲၤက့ၤဝဲလၢပှၢ်ပူၤလီၤနီၤ, ပှၤကညီလၢညါညီလီၤတဲဝဲ, မၤသံလိာ်သးကျဲၤလိာ်သးလၢတဃာ်ကျါသ့ၣ်ပူၤလီၤညါန့ၣ်မ့ၢ်နီၤ. ခဲနုာ်လီၤန့ၣ် တဲဝဲဒၣ်နီၤ တဝီသးပှၢ်မၤဖးထီန့ၣ်နီၤ ပှၤဒူဖိတဝီဖိန့ၣ်နီၤ ပာ်ဒိၣ်ပာ်ထီတဲဝဲ. စးထီၣ်ဖဲန့ၣ်နီၤ တဝီသးပှၢ်န့ၣ် အမဲာ်သၣ်ဘၣ်ဃးလၢနီၤ သူသ့ၣ်လၤကပီၤလီၤ မဲာ်သၣ်အံၣ်လီၤသ့ၣ်တဖၣ်န့ၣ်တဲဝဲ, ပှၤမံၤဒိၣ်သၣ်ဒိၣ်ဒိၣ်န့ၣ်လီၤန့ၣ်နီၤ, တဝီသးပှၢ် တဝီသးပှၢ်နီၤ အမၤဖးထီ အမၤဖးထီနီၤ. သနာ်က့န့ၣ်နၤ ပှၤကညီအိၣ်ဒီးတၢ်သ့တၢ်ဘၣ်သ့ၣ်ညါဆိပာ်စၢၤတၢ်လၢ တမျၢ်ကနုာ်လီၤတဝီပူၤနီၤ အနီၢ်ကီၢ်ဒုးတမ့ၢ်တမျၢ်ဘၣ်တဲဝဲ. သနာ်က့ပှၤကဟဲမၤသံအဝဲသ့ၣ်ယလီၤဒီး ကဘၣ်စ့ယိဝဲလီၤကန့ၣ်မ့ၢ်နီၤ. ခဲန့ၣ်အိၣ်ဝဲယံာ်ထီၣ်ယံာ်လီၤန့ၣ် ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ, တၢ်လၢဖးထီန့ၣ်နၤ အိၣ်ဝဲန့ၣ် လူၤကျ့တၢ်ကဒံကဒါလီၤ ထံၣ်ဝဲလၢတပှၢ်အဃိန့ၣ်တဲဝဲ. ထံၣ်ဝဲလၢတပှၢ်အဃိန့ၣ်မတၤလဲၣ်န့ၣ် တဲဝဲထံၣ်လၢတဝီသးပှၢ်တီၢ်ပျိၢ်အဃိန့ၣ်နၤ, ထံၣ်ဝဲတဝီသးပှၢ်တီၢ်ပျိၢ်အဃိလီၤနၤ ပှၤအဝဲက့ၤသံကွၢ်သံဒိးထီၣ်ဝဲမံၤပှၢ်န့ၣ်နၤ. ပှၤတမ့ၢ်ဘၣ်နၤပၢ်တဲဝဲ, သနာ်က့လၢတပှၢ်အဃိန့ၣ် သးထံၣ်လၢတီၢ်ပျိၢ်လီၢ်လံၤအဃိနၤတဲဝဲ, နတီၢ်ပျိၢ်ဧါ, သးတီၢ်ပျိၢ်လီၤမုၢ်တဲဝဲ. ဒီးသးကလဲၤဃုဃာ်အီၣ်ဂုာ်အဝဲသးမံၤပှၢ်ပိာ်မုၣ်ဒီးနၤနီၤ, ဒီးသးမါဒီးသးဖိအတၢ်မၢ်နီၤ, ကလဲၤဃုဃာ်အီၣ်ဒ်တဲဝဲ. စးထီၣ်လၢသးထီၣ်ပှၢ်ဒီးနဖိမုၣ်န့ၣ် တသီခံသီနီၤ, သနာ်က့ဒီးန့ၣ် တနွံခံနွံဒီးယဲၢ်လံနၤ. နာ်က့ဒီးကလဲၤဃုအီၣ်ဃာ်အီၣ်ဝဲဂုာ်ဝဲသ့ၣ်တၢ်နီတဘျီနၤပၢ်တဲဝဲ, နလဲၤကွၢ်မး. သနာ်က့န့ၣ် ကျိခိၣ်န့ၣ် ဖီၣ်ကွၢ်ဖီၣ်ကွၢ်ယီၤဖိခွါဧၢ, သနာ်က့န့ၣ်နၤ ပူၤကွံာ်လၢညါန့ၣ်နီၤ ပၢ်တတဲပျးန့ၢ်ဒံးဘၣ် ကျိခိၣ်န့ၣ်အဂ့ၢ်ကျိၤန့ၣ်နၤ. ဒီးတဲပျးကွၢ်တဘျီဖိမးနၤ. ခဲန့ၣ်နၤ တဝီသးပှၢ်နီၤ န့ၣ်တဲပျးဝဲအမါန့ၣ်နီၤ, ကျိတခိၣ်အံၤလၢပူၤကွံာ်ကၠီပှၢ်သ့ၣ်ကစၢ်အိၣ်တဂၤနီၤ သူၣ်က့ၤသးဝးဒီးယဲၢ်လီၤ. ဟဲဃ့အကျိန့ၣ်နီၤ, ဟဲဃ့အကျိန့ၣ် ခးသံလိာ်သးဒ်လဲၣ်တဲတဘၣ်ဘၣ်နီၤ, တၢ်ဆိကမိၣ်ဒ်လဲၣ်တဲဘၣ်ဘၣ်, လဲၤခးသံလိာ်သးလၢ မုၢ်ထီၣ်ကလံၤထံးတက့ၢ်န့ၣ် လ့ဘ့ၣ်ပှၢ်ဝဲတဘ့ၣ်နီၤ, သးပ့ၤလံပှၤဒူဖိတဝီတလဲၤကြီကြီလီၤဘၣ်မးနီၤ. တ တၢ်လီၢ်တီၤန့ၣ် တၢ်ဖိတၢ်လံၤအါထီၣ်ယံၤ တၢ်ဒိးတၢ်လၣ်ဘၣ်ဃးလၢပှၤဃုအီၣ်ဃးအီၣ်တၢ်ပူၤက့ၤလၢညါန့ၣ် ပှၤလဲၤညီနုၢ်ကျဲတဘိနီၤတဝဲ ကျဲဘိန့ၣ်တအိၣ်လၢၤဘၣ်နီၤ ဝၤပ့ၤလံဖိမးတဝဲ သနာ်က့လဲၤကြီတက့ၤအီၣ်ခဲန့ၣ် ခဲကီးဒီးအိၣ်ဒီးလ့ဘ့ၣ်ပှၢ်ဖဲတဘ့ၣ်တဝဲ ကဒံကဒါပှၤခးသံလိာ်သး ကဒံကဒါပှၤဖုသံလိာ်သး ကဒံကဒါပှၤလဲၤထီၣ်စၢၤလီၤကီၢ်ဖဲန့ၣ်တဝဲ သနာ်က့သးပ့ၤက့ၤလံတဝဲ ပှၤဒူဖိတဝီတလဲၤလၢၤဘၣ်တဝဲ အိ မ့မ့ၢ်ဒ်န့ၣ်ဒီး သးတလဲၤဘၣ်ပၢ်တဝဲ သးကလဲၤလၢန့ၣ်တက့ၢ်အီၤ အဝဲအၢၣ်လီၤအီလီၤဝဲမ့ၤပှၢ်ဒ်နီၢ်န့ၣ် နဟံးန့ၢ်ဝဲကျိတဝဲ လဲၤပူၤကွံာ်သးတနၤနီၤ တုၤလၢမုၢ်ဝီလီၤန့ၣ်တဝဲနီၤ တၢ်လၢအဝဲဒၣ်ဖးထီန့ၣ် ဝံထီၣ်ဝဲဒီးကျိဒီးဝၣ်န့ၣ်တဝဲဒၣ် ဖျိးဝဲလၢမုၢ်ထီၣ်တခီလီၤနီၤ တရံးကဒါလၢလ့ဘ့ၣ်ပှၢ်န့ၣ်နၤ အံၤဟံးနၤ တၢ်လီၢ်တီၤန့ၣ်တဘၢဘၢန့ၣ် ယါမ့ၢ်ဝဲလဲၣ်န့ၣ် သးကလဲၤဝဲတဘျီဖိဝဲ ဝဲဝံထီၣ်ကျိဝဲလဲၤလီၤတဝဲ အဝဲလဲၤလဲၤလဲၤနၤလၢတဘူးတယၢၤလီၤန့ၣ်နီၤ နၢ်ဟူကၠိဝဲလၢအဝဲဒၣ် တဝီဖဲပှၤမၤသံဝဲဒၣ်ပုၢ်တဝဲတဝီလၢန့ၣ်နီၤ သနာ်က့လီၤဂာ်ပှၤဟဲလီၤတဲတၢ်ဒီဒူၣ်ဒီထၢနီၤ ပၢလၢပၢလၢ် ပၢလၢပၢလၢ်နၤတဝဲ ပှၤလီၤတဲတၢ်သီၣ်လီၤန့ၣ်နီၤ အဝဲကွၢ်စုၣ်ကွၢ်လ့ၤဝဲန့ၣ်နၤ အ့ၣ်ဟ့ၣ် တၢ်ကွၢ်ကၢ်လီၤခီလဲၣ် ကလဲၤကွၢ်ကွၢ်တဘျီဖိနၤ အဝဲတမၤလၢလ့ဘ့ၣ်ပှၢ်ခိၣ်လၢၤဘၣ်တဝဲ အဝဲလဲၤဝဲကိညီ ကိညီ ကိညီ ကိညီလီၤန့ၣ်နီၤ ပှၤဝဲထံၣ်ဝဲပှၤဒူၣ်န့ၣ်စှၤဘၣ် တဲဝဲနၤ အိၣ်မၤဂၤ 20 ဘျဲၣ်ဘျဲၣ်န့ၣ်တဝဲ ပှၤဒိၣ်ပိာ်ခွါဒုး ကွၢ်ဒုးအၢလၤအၢလၤဃးခါကၠူခါပှၤလီၤဂာ်တလုၢ်ထံလုၢ်နိတဝဲ ကၠီဒီးကွၢ်ဖဲန့ၣ် ကၠီဒီးဃဲၤဖဲန့ၣ် ကၠီဒီးဘီဖဲန့ၣ် တဲဝဲ ပှၤဆ့ၣ်နီၤအိၣ်ဘှံးအိၣ်သါလီၤန့ၣ် တဲဝဲဒီး တဲထီၣ်ဝဲဒ်လဲၣ်န့ၣ် တနၤညါအံၤန့ၣ်နီၤ ပိာ်မုၣ်လၢဒိၣ်တၢ်မ့ၢ်ဂ့ၤန့ၣ် ဟးက့ၤကိးလၢအိၣ်အီၤ သနာ်က့န့ၣ် ဘၣ်ဃးလၢပိာ်မုၣ်တၢ်ဒိၣ်တၢ်မ့ၢ်တဂ့ၤဘၣ်န့ၣ် နသုကွၢ်ကျဲၤက့ၤဖဲလၢန့ၣ် ကွၢ်ကျဲၤဘျီန့ၣ် မၤသံက့ၤ ဘၣ်ဃးလၢဒိၣ်တၢ်မ့ၢ်ဂ့ၤန့ၣ် ဟဲက့ၤကၠီန့ၢ်ယၤအီၤ ပှၢ်ဖိဒီးခါဆူၣ်န့ၣ်ဖးထီနၤ ပှၢ်မဲာ်သၣ်ကဲဘီသိၣ်န့ၣ်တဝဲ ပှၤတဂၤန့ၣ် နီၢ်ဖးဒိၣ်ဖးထီနၤတဝဲ ဘီဒုးတလီၤဆီတသရီဘၣ်တဝဲ ပြံဒုဘၣ်နၤ ဆ့ၣ်နီၤယါမုာ်တံၤတဝဲဒၣ် အယီၢ်ဒ့လိၤန့ၣ် အိၣ်ဒီးကါလ့ဖးဒိၣ်လၢပျၢၤတဘ့ၣ်တဝဲ ကျီပူၤနၤထံၣ်ဒုးတဲာ်ခံကုာ်နၤဒီး ခဲန့ၣ်လီၤန့ၣ်နီၤ ပှၢ်ပျဲၢ်န့ၣ်ကနၣ်အီၤပြးနၤဝဲ တဂၤမးတသီၣ်ဘၣ်နီၤ ဝ့ၢ် ဖးထီန့ၣ်သ့ၣ်ညါဝဲလံ အဝဲဒုးတမျးဒုး ညီဝဲလဲၣ်နၤ ဝ့ၢ် ဖးထီန့ၣ်ညီလီၤဝဲဒၣ်တဝီနၤက့ၤကအံၤလံနၤဧၢတဝဲ အက့ၤလီၤကအံၤဝဲ တိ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 နၤ ဝ့ၢ် တကၠိနၤ က့ၤတဲကျၢၤဘၣ်ဝဲပၢ်န့ၣ် ပၢ်ဧၢ တမျးကနုာ်လီၤလၢမုၢ်ထီၣ်တခီန့ၣ် တစှၤဘၣ်တဝဲ မ့ၢ်ဧါ မ့ၢ်နၤ ဝ့ၢ် တကၠိဖိလီၤနၤဧၢ နီၤ သီဒိၣ်ဒိၣ်တဂ့ၤအီၤ အိၣ်တဘူးတယံၤဖဲတဝီကတီၢ်ထံးလီၤတဝဲ ပှၢ်တကၠိတဝီသးပှၢ်ဒီးမၤဒီး ဖးထီန့ၣ် နလူၤတဲဘၣ်က့ၤဝဲဒၣ်ပှၤဒူဖိတဝီန့ၣ် တဂၤဝံၤတဂၤ တဂၤဝံၤတဂၤ ဝ့ၢ် ပှၤဒူဖိတဝီဖိသ့ၣ်တဖၣ်န့ၣ် တဝဲတသီၣ်တသဲလၢၤဘၣ် ကစုဒုဘိနီၤ တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်တဝဲ ပံစံကရံယၤဘၣ်ဃးလၢတၢ်ဖိတၢ်ဖိသ့ၣ်တဖၣ်န့ၣ် နကၠီယၤကၠီလီၤန့ၣ် သုးတဒၢသးလၢမုၢ်နုာ်န့ၣ်တဝဲ သုးတဒၢသးလၢမုၢ်နုာ်လီၤန့ၣ်နီၤ မုၢ်ဘၣ်လီၤလံတဝဲ မုၢ်ဘၣ်လီၤလံလီၤန့ၣ်နီၤ ဖးထီန့ၣ်နီၤ တဲထီၣ်ဝဲဒၣ်အမါဒီးမံၤပှၢ်ဖိပိာ်ခွါဒီးပှၤဒူဖိတဝီန့ၣ် နဲၣ်ဖျါထီၣ်သုသးနီတဂၤတဂ့ၤအီၤ ပှၤသ့ၣ်တဖၣ်အံၤကအိၣ်လီၤဒီးတၢ်ပံတၢ်ကျၢၤဒိၣ်ဒိၣ်မုၢ်မုၢ်ဧါဒီးတဲတဘၣ်ဘၣ်. အဝဲသးက့ၤအိၣ်လၢသးဟံၣ်န့ၣ် သးခိးကွၢ်ဝဲဒ်နီၤ ကဟဲလီၤဝဲအပိာ်အပၢ်မၤသးဒ်လဲၣ်. ခဲန့ၣ်လီၤန့ၣ်နၤ ဖးထီန့ၣ် တဝဲတုၤလၢမုၢ်ဟးတုၤလီၤက့ၤ အိၣ်ဝဲဖဲတဝီသးပှၢ်ဟံၣ်နီၤ အမံၤပှၢ်တဝီသးပှၢ်ဟံၣ်န့ၣ်ဝဲ ရိးလီၤဝဲတၢ်အူတၢ်ပီတဖျၢၣ်လီၤန့ၣ်နီၤ အိၣ်ဝဲလၢတဒီကၠိန့ၣ်တဝဲ ကွၢ်လီၤကၠိတၢ်ဃဲဃဲလၢမုၢ်ထီၣ်တပၤန့ၣ်တဝဲ သနာ်က့န့ၣ်နၤ တၢ်လၢသးမံညီၤသူတဒ်နီၤ နမဲာ်သူလၢကျဲဂ့ၤကျဲဝါနီၤ တၢ်သ့ၣ်တဖၣ်န့ၣ် သူပူၤပှၢ်လီၤနီၤ ပျံၤမးတၢ်သ့ၣ်တဖၣ်န့ၣ် ခဲန့ၣ်လီၤန့ၣ် တဝဲနီၤ ပှၤမုၢ်ဟါလီၤတုၤလံဧါ တုၤလံမိၢ်မိၢ်နီၢ်နီၢ်နီၤ ဘူးလီၤလၢဖီဖီမုၢ်ကွၢ်နၤလီၤန့ၣ်နၤ ပှၤတကၠိနၤဧၢ နပှၤလၢမုၢ်ထီၣ်တခီန့ၣ်နၤ ဟဲလီၤလံ တဝဲ ဒီးကၠိဝဲဘိနၤဧၢ နဘီတလါနၤ ပှၤဒီးဃဲဒီးကွၢ်နီၤ ပှၤကညီလၢညါပိာ်ခွါမ့ၢ် အဂၤ 10 ဆူဖီခိၣ်လီၤန့ၣ်နီၤ ပှၤပျံၤဘၣ်ဖုးဝဲသ့ၣ်နီၤ ပှၤဆိကမိၣ်လၢတမျၢ်တဲဝဲ သနာ်က့နၤဝ့ၢ်တမျၢ်ခီၣ်ထံးနီၣ်ဂံၢ်ခံဂၤတဂၤန့ၣ်နၤ လဲၤလီၤတုၤဖဲတဝီကတီၢ်ထံးလီၤန့ၣ် အ့ၣ်ဟ့ၣ်နၤ ကွၢ်ကၠိဝဲတဝီဖျၢၣ်ယလီၤဃီလီၤ အိၣ်မးဘှ့ၣ်ယုၢ်လၢ ပှၤဒူဖိတဝီဖိသ့ၣ်တဖၣ်ဒီး မံဆိညါဒီတဝီမ့ၢ်ဝဲလဲၣ်နၤ ကဲပျဲ အဝဲအံၤန့ၣ်နီၤ ကဘၣ်ခးပအိၣ်ထီၣ်ဝဲတီပျိလီၤတဲဝဲ အဝဲသ့ၣ်လဲၤလီၤတုၤဖဲတဝီကီၢ်ထံးလီၤ ခွဲးပအိၣ်ထီၣ်ဝဲတီပျိန့ၣ်နၤ တီပျိန့ၣ် ပအိၣ်ထီၣ်လံတဲဝဲ တီပျိန့ၣ်တုၤလၢပအိၣ်ထီၣ်လီၤန့ၣ်နၤ ပှၤတဲတဂ့ၤနီၤ စံၣ်တဂ့ၤ တဝီသးပှၢ်ဟံၣ်အိၣ်လဲၣ်နၤ ပှၤပျဲၢ်ဒုးနီၢ်ကီၢ်ဒုး အဂၤ 20 ဘျဲၣ်ဘျဲၣ်ဒုးမးန့ၣ် တီပျိအိၣ်သၢခိၣ်ဒီးယ့ၢ်လီၤနီၤ တမျၢ်ဆၢကတီၢ်ဖဲန့ၣ် ဖးနးလီၤညါတဲဝဲ နုာ်လီၤဖဲတဝီပူၤန့ၣ်နၤ ဆဲးဒူဆဲးဟ့ပသး ကိးပသူကိးပတီၤနၤဧၢ တဲဝဲဒွဲၣ်ထီၣ်ပှၤဟံၣ်ပှၤဃီနၤ ဝ့ၢ်တကၠိနၤဧၢ ဖးထီန့ၣ်အိၣ်လၢ တဒီကၠိခိၣ်န့ၣ်နၤ ထိၣ်လီၤကစဲၤတၢ်ခိၣ်လီၤလးန့ၣ် ကွၢ်ဝဲန့ၣ်အုးဒီးကလီၤကလီ ပှၤသ့ၣ်တဖၣ်အံၤဒီး ဒွဲၣ်ထီၣ်ဟံၣ်ဒွဲၣ်ထီၣ်ဃီလံမုၢ်နၤ ဝ့ၢ်တကၠိလူၤဒွဲၣ်စီၤဝဲပှၤဟံၣ်တဲဝဲတဖျၢၣ်ဝံၤတဖျၢၣ် ဖျၢၣ်ဖျၢၣ် ဆဲးဒူဆဲးဟ့အသး တံၤလီၤတီပျိခးပိၢ်ထီၣ်တဲဝဲ နာ်က့သ့ၣ်န့ၣ် ပှၤဒူဖိတဝီတအိၣ်နီတဂၤဘၣ်, နတၢ်အိၣ်မၤဘှ့ၣ်ယုာ်နီၤ, အိၣ်ဝဲထွံၣ်ဖိထိးဖိဒ်န့ၣ် စံၣ်ဖုဝဲပှၢ်ပူၤလီၤဘၣ်ပျီလီၤန့ၣ်ဝဲ, ပှ့ၢ်ဒီးတမျးခိၣ်အခီၣ်ထံးဂၤန့ၣ် ကနၣ်ဒၣ်အုးတယၤတဘၣ်လဲၣ်ဒၣ်အံၤ, ဒီးတဝီလၢယလီၤအံၤ, တၢ်လူၤလၢ တၢ်ဆၢလၤတက့ၢ်န့ၣ် ပျဲၢ်တဲဝဲလဲၤကွၢ်ဝဲဒ်နၤ, အဝဲသ့ၣ်တဲသိးဘၣ်နၢ်ဘၣ်နၢ်လဲၤကွၢ်တၢ်ဆၢလၤန့ၣ် အုးရၣ်ဧၢ တၢ်တအိၣ်နီတမံၤဘၣ်, တၢ်တအိၣ်နီတမံၤအီၤဒီး ဒွဲၣ်ထီၣ်က့ၤတဝီကိးဖျၢၣ်ဒဲးန့ၣ်ဝဲ, ဒွဲၣ်ထီၣ်က့ၤ sorry နီၤ, ဒွဲၣ်ထီၣ်က့ၤဟံၣ်ကိးဖျၢၣ်ဒဲးန့ၣ်ဝဲ, ပှၤကလီၤဝဲဒွဲၣ်ထီၣ်က့ၤဝဲဟံၣ်ကိးဖျၢၣ်ဒဲးန့ၣ် နကဲတၢ်ပျီထီၣ်လံနၤဧၢ, မ့ၢ်သ့ပိၢ်ဝၣ်ပိၢ်လၢ်ပိၢ်ဂၤတဲတဘၣ်ဘၣ်တဲဝဲ တမျးခိၣ်နၤဧၢ ဖးဘီသိၣ်ဖိးလီၤခါဆူၣ်န့ၣ်နၤ ကွၢ်ကၠိဒၣ်အၢဟုတယၤတဘၣ်လီၤ. ဒီးလဲၤလီၤဒီးတသီၣ်တသွဲပှၤဒူဖိတဝီကလုၢ်ကိးပသူကိးပတီၤတအိၣ်နီတဂၤဒီး, ဒီးတဘျီဃီလၢဒွဲၣ်ဟံၣ်ဒွဲၣ်ဃီလံထံၣ်ယၤတဘၣ်လဲၤသးဖျဲၣ်အံၤတဲဝဲ, ပှၤတကၠိနၤဧၢ နဖးဘီသိၣ်န့ၣ်ညိလီၤလံနၤဧၢ, ဆီဆီချ့မးနၤ တၢ်ဖံးတၢ်ကျၢၤအိၣ်ယၤဒီးပှၤန့ၣ် လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်နၤဧၢ, လၢတဝီကတီၢ်ထံးလီၤန့ၣ် ဟ့ ဖဲလဲၣ်သုတၢ်အံၤ, ချုးနီတဂၤယၤနၤ, ပိာ်မုၣ်လၢဒိၣ်တၢ်ဂ့ၤဂ့ၤန့ၣ်, ပှၤပျဲၢ်နီၣ်ဂံၢ်ခံဂၤန့ၣ် ကွၢ်လီၤန့ၣ် အၢ တဲတဘၣ်ဘၣ်ရၣ်ဧၢ, ဒီးတဝီလၢတၢ်အိၣ်မးဘှ့ၣ်ယုာ်လီၤဂာ်ပှၤဒူဖိတဝီတအိၣ်နီတဂၤဘၣ်ဒံး, ကမ့ၢ်နၤ မ့ၢ်ဝဲနၤ, ဝံၤဒီးဖးဘီသိၣ်လူၤကွၢ်တၢ်ယၢ်ကီယၢ်ကီထံၣ်နီတဂၤဘၣ်ကဲဃဲတဲဝဲ အ့ဟ့, သ့ၣ်ညါဆိပှၤသု, သ့ၣ်ညါဆိပှၤလၢပကနုာ်လီၤတဝီပူၤနီၤ, အဝဲဒုးအ့ၣ်ဒီး မဆါကတဲသု တဲတၢ်ဒိၣ်ဒိၣ်တဂ့ၤ, တဲတၢ်ဒိၣ်ဒိၣ်တဂ့ၤ, ခီဖျိလၢသုတဲတၢ်ကလုၢ်သီၣ်ဒိၣ်ဒိၣ်အဃိန့ၣ် သုထံၣ်အံၤ ပှၤဒူဖိတဝီပျံၤတၢ်စံၣ်လၢာ်လံတဲဝဲ ပှၤတကၠိဖိလီၤနၤဧၢ, ပှၤဖးထီန့ၣ်ဂီၤလီၤဝဲကျိတီတီ, ဖဲဖးဘီသိၣ်ဖိးလီၤခါဆူၣ်မဲာ်သၣ်မုာ်ယုၢ်ခိၣ်ထံဒီးခိၣ်ထံန့ၣ်နီၤ, ကၠီၤဝဲဒီးမံၤပှၢ်တီပျိန့ၣ် ကိးထီၣ်ဝဲတၢခံသၢန့ၣ်နၤ, ပာ်အိၣ်ထီၣ်လံတဲဝဲ, ပာ်အိၣ်ထီၣ်ဝဲတဘျီဃီန့ၣ် ဘၣ်ဝဲတီတီဝဲဖးဘီသိၣ်မဲာ်တူၢ်ခိၣ်န့ၣ် တဲဝဲလီၤဝဲလၢအီၣ်ထီန့ၣ် ပရီနၤ ကွၢ်ဂဲၤထၢၣ်မၤရီ, ဟ့ အိၣ်လၢနဂၤလူၤလူၤလူၤ ခးသၣ်တီပျိတဲဝဲ ပှၤဝဲလူၤလံနၤဧၢ, ပှၤနၤလူၤယၤလူၤလဲၤတီၢ်လီၤပှီၢ်ဟံၣ်ဘျီန့ၣ် ဝဲတ့ၢ်ဝဲနၤဧၢ, ပှ့ၤတထံၣ်မၤညီနီတဂၤဘၣ်နၤ, ပှၤတကၠိနၤဧၢ ဖးထီန့ၣ် အိၣ်ဒၣ်လၢသ့ၣ်ခံသ့ၣ်လၣ်လိၤန့ၣ်တဲဝဲ, တံၤလီၤကျိလီၤလံတဲဝဲသ့ၣ်လၣ်လိၤန့ၣ်, တံၤလီၤကျိတံၤလီၤဝၣ်မူးနီၢ်နီၢ်လီၤန့ၣ်နၤ, ပှၤဒိဝဲထီၣ်ဟံၣ်ကဲတပျီၤထီၣ်ဒ်န့ၣ်တဲဝဲ တၢ်ဘၢၣ်စၢၤယံာ်ယဲၢ်ဘျီဒုး, မ့ၢ်သ့ၣ်ပိၢ်ဝးဝၣ်ပိၢ်ဝး မ့ၢ်ကျိပိၢ်ဝးထံၣ်ယၤတဘၣ်လီၤဘၣ်နၤ, တကၠိကျိပာ်အိၣ်ထီၣ်လံနၤ ဘၣ်ဖဲချၢဃံတဂၤ ရ့လီၤပရိခီၣ်တဲာ်တဲာ်နၤဧၢ, အ့ ပှၤခးလံအိၣ်ဘျီ, ဝ့ၢ်အုဧါ တမျးသ့ၣ်တဖၣ်လူၤကွၢ်ထီၣ်ဖဲတဝီန့ၣ်တဲဝဲ, ပှၤဒူဖိတဝီသ့ၣ်တဖၣ်နၤဧၢ, နီၢ်ထံၣ်ယၤတဘၣ်ဝဲနၤဧၢ, ဒီးကျိပိၢ်ဝၣ်ပိၢ်ဝး မ့ၢ်ပှၤဒွဲၣ်ဟံၣ်ဒွဲၣ်ဃီပိၢ်ဝးတဲတဘၣ်ဝဲတဲဝဲ ပှၤကဒံကဒါန့ၣ်နၤ ဖးထီခးဒီးလံတဂၤတဲဝဲ ရ့လီၤပရိ, ထံမိၢ်လံၤမိၢ်ပှၢ်နၤ ထံၣ်ယၤတဘၣ်လဲၣ်နၤ, ပှၤဖးဘီသိၣ်န့ၣ်နၤ ဘၣ်ဒီးတၢ်ပံတၢ်ကျၢၤအိၣ်နီၤ, တၢ်ပံတၢ်ကျၢၤအိၣ်နာ်က့သ့ၣ်န့ၣ်နီၤ တဒ်သိးသၣ်မံယီၤသူတဒံးဘၣ်တဲဝဲ, သနာ်က့ဆူၣ်ဆူၣ်ကိၤကိၤတမံၤနီၤယလီၤနီၤ ကျီတနုာ်ခးတနုာ်ဘၣ်ဒ်န့ၣ်တဲဝဲ, သနာ်က့မ့ၢ်လၢဖးထီန့ၣ်နီၤ ပံယံာ်ကျၢၤယံာ်နီၤ လၢသ့ၣ်လၣ်လိၤတဘ့ၣ်သ့ၣ်ယီၢ်လီၤခီၣ်တကပၤကျၢၤသ့ၣ်ဝံၤလီၤယဲန့ၣ်မ့ၢ်နီၤ ဝဲတံၤလီၤကျိတံၤလီၤဝၣ်ဝံၤလီၤန့ၣ်နၤ ပှၤကၠိကဒံအပာ်အိၣ်ထီၣ်တဂၤ ပှၤရ့လံမိၢ်လူကူနၤတဲဝဲ တမျးသၢဂၤသံနၤ, ပှၤဖးဘီသိၣ်န့ၣ်ကနၣ်ဝဲတလိၤညါလီၤဘၣ်နၤဧၢ, အဝဲဒုးအ့ၣ် ပှၤသ့ပှၤဘၣ်ဝဲ ဒိၣ်ဒိၣ်မုၢ်မုၢ်ဖဲအိၣ်တဂၤဒီး, ဟ့ ပျဲၢ် က့ၤထီၣ် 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 က့ၤထီၣ်စံၣ်လီၢ်လီၢ်န့ၣ် က့ၤထီၣ်စံၣ်ဝဲတဝၣ်ခးပှၤနၤတဲဝဲ, အဝဲဒုးမ့ၢ်သးသးတဘၣ်နီတမံၤဘၣ်နၤဧၢတဲဝဲ ဘၣ်ဒီးပှၤသ့ပှၤဘၣ်အိၣ်ဖဲတဂၤတဲတဘၣ်ဘၣ်နၤ တ့လိာ်သးဘၣ်နၢ်ဘၣ်နၢ်လီၤန့ၣ် နီၤတဝံထီၣ်က့ၤဝဲသကိးသၢဂၤန့ၣ်တချုးလၢၤဘၣ်, နီၤပျံၤတၢ်ဖုးတၢ်လီၤယ့ၢ်တဲဝဲ, က့ၤထီၣ်စံၣ်ဝဲလၢမုၢ်ထီၣ်တခီန့ၣ် ဃီဃာ်ဃီဃာ်ဃီဃာ်လီၤမၢ်ပျီတဲဝဲ တဝီပူၤန့ၣ် နကွၢ်ကၠိလီၤကပီၤမး, ပျီဆီဒီးမုၢ်ဆါခီဝဲနီၤ, ဘၣ်မနုၤဃိလဲၣ်န့ၣ် တဲဝဲတမျးဒွဲၣ်ထီၣ်က့ၤ ပှၤဟံၣ်ပှၤဃီဒီး ဖးထီန့ၣ်အိၣ်လၢသ့ၣ်ခံန့ၣ်နၤ, တဲဝဲနီၤ ဆ့ၣ်နီၤဝဲသ့ၣ်လၣ်လိၤန့ၣ်ဂ့ၤဂုာ်မးခိၣ်ယ့ၢ်လီၤနီၤ. ဆိကမိၣ်သးဒီးခးသံညီကိးဂၤဒဲးနၤ, ပှၤမ့ၢ်ဘၣ်လၢကျိစဲးဒုးဆၢကတီၢ်န့ၣ် ကျိစဲးမးတအိၣ်ဒံးဘၣ်တဲဝဲ, မ့ၢ်ဘၣ်လၢကျိစဲးဒုးဘၣ်ဒီဒုး ကသံညီကိးဂၤဒဲးနၤ, သနာ်က့မ့မ့ၢ်လၢဖးဘီသိၣ်တဂၤဒုးကဘၣ်ကုာ်တဖျၢၣ်ဖိယါန့ၣ်မ့ၢ်နီၤ, လူၤယီၤတဂီၤလူၤယီၤဒ်န့ၣ်တဲဝဲ. ခဲန့ၣ်ဘျီန့ၣ်နီၤ ဖးထီန့ၣ်စံၣ်လီၤလီၤန့ၣ်နီၤ တကၠိဝဲဒူဖိတဝီသ့ၣ်နၤ ကွၢ်ကၠိန့ၣ် ဖးထီန့ၣ်က့ၤလံဃီဃာ်ဃီဃာ်နၤ, ဝံၤတဝီသးပှၢ်န့ၣ်ကထၢၣ်မၤရီ, ဒုးဖျီဖိမးတဲဝဲ. ပှၤတဲတဘၣ်လီၤမံၤပှၢ်ဧၢ, တဝီလၢဒုးမ့ၢ်အိၣ်ဘၣ်ကသ့ဒီးတဲတဘၣ်ဘၣ်, တမျးထံၣ်နီၣ်ပာ်ခ့မံၤတမံၤဒီးန့ၣ်နီၤ ဟံၣ်ဃီမတၤအူအီၣ်လၢာ်လံတဲဝဲ, အဝဲဒုးကဘၣ်ပျီလီၢ်ပျီကျဲလီၤနီၤ, အဝဲဒုးသးခးသံသၢဂၤယ့ၢ်တဲဝဲဖဲတၢ်ကတီၢ်ထံးန့ၣ် အနာ်က့န့ၣ်န့ၣ်နီၤ တဝီလၢဒုးမၤတဘၣ်ဘၣ်, ပတၢ်ဖိတၢ်လံၤဘၣ်ဃးလၢဆံးဘိယါဘိဒုးလၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်နီၤ, သုကၠီၤမဲချၢန့ၣ်ဝံၤလီၤနီၤ, အိၣ်တ့ၢ်က့ၤသ့ၣ်တဖၣ်ဒုးမ့ၢ်အရ့ဒိၣ်ကပၤတနီၤဒီး ပှၤခူဖိ ပှၤဒူဖိတဝီသ့ၣ်သးဘၣ်ဖှီၣ်ဝဲသု, တၢ်နီၤ တၢ်ဆ့ကၤတဘ့ၣ်ဘ့ၣ်နံၣ်တဘ့ၣ်ဘ့ၣ် နကဘၣ်ထါန့ၣ် ကကဲထီၣ်န့ၣ် နကဘၣ်ထါဆ့ၣ်နီၤထါတပှၢ်တၢၢ်ယီၢ်ဒံဆါယံၣ်တၢ်န့ၣ်, တၢ်န့ၣ်ဟီဝဲန့ၣ် ဘၣ်နီၢ်နီၢ်တၢ်ဆၣ်ဘူၣ်ထီၣ် ပတီၢ်နီၤ ပှၤဖးထီန့ၣ်နၤ ပီၢ်ယၢ်လီၤသးယ့ၤနီၤ အပူၤကွံာ်လၢညါန့ၣ် မၤအၢမၤသီတၢ်ဖးဒိၣ်ညါဖးထီန့ၣ် သနာ်က့အကစၢ်န့ၣ် ခီဖျိလၢပီၢ်ယၢ်လီၤသးန့ၣ်နီၤ ချုးတၢ်ခံဒံးနီၤ မ့ၢ်ချုးတၢ်ခံဘၣ်ဒုး ဘၣ်သ့ၣ်ကသံဆူၣ်သံကၠီၤဒ်သိးပုၢ်ယ့ၢ်လီၤဝဲ ခံဘျီမ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢမုၢ်ဝါထီၣ်လီၤန့ၣ်နၤ ပှၤဒူဖိတဝီသ့ၣ်နၤ ကနဲၣ်ပိာ်ခွါလဲၤလဲၤလီၤတဝဲ ကၠီၤထီၣ်ဒီးဃဲၤဒဲးကွၢ်လီၤန့ၣ်နၤ ဒီဒူၣ်ဒီထၢလီၤယ့ၤတဝဲ ဟဲက့ၤဟံးန့ၢ်က့ၤဝဲ ဆံးဘိၣ်ယၢ်ဘိၣ်တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်နီၤ တမျၢ်န့ၣ်ထံၣ်ဝဲသ့ၣ်လီၤ နုာ်လီၤတဝီတဘူၣ်လၢၤဘၣ် တဲဝဲဘၣ်မနုၤဃိလဲၣ် ပျံၤဘၣ်ဝဲတဝီဖျၢၣ်လံ အနီၢ်ကီၢ်န့ၣ် တမျၢ်န့ၣ်နုာ်လီၤဝဲတဘူၣ်လၢၤဘၣ် နာ်က့သ့ၣ်န့ၣ်နီၤ ဖးထီလၢတဲဖးထီန့ၣ် တဲဘၣ်ဝဲပှၤဒူဖိတဝီဖိလၢတဝီသးပှၢ်ဘၣ်ပျီလီၤဝဲသ့ၣ်န့ၣ် ပျီလီၤတဝဲ ခံန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တမျၢ်သၢဂၤန့ၣ်နီၤ ပှၤဒီတိာ်ဝဲခိၣ်သၣ်ဃံ ပှၤဒီတိာ်စုအခီၣ်န့ၣ် ပှၤတၢၢ်ဖဲတဝီကတီၢ်ထံးလီၤတဝဲ ပှၤတခူၣ်လီၤဘၣ်မးနီၤ ခံန့ၣ်ဘျီန့ၣ် ပှၤဒူဖိတဝီသ့ၣ်တဖၣ်နီၤ တုၤလၢဟံးန့ၢ်ဝဲတၢ်ဖိတၢ်လံၤလၢအရ့ဒိၣ်ရ့ဒိၣ်လီၤန့ၣ်နီၤ ဘၣ်ပာ်တ့ၢ်က့ၤဝဲတၢ်လီၢ်တၢ်ကျဲနီၤ ဘၣ်ဃးလၢကျီၢ်ပနၢ်ဒုးအဝဲသ့ၣ်န့ၣ်နီၤ ဘုၣ်အီၣ်ဝဲအိၣ်တအါဘၣ်တဝဲ မူၤထီၣ်ဝဲထွံၣ်ဖိထိးဖိလၢအရ့ဒိၣ်ရ့ဒိၣ်န့ၣ်နၤ တဝဲဖျိးနီၤ က့ၤဖျိးက့ၤဝဲလၢတဝီမုၢ်နုာ်တဖျၢၣ်န့ၣ်လီၤနီၤ ပှၤတဘျီန့ၣ်ဒုးနၤ တၢ်လၢဖးထီဒီးအဖိဒီးအမါန့ၣ်နီၤ ဒီးအမံၤပှၢ်တဝီသးပှၢ်ဒီးအမံၤပှၢ်ပိာ်မုၣ်တဝဲ အိၣ်ဝဲဆိးဝဲဖဲတဝီဖျၢၣ်န့ၣ်လီၤနီၤ ပှၤဒူဖိတဝီဖိသ့ၣ်တဖၣ်ဖဲတဝီပူၤန့ၣ်တဝဲ အဝဲသ့ၣ်ကစၢ်တဝီသးပှၢ်ဒၣ်လဲာ်န့ၣ်နီၤ တဲထီၣ်ဝဲသ့ၣ်လၢအိၣ်ကတီၤပာ်စၢၤသးနီၤ လၢမုၢ်ထီၣ်တခီတဝီဖျၢၣ်န့ၣ် တဝီကဲထီၣ်တဝီဟးဂီၤလံမးနီၤ သနာ်က့န့ၣ် ပတဝီကဘၣ်အိၣ်ကတဲာ်ကတီၤသးထီဘိလီၤ သနာ်က့န့ၣ်နီၤ တဝီ ပတဝီအံၤန့ၣ် ပကဘၣ်ဃုထၢန့ၢ်ပှၤကညီအိၣ်ခိးဝဲတဝီခိၣ်တဝီဃၢၤ တဂၤဒီးကလဲၤနီၤ တဝီသးပှၢ်န့ၣ်မၢလီၤဝဲသ့ၣ်ဒ်န့ၣ်တဝဲ ပာ်လီၤန့ၢ်အဝဲသ့ၣ်ဒ်န့ၣ်မးနီၤ စးထီၣ်ဖဲလီၤပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိးတၢ်လီၤနီၤ တနံၤဘၣ်တနံၤ တသီဘၣ်တသီနီၤ တၢ်ဆၢကတီၢ်န့ၣ် ယံာ်ထီၣ်ယံာ်ထီၣ်လီၤနၤ ပှၤထံၣ်လၢတမျၢ်သ့ၣ်တဖၣ်န့ၣ်နၤ တပၢၢ်ထီၣ်လၢၤဘၣ်နီၤ တမျၢ်သ့ၣ်တဖၣ်နီၤ ဖဲဖးဘီသူၣ်ကဲဝဲတမျၢ်ခိၣ်န့ၣ်နီၤ နာ်က့န့ၣ်တဝဲ မ့ၢ်လဲၤဖဲလဲၣ်က့ၤဖဲလဲၣ် တနုာ်လီၤကျီတဝီပူၤယဲၢ်လၢၤဘၣ်နီၤ အိၣ်ဝဲယံာ်ထီၣ်ယံာ်ထီၣ်လီၤနၤ ပှၤခဲလီၤနၤ တဝီသးပှၢ်န့ၣ်နီၤ အဝဲလၢအဝဲ ဖးထီမံၤပှၢ်န့ၣ်နၤ တဲထီၣ်ဝဲအဖိမါန့ၣ် ကဲအဖိမါဧၢ ပကလဲၤအိၣ်တကိးကွၢ်တဝီသးပှၢ်တဘျီဖိနီၤ အဝဲဒီးယံာ်ထီၣ်ယံာ်ထီၣ်လံနီၤ ပကကျီန့ၢ်သ့ၣ် ပကကျီန့ၢ်ဝၣ်တကးဒံးဘၣ်နီၤ ပကတ့ထီၣ်ဒၣ်ဝဲပကစၢ်ဟံၣ်ဖိစၢ်ဃီနီၤ ပအိၣ်တဝီကတီၢ်ထံးအနံၣ်အလါ အနံၣ်အလါယံာ်ဝဲလဲၣ်နီၤ အသီအါထီၣ်လံတဝဲ သနာ်က့ပပှၤဒူဖိတဝီဖိဒီးပကွၢ်ဒီးမံလီၤခိၣ်ဖျၢၣ်လိၤနီၤ ကဘၣ်မံဝဲလၢသ့ၣ်ကဒုလၢ်ဝၣ်ကဒုလၢ်ကပှၤတညီလီၤယဲၢ်ဘၣ်နၤတဝဲ ဒီးသးဆိကမိၣ်န့ၣ်ဒ်န့ၣ်တဝဲ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဒီမံၤပှၢ်က့ၤလဲၤကိးဝဲဒၣ် အဝဲသ့ၣ်တဝီသးပှၢ် စုစ့ၣ်တဂၤဒီးစုထွဲတဂၤန့ၣ်နီၤ လဲၤကိးန့ၢ်ဝဲလဲၤအိၣ်တကိးဝဲတဝီသးပှၢ်န့ၣ်နၤ တဝီသးပှၢ်န့ၣ်ကွၢ်စူၤလီၤဝဲသ့ၣ်ဘျါနၤ သုဟဲတကိးယၤဘၣ်မံၤမံၤဧါဒီး ဒိၣ်ဖုပှၢ်တဝဲ ဒိၣ်ဖုပှၢ်ဧၢ တမ့ၢ်တၢ်ဂၤဘၣ်တဝဲ ခဲအံၤဒီးဟဲအိၣ်တကိးနၤနီၤ တၢ်တဲအိၣ်နၤနၤစဲးဖိနီၤ ဟဲထီၣ်လၢဟံၣ်ပူၤအံၤနီၤ တဲတကိးတၢ်သ့လီၤဒိၣ်ဖုတဝဲ ကဲလီၤဆ့ၣ်နီၤတဲတကိးတၢ်န့ၣ်နီၤ ဖးထီန့ၣ်တဲဝဲနၤ ပှၤတမ့ၢ်ဘၣ် နၤဖါတံၢ်တဝဲ အဝဲဒုးဖဲအိၣ်ဖဲနတဝီကတီၢ်ထံးဒုး တၢ်ဆၢကတီၢ်ဒုး ဘူးထီၣ်လၢအလါလံနီၤ အဝဲဒီးပကနၣ်ဒီးတမျၢ်သ့ၣ်တဖၣ်ဒီးထံၣ်ပၢၢ်ထီၣ်လၢၤဘၣ်နီၤ နာ်က့ဒီးတၢ်ဘၣ်ယိၣ်ဘၣ်ဘှီဒုးဘၣ်ဒီးတအိၣ်အါလၢၤဘၣ်နီၤ ပကသူၣ်ထီၣ်က့ၤ ပကစၢ်ဟံၣ်ပကစၢ်ဃီဒီး ပကအိၣ်ညီဖဲသုတဝီအံၤဒၣ်ဝဲ နာ်က့ဒီးမ့ၢ်သုဆိကမိၣ်ဆိကမးဒ်လဲၣ်နီၤ ပှၤတဝီသးပှၢ်န့ၣ် ကွၢ်လီၤဝဲဘျါနၤ နသုသူၣ်ထီၣ်ဟံၣ်သူၣ်ထီၣ်ဃီ သူၣ်ထီၣ်တၢ်လီၢ်တၢ်ကျဲဒုးသ့လီၤဖိဒိၣ် နာ်က့သ့ၣ်န့ၣ် ခဲအံၤဒုးခိးကနၣ်ကွၢ်နီၤ တၢ်ဆၢကတီၢ်အံၤဒုး မ့ၢ်ကမၤသးအဂ့ၤဧါ မ့ၢ်မၤသးအၢဧါနီၤ မ့ၢ်တမျၢ်ကနုာ်လီၤဘၣ်ဖုးဧါ မ့တမ့ၢ်ဘၣ်န့ၣ်နီၤ မ့ၢ်တမျၢ်သ့ၣ်တဖၣ်န့ၣ် မ့ၢ်အိၣ်တုၤဖဲလဲၣ် မ့ၢ်လဲၤတုၤဖဲလဲၣ်နီၤ ပတသ့ၣ်ညါတၢ်ကိၢ်တၢ်ခံခဲလၢာ်ခဲဆ့ဒံးဘၣ် အဝဲဒီးတုၤလၢတမျၢ်သ့ၣ်တဖၣ်ဒီးသံမ့ၢ်လၢမးဒီးနီၤ ကနၣ်ဒီး မ့ၢ်ဘၣ်သူၣ်ထီၣ်ဟံၣ်သူၣ်ထီၣ်ဃီ ဖဲးသ့ၣ်ဖဲးဝၣ်ကျီသ့ၣ်ကျီဝၣ်ဒုး နာ်က့န့ၣ် ပကဟ့ၣ်သုအခွဲးလီၤ ခဲဒုးဟ့ၣ်အခွဲးတသ့ဒံးဘၣ်မးနီၤ ပှၤတကၠိဖးထီန့ၣ် ကနၣ်တၢ်ယၢ်ခီယၢ်ခီအံၤ တၢ်ခါတလိၤညါလဲၣ်နီၤ အဝဲကတၢၢ်ခါဒုးတဘျုးသီလံဒီး အဝဲပာ်ဝဲဒ်သိးတၢ်ကမှံၤဒုးညီဝဲလဲၣ်နၤ ပှၤတံၤဒၣ်ဒုးလိၤညါပယၤလဲၣ်နီၤ မ့မ့ၢ်ဒ်န့ၣ်တံၤနသုအိၣ်ခိးဒၣ်သုကစၢ်ဒူကစၢ်တဝီကဒဲကဒဲန့ၣ်နီၤ နာ်က့ဒီး ပဝဲပကမၤလၢတၢ်ဆၢလၢ်တစဲးဖိ မ့တမ့ၢ်လၢတၢ်ကတီၢ်ထံးတစဲးဖိ နာ်က့သ့ၣ်န့ၣ် ပကသူၣ်ထီၣ်ပကစၢ်ဒူကစၢ်တဝီလၢလီၤဆီလီၤမးနီၤ ပပှၤဒူဖိတဝီသ့ၣ်ကွၢ်လီၤသူၣ်ကညီၤသးကညီၤရၤမး အိၣ်ဝဲတဝီကတီၢ်ထံးန့ၣ်နၤ အနံၤအသီအလါအါလံဒီးတၢ်ဖိတၢ်လံၤဒီးဒံၣ်ဆံးဖိဆံးဒီးမိၢ်ဒံၣ်ဘိၣ်ဒၢ ပကွၢ်ဒီးသူၣ်ကညီၤသးကညီၤရၤမး ဖါတံၢ်တဝဲ ဖါတံၢ်န့ၣ်ကွၢ်ထီၣ်အ့ဟ့နၤ မၤယဲန့ၣ်ဘၣ်ဝဲလဲၣ်နၤ နသုမ့ၢ်လဲၤသူၣ်ထီၣ်သုဟံၣ်သုဃီလၢတဝီကတီၢ်ထံး တဝီလၢ်ခီ တဝီခိၣ်ဃၢၤဒုးခဲကိာ်ဒီး မ့ၢ်ပှၤဒူဖိတဝီဖိဧါ မ့ၢ်တမျၢ်နီၤ ခဲကိာ်ဒီးမဲာ်ကွံကွီပာ်ကၠါကွၢ်နီၣ်သးတဘၣ်ဘၣ်ဖိဒိၣ် ခဲကိာ်ဒီးပကမၤသံဘၣ်ဖုးနသုပှၤဒူဖိတဝီဖိဒီး ကွၢ်နီၣ်ဘၣ်ဝဲသုဖါတံၢ်ဘၣ်နီတမံၤဝဲလဲၣ်တဝဲ အလါ တဲနၤန့ၣ်ကနၣ်ယဲၢ်ဖိဒိၣ်တဝဲ ကနၣ်လီၤဘၣ်တံၢ်ဧၢ အဝဲန့ၣ်တၢ်အံၤဒီးတမျၢ်ဒီးတထံၣ်ပၢၢ်ထီၣ်လၢၤဒီး ပျံၤတၢ်လံတဝဲ စံၣ်လၢာ်လံတဘၣ်နီတမံၤဘၣ်နၤ ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် ပှံထီၣ်ဝဲဖးထီ ဒီးအမံၤပှၢ်တဝီသးပှၢ်န့ၣ်တဲဝဲ ပှၢ်ဒီးအမံၤပှၢ်ဒီးအဒိၣ်ဖုခံဂၤန့ၣ် စုဒံၣ်စုထွဲန့ၣ် ကနၣ်ထံၣ်ယၤတၢ်တဘၣ်လီၤယံမးနၤ ဖးထီန့ၣ်ဂဲၤထၢၣ်မးရီနီၤ ကဲ မံၤပှၢ်တဲဝဲပက့ၤအီၤ အဝဲပဘူၣ်ပတီၢ်ဒီး ပကစၢ်ဒူကစၢ်တဝီဒီး ကဘၣ်သူၣ်ထီၣ်လီၤ တဝီသးပှၢ်ပာ်ဝဲဒ်သိးတရံးဆၣ်ဆၣ်ပူၤကီၢ်ပူၤတကဲထီၣ်ဝဲလဲၣ်နၤ ဖးထီန့ၣ်စံၣ်လီၤဝဲဒီးမံၤပှၢ်ဒီး အဝဲ စုစ့ၣ်စုထွဲန့ၣ်နီၤ ခဲန့ၣ်ဘျီန့ၣ် အဝဲသ့ၣ်န့ၣ်တရံးဒၣ်လၢ တဝီကတီၢ်ထံးအဘၢၣ်စၢၤ အိၣ်ဒီးပှၢ်ဖိတဘ့ၣ်ယ့တဲဝဲ ပာ်လီၤဝဲဒၣ်တၢ်အိၣ်တၢ်ဆိးလီၢ်ဖဲန့ၣ်နီၤ စးလီၤဖဲန့ၣ် ကျီဝဲသ့ၣ်ကျီဝဲဝၣ်န့ၣ်နၤ ပှၤဒူဖိတဝီပူၤဒီးသူၣ်ခုသးခုထီၣ်က့ၤ တဲထီၣ်က့ၤဝဲဒၣ်ဖးထီန့ၣ်နၤ အ့ၣ် ဖိဒိၣ်ကဘၣ်မ့ၢ်ယၤန့ၣ် တံၤတဲ မုၢ်ဂၤတဲ ဘၣ်နီၤနီၤဖံတဲဖုတဲနၤ ဘၣ်မနုၤဃိလဲၣ်န့ၣ်နီၤ ပမ့ၢ်အိၣ်ဖဲတဝီဖျၢၣ်ကတီၢ်ထံးလဲၤလိၤဒုး အိၣ်ခိးတမျးဒီးတနံၤနံၤတသီၣ်သီၣ် တနံၤနံၤတသီၣ်သီၣ်နီၤ အိၣ်လၢမ့ၣ်အူကျါဖၣ်ဆါကျါနၤ တလီၤဆီဒီးနအိၣ်လၢဃိာ်ပူၤဒီး တလီၤဆီဒီးနအိၣ်လၢ ပကတဲမးနီၤ ကဲဆၣ်ဖိကီၢ်ဖိဒီးဖိဒိၣ် အဝဲဂ့ၤလၢနၤလီၤ မ့ၢ်တဂ့ၤန့ၣ်ဝဲဒုးကျီဘၣ်သ့ၣ်ကျီဝၣ် တတ့ထီၣ်ဘၣ်ကစၢ်ဟံၣ်ကစၢ်ဃီဒံးဘၣ်နၤ သးဆိကမိၣ်န့ၣ်ဒ်န့ၣ်နၤ စးထီၣ်ဖဲန့ၣ်နီၤ ဖးထီန့ၣ်တဲဝဲဒၣ်နီၤ ဒီးပှၤဒူဖိတဝီပူၤဒီး အမံၤပှၢ်တဝီသးပှၢ်န့ၣ်နီၤ သူၣ်ထီၣ်ဝဲတၢ်အိၣ်တၢ်ဆိးလီၢ်န့ၣ်နၤ ဘူးထီၣ်လၢ 15 သီဘျီန့ၣ်နီၤ ပှၤတၢ်န့ၣ်ဝံၤနီၤ ပှၤတဝီသီ တဝီသီနီၤ ကိးန့ၢ်ဝဲမံၤလၢတဝီသီတဲဝဲ တကိးန့ၢ်မံၤတဝီလၢလ့ဘ့ၣ်ပှၢ်လၢၤဘၣ်နီၤ ခဲန့ၣ်ဘျီန့ၣ်နီၤ အဝဲသ့ၣ်ဟဲလီၤအိၣ်ကဒုဝဲတဝီဖျၢၣ်န့ၣ်နၤ အိၣ်ခိးဝဲတမျးအနံၤအသီအလါအါလီၤဒီး ပှၤဒူဖိတဝီသးက့ အိၣ်ခိးတၢ်ဘျဲၣ်ယလီၤနီၤ မံဘၣ်တဘျဲၣ်အီၣ်ဘၣ်တဘျဲၣ်တထံၣ် တမျးတမျးနုာ်လီၤတဝီပူၤဘၣ်နၤ စးထီၣ်ဖဲန့ၣ်ဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်က့ၤတၢၣ်ပီၣ်တၢၣ်ပီၣ်တဝီသးပှၢ်န့ၣ် ကဲတဝီသးပှၢ်န့ၣ် တၢ်အံၤဒုးန့ၢ်တဘျုးလါလံနီၤ အံၤ တဝီသီဖျၢၣ်န့ၣ် ဘှီထီၣ်တဝီမတၤဝံၤလံ တဲဝဲ အိၣ်ဒီးတဝီခိၣ်နၢ်မတၤမုၢ်မုၢ်နီၢ်နီၢ်တဲဝဲ ဖဲးအီၣ်ဃုာ်ဖဲးအီၣ်သံၣ်နၤဧၢနီၤ လီၤဂာ်န့ၢ်တၢ်သဘျ့န့ၣ်တဲဝဲ တုၤတုၤတၢ်တၢ်နၤ သူၣ်ဖှံသးဖှံအံၤအုၣ်ယူၢ်ထါ သူၣ်ထီၣ်ဟံၣ်သူၣ်ထီၣ်ဃီသ့ၣ်တဖၣ်န့ၣ်တဲဝဲ ပှၤတၢ်ခါအံၤဒုးလဲၤလၢဃုာ်လဲၤလၢသံၣ်ဒီးတချုးလၢ တနၤနၤဒီးဘၣ်အိၣ်ခိးဒီးတမျးသ့ၣ်တဖၣ်အံၤ ခံနၤနၤဒီးဘၣ်အိၣ်ခိးဒီးတမျးသ့ၣ်တဖၣ်အံၤနၤ တဝီသးပှၢ်တၢ်အံၤပှၤဘျဲထီၣ်လံ အဝဲဒုးမၤတဘၣ်ဘၣ်နီၤ တဝီလၢန့ၣ်ဖျၢၣ်မးန့ၣ် တဝီဖိသ့ၣ်တဖၣ်အဟံၣ်အခိၣ်စးန့ၣ်ပှၤန့ၣ်နီၤ ပှၤတပျံၤတမျးဒီး ပှၤန့ၣ်တၢ်ဂၤဒီးကိးနံၤဒီးကိးနံၤဒီးဒုး ပှၤအိၣ်ခိးကဲလၢၤဝဲ တဝီသးပှၢ်ဧၢ အိၣ်ခိးက့ၤနကစၢ်န့ၣ်နၤ ပှၤတုၤလၢပှၤဒူဖိတဝီဖိတဲထီၣ်ဝဲစးဒးပၠးဝဲဒ်န့ၣ်လီၤန့ၣ်နၤ ပှ့ၤ တဝီသးပှၢ်ကနၣ်တလိၤညါလၢၤဘၣ်နၤဧၢ ဒီးဖိသ့ၣ်ဒံးသ့ၣ် နသုကွၢ်ကွၢ်နသုကစၢ်န့ၣ်နီၤ သုဆိကမိၣ်လၢအဘၣ်တကၠိၣ် ကနၣ်ဒီးတၢ်ဘံၣ်တၢ်ဘၢ ပကတဲမးနီၤ တုၤလၢမ့ၢ်တအိၣ်နီတမံၤလီၤလီၤဒီးမၤတဘၣ်လၢၤဘၣ်နီၤ သနာ်က့တၢ်မ့ၢ်ကဲထီၣ်သးဒုးနၤစံၣ်ယၤစံၣ်လီၤတဲဝဲ ခဲခဲအံၤဒီးမၤတဘၣ်ဘၣ်နီၤ သုအိၣ်ခိးမ့ၢ်တကဲဘၣ်ဒီးတဂၤလၢကစၢ်ဟံၣ်ကစၢ်တၢ်ဖံးတၢ်မၤန့ၣ်မၤက့ၤအီၤ နာ်က့ဒီးမ့ၢ်ထီၣ်ယ့ၣ်နီၤသုတဲန့ၣ် တဝီလၢန့ၣ်တပာ်အီၤဒီး ကနၣ်ဒီးပှၤဒူဖိတဝီဖိကျီသ့ၣ်ကျီဝၣ်နၤဧၢ တူတူတၢ်တၢ်နၤ ကနၣ်ဒီးအိၣ်ဝဲမုာ်အ့စ့စ့မုာ် တနံၤတသီတနံၤတသီဖးအံၤဒီးတဘၣ်နီတမံၤဒီး စးလီၤနီၤ ပှၤဒူဖိတဝီသ့ၣ်တဖၣ်န့ၣ် တအိၣ်ခိးဒီးတမျးလၢၤဘၣ်နီၤ တဲဝဲဒၣ်အိၣ်ဝဲကဒါကစၢ်ကျီကစၢ်ကျါနီၤ ဖဲးအီၣ်ဃုာ်ဖဲးအီၣ်သံၣ်လီၤတဲဝဲ အိၣ်ဝဲတနံၤဘၣ်တနံၤတသီဘၣ်တသီလီၤန့ၣ်နီၤ ပှၤတဲဝဲတဝီသးပှၢ်ဖဲ ပကတဲမးနီၤ အဝဲ ဖးထီအိၣ်ကဒုဝဲတဝီလီၤန့ၣ်နီၤ ပကတဲမးနီၤ စးထီၣ်ဖဲလီၤပှၤတီၣ်ထီၣ်က့ၤဝဲဒၣ်တဝီသးပှၢ် ဖဲတဝီသီန့ၣ်နီၤ တဝီသးပှၢ်လီၢ်လီၢ်လီၤနီၤ မ့ၢ်ဝဲဒၣ်ဖးထီမံၤပှၢ်လီၤတဲဝဲ သနာ်က့န့ၣ်နီၤ အဝဲန့ၣ်နသးတမုာ်ဘၣ်နီၤ အဝဲအဲၣ်ဒိးကဲဝဲတဝီခံဖျၢၣ်န့ၣ် တဝီသးပှၢ်တဂၤဃီလီၤ အဲၣ်ဒိးပၢၢ်ဆၢဝဲတဝီခံဖျၢၣ်န့ၣ်နီၤ ကဘၣ်မ့ၢ်တဝီသးပှၢ်တဂၤဃီလီၤတဲဝဲ အဝဲသးတမုာ်လီၤန့ၣ်နီၤ ကစုဒုဖိဝဲကူၣ်ထီၣ်ဖးလီၤတၢ်ဒ်လဲၣ်န့ၣ် အသးတဘျၢလၢ ဖးထီဒီးမံၤပှၢ်ဟံၣ်ဖိဃီဖိ အဟံၣ်ဖိဃီဖိလၢၤဘၣ်မးနီၤ အသူၣ်က့ၣ်သးကါထီၣ်ဒ်လဲၣ်တဲတဘၣ်ဘၣ် တဝီသးပှၢ်တဂၤန့ၣ်ဝဲ အဝဲဆိကမိၣ်တၢ်ကယီ ကယီကယီကယီလီၤဂာ်ဒ်သိးတၢ်ဆိကမိၣ်ဒုးဆၢအီၤတဘိးဘၣ်တဲဝဲ အမါန့ၣ်တဲထီၣ်ယံၤနၤ အံၤ ပှၤဖုပှၢ်န့ၣ်ညါ ဆိကမိၣ်တၢ်ကတၢ်ဆိကမိၣ်ဆၢနၤတဘိးလီၤနီၤ တုၤညီလၢမူခိၣ်ဘီမုၢ်ဧၢတဲဝဲ တနံၤညါဒီးတၢ်ဘၣ်ယၤတမုာ်ဒိၣ်ဒိၣ်ဘၣ်နၤ ပှၤမုၣ်ပှၢ်တဲဝဲ အိၣ်ဒံးမးဒံးလီၤတဲဝဲ အံၤ အဝဲအံၤဒီး နပှၤဒူဖိတဝီသ့ၣ်တဖၣ်ဒီး ဟူးထီၣ်ဂဲၤထီၣ် ဖဲးအီၣ်ဃုာ်ဖဲးအီၣ်သံၣ်နီၤ သူၣ်ကီၣ်ဖျးအီၣ်ဃုာ်အီၣ်ဃးအီၣ်ဒီးတဘၣ်နီတမံၤ နမၢခိးမူသူတမျးသ့ၣ်တဖၣ်လဲၤလိၤလီၤ ပှၤဂဲၤအီၣ်ဂဲၤအီၣ်က့ၤတၢ်တသံလၢၤတဝီသးပှၢ် တဲဝဲ နကဲတဝီသးပှၢ်တဂၤထံၣ်တဘၣ်လီၤယံၤဘၣ်နၤ ပှၤဖုပှၢ် ယသးဒုးသးမၤတဘၣ်နီတမံၤဘၣ် ကွၢ်လၢသုမၤဘၣ်န့ၣ်ဝံၤလီၤတဲဝဲ ခဲန့ၣ်တဝီသးပှၢ်န့ၣ်နီၤ ပှၤတုၤလၢအမါတဲထီၣ်ဘျီဒီးအမါန့ၣ်နၤလၢကစၢ်တၢ်ဖံးတၢ်မၤဒီးမၤဝဲလီၤတဲဝဲ တဝီသးပှၢ်ကနၣ်ယါခီယါခီအ့ၣ်ဟံးနၤ သ့ၣ်နီၣ်ဝဲဒၣ်ဖံသးပှၢ်တဂၤတဲဝဲ ဖံသးပှၢ်တဂၤန့ၣ်နီၤ အိၣ်ဝဲတဝီလၢန့ၣ်ပူၤန့ၣ် တဲဝဲဒၣ်ပှၤကိးအထါအီၤဘၣ်ဃးလၢဒူးအိၣ်ဖျဲၣ်ဝၤဖိမ့ၢ်ဂ့ၤနီၤ ဘၣ်ဃးလၢပကတဲမးနီၤ အိၣ်ဝဲတဝီဖျၢၣ်ဒုးပှၤပာ်ကဲသိးတၢ်အူတၢ်ပီသရၣ်တဂၤဒီးယံၤတဲဝဲနီၤ ဆၢကတီၢ်မ့ၢ်ဒၣ်တၢ်ဆၢအူတၢ်ဆၢတအိၣ်အလီၢ်ဒီး ပှၤပာ်ကဲသိး doctor ဖးဒိၣ်တဂၤဒီးယံၤတဲဝဲ ခဲလီၤန့ၣ်နၤ အဝဲဒုးကလဲၤဃ့ကွၢ်တၢ်ဟ့ၣ်ကူၣ်ဟ့ၣ်ဖးကွၢ် ဒ်သိးဖံသးပှၢ်တဂၤအံၤနီၤ အဝဲအံၤန့ၣ်နီၤ ဘၣ်ဃးလၢတဝီသီလီၤန့ၣ် တဝီသးပှၢ်မဲသံဒီးအမၤဒုးမဲသံဒုးဘၣ်သ့ၣ်န့ၣ်နီၤ သးကကွဲက့ၤလွဲန့ၢ်က့ၤဝဲပှၤဒူဖိတဝီသ့ၣ်တဖၣ်အံၤ တဝီခံဖျၢၣ်ဒုး သးကပၢၢ်ဆၢက့ၤဝဲတဂၤလီၤနီၤ. ဆိကမိၣ်ထီၣ်ဝဲနံၤလီၤကမူကမူၣ်မူၣ်လီၤဝဲ ခဲန့ၣ်ဘျီန့ၣ်နီၤ စံၣ်လီၤဝဲကိညီကိညီကိညီလီၤနၤ လဲၤဃီၤလၢဖံသးပှၢ်ဟံၣ်န့ၣ်နၤ. အမါန့ၣ်အိၣ်လၢဟံၣ်ဖီလာ်န့ၣ် ကျီဝဲသ့ၣ်မုၢ်တီၤကျီတီၤကျီ ဒီးအဘျီ ပှၤဖုပှၢ်န့ၣ်ကလဲၤဖဲလဲၣ်. ကလဲၤအိၣ်သကိးကွၢ်ဖံဃိဆၢတဘျးဖိဝဲနၤ ပှၤမုၣ်ပှၢ်နၤတဂၤအံၤ. က့န့ၣ်နၤ အမါဒီးတဲအါတဲပိၢ်ထီၣ်ယံၣ်ဘၣ်နီၤ အဝဲလဲၤဝဲဘူးထီၣ်ဘူးထီၣ်နၤ ဖံဃိဆၢန့ၣ်အိၣ်တဂၤလီၤနီၤ တိၢ်အီၣ်ဝဲသဲးသၣ်လၢဆၢတိၢ်ပူၤန့ၣ်နီၤ ပှၤသးပှၢ်လၢညါ တိၢ်အီၣ်သဲးသၣ်လၢဆၢတိၢ်ပူၤမုာ်မးတဲဝဲ တိၢ်လီၤဘျဲးက့ၤဝဲသဲးသၣ်န့ၣ် ကျီကျီ ကျီကျီနၤဧၢ, တဝီသးပှၢ်လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ, ဖံ, ဖံဧၢ, မၢလီၤဖံလံ, အၢ ဖံဧၢ အိၣ်ကိးနၤဘျးဝဲနၤ, ဟဲထီၣ်လၢဟံၣ်ပူၤသၢဖံလံ နၤတဂၤအံၤ ဒီးကၢ်လီၤကီလီၤ, မ့ၢ်ပှၤမိၢ်ဒံၣ်မိၢ်ဒၢဖိဒံၣ်ဆံးဖိဆံးအိၣ်အဂၤဒီး နမ့ၢ်ဟဲတဘျီဘျီန့ၣ် ဘၣ်လၢပှၤဖိဆံးအိၣ်န့ၣ် တဲကျၢယၤမးမးလီၤ. ဒီးဖံမဲာ်သၣ်ချံကဒုးထီၣ်ကယီကယီဒီး နၢ်ကုတအၢထီၣ်လံ ဖံလံ, တၢ်အံၤမ့ၢ်ကအိၣ်မူအိၣ်မူက့ၤပှၤနံၤပှၤသီပှၤလါတဲတဘၣ်လၢၤဘၣ် နၤဖံလံ. အၢ ဖံဧၢ, အိၣ်မူဒီးအိၣ်မူမ့ၢ်ထၢသု နၤတဂၤအါကိးအါထါနၤ, နအိၣ်ဝဲတဝီဖျၢၣ်အံၤတဲဝဲ, ကလဲၤထီၣ်တဲတကိးနၤဒီး ပှၤနၤတဂၤ မၤလၢအိၣ်မူ မုၢ်နံၤမုၢ်သီဖုအံၤအကျိၤဝဲလဲၣ်နၤဖံတဲဝဲ, လဲၤထီၣ်ဆ့ၣ်နီၤဝဲဒၣ်ဖဲဖံဝိစွဲခီၣ်ထံးန့ၣ်ဃဲ, တဝီသးပှၢ်န့ၣ်တဲဝဲ သူၣ်က့ၣ်သးကါထီၣ်လံနၤ, ပှၤတမ့ၢ်ဘၣ်ဖံတဲဝဲ, ပှၤအဲၣ်ဒိးတဲကိးနၤစဲးဖိ ဖံတိစၢၤမၤစၢၤဝဲယၤထံၣ်နၤ, ပှၤသးတမုာ်ဘၣ်အံၤ န့ၢ်ဒီလါဒံးဖံဝဲ နသးတမုာ်ဘၣ်လၢကျဲဒ်လဲၣ်ဖံလံ, နၤတဂၤအံၤဒီး နကဲတဝီသးပှၢ်ဒီးတဘျီတခီၣ်ကဘၣ်သဂၢၢ်ဝဲပှၤဒူဖိတဝီဖိလၢ ပကတဲမးနီၤ, တၢ်နကဲတၢ်ခိၣ်တၢ်နၢ်အံၤဖံလံ, နကဘၣ်သူၣ်စူၤသးစူၤလီၤ. ပှၤတမ့ၢ်ဘၣ်ဖံ, ပှၤတဝီသီဖျၢၣ်န့ၣ် တဝီသးပှၢ်ဟံၣ်ဖိဃီဖိန့ၣ်ဖံ, တဲဆူးတဲဆါယၤကွၢ်ယၤတမုာ်ဘၣ်နၤ, အဲၣ်ဒိးပၢဘၣ်သးတဝီခံဖျၢၣ်န့ၣ် အဲၣ်ဒိးကဲဝဲသးတဝီသးပှၢ်တဂၤလီၤတဲဝဲ, အမါတဂၤန့ၣ် ဘၣ်တၢ်ကိးလၢဖးထီ ဖးထီ ဖးထီနီၤ, ဟဲအိၣ်တကိးတၢ်လၢညါဒ်သိးပာ်ဒိၣ်ပာ်ထီသးဒီးပှၤတဂၤန့ၣ်တဲဝဲ ခဲအံၤန့ၣ် ဒ်သိးအဝဲသ့ၣ်န့ၣ် ကရၢကရိသးလီၤန့ၣ်ဒီး အဲၣ်ဒိးပၢဝဲတဝီခံဖျၢၣ်တဂၤလီၤဖံတဲဝဲ, မ့ၢ်ကကူၣ်ထီၣ်ကဖးလီၤတၢ်လၢယဖီခိၣ်အၢသီသီဒ်လဲၣ်ဒ်သးတသ့ၣ်ညါဘၣ်နၤ, သနာ်က့န့ၣ် သးအဲၣ်ဒိးဒီသဒၢလီၤသးသးယ့နၤဖံ, တၢ်ဂ့ၢ်တၢ်ကျိၤန့ၣ် တိစၢၤမၤစၢၤဝဲတဘျးနီၤ, ဒ်သိးအဝဲသ့ၣ်န့ၣ် ဂဲၤယၤတချုးဒံးဘၣ် ဒ်သိးတၢ်သံတၢ်ပှၢ်ကဲထီၣ်သးဒံးယၤဒံးဘၣ်န့ၣ်, သနာ်က့န့ၣ် ယကမၤယီၤဒ်အဖံတဲဝဲ, အဝဲသ့ၣ်လၢလီၢ်ခံဒုးမ့ၢ်မၤယၤလံဧါ တဲတဘၣ်ဘၣ်ဒီး အိၣ်ဝဲဖံဝံစိန့ၣ် ကနၣ်တၢ်ယၢ်ခီယၢ်ခီ ပှၤကလီၤတံၢ်ယၤနၤဖံလံ နဒၣ်အံၤ, မ့ၢ်တဲလိာ်ကွဲဖံဧါ မ့တမ့ၢ်ယၤလဲၣ်, တၢ်လၢတၢ်ဖံးတၢ်မၤသ့ၣ်တဖၣ်အံၤ အိၣ်ဒီးတၢ်သိၣ်တၢ်သီတၢ်ဒုၣ်တၢ်ထုမူးမူးနီၢ်နီၢ်လီၤဖံလံ, မၤကြီမၤနၢ်စံၣ်နၢ်စူၤအီၤနီၤ မၤအီၤမကွံာ်မကွၢ်တန့ၢ်ညီညီဘၣ်ဖံလံ, တၢ်သ့ၣ်တဖၣ်အံၤ နမၤကရူးကလၤဟဲက့ၤဘၣ်က့ၤနၤဒုးတညီဘၣ် ကဲထီၣ်တၢ်သံတၢ်ပှၢ်သ့ဖံလံ ပှၢ်ကၠိလီၤနၤ တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီလီၤန့ၣ်နီၤ ဘၣ်ဒီးသးဆါဝဲဒၣ်တဝီသးပှၢ်လၢတဝီသီန့ၣ်နီၤ ဒီးဖးထီန့ၣ်ဘၣ်ဒီး အၢအၢသီသီနၤဧၢ, တ့ထီၣ်က့ၤဝဲဖံဝံစိန့ၣ်ဖံ ပှၤသ့ၣ်တဖၣ်အံၤတဲနၤနီၤ, စးထီၣ်ဖဲယအိၣ်တဝီပူၤအံၤ ဟဲအိၣ်တကိးနၤန့ၣ်ဖံ ယတဲနၤတၢ်ဂ့ၢ်တၢ်ကျိၤယၤတဘျီယၤ, ယလံၣ်အီၣ်လီအီၣ်နၤတဘျီယၤဖံ နဆိကမိၣ်ကွၢ်ထံ, ဆိကမိၣ်ကွၢ်ထံထံန့ၣ် အိၣ်ဝဲတဝီဖျၢၣ်ပူၤအံၤ, ယဟဲတဘျီဘျီန့ၣ် တက့ၢ်လံတဲနၤတၢ်မ့ၢ်တၢ်တီလဲၤလဲၤလီၤဖံတဲဝဲ ဖံဝံစိန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ တၢ်ပှၤတၢ်ဘၣ်ဒီးယံၤနီၤ, ပှၤခံလီၤနၤ ဖံဝံစိန့ၣ်ဘၣ်ဒီး သူၣ်ကံၢ်သးလဲအိၣ်ဒီးယလဲၣ်နၤ, ကဲဖံလံ မ့ၢ်ယန့ၣ် နကအၢၣ်လီၤအီလီၤ တၢ်အၢၣ်လီၤအီလီၤဒီးယၤတမံၤဧါ, အဝဲအံၤန့ၣ်နီၤ, တၢ်သိၣ်တၢ်သီဒီးတၢ်ဒုၣ်တၢ်ထုသ့ၣ်တဖၣ်နမၤမ့ၢ်န့ၢ်န့ၣ် သနာ်က့ဒုး တၢ်ကီတၢ်ခဲလၢနကီၢ်တအိၣ်နီတမံၤဘၣ်, တၢ်ဒုၣ်တၢ်ထုဒီးတၢ်သိၣ်တၢ်သီသ့ၣ်တဖၣ်နမၤမ့ၢ်န့ၢ်ဘၣ်န့ၣ်နီၤ အဝဲအံၤဒုးဘၣ်သ့ၣ်သ့ၣ်န့ၣ် ဘၣ်က့ၤနၤသ့လီၤဖံလံတဲဝဲ အီ တၢ်ဒုၣ်တၢ်ထုမတၤဒုး တၢ်ဒုၣ်တၢ်ထုလဲၣ် ဖံတဲဝဲ, တၢ်ဒုၣ်တၢ်ထုန့ၣ်နီၤ မ့ၢ်က့ၤနကမၤဝဲဒၣ်တဝီသးပှၢ်လၢတဝီသီဒီးအမၤန့ၣ်နီၤ နကကျဲၤအီၤဒ်လဲၣ်, နကမၤအီၤဒ်လဲၣ် တဲပျးဝဲဘျးဖိနၤ, မၤဘျီဃီလၢပျးလီၤဖံလၢ ပှၤတသ့ၣ်ညါဝဲနီၤ သံယါလဲၤသံယါလီၤ တုၤလၢပှၤဃုအဆၢတဘၣ်ဘၣ်န့ၣ်တဲဝဲ နအဲၣ်ဒိးမၤယါဒုးဂ့ၤလံ, နာ်က့သ့ၣ်န့ၣ် တချုးလၢယဟံၣ်နၤတၢ်ဒုၣ်တၢ်ထုတၢ်သိၣ်တၢ်သီဒံးဘၣ်န့ၣ်နီၤ လဲၤအိၣ်တကိးန့ၣ်, လဲၤအိၣ်တကိးန့ၣ်နီၤ ဟံးန့ၢ်ဝဲဒၣ် အဝဲ တဝီသးပှၢ်ဒီးအမၤန့ၣ်နီၤ ဆ့ကၤက့တစဲးဖိဒီးထဲကူက့တစဲးဖိ, တၢ်ဒီမံၤပှၢ်ခံဂၤန့ၣ်နီၤ ဟံးန့ၢ်ထဲကူက့ဒီးဆ့ကၤက့တစဲးစဲး ဟဲက့ၤကၠီၤလီၤဖံအိၣ်အံၤတဲဝဲ, ဖံကမၤန့ၢ်နၤနီၤ အဝဲပျးလီၤဖံလံတဲဝဲ အိ မ့ၢ်ဧါဒီးဖံတဲဝဲ, မ့မ့ၢ်ဒ်န့ၣ်ဒုးဖံဧၢ သးကမၤကရီနီၤ, ပှၤသးကွၢ်ဒီးမုၢ်ဘၣ်လါဘၣ်လီၤလံဖံဧၢ ဘၣ်သ့ၣ်သ့ၣ်လၢ လဲၤအိၣ်တကိးဒုးတတုၤထီၣ်ထီၣ်လၢၤဘၣ်. သနာ်က့ခဲမုၢ်ဆ့ၣ်ဂီၤဂီၤလီၤန့ၣ်နီၤ ကဘၣ်လဲၤတၢ်ဒုးအိၣ်တစဲးဖိနီၤ အိၣ်ဒီးပှၢ်တဘ့ၣ်ဖံဧၢတဲဝဲ ကလဲၤအိၣ်တကိးကွၢ်အီၤဒ်နီၤ. တုၤလၢဖံမၢလီၤနၤသ့ၣ်တဖၣ်မ့ၢ်န့ၢ်ဘၣ်န့ၣ် ဟဲကဒါလၢဖံအိၣ်တဝီဒီး ဖံကမၤန့ၢ်ဒၣ်မူနီၢ်နီၢ်အီၤ. မ့မ့ၢ်မ့ၢ်ဖံဧၢ မၤပှၢ်တၢၢ်နီၤ တၢ်ဘျုးတၢ်ဖှိၣ်လီၤဖံတဲဝဲ. တဝီသးပှၢ်န့ၣ် စံၣ်လီၤဝဲကိညီကိညီလီၤန့ၣ်နီၤ က့ၤဝဲလၢအဟံၣ်န့ၣ်လီၤနီၤ. ပှၤတုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်တဲဝဲ တ့ထီၣ်သးဒီးအဖိအမါဘၣ်တၢ်ဘၣ်နၢ်လီၤန့ၣ် အီၣ်မ့ၤအီထံမံၤတဝီသးပှၢ်န့ၣ် ဝံထီၣ်ဝဲဒီးထၢၣ်တမီၤ ဒီးဃဲၤကါလံ ဃဲၤသံတဘ့ၣ်တဲဝဲ ဆီၣ်လီၤဖဲထၢၣ်ပူၤန့ၣ်နီၤ ထီၣ်ဝဲလၢတဝီပှၢ်ယီၤပူၤ တဝီပှၢ်လၢ်ကျါဖျၢၣ်န့ၣ်လီၤနီၤ. လဲၤလီၤတဲဝဲ လဲၤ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 နၤ ပှၤတလၢထီၣ်က့ၤဝဲဒၣ်ပှၢ်ဖိတဘ့ၣ်လီၤန့ၣ်နီၤ ခီလီၤဖဲတဝီသီဖျၢၣ်န့ၣ် အကတီၢ်ထံးန့ၣ်လီၤနီၤ. ခီလီၤတုၤဝဲတဝီသီဖျၢၣ်န့ၣ် အကတီၢ်ထံးလီၤန့ၣ်နၤ ကွၢ်ထီၣ်ဝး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  အ့ၣ်အ့ၣ်တၢ်လီၢ်လံတတီၤနီၤ အ့ၣ်တၢ်လီၢ်ဖးဂ့ၤယါမုၢ် ခိၣ်ဒိကါဃုအီၣ်ဃးအီၣ်ဒၣ်ကွၢ်ဒီးကဲထီၣ်ပှၢ်ဒီဘ့ၣ်နီၤ တုၤလၢပှၤဒူဖိတဝီဟဲအိၣ်တဝီသီဖျၢၣ်ကဲထီၣ်သးဒ်အံၤ ဟီၣ်ခိၣ်ညၣ်ဒီးဂ့ၤ သ့ၣ်ဝၣ်ဘၣ်ဃးလၢအဂ့ၤဂ့ၤနီၤ ပှၤတဲဝဲဝၣ်ဒီးဒိၣ်ထီလိၤတဲဝဲ ဘၣ်ဃးလၢ ဒ်သိးပကတဲမး ဟံၣ်ထူၣ်သ့ၣ်တဖၣ်န့ၣ်နၤ ပှၤဂ့ၤမး သ့ၣ်ဖျၢၣ်ဖိသ့ၣ်တဖၣ်န့ၣ် လိၤဖျ့နၤတဲဝဲ ပှၤတဝီသးပှၢ်န့ၣ် သးဆါထီၣ်က့ၤဝဲဒၣ်တဝီသီ တဝီသီတဝီသးပှၢ်ဒီး အမၤဖးထီန့ၣ်ဖးဒိၣ်ယါနၤ. သနာ်က့ဖးထီဒီးမံၤပှၢ်န့ၣ်နီၤ ဘၣ်လၢဖဲးဃုာ်ဖဲးသံၣ်အဆၢကတီၢ်လီၤနီၤ တၢ်ဖံးတၢ်မၤအိၣ်ဒ်န့ၣ်တဲဝဲတတုၤလီၤလၢဟံၣ်ဘျီဘျီလီၤယ့ၢ်ဘၣ်နၤ. ခဲန့ၣ်တဝီသးပှၢ်လဲၤလီၤဝဲကိညီ ကိညီကိညီ ဘူးဒီးဘူးဒီးဘူးဒီးလီၤန့ၣ်နီၤ ပှၤ ခဲန့ၣ်လီၤနၤ ကွၢ်ကၠိဝဲပှၤဒူဖိတဝီသ့ၣ်တဖၣ်န့ၣ်နၤ ဒီးဖဲလီၤ ဖိသ့ၣ်လံၤသ့ၣ်နၤ နသုတဝီသးပှၢ်တဂၤန့ၣ်နီၤ မ့ၢ်အဟံၣ်အိၣ်လိၤဖဲလဲၣ်တဲဝဲ. အိ တဝီသးပှၢ်ဟံၣ်တပၤဟံၣ်န့ၣ် အအိၣ်လၢကလံၤစိးတက့န့ၣ် လဲၤကွၢ်ကွၢ်ခဲန့ၣ် အိၣ်တၢ်ကတီၢ်ထံးနီၤ အိၣ်ဒီးဖှ့ဖးဒိၣ်တခိၣ်န့ၣ် ခီၣ်ထံးန့ၣ်တဲဝဲ. တဝီသးပှၢ်န့ၣ် သူၣ်ထီၣ်ဟံၣ်ဒီးဖဲန့ၣ်ဒီးယ့ၢ်လီၤတဲဝဲ. အိ တၢ်ဘျုးတၢ်ဖှိၣ်လီၤဖိလံ ကလဲၤအိၣ်တကိးကွၢ် နသုတဝီသးပှၢ်တဘျးဖိဧၢ နသုတဝီဖျၢၣ်သးကွၢ်အံၤ ဒီးဃံလၤဂ့ၤမးနီၤ တၢ်လီၢ်တၢ်ကျဲတီၤဒုးကြၢးဝဲဘၣ်ဝဲနသုပှၤဒူဖိတဝီဖိလီၤတဲဝဲ. ပှၤတဲပၠးဆဲးလီၤအဲၣ်ပၠးသးနီၤ တဲဒၣ်န့ၣ်ကလုၢ်မုာ်မး တဝီသးပှၢ်တဂၤတဲဝဲ. သနာ်က့န့ၣ်လၢသူၣ်ကံၢ်သးလဲပူၤဒ်လဲၣ်ဒုးပှၤတသ့ၣ်ညါဘၣ်နီၤ ဒ်သိးပှၤသးပှၢ်တဲဝဲနီၤ တၢ်လၢသ့ၣ်က့ၣ်န့ၣ်ထံၣ်လီၤ ပှၤသူၣ်က့သးကါနၤနီၤ ပှၤသးက့ၣ်န့ၣ်ထံၣ်ဘၣ်ဒ်န့ၣ်ဒီး လဲၤလီၤတဲဝဲ တဝီသးပှၢ်န့ၣ် လဲၤဝဲဘူးဒီးဘူးဒီးဘူးဒီးလံ နကွၢ်ဝဲဒၣ်လၢဟံၣ်ပူၤန့ၣ်ဝဲဒၣ် ဘၣ်ဃးလၢဖးထီဖိခွါန့ၣ် လိာ်ကွဲလီၤနီၤ လိာ်ကွဲဒၣ်ဖိသၣ်မံဒၣ် ပကတဲနီၤ လိာ်ကွဲသံထီၣ်ကယီယီလီၤလီၤ ဘျိဝဲနီၤ စးတရံးဝဲဒၣ်နီၤ ဟးခီလွံၢ်ခီဒီးသ့ဒိၣ်ဒိၣ်ဒိၣ်ဘၣ် မၤသးတကျၢၤကျၢၤဒ်န့ၣ်တဲဝဲ. နာ်က့န့ၣ်နီၤ မ့မ့ၢ်လၢဖးထီအမါဒီး ပကတဲမးအမိၢ်တဝီသးပှၢ်အမါန့ၣ် ဖီတၢ်လီၤတဲဝဲ ကျိကျါကျိကျါကျိကျါနၤ အဝၤဟဲက့ၤ ကဂဲၤအီၣ်ဂဲၤအီဆိဘၣ်စၢၤဒၣ်ဒ်န့ၣ်အသိးတဲဝဲ. တဝီသးပှၢ်လဲၤဘူးဒီးဘူးဒီးကိးကၠိဝဲန့ၣ် ဧၢ ဒိၣ်မုၢ်ပှၢ် ဧၢ ဖိဒိၣ်မုၣ်ဧၢ ဖျီၣ်ဟံၣ်ကစၢ်အိၣ်တဂၤနၤ. ပှၤဖးထီအမါန့ၣ် ကွၢ်လီၤကၠိတၢ်ဘျါနၤ. တဝီသးပှၢ်တအိၣ်ဘၣ်နၤ ဖါတံၢ်တဲဝဲ နၤတဝီသးပှၢ်လီၤမုၢ်တဲဝဲ ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤတၢ်တံၢ်တဲဝဲ. ဒီးဒ်န့ၣ်လီၤ တၢ်ဘျုးတၢ်ဖှိၣ်လီၤနၤ ဖိဒိၣ်မုၣ်ကလဲၤထီၣ်အိၣ်တကိးကွၢ်လၢနဟံၣ်ပူၤတဘျါဖိတဲဝဲ. တဝီသးပှၢ်လဲၤထီၣ်ဝဲကိညီ ကိညီဆ့ၣ်နီၤဝဲဃဲနၤ ဒီးနဖိတဂၤဒုးဒိၣ်တၢ်ဂ့ၤမး နဖိခွါဖိတဂၤအံၤနၤ ဖိဒိၣ်မုၣ်တဲဝဲ. ပှၤနတၢ်အံၤဒုးကနးဒီး ဒီးအပၢ်ဒီးဖုဖီတဲဝဲ. အိ အပၢ်ဒီးဖုဒီးလဲၤမၤဝံၤက့ၤဃုာ်ကတီၢ်ထံးတၢ်တက့ၢ်န့ၣ် တဲဝဲ ကကျီလၢာ်က့ၤဝဲသ့ၣ်ဖိဒီးကရူၢ်န့ၣ်ယါ တဲဝဲတကၠိၢ်ဒီးဟဲက့ၤလီၤသိၣ်ဆိကမိၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၤဝဲကလူၤကွၢ်တၢ်ယၢ်ခီ ယၢ်ခီယၢ်ခီနၤ ပှၤတၢ်ဘၣ်န့ၣ်အတီၤလီၤ တဲဝဲဒၣ်. တၢ်လၢအဝဲတဝီသးပှၢ်အဖိမုၣ်န့ၣ်ဒီး အဝဲဒၣ်စူၢ်န့ၢ်အဝၤတၢ်ဒီးအပၢ်တၢ်န့ၣ်လိလီၤဝဲန့ၣ်နၤ ပှၤတၢ်န့ၣ်ဒၣ် တဝီသးပှၢ်န့ၣ်ကျ့ၣ်ဝဲန့ၣ် နံၤနီၣ်ဝဲကမူၣ်ကမူၣ်ကမူၣ်နီၤ အဝဲဒုးညီလီၤနီၤ အကစၢ်တအိၣ်နာ်က့သ့ၣ်သးမ့ၢ်န့ၢ်အဆ့ကၤ ထဲကူက့ၤန့ၣ်ဝံၤလီၤတဲဝဲ. ခဲန့ၣ်ဘျီန့ၣ် တဲဝဲဒၣ်နီၤ ပှၤတဲထီၣ်ဝဲကဲ မ့မ့ၢ်ဒ်န့ၣ်ဒီး ကအိၣ်ခိးကွၢ်တဲာ်တီၤဖိနီၤ ဖိဒိၣ်မုၣ် မ့ၢ်နပၢ်ဒီးနဝၤဟဲက့ၤ တကၠိၢ်ဒီးနတဲဟဲက့ၤတုၤလီၤတမ့ၢ်ယၤနၤ တကၠိၢ်ဒီးဟဲက့ၤတုၤလီၤတဲဝဲ. တချုးဟဲက့ၤတုၤဒံးဘၣ်န့ၣ်နီၤ ပှၤဝဲစံၣ်လီၤဝဲကဲကလဲၤဟးဖှံဟးဃၢတစဲးဖိ ဖိဒိၣ်မုၣ်တဲဝဲ သးကပာ်လီၤသးထၢၣ်သးမီၤဖဲအံၤအီၤ တဝီသးပှၢ်န့ၣ် စံၣ်လီၤဝဲကိညီကိညီလီၤနီၤ လဲၤတရံးဒၣ်လၢပှၤလိလီၤဝဲဆ့ဒီးပှၤထဲကူကတီၢ်ထံးန့ၣ်နီၤ ပှၤအ့ၣ်ညါန့ၢ်ဝဲတဲဝဲ အ့ၣ်ညါန့ၢ်ဝဲထဲကူက့ၤန့ၣ်နၤ ခံက့ၤ ဒီးဆ့ကၤန့ၣ်လူၤယိန့ၢ်ဝဲန့ၣ်နီၤ ဆ့ကၤကညီန့ၣ်ခံက့ၤတဲဝဲ မၤန့ၢ်ဝဲအနွံတဂၤတက့ၤတဂၤက့ၤဒ်န့ၣ်တဲဝဲ. ခဲန့ၣ်ဝဲဘိၣ်ထီၣ်ဝဲလၢသ့ၣ်လၣ်အူသံသိမူးမူးနီၢ်နီၢ်လီၤန့ၣ်နီၤ ဆူလီၤဒၣ်ဖဲထဲကူကဆိးန့ၣ်ဃဲတဲဝဲ. ခဲန့ၣ်ဝဲထိးလီၤခိၣ်န့ၣ် ဟးက့ၤလီၤတဲဝဲ တဝီသးပှၢ်န့ၣ် ဟဲက့ၤတုၤလီၤနၤ ပှၤလီၤ တံၢ်လဲၤဟးဖှံဝံၤလီၤ ဟးဖှံဝံၤလံတဲဝဲ. ကဲလီၤဒီးက့ၤ ဆ့ၣ်နီၤအိၣ်ဘှံးအိၣ်သါဝဲအိၣ်ခိးဝဲတဖံးအဝဲယ့ၤနီၤ တထံၣ်တၢ်ပၢၢ်ထီၣ်ဒံးဘၣ် ပှၤဖိဒိၣ်မုၣ်ဧၢ တဲဘၣ်ဝဲဒၣ် ပကတဲမးနီၤ နပၢ်ဒီးနဘဝါန့ၣ် နီၢ်တဘျီဒီး မၢဒီးဖါတံၢ်ခဲအိၣ်တကိးက့ၤအီၤဒီး ဘၣ်မနုၤဃိလဲၣ် တၢ်တဟးက့ၤဒီးကွၢ်ဒီးမုၢ်လီၤယဲၤလီၤလံတဲဝဲ ခဲကီးတၢ်ခံးန့ၢ်သု တၢ်ခံးန့ၢ်တံၢ်ဒီးနီၤ တံၢ်ကဘၣ်က့ၤဒၣ်အိၣ်ဒီးပှၢ်ဖိတဘ့ၣ်ဒီးယ့ၤနီၤ တၢ်လီၢ်တီၤလၢညါအမံၤဟူအသၣ်ဖျါဒီးယ့ၤ ပှၤထံၣ်ကြီထံၣ်နမှံဒၣ်ဆူၣ်မး အဃိန့ၣ် ဖါတံၢ်ဒီးဟဲတဂၤဒီးယ့ၢ်လီၤအံၤ ဖါတံၢ်ကဘၣ်က့ၤကရီဒီးဖိဒိၣ်မုၣ်ဧၢတဲဝဲ တဲမးတပၢ်ဒံးနီၤ, ဒီးနဝါဒ် တံၤကဲအိၣ်တကိးနီတဘျီဒီးတံၤတဲ မ့မ့ၢ်တံၤတၢ်ဘျုးတၢ်ဘျုး, က့ၤလီၤန့ၣ် တဝီသးပှၢ်စံၣ်လီၤဝဲကယီကယီယီလီၤန့ၣ်နီၤ, ပှၤတကၠိလီၤဒီး တဝီသးပှၢ်မၤန့ၣ်တဲထီၣ်ဝဲန့ၣ်နီၤ, ဒီးဘျီ ဒိၣ်ဖုပှၢ် ဖီမံၤဖီထံမံခဲအံၤဒီးနက့ၤလၢ ဒိၣ်မုၢ်ပှၢ်ထံၣ်လိာ်သးနီတဘျီဒီး တဲဝဲမုၢ်ကဟဲန့ၢ်သါဒီး, တဝီသးပှၢ်န့ၣ်ထိလီၤဃုာ်လၢအကစၢ်တဝီန့ၣ် က့ၤဝဲန့ၣ်လီၤနီၤ, ပှၤက့ၤတုၤလၢကစၢ်တဝီဒီးမုၢ်ဟးထီၣ်ယံာ်နီၤ, ခဲန့ၣ်အမါန့ၣ် ကးထီၣ်ယံာ်နၤ တမ့ၢ်ဘၣ် ပှၤဖုပှၢ်အံၤဒီးလဲၤတၢ်နံၤညါဒီးကၢ်လီၤခီလီၤ သးလဲၤအိၣ်တကိးတဝီသးပှၢ်လၢတဝီသီအဲ ကးထံၣ်ကးကိၢ်တၢ်တဂ့ၤနၤတဂၤအံၤ ဟဲက့ၤဒီးလီၤဘှံးလီၤတီၤ ကးထံၣ်ကးကိၢ်တၢ်မုာ်မးနၤတဂၤအံၤ, မ့ၢ်နပံၤပိာ်ဘံဘူစၢၤသီသိးတၢ်နီၢ်မဲာ်ဒီးနၤတဂၤအံၤ, ပှၢ်မါတဲအါတဲပူၣ်ဒီးယံာ်ဘၣ်နၤ ခဲလီၤန့ၣ် လီၤဂာ်တၢ်သူၣ်ခုသးခုတုၤအိၣ် တဝီသးပှၢ်နီၤ အဲၣ်ဒိးကူၣ်သံဘၣ်သးတဝီသီတဝီသးပှၢ်ဒီး ဖးထီခံဂၤန့ၣ်နၤ ဘၣ်ဒီးဒုး မ့ၢ်သံဒုးကသးခုဖးဒိၣ်တဝဲ, ခဲန့ၣ်ဘျီန့ၣ် တၢ်တနၤန့ၣ် အီၣ်ဝဲဝံၣ်ဝံၣ်မံဝဲမုာ်မုာ်န့ၣ်လီၤနီၤ, နာ်က့ပကတဲထီၣ်လၢဖးထီတဘျီဖိဒီးနီၤ ဖးထီဒီးအမံၤပှၢ်န့ၣ်နီၤ မုၢ်ဟါလီၤန့ၣ်နၤ ပှၤကူထီၣ်ထဲကူနီၤ ကၤထီၣ်ဆံးကၤကညီလီၤန့ၣ်နၤ အ့ဟ့နၤ, တမ့ၢ်ဘၣ်ဒ်မုၢ်တဝဲ, ဒီးကၠီထဲကူက့ၤခီၣ်ထံးကါဝဲညါလီၤဂာ်သိးယုၢ်အ့ၣ်လဲၣ်တဝဲ, တမ့ၢ်ယၤနၤ ကၠီတဝဲ မ့ၢ်ဝဲနကွၢ်ကွၢ်တဘျီဖိနၤ, ပှၤဝဲကွၢ်လီၤဝဲအုးဒီး ကၠီလီၤခီလီၤကၠီတဝဲ သးစူၢ်န့ၢ်နၤဒီး မုၢ်ဆါကမူးမူးနီၢ်နီၢ် တထံၣ်တၢ်နီတမံၤဒီး, ကွၢ်က့ၤလၢဆံးကၤကညီန့ၣ်နီၤ အနွံတဲာ်လၢဘိညါတဝဲ, သနာ်က့ဝဲကွၢ်ထံကွၢ်ဆးက့ၤဝဲလၢအမံၤပှၢ်တဝီသးပှၢ်န့ၣ်မ့ၢ်နီၤ အထဲကူန့ၣ်နၤ ဒ်သိးတၢ်အ့ၣ်တက့ၢ်ဒီးယံာ်တဝဲ ပှၤပၢ်တၢ်န့ၣ် တၢ်အ့ၣ်တၢ်တက့ၢ်ယမုၢ် ကွၢ်လီၤကွၢ်ဖဲနခီၣ်လံာ်ဒူတၢ်ကတီၢ်ထံးန့ၣ်တဝဲ, တဝီသးပှၢ်န့ၣ် ကွၢ်လီၤကၠိဝဲ ကဲဃဲ ဒီးဖိမုၣ်နမၤယါလီၤ, ဒီးထံၣ်တဘၣ်လဲၣ်ဘၣ်တဲဝဲ, ပှၤကနၣ်တၢ်ယၢ်ခီယၢ်ခီ ဒီးမ့ၣ်အူအီၣ်ဒီးတမ့ၢ်ဒီးယံာ်ဘၣ် ဒီးတဲတဘၣ်ဒီးက့ၤဝဲဒၣ်အံၤ ဒီးတဝီသီမ့ၢ်နီၤ, တၢ်ဒီးသံၣ်ပူၤပှၢ်ပူၤတၢ် တချုးလၢပတဒူတဝီကဲထီၣ်ဒံးဘၣ်န့ၣ် တၢ်အံၤမ့ၢ်ဒၣ်သံၣ်ပူၤပှၢ်ပူၤလီၤမး နာ်က့မ့ၢ်ယုၢ်ဖိဃဲဖိလၢအိၣ်တ့ၢ်သ့ၣ်တဖၣ်ဒီး ကအ့ၣ်ဘၣ်ကွၢ်ဝဲအယီၢ်ဂ့ၤဒီး ကအီၣ်ဘၣ်ဝဲတနီၤ ဟဲတဲတဘၣ်ဝဲဒီး, ကဲကဲတဲအါတဲပှၢ်တဂ့ၤဖိမး ပကအီၣ်မ့ၤလီၤတဲဝဲ လီၤဘဲမ့ၤလီၤဘဲထံလံ ဟံၣ်ဖိဃီဖိတကဆိးန့ၣ်နီၤ အီၣ်ဝဲမ့ၤနီၤ မုာ်မုာ်ဒီးတသ့ၣ်ညါတၢ်နီတမံၤဘၣ် အီၣ်ဝဲမ့ၤန့ၣ်လီၤနီၤ အီၣ်မ့ၤအီထံမတၤဝံၤလၢာ်လီၤန့ၣ်နၤ ပှၤမ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ က့ၤလီၤန့ၣ် တုၤလၢမုၢ်ဆ့ဝါလီၤန့ၣ်နၤ သနာ်က့တဝီသးပှၢ်ဖဲကူၣ်သံအီၤတဂၤန့ၣ်နီၤ ပှၤဘိၣ်ထီၣ်ဝဲဒၣ် ထဲကူက့ၤဒီးဆ့ကၤက့ၤန့ၣ် မိၢ်မိၢ်နီၢ်နီၢ်လီၤတဲဝဲ ခဲလီၤန့ၣ်နီၤ စံၣ်လီၤဝဲကိညီ ကိညီ ကိညီ ကိညီနီၤ ပှၤလဲၤဘျီဃီလၢဖံဖိစၢၤဝဲတဲဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နၤ ဟၢဖံ ဟၢဖံ ဖးလီၤဖံလံ ကဲထီၣ်လံအဖံတဲဝဲ အိ ကဲထီၣ်လံယၤနၤ ပှၢ်တဝီသးပှၢ်န့ၣ် ဘၣ်ဒီးဒ်လဲၣ်ခီလဲၣ် တဲတဘၣ်အီၤနီၤ အပှၤဒူဖိတဝီတကနၣ်ဃုာ်ကြီကြီအီၣ်ဘၣ်တဲဝဲ ကဲတဝီသးပှၢ်တဂၤန့ၣ် မ့ၢ်သူၣ်တဂ့ၤသးတဝါဒီးတဲတဘၣ်ဘၣ် လဲၤထီၣ်ဝဲလၢဖံဖိစၢၤဟံၣ်ပူၤန့ၣ်ဃဲနီၤ ဆ့ၣ်နီၤဝဲနၤတဲတကိးဒၣ်ဖံဖိစၢၤန့ၣ် ယၢ်ခီယၢ်ခီလီၤနၤ တဲထီၣ်က့ၤဝဲဖံဖိစၢၤန့ၣ် ကဲဖံဧၢ အံၤဟဲကၠီဝဲဒၣ်ထဲကူက့ၤဒီးဆ့ကၤက့ၤန့ၢ်လံဖံ ဘၣ်မၤယဲလဲၣ်နီၤ မၤစၢၤကွၢ်ယဲဒ်နၤ အိ န့ၢ်လံဧါ ခဲလဲၣ် ဖံကကွၢ်ကွၢ်တဘျီဖိ ခဲန့ၣ် တဝီသးပှၢ်န့ၣ် ဟ့ၣ်လီၤဝဲဖံဖိစၢၤန့ၣ် ဖံဖိစၢၤန့ၣ် ပာ်ဝဲလၢစုညါသးပူၤန့ၣ် အိ ကဲထီၣ်လီၤ ကဲထီၣ်လီၤတဲဝဲ အဝဲဖံပလီလၢပျၢၤအိၣ်တဖျၢၣ်နီၤ တၢ်လၢပလီလၢအံၤန့ၣ် သနာ်က့နီၤ ဖံကမၤန့ၢ်နၤနီၤ ကဲထီၣ်ကိးထံၣ်ဝဲ အိၣ်ဖံဖိစၢၤန့ၣ်မ့ၢ်နီၤ အဝဲသံးလီၤဝဲဒၣ်ဆ့ကၤက့ၤဒီးထဲကူက့ၤလၢပလီန့ၣ်ဃဲနီၤ တကၠိလီၤနၤ တဲထီၣ်ဝဲတဝီသးပှၢ်ကဲတဝီသးပှၢ် နစ့ညၣ်နွံဘးအိၣ်တယၤ နွံဘးမ့ၢ်မ့ၢ်နွံပၢၢ်န့ၣ်ဝဲ အိ စ့နွံဘးတအိၣ်ဘၣ်ဖံတဲဝဲ သနာ်က့အိၣ်လၢစ့နွံပၢၢ်ဒီး နွံပၢၢ်နွံသ့ၣ်သ့ၣ်န့ၣ်လီၤတဲဝဲ ဘုးလီၤဝဲလၢအညါသိးခံန့ၣ်နီၤ ပှၤသူၣ်က့သးပှၢ်လၢပျၢၤသ့ၣ်တဖၣ်န့ၣ် ပာ်စ့လၢညါသိးကျါမုာ်မးတဲဝဲ စ့စဲးဘျါငါဘျါတသ့တပၢၢ်သ့ၣ်တဖၣ်န့ၣ် ထုးထီၣ်ဝဲလၢညါသိးကဆိးန့ၣ်နၤ ကျံကျါ ကျံကျါ စ့ညၣ်ဂ့ၤမးတဲဝဲ ထုးထီၣ်တၢ်အိၣ်နွံသ့ၣ်ဒီးယံၤ တဝီသးပှၢ်န့ၣ်တဲဝဲ ကဲတဝီသးပှၢ်ဒီတဂၤညါ စ့အိၣ်နွံသ့ၣ်ဒီးယံၤလီၤ စ့ခးဒီးယံၤဆၢကတီၢ်ဖဲန့ၣ်တဲဝဲ ခဲလီၤဒ် တီၢ်ထီၣ်ဝဲဒီးပှဲၤဒီးညါသိးလၢသဲးသၣ်မတၤမုၢ်မုၢ်နီၢ်နီၢ်လီၤန့ၣ်နီၤ ပှၤတကၠိလီၤနၤ ဖံဖိစၢၤန့ၣ် ဒွဲၣ်ထီၣ်ပနဲလံနီၤ ဖံဖိစၢၤန့ၣ် ဒွဲၣ်ထီၣ်ပနဲမုၢ်မုၢ်နီၢ်နီၢ်လီၤနၤ ပှၤတကၠိရိးထီၣ်တၢ်အူတၢ်ပီလံနၤ ရိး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 တဖံးအီၤလီၤနၤ ပှၤလူလီၤဝဲမတၤဒုသိလဲၣ် တဲတဘၣ်အီၤနီၤ မ့ၢ်ဃီသူဧါတဲဘၣ် ဃီသူအူဧါဒီးတဲဝဲ လီၤဂာ်သိးဃီသူတဲဝဲ လူလီၤဝဲဒၣ်ဖဲထဲကူဒီးဆ့ကၤက့ၤကဆိးန့ၣ်ဝဲ ခဲလီၤန့ၣ်နီၤ ဒွဲၣ်ထီၣ်ဝဲဒၣ်ဖဲပလီဖျၢၣ်န့ၣ်နၤ ချီထီၣ်ဝဲဒ်သိးထံချီန့ၣ်တဲဝဲ ဒွဲၣ်ဝဲကိၢ်လိာ်တိၤနီၤ ကိၢ်လံဧါကိၢ်လံန့ၣ် ဖံဖိစၢၤပျၢ်ဝဲပူၤထံၣ်ပူၤထံၣ်တဲဝဲဒၣ် ဖဲဖံဖိစၢၤ ပကတဲမးနီၤ မၤထီၣ်တၢ်သ့တၢ်ဘၣ်ဆၢကတီၢ်န့ၣ် တဲဝဲဒၣ် ဘၣ်လၢတဝီသးပှၢ်အမါတဂၤဃဲးဃဲးဒီးယံၤတဲဝဲ တဝီသးပှၢ်အမါတဂၤန့ၣ်နီၤ ပှၤဘၣ်လၢအဝဲအဲၣ်ဒိးဟးဖှံ တဲဝဲ မုၢ်တဝါလါတဝါဒံးဘၣ် sorry နီၤ အဝဲ တဝီသးပှၢ်ဒီးအဝဲဒၣ် ပကတဲမးအမါန့ၣ် လဲၤလၢဃုာ်လံနီၤ လဲၤလၢဃုာ်ဘျီန့ၣ် အဲၣ်ဒိးဟးဖှံတဲဝဲ တဲထီၣ်ဝဲဖိမုၣ်န့ၣ် အၢ ဖိမုၣ်ဧၢ ကွၢ်ထွဲနဖိဒံနီၤ ဖိလီၤတဲာ်ဒီး မိၢ်တဲ မိၢ်ကလဲၤဟးဖှံတစဲးဖိ အတၢ်န့ၣ်ဘၣ်လၢတၢ်အူတၢ်ပီအၢသီသီစိကမီၤဟဲခါန့ၣ် ပှၤတဲဝဲနမ့ၢ်အိၣ်ဝဲဃီထံးခိၣ်န့ၣ်နီၤ အဝဲဘၣ်ဝဲပှၤအိၣ်ဃီထံးခိၣ်လီၤတဲဝဲ ပှၤမ့ၢ်ကူၣ်ဝဲန့ၣ်မ့ၢ်နီၤ ဘၣ်မနုၤအဃိလၢတၢ်ဟဲလၢကလံၤကလီကျါနီၤ တၢ်သ့ၣ်တဖၣ်န့ၣ်နၤ အဝဲနၢဝဲကၠိဃီကၠိဟံၣ်လီၤမ့ၢ်နီၤ တၢ်န့ၣ်ပှၤဟံၣ်ပှၤခိၣ်ပှၤဃၢၤန့ၣ် တဲဝဲဒၣ် သနာ်က့ဒ်လဲၣ်ခီလဲၣ်တဲဘၣ်နီၤ အဝဲနုာ်လီၤန့ၣ် တဲဝဲဒၣ် ဘၣ်ဝဲလၢတဝီသးပှၢ်မါ တဲဝဲ ဘၣ်ဝဲတဝီသးပှၢ်မါလီၤန့ၣ် ဝံၣ်တဝီသးပှၢ်မါန့ၣ်နၤ လီၤဂာ် ပကတဲမးနီၤ ပကဒ်သိးတၢ်ဘၣ်အီၤ အဝဲအီပီအီရီၤဒ်န့ၣ်တဲဝဲ ဒီးအဝဲဘူၣ်သးဟးဖှံယၤတဒိၣ် တၢ်ဘၣ်အီၤသီသီယါန့ၣ် ဝဲထံၣ်ယၤတဘၣ်လီၤယံၤဘၣ် ခဲန့ၣ်ဘျီန့ၣ် တဲဝဲဒၣ်နီၤ အဝဲလဲၤဟးဖှံဝံၤဟးက့ၤလီၤန့ၣ် ဒီးကၠိကိးပသူလီၤလံနၤဧၢ ဖိမုၣ်ဧၢ လူမိၢ်မိၢ်ဒီးထံၣ်ဒံးအီၤ ဖိမုၣ်လူမိၢ်မိၢ်ဒီးထံၣ်ဒံး ဘ့ၣ်ကုလီၤဘျိလၢာ်လံ ကိၣ်လိာ်ကိၣ်အူကိၣ်ဖးရးမးတဲဝဲ ပှၤကၠိဝဲလီၤနၤဧၢ တဲဝဲဒၣ် ဖိမုၣ်န့ၣ်က့ၤထၢၣ်မးရီနီၤ ကၠီထီၣ်ဒီးဖိန့ၣ် မိၢ်ဧၢ ဘၣ်မတၤလဲၣ်နၤ မိၢ်မိၢ်ဘ့ၣ်လီၤဘျိကုလီၤဘျိလၢာ်လံ ဖိမုၣ်ဧၢ ဟံးန့ၢ်ထံလူမိၢ်မိၢ်ထံၣ်နၤ ဒီးနဘ့ၣ်လီၤဘျိကုလီၤဘျိဒီးဖဲလဲၣ် မိၢ်တဲဝဲ တထံၣ်မ့ၣ်အူဖးဆါအီၣ်နၤဒီးတဲဝဲ နကွၢ်ဝဲအံၤလိၤအံၤ မ့ၣ်အူကဲၤထီၣ် သးဘ့ၣ်တဲာ်ထီၣ်ကုတဲာ်ထီၣ်လၢာ်လံနၤတဲဝဲ ပှၤမၤတဘၣ်ဘၣ်နၤ တဝီသးပှၢ်မါန့ၣ်ကွၢ်ဝဲ ဒီးသးမိၢ်ဂၤပျုၢ်ထီၣ်ရီၤထီၣ်မ့ၣ်အူလဲၣ်နၤ ဟံးန့ၢ်ဝဲထံန့ၣ် လူဘၣ်ကၠီဝဲန့ၣ်နၤ ပှၤလူဘၣ်ကၠီနၤကသ့ၣ်တၢ်တဘျါဘၣ်နၤတဲဝဲ ပှၤဖံဖိစိၤန့ၣ်ရိဒိၣ်ဝဲလဲၤလူလီၤတဲဝဲ တဝီသးပှၢ်န့ၣ်နၤ ကွၢ်ထံထံလီၤယဲလီၤတဲဝဲ ပှၤတကၠိဖိလီၤနၤဧၢ တဲဝဲဒၣ်နီၤ ပှၤကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ အမိၢ်ဂၤကိးပသူဝဲသိးမ့ၣ်အူအီၣ် ဘ့ၣ်လီၤဘျိကုလီၤဘျိ ဘ့ၣ်ကုတဲာ်ထီၣ်တဲဝဲ နာ်က့သ့ၣ်န့ၣ်နီၤ ပှၤဒူဖိတဝီဒီးနၢ်ဟူဝဲန့ၣ်နၤ ဟဲစံၣ်ဝဲဒီဒူၣ်ဒီထၢန့ၣ်ဒၣ် ဒီးဖျီ ဖိဒိၣ်မုၣ် ဘၣ်နီၤနီၤဒုးခွါမုၣ်ဖျီတဲဝဲ ပှၤတကၠိလီၤနၤ ခဲန့ၣ်ဒီးတဲထီၣ်က့ၤဝဲန့ၣ်နီၤ တဲတဘၣ်ဘၣ် မုၢ်ဂၤဖါတံၢ်သ့ၣ်ခွါသ့ၣ်ဧၢ သးမိၢ်တဂၤဒ်လဲၣ် ပှၤသံကွၢ်သံဒိးဒီးတဝီသးပှၢ်မါန့ၣ် လီၤဘှံးလီၤတီၤလၢာ်လံ တဲဝဲနီၤ ပှၤတဲဝဲဘၣ်ဒီးတၢ်ဘၣ်အီၤဖးနးယါနၤ ပှၤတကၠိလီၤနၤဧၢ ပှၤသံကွၢ်သံဒိးလီၤတဲဝဲ မ့ၣ်အူအီၣ်ဖးဆါအီၣ်ဘ့ၣ်ကုတဲာ်ထီၣ်န့ၣ်နီၤ တနီၣ်သူၣ်တနီၣ်သးလၢၤတဲဝဲ ပှၤတကၠိလီၤနၤဧၢ တဝီသးပှၢ် ပကတဲဘၣ်နီၤ အဖိမုၣ်န့ၣ်တဲထီၣ်ဝဲပှၤဒူဖိတဝီဖဲန့ၣ်ဂၤ အံၤ ကွၢ်ကွၢ်သးဖိဒ်နီၤ သးကထီၣ်ကိးဝဲဒၣ်သးပၢ်ဒီးသးဝၤဒ်တဲဝဲ အဝဲညိလီၤနၤ ခးချ့နီၣ်နံၣ်ဘၣ်ဘၣ်န့ၣ် ကံလံ က့ၤထီၣ်ဝဲဖဲ ပကတဲမးဒီးတဝီသးပှၢ်ဒီးမၤကျီဝဲဃုာ်န့ၣ်ဝဲ က့ၤထီၣ်စံၣ်ဝဲ တိၤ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 နၤ ဟၢကၠီ ဟၢကၠီနၤ ပှ့ၤတကၠိနၤဧၢ ဒီးတၢ် တဝီသးပှၢ်မၤအီၤ ပှၤကညီဂံၢ်ဂ့ၤဘါဂ့ၤမ့ၢ်ထီၣ်ကျီဝဲသ့ၣ်ဒိၣ်ဒိၣ်န့ၣ်လၢထးခီတပၤတဲဝဲ တဝီသးပှၢ်န့ၣ်အိၣ်လၢဃုာ်ခီၣ်ထံးနီၤ လူၤကျီက့ၤဝဲသ့ၣ်ဖိသ့ၣ်တဖၣ်န့ၣ်တဲဝဲ နၢ်ဟူဆိဝဲနီၤ အုးဒီးပှၤကိးဒၣ်ဂၤလီၤဂာ်သးဖိမုၣ်ကလုၢ်လဲၣ်နၤ ကွၢ်စံၣ်လီၤဝဲန့ၣ်နီၤ ပှၤဟဲထီၣ်စံၣ်တဂၤ ပှၤပိာ်မုၣ်ဖိ တဲဝဲဟဲထီၣ်ဘိးထီၣ်ဘိးနီၤ ဟၢကၠီနီၤ ပှ့ၤကၠိတဝီသးပှၢ်န့ၣ် ကွၢ်လီၤဝဲဘၣ်လၢအဖိမုၣ်ဒီး ဒီးဘၣ်လီၤဖိမုၣ် ဟဲစံၣ်ဒီးတဘျီဘၢအံၤနၤ သးဝၤမးတဲဝဲ နဝၤအိၣ်လၢတၢ်ဖီခိၣ်န့ၣ် က့ၤလီၤကွၢ်လၢတဝီပူၤတဘျီ ပၢ်ဧၢ မိၢ်မိၢ်တဂၤမ့ၢ်တၢ်ကဲထီၣ်သးအီၤဒီးလဲၤတဲဘၣ်ဝဲနၤ တ့ယၤလၢကဟးဖှံဒီးဟဲက့ၤထီၣ်တုၤဖဲဟံၣ်ပူၤလီၤန့ၣ် တဲဝဲ မ့ၢ်မံနီၤ ထူပဃံးထူပဃးရၣ်ခိၣ်ဖရူနၢ်ဖးရၣ်ဆ့တလဲနံၣ်တလဲလၢာ်လံ တဲလၢမ့ၣ်အူဖးဆါအီၤဘ့ၣ်တဲာ်ကုတဲာ်တဲဝဲ ကိၣ်အူကိၣ်ဖးသးလူကၠီၣ်ဒီးထံဒီတဂၤန့ၣ်တဲဝဲ တူၢ်ဘၣ်ဒၣ်န့ၣ် လီၤဂာ်မ့ၣ်အူဖးဆါအီၤ ခွံတလၢ်နၤ တဝီသးပှၢ်ဖုးမးဖုးဆၢဖုးနၤ ကဲကဲမ့ၢ်က့ၤသးက့ၤထီၣ်ကိးနဝၤလံနၤ တဝီသးပှၢ်န့ၣ်ထီၣ်စံၣ်ဝဲတိၤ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 နၤ ဖိမါ ဖိမါ ဘၣ်လီၤဘၣ်တဲဝဲ က့ၤလီၤကွၢ်ကွၢ်နမိၢ်တဘျီတဲဝဲ မ့ၢ်တၢ်ကဲထီၣ်သးဒ်လဲၣ်တဲဘၣ်ဝဲနၤ ဒီးကၢ်လီၤခိၣ်လီၤ မတၤဒုးကဲထီၣ်သးလဲၣ် ကျီလၢစ့ထီၣ်ဒီး စ့ထီၣ်စ့ထၣ်တဲတဘၣ်ဘၣ် အံၤနမါဟဲထီၣ်ကိးပှၤတုၤလၢညါတဲဝဲ အိၣ်သးမါဟဲအီၤ က့ၤလီၤသုပၢ်တဲဝဲ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤက့ၤဝဲလၢတဝီပူၤန့ၣ်နီၤ တဝီသးပှၢ်တဂၤကိးလီၤဝဲမါတဂၤန့ၣ် တဲဝဲနီၤ တၢ်တမူလၢၤဘၣ် တဲဝဲတၢ်သံနီၤ ဘၣ်ဒီးကိးဝဲဒၣ် ပကတဲဒီးမ့ၣ်အူဖးဆါဘၣ်ဒီးအါတလၢလီၤသံ တဲဝဲသံန့ၣ်တကၠိဖိလီၤနီၤ ပှၤဒူဖိတဝီဖိသ့ၣ်တဖၣ်ကွၢ်ဒီးကိးပူၤအီလီၤကမၢကမၣ်ဒီတဝီညါတဲဝဲ ခဲနုာ်လီၤန့ၣ်နီၤ ဖးထီန့ၣ်ကွၢ်လီၤကဲမိၢ်မိၢ်နီၢ်နီၢ်န့ၣ် သးမံၤပှၢ်တဂၤဒုးဘၣ်ဝဲဒီး ပှၤအူပှၤလိၣ်အီၤသု တကၠိဖိလီၤ အဘ့ၣ်န့ၣ်ကဖိထီၣ်တဲဝဲ အဘ့ၣ်န့ၣ်ကဖိထီၣ်ဝံၤ ပှၤဒူဖိတဝီဆိးမးလီၢ်ခံရီၤနၤ တဝီသးပှၢ်မါတဂၤန့ၣ်နီၤ သနာ်က့အစုစိၣ်ထီၣ်လံတဲဝဲဒၣ် တကၠိန့ၣ် အဘ့ၣ်တဲာ်ကုတဲာ် အစုညိၣ်ထီၣ်သး ခီၣ်ညိၣ်ထီၣ်သးနီၤ ပှၤတကၠိပိၢ်ထီၣ်လံ ဖီၣ်ဖးဖီၣ်ဖးနၤ ပိၢ်ထီၣ်ဖီၣ်ဖးပှၤထီၣ်သူဒီးမ့ၣ်အူအီၣ်ဝဲညီန့ၣ် တဲဝဲ ဝံၤပှၤဒူဖိတဝီကွၢ်ဝဲလီၤကမၢကမၣ်ဒီတဝီညါနီၤ ဘၣ်နီၢ်နီၢ်န့ၣ် ပှၤတဲလၢတၢ်ဆါအၢနီၤ ပှ့ၤနၤ တဝီသးပှၢ်ဟံၣ်ဖိဃီဖိဘၣ်တၢ်ဆါအၢဒ်န့ၣ်သု ပှၤတကၠိဖိနၤဧၢ ဖးထီန့ၣ်ကထၢၣ်ရီၤနီၤ အဝဲအံၤန့ၣ်နီၤ တမ့ၢ်ပှၤဘၣ်တၢ်ဆါအၢဘၣ်နီၤ တမ့ၢ်ပှၤဘၣ်တၢ်ဆါအၢဘၣ် ဘၣ်မနုၤအဃိလဲၣ်နီၤ တၢ်ဂ့ၢ်တၢ်ကျိၤဝဲအံၤ ကဘၣ်မ့ၢ်ယမံၤပှၢ်အံၤဘၣ်ဝဲဒီး တၢ်လိာ်ကွဲ တၢ်အၢတၢ်သီလၢကလံၤကျါဒီးတဲတဘၣ်ဘၣ်နီၤ အံၤ စးထီၣ်ဖဲတၢ်တကဲထီၣ်သးဒီးအီၤဒံးဘၣ်န့ၣ်နီၤ အဝဲသးမါဒီးသးန့ၣ် သးမါတဲပျးသးနီၤ သနာ်က့န့ၣ် တဝီသးပှၢ်လၢနံၤတပၤန့ၣ် အိၣ်တကိးပှၤ တဲဝဲတထံၣ်ပှၤဘၣ်နီၤ. သနာ်က့န့ၣ် မ့ၢ်ကူၣ်အၢကူၣ်သီပှၤကၠိကၠိဧါဒီးတဲတဘၣ်ဘၣ်. အဝဲအံၤန့ၣ်နီၤ မၤတဘၣ်ဘၣ် မၤဂ့ၤမၤဝါသးမံၤပှၢ် ပိာ်မုၣ်တဂၤမ့ၢ်ဝံၤလီၤန့ၣ် ကလဲၤကွၢ်ကွၢ်တဘျီဘၣ်နီၤ. တဲထီၣ်ဝဲဒ်န့ၣ်တဲဝဲ ပှၤဒူဖိတဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဟံၣ်နီၤ အါကိးအါထါဝဲဖးထီတဂၤအံၤလီၤ. ဖးထီတဲဒီးကနၣ်ဝဲဒီးအံၤလီၤတဲဝဲ. စးထီၣ်ဖဲန့ၣ် တဲဝဲဒၣ်နီၤ အဝဲ ဖးထီမံၤပှၢ်န့ၣ် ကဘၣ်အိၣ်ခွါကမဲဂ့ၤဝဲလီၤနီၤ. ကဲလီၤဒီးမၤဂ့ၤမၤဝါထီၣ်က့ၤဝဲအမံၤပှၢ်ပိာ်မုၣ်ဒၣ်ဝံၤလီၤန့ၣ် ဖးထီန့ၣ်ဝံၤထီၣ်ဝဲထၢၣ်တဖျၢၣ်တဲဝဲဒၣ်. သနာ်က့န့ၣ်နီၤ တအဲၣ်အမံၤပှၢ်ဒီးမါလဲၤဘၣ် တအဲၣ်ပှၤဒူဖိတဝီဖိဟးကြီလီၤဘၣ်တဲဝဲ. သနာ်က့လၢထးခီတပၤလဲၤထီၣ်နီၤ ဘၣ်ဃးတဝီကတီၢ်ထံးဖဲန့ၣ်နီၤ တလိၣ်လ့လိၤကြီလီၤဘၣ်တဲဝဲ. မ့ၢ်ပှၤကူၣ်အၢကူၣ်သီပှၤတဂၤဂၤဒီး တသ့ၣ်ညါတထံၣ်ထွဲဘၣ်ဒ်န့ၣ် တဲတဘၣ်ဒီးယဲၢ်ဘၣ်နၤ. ဖးထီန့ၣ်ဝံၤထီၣ်ထၢၣ်လီၤဖျိးလီၤတဲဝဲ. ဖးထီန့ၣ်ဖျိး ဖျိး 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 ဖျိးနၤ လဲၤတုၤလၢတဝီဖျၢၣ်လီၤနၤ ပှၤလဲၤအိၣ်တကိးတဝီသးပှၢ်န့ၣ်နီၤ တဝီသးပှၢ်တအိၣ်ဘၣ်တဲဝဲ. ကသံကွၢ်သံဒိးထီၣ်ဝဲတဝီသးပှၢ်မါန့ၣ် မုၢ်ဂၤဖါတံၢ်လဲၤဖဲလီၤ. ဖါတံၢ်တအိၣ်ဘၣ်နၤ ဖါတံၢ်မးဖဲမုၢ်ဂၤအိၣ်စွဲနၤဟံၣ်န့ၣ် ဖံအိၣ်စွဲဟံၣ်န့ၣ်နၤ. ဖးထီကနၣ်တၢ်အုးဒီးပှၤတဂၤကလီၤဃီလီၤ လဲၤလၢဖံအိၣ်စွဲဟံၣ်ဒီးနီၤ. ဖံအိၣ်စွဲဟံၣ်န့ၣ် မ့ၢ်အိၣ်ဖးယံၤဧါဒီး မုၢ်ဂၤတဲဝဲ. ဖံအိၣ်စွဲဟံၣ်န့ၣ် သးနဲၣ်ကၠိတၢ်န့ၣ်ထံၣ်ဧါန့ၣ် လၢဟံၣ်ဖးဒိၣ်ခံဖျၢၣ်သၢဖျၢၣ် တၢ်ကတီၢ်တထံးန့ၣ်တဲဝဲ ဆံးကတၢၢ်လီၤ ဖံဂၤအိၣ်တဂၤဒီးယဲၢ်လီၤတဲဝဲ. အီ မ့ၢ်ဧါ ဒီးသးကလဲၤအိၣ်တကိးလိာ်ဒီးဖံအိၣ်စွဲတဘျီဘၣ်တဲဝဲ. ဖးထီန့ၣ်ဝံၤထီၣ်ဝဲဒီးထၢၣ်တဘီလီၤန့ၣ် ဖျိးလီၤနီၤ ဖျိး ဖျိး ဖျိးနၤ ပှၤခိၣ်နူာ်စးထီၣ်ယဲၢ်တဲဝဲဒၣ်. တရံးတၢ်ယၢ်ခီ ယၢ်ခီ ယၢ်ခီလီၤန့ၣ်နၤ ပှၤကွၢ်ဝဲန့ၣ်နၤ ပှၤဖံအိၣ်စွဲတဂၤန့ၣ်နၤ လီၤဂာ်တဝီသးပှၢ်ဘူၣ်ထီၣ်ဘါထီၣ်လီၤန့ၣ် တဝီသးပှၢ်ကးထီၣ်ဒီးပှဲၤတဲဝဲ. တဝီသးပှၢ်ကးထီၣ်ဒီးပှဲၤလီၤန့ၣ် တဲဝဲဒၣ်နီၤ ပှၤတကၠိလဲၤကနၣ်ဟုၣ်ဝဲဃဲတဲဝဲ. ဖဲလဲၤကနၣ်ဟုၣ်ဝဲအဆၢကတီၢ်န့ၣ်နီၤ ပှၤနၢ်ဟူထီၣ်ဝဲလၢဖံအိၣ်စွဲတဲဒၣ်တဲဝဲ. ဖံလံ, အဝဲဒၣ်ဝံၤလံနီၤ ဘၣ်ဃးလၢသးမၢလီၤနၤတၢ်ဒုၣ်တၢ်ထုသ့ၣ်တဖၣ်န့ၣ်နီၤ အိၣ်ဒၣ်ပှဲၤအံၤလီၤ. ဘၣ်ဃးလၢနသူၣ်ကံၢ်သးလဲပူၤသ့ၣ်တဖၣ်န့ၣ်နီၤ ဆိကမိၣ်တၢ်အၢအၢသီသီလီၤတဂ့ၤနီၤ အဝဲဝံၤလံနီၤ. ခါဆူညါဒီးသုတၢ်အၢတၢ်သီတအိၣ်လီၤတဂ့ၤအီၤ ဖံလံ. အဝဲန့ၣ်မ့ၢ်ဆိကမိၣ်တၢ်အၢအၢသီသီဒုးဘၣ်သ့ၣ်ဒုး ကဘၣ်က့ၤနၤအီၤ. ဖံဧၢ, သးဆိကမိၣ်တၢ်အၢအၢသီသီနီတမံၤလၢၤဘၣ်နၤ. အဝဲဆိကမိၣ်လၢတဝီသးပှၢ်သံလံတဲဝဲ. အနီၢ်ကီၢ်န့ၣ် တဘၣ်ဝဲတဝီသးပှၢ်ဘၣ်နီၤ ဘၣ်ဝဲလၢတဝီသးပှၢ်အမါတဲဝဲ. ပှၤဖးထီန့ၣ်သ့ၣ်ညါဝဲလံနၤဧၢ, ဖံအိၣ်စွဲတဂၤအံၤ ဒီးတဝီသးပှၢ်တဂၤ တၢ်ကူၣ်လီၤမုာ်နီၤ. ပှၤဖးထီန့ၣ်နၤ တကနၣ်ဃုာ်လီၤဝဲဘျံးခိၣ်ဟးက့ၤလီၤတဲဝဲ. ဖးထီန့ၣ်ဘျံးခိၣ်ဟးက့ၤလၢကစၢ်တဝီလီၤန့ၣ်နီၤ ပှၤတဲထီၣ်ဝဲအမါဒီးအမံၤပှၢ်ပိာ်ခွါန့ၣ်တဲဝဲ. အဝဲဒီးသးကလီၤမၢ်နီၣ်တတဲာ်တီၤဖိအီၤတဲဝဲ. သနာ်က့န့ၣ်နၤ သးထံၣ်နီၣ်ပာ်ဝဲတၢ်တခါမ့ၢ်နီၤ. ထံၣ်နီၣ်ပာ်ဝဲလီၤတဲဝဲ တဲတၢ်တဒိၣ်နီတမံၤဘၣ်. အမါန့ၣ်ပျံၤတၢ်ဖုးတၢ်နီၤ ဒီးအဖိဟီၣ်ခီခီနၤ တဲထီၣ်ဝဲအမါန့ၣ် ဘၣ်ကိၢ်ဘၣ်ဂီၤတဂ့ၤ. ကဲမံၤပှၢ်ဧၢ ဘၣ်ယိၣ်ဘၣ်ဘှီနီတမံၤတဂ့ၤနီၤ သးကလီၤမၢ်ဒီးမုၢ်ဝါထီၣ်သးဟးက့ၤတုၤလီၤတဲဝဲ. ဖးထီန့ၣ်တၢ်တနၤန့ၣ် တဲဝဲတုၤလၢမုၢ်နၤယီၤလီၤန့ၣ်နီၤ ကအံၣ်လီၤဝဲန့ၣ် ဘီထီၣ်က့ၤဝဲအမါဃီန့ၣ်တဲဝဲ. ပှၤဒူဖိတဝီသ့ၣ်တဖၣ်ကွၢ်ကုၢ်ကွၢ်လံၤတၢ်န့ၣ်နၤ ဖးထီတဂၤကလဲၤဖဲလဲၣ်တဲတဘၣ်ဘၣ်နၤ. ဖျါသူသူသူတဲဝဲဒၣ်. သနာ်က့ဝဲတရံးခိၣ်န့ၣ် လၢတဝီကတီၢ်ထံးန့ၣ် အဝဲတမၤကျဲဖဲန့ၣ်ဘၣ်နီၤ ဘၣ်ယိၣ်လၢပှၤဒူဖိတဝီဖိကထံၣ်ထွဲအီၤလၢအဝဲလဲၤတဝီဖျၢၣ်န့ၣ်မ့ၢ်နီၤ. အဝဲတရံးဒၣ်တလၢထီၣ်တဝီလီၤန့ၣ်နီၤ ထိလီၤဝဲက့ၤဝဲခိၣ်လိၤလိၤ ဖဲကျဲဖဲတဝီသးပှၢ်ကူၣ်အၢကူၣ်သီန့ၣ်တဲဝဲ. တဝီဖျၢၣ်န့ၣ်နၤ အဝဲလဲၤလီၤတဲဝဲ. အဝဲလဲၤလဲၤလဲၤတုၤဖဲတဝီကတီၢ်ထံးလီၤန့ၣ်နီၤ ပှၤဝဲမၤလီၤဝဲတၢ်သံတၢ်ဘၣ်ကၠူၣ်လီၤန့ၣ် ကဲထီၣ်က့ၤဝဲသၣ်မံယီၤတဒုနီၤ. ကဲထီၣ်က့ၤဝဲသၣ်မံယီၤတဒုလီၤန့ၣ်နၤ တကအိၣ်ဒီးဝဲလဲၤလၢတဝီသးပှၢ်ဟံၣ်န့ၣ်တဲဝဲ. အဝဲလဲၤတုၤဖဲတဝီသးပှၢ်ဟံၣ်လီၤန့ၣ်နီၤ တဝီသးပှၢ်န့ၣ်လီၤဂာ်ဘၣ်သးတဲအါရၣ်ဒီးမါကယီကယီ တဲဝဲ တဲအါရၣ်ဒီးမါကယီကယီလီၤန့ၣ် ပှၤအမါန့ၣ်လီၤဂာ်ပကတဲမးပှံၤထီၣ်မ့ၢ်နီၤ. ဘၣ်ဒီးကတဲပျးဘၣ်ဝဲအမါလၢကူၣ်အၢကူၣ်သီတၢ်ဒ်န့ၣ်အသိးနီၤ သနာ်က့ပှၤကညီထးခိၣ်ကျီလီၤယံၤ တဝီသးပှၢ်တဂၤတဲဝဲ. မ့ၢ်ပှၤဟးဃၢၤဒုးဝဲတဲပျးဘၣ်တဲဝဲ. အမါန့ၣ်တဲဝဲ ကွဲးထီၣ်သးဒ်ဖိလီၤန့ၣ်နီၤ ဟးသဒၣ်အီၤလီၤ တဝီသးပှၢ်န့ၣ်ဝဲ. ဟးသဒၣ်လီၤန့ၣ် အဝဲဆိထွဲပၠးအမါန့ၣ်နၤ စံၣ်လီၤက့ၤ ပိာ်မုၣ်ဒ်သိးနၤယဲ စံၣ်လီၤတလၢနီၣ် သးဃီနီၣ်သၢသွါန့ၣ် ကၠိဒီးမုၢ်နီၤဟဲအိၣ်သးလဲၣ်တဲဝဲ. ဟဲ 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 အလီၢ်လံၤတလၢသီဟဲလဲၣ် ပှၢ်ဖျဲးန့ၢ်လီၤယံၤ တဝီသးပှၢ်တဂၤတဲဝဲ. တကၠိလီၤဒီးအမါန့ၣ် စံၣ်သဒၣ်န့ၣ်အီၤဝံၤလီၤန့ၣ်နီၤ ပှၤဖးထီနံၤထီၣ်ဝဲကမူကမူမူ နၤဒုးနကျိၤတဲာ်လံ တဟါညါဖါတံၢ်ဧၢ မၤတဘၣ်ဘၣ်နီၤ အဝဲဒုးတၢ်မၤဒိးတၢ်မၤကၤလီၤနၤ. တကၠိဘျီန့ၣ် တဲဝဲနီၤ တဝီအမါစံၣ်တလၢလီၢ်ခံလီၤန့ၣ် တဝီအဝဲဖးထီန့ၣ်ညိထီၣ်လၢတပှၢ်ခိၣ်န့ၣ် ဖှံကၠီညီတဲဝဲ. တကၠိကွၢ်လီၤက့ၤဝဲဒၣ် ပကတဲမးတဝီသးပှၢ်န့ၣ်နီၤ တဝီသးပှၢ်ထံၣ်အီၤဘၣ်တဲဝဲ တၢ်တၢ်ခံးကျါဒ်န့ၣ်တဲဝဲ. တကၠိနၤဧၢ တၢ်မၤဘၣ်သးဒ်သိးတၢ်ညိလီၤပှီၤဝဲတဝီသးပှၢ်န့ၣ်နၤ တၢ်ညိလီၤပှီၤတဝီသးပှၢ်လီၤန့ၣ်နၤ ပှၤထူပဃံထူပဃးတၢ်ဖုနၤသီၣ်တဲဝဲ. အမါန့ၣ်နၢ်ဟူ အမါန့ၣ်တဲဝဲဒၣ် တကနၣ်ဃုာ်အီၤဘၣ် ဘၣ်ဒီးအမါပှံၤထီၣ်ဒ်န့ၣ်တဲဝဲ. ပှၤတကၠိတဝီသးပှၢ်န့ၣ်နၤဧၢ ဖးထီဘ့ၣ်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 နၤ ကိးကနံၤတၢ်သဲဖးနၤဧၢ. တဲဝဲဒၣ် မဲာ်ဘှ့ၣ်နါဘှ့ၣ် စုညိၣ်ခီညိၣ် တဲဝဲ အ့ၣ်ပြံးဆံၣ်ပြံးတကၠိ တဝီသးပှၢ်မှဲနၤ တဝီသးပှၢ်မှဲလီၤန့ၣ် တၢ်အိၣ်မးဘှ့ၣ်ယုၢ် တဲဝဲနၤ တကၠိလီၤနၤဧၢ တဲဝဲဒၣ် ဖးထီန့ၣ်သးတမံတဘၣ်နီၤ မၤထီၣ်တၢ်သံတၢ်ဘၣ်လီၤ ကဲထီၣ်သၣ်မံညီၤဒုဒီး တဲဝဲ ညိလၢဖံဖိစွဲဟံၣ်န့ၣ် တဲဝဲ လဲၤလၢဖံဖိစွဲဟံၣ်န့ၣ်နီၤ ပှၤဖံဖိစွဲန့ၣ် ဘၣ်ဒီးဒုးမ့ၢ်ဘၣ်တဲလၢအဖုၣ်န့ၣ်နီၤ သ့ၣ်ညါလိာ်သးယၤ တဲတဘၣ်ဘၣ်နီၤ တၢ်သံတၢ်ဘၣ်အိၣ်ဒီးယ့ၤ ပှၢ်ဝဲဂဲၤထၢၣ်ဝဲကနီၤနီၤကစုကစုလီၤတဲဝဲ ဒွဲၣ်ထီၣ်ပနဲနၤဧၢ ထုးထီၣ်ဝဲဒီးအတပၢၤဟီၣ်ခိၣ်ဘျီတဲဝဲ ထုးထီၣ်ဝဲဒီးအတပၢၤဟီၣ်ခိၣ်ဘျီန့ၣ် ရိးထီၣ်ဝဲတၢ်အူတၢ်ပီလီၤန့ၣ် ကွံာ်လီၤဝဲဖဲဟံၣ်ခီၣ်ထံးန့ၣ် သဲဖးဒ်န့ၣ် ကဲထီၣ်မ့ၢ်ပှၤတဃၣ်တၢ်မုၢ်ဃၢ်တဲတဘၣ်ဘၣ်တဲဝဲ ဒီဒူၣ်ဒီထၢန့ၣ်နၤ ပှၢ်ဟဲတဖိဝဲဒၣ်ဖးထီန့ၣ် ဖးထီန့ၣ်နၤ ပှၢ်တၢ်သၣ်မံညီၤဟဲ ဖးထီန့ၣ်မၤဖျါထီၣ်ဝဲစုမ့ၣ်လီၤန့ၣ် နမဲာ်သၣ်ချံဂီၤအူနၤ ဝ့ၢ်ဖံဖိစွဲကွၢ်လံဖု မၤစၢၤဖုနီၤ အ့ဟ့နၤ တၢ်မုၢ်ဃၢ်မၤန့ၢ်ဝဲလဲၣ် တၢ်ဒ်မနုၤလဲၣ် အုဒီးကွၢ်ဒီးလီၤဂာ်သၣ်မံညီၤနၤ ကွၢ်ဒီးလီၤဂာ်ပှၤကညီယံၤနၤ ပှၤတကၠိနၤဧၢ လူၤကွၢ်ဝဲဒၣ် ပကတဲမးဒီး ဖံဖိစွဲတၢ်မုၢ်ဃၢ်လၢဘုၣ်ဝဲသ့ၣ်တဖၣ်န့ၣ် နၤ ခံထံၣ်သၢထံၣ်နၤ ဝံၤလီၤလီၤမၢ်ပျီတဲဝဲ ပှၤတကၠိလီၤနၤဧၢ ဖးထီလဲၤထီၣ်ဝဲနၤဧၢ ကွၢ်လီၤဝဲဖံဖိစွဲန့ၣ်နၤ နၤအံၤလၢဃၢၤဝဲ နမၤသံယမံၤပှၢ်ပိာ်မုၣ်တမ့ၢ်ယၤ နဒွဲၣ်ထီၣ်ဝဲသးမံၤပှၢ် ဒီးသးန့ၣ်ထဲကူက့ဆ့ကၤက့တမ့ၢ်အီၤ နၤလီၤ ဘၣ်မၤသံနၤလီၤနၤ ဝ့ၢ်ဖံလံၤ ဝံသးစူၤ ဝံသးစူၤဖံလံၤ ဝံသးစူၤဘၣ်နၤ ပှၤတကၠိလီၤနၤဧၢ ဖံဖိစွဲန့ၣ်နီၤ ခဲန့ၣ်နၤ ဖးထီန့ၣ် တဲဝဲဒၣ် ကွၢ်ဝဲဒၣ်စုမ့ၣ် တဲဝဲ ကွၢ်ဝဲဒၣ်စုမ့ၣ်န့ၣ်နၤ တကၠိဖံဖိစွဲဒ့ၣ်နၤ ဖံဖိစွဲဒ့ၣ်လီၤန့ၣ် တဲဝဲဒၣ်နီၤ ပှၤဖဲဖံဖိစွဲကိးပသူဝဲ ဝံသးစူၤဆၢကတီၢ်ခါန့ၣ် ပှၤဒူဖိတဝီန့ၣ်နၢ်ဟူဝဲနီၤ ပှၤတခဲအီၤဘၣ် ဖံဖိစွဲန့ၣ်တဲဝဲ မ့ၢ်ကလၢခီလဲၤတဲတဘၣ်ဘၣ် ခဲန့ၣ် ဖးထီန့ၣ်စံၣ်လီၤဘျီန့ၣ် တဲဝဲဒၣ်နီၤ က့ၤဝဲလၢအကစၢ်တဝီန့ၣ်လီၤ နီၤ က့ၤလၢကစၢ်တဝီလီၤ မ့ၢ်ဘၣ်တဲလၢအဖုၣ်န့ၣ် တုၤလၢမုၢ်ဝါလီၤန့ၣ် တဲဝဲ အဝဲဒၣ်နီၤ တဝီသးပှၢ်အမါန့ၣ် သူၣ်ခုသးခုလီၤလီၤန့ၣ် တဲဝဲဒၣ် ဟးက့ၤက့ၤလၢတဝီသးပှၢ်အိၣ်န့ၣ်နီၤ ကိးဝဲအဝၤန့ၣ် ပှၤဖုပှၢ်ဘျီ မုၢ်ဝါလံဒီး မံတဂ့ၤတဲဒီး က့ၤကွၢ်ဝဲအဝၤလၢဒၢးအိၣ်ဒ်ဟ့ ဝဲကိးပသူထီၣ်လံဧါ ပှၤဒူဖိတဝီဧၢ မၤစၢၤ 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 သးဝၤတဂၤမ့ၢ်တၢ်ကဲထီၣ်သးဒ်လဲၣ် သုတဝီသးပှၢ်တဂၤအံၤနၤ ကိးပသူထီၣ်ဝဲဒ်န့ၣ်လီၤ ပှၤဒူဖိတဝီန့ၣ် နဟဲကံယၤဟဲကံကွၢ်လီၤဝဲတဝီသးပှၢ်န့ၣ် ကိးကနံၤသးမၤဘံၣ်တဲာ်ကျဲ တဲဝဲ ကိးပူၤအီပျံၤလ့ၣ်မဲာ်ဘှ့ၣ်နီၣ် စုညိၣ်နီၣ်ခီၣ်ညိၣ်ဒီးကဲလၢာ်လံဒီး ပှၤတဝီသးပှၢ်န့ၣ် သံဝဲန့ၣ် ထီၣ်စိၣ်တ့ၢ်နီၤ တကၠိဖိနၤဧၢ တဲဝဲဒၣ် လၢဖံဖိစွဲဟံၣ်န့ၣ် ကိးပသူထီၣ်လီၤလံနၤ သုဟဲကွၢ်ကွၢ်ဖံဖိစွဲတဘျီ သံခါအံၤဧၢ ဒီးလီၤဂာ်တၢ်ကွၢ်တၢ်အ့ၣ်အီၤလဲၣ်နၤ ဝ့ၢ်တဝီလၢန့ၣ် တၢ်ကဲထီၣ်သးခံခါ ခံခါယဲလီၤနၤ ပှၤဒူဖိတဝီပျံၤတၢ်လံနၤဧၢ တဲဝဲ လဲၤကွၢ်ဖံဖိစွဲတဂၤဒီးလီၤဂာ်ဘီသိၣ်ကွၢ်ဘီသိၣ်အ့ၣ်န့ၣ်တဲဝဲ ကွၢ်က့ၤဝဲတဝီသးပှၢ်တဂၤဒီးလီၤဂာ်ကိးကနံၤသးသဲဖးမဲာ်ဘှ့ၣ်တဲဝဲ စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်နီၤ ဒီးပှၤတမၤကရီ ပှၤတမၤယံာ်မၤနီၢ်သးလၢၤဘၣ်နီၤ တဝီသးပှၢ်ဒီး အဝဲဒၣ်ဖံဖိစွဲန့ၣ် ပှၤလဲၤထီၣ်ခူၣ်လီၤက့ၤဝဲတဘျီဃီလီၤတဲဝဲ ပှၤလဲၤထီၣ်ခူၣ်လီၤက့ၤတဘျီဃီဒီး ဒ်သိးပှၤကညီလုၢ်လၢ်အိၣ်အသိးန့ၣ် ပှၤမၤဝံၤမၤတဲာ်က့ၤလီၤနီၤ သံလီၤတူၢ်လီၤဆီယါန့ၣ် ပှၤတပာ်တဝီဝဲသီအါဘၣ် ပှၤတပာ်ယံာ်ယံာ်ဘၣ်တဲဝဲ ခဲန့ၣ်ဘျီန့ၣ်နၤ တုၤလၢတၢ်ကဲထီၣ်သးတဝီသးပှၢ်တအိၣ်လၢၤဘၣ်ဒီး ဖံဖိစွဲဒီးသံဆူၣ်သံကၠီၤဒ်န့ၣ်လီၤန့ၣ်နီၤ လၢပူၤကွံာ်ပှၤကိးအထါဝဲဖံဖိစွဲအံၤနီၤ ဖံဖိစွဲတဂၤမ့ၢ်ကလဲၤခီလဲၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ် မုၢ်မ့ၢ်ဟါလီၤ မုၢ်မ့ၢ်ဟါလီၤနီၤ တဂၤမးန့ၣ် စံၣ်လီၤဟံၣ်ပူၤတဘူၣ်ဘၣ် တဲဝဲနီၤ ခိးကွၢ်စုကွၢ်လံၤတၢ်လီၤနီၤ ဝဲဘၣ်ပျံၤဘၣ်ဒီးတမျးတကထၢတဲဝဲ ဘၣ်ပျံၤဘၣ်ဒီးတၢ်ကဲထီၣ်သးဒ်န့ၣ်တကထၢတဲဝဲ ယံာ်ဒီးယံာ်လီၤနၤ ပှၤထီၣ်ဘးဒီဒီနွံယံာ်နီၤ ပှၤဒူဖိတဝီသ့ၣ်တဖၣ်ဒီးကလူၤတီၣ်ထီၣ်ဝဲတဝီသးပှၢ်ဖဲန့ၣ် ကနၣ်ဝဲတလိၤညါလၢၤဘၣ်တဲဝဲ သနာ်က့န့ၣ် ဃုတဝီသးပှၢ်ဒီး ကတီၣ်ထီၣ်ဝဲနၤအီၣ်လိာ်သးတဘူၣ်နီတဂၤဘၣ်တဲဝဲ နၤဒီးနကတီၣ်တဝီသးပှၢ်လၢယၤ နၤအီၣ်နၤတဘူၣ်ဒီးယ့ၢ်ဘၣ်နီၤ ယၤဒီးယကတီၣ်နၤလၢတဝီသးပှၢ်ဒီး ယနၤအီၣ်နၤတဘူၣ်ဒီးယ့ၢ်ဘၣ်တဲဝဲ တၢ်ဃူတၢ်ဖိးတအိၣ်ဒီးယ့ၢ်ဘၣ်တဝီလၢန့ၣ်တဲဝဲ ခဲန့ၣ်တၢၣ်ပီၣ်တၢၣ်ပီၣ်လီၤန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်လီၤ ယံာ်ယံာ်ဝဲလဲၤပျီက့ၤလၢတဝီသီန့ၣ်တဒူၣ်တဲဝဲ ယံာ်ယံာ်တဒူၣ်ခံဒူၣ် ယံာ်ယံာ်တဒူၣ်ခံဒူၣ်လီၤန့ၣ် တဝီဖျၢၣ်န့ၣ် ပှၤတအိၣ်နီတဂၤလၢၤဘၣ် တဲဝဲ စးထီၣ်ဖဲတဝီသးပှၢ်သံလီၤတူၢ်လီၤဆီ ဖံဖိစွဲသံလီၤတူၢ်လီၤဆီလီၤန့ၣ်တဲဝဲ စးထီၣ်ဖဲန့ၣ်လီၤန့ၣ်နၤ တဲဝဲဒၣ်နီၤ တဝီသီလီၤန့ၣ် ကဲထီၣ်က့ၤဝဲတဝီဖးဒိၣ်ဖျၢၣ်လီၤ. ကဲထီၣ်က့ၤဝဲတဝီဖးဒိၣ်ဖျၢၣ်န့ၣ်တဲဝဲ တဝီသးပှၢ်န့ၣ် မ့ၢ်ဝဲဖးထီအမံၤပှၢ်လီၤ. တဲဝဲနီၤ ပှၢ်တဘျီန့ၣ်ဒုး ဖးထီအမံၤပှၢ်နၤ အိၣ်အနံၤအသီအလါအါလီၤဒီးအမါန့ၣ်နီၤ ဆိကမိၣ်အမါန့ၣ်လီၤစးထီၣ်ယံၤနီၤ ကနၣ်ဒီးပှၤဒူဖိတဝီဒီးတဝီအါထီၣ်ယံၤ sorry နီၤ ဟံၣ်ခိၣ်အဖျၢၣ်အါထီၣ်လီၤယံၤတဲဝဲ ပှၤဒူဖိတဝီဒီးအါထီၣ်ယံၤ တၢ်လီၢ်လီၤပျီလီၤယံၤနီၤ ကဲက့ၤတဝီသးပှၢ်ဖဲန့ၣ် တဝီဖးဒိၣ်တဝီသးပှၢ်တဂၤန့ၣ်လီၤ. ပာ်ဝဲဒၣ်ဖးထီန့ၣ်လၢအခီၣ်ထံးတဲဝဲ အမါန့ၣ်မ့ၢ်ဝဲတဝီသးပှၢ်နီၣ်ဂံၢ်ခံမ့ၢ်နီၤ တဝီဒိၣ်ယါန့ၣ် ပှၤပာ်ဝဲတဝီသးပှၢ်နီၣ်ဂံၢ်တၢဒီးနီၣ်ဂံၢ်ခံတဲဝဲ အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်န့ၣ်နီၤ ဖးထီန့ၣ်တပာ်သူၣ်ပာ်သးနီတမံၤဘၣ်တဲဝဲ သနာ်က့န့ၣ်နၤ ဖဲအီၣ်ဝဲဒီးဃုာ်လီၤနီၤ ဘၣ်ဃးလၢဟးဟုၣ်အီၣ်ဝဲတဘျုးလၢ်ဝဲသဲးသၣ်ဒုး တဒုးလီၤတိၤဝဲနီတဘျီဘၣ်တဲဝဲ မ့ၣ်ပိၢ်သးဟုၣ်တၢ်တပှၢ်တၢၢ်န့ၣ်နီၤ လဲၤဟုၣ်အီၣ်ပှၤတဘျုးလၢ်တဘ့ၣ်ဒီး ဟဲက့ၤသးမုာ်လီၤတဲဝဲ မၤဝဲဒ်န့ၣ်လီၤ. အနံၤအသီလါအါလီၤဒီး ပှၤမ့ၢ်ဘၣ်တဲန့ၣ်နီၤ အဖိခွါတဂၤဖိန့ၣ်နီၤ တဲဝဲဟးကျၢၤနီၤ ဘၣ်ကွၢ်ဝဲကိးကိးခဲခဲအိၣ်လၢၤဘၣ်နၤ. ကျ့ဒီးဒီးမံၤပှၢ်တီၢ်ပျိတခိၣ်န့ၣ်လီၤနၤတဲဝဲ ပှၤမ့ၢ်ဘၣ်နၤ တဲဝဲမံၤပှၢ်ပၢ်တဲဝဲ အဝဲဒုးကဘၣ်လဲၤဃုဃးအီၣ်ဂုာ်သုတၢ်ဒီးတၢ်ဖိတၢ်လံၤနီၤ. စးထီၣ်လၢသးန့ၣ်နဖိဘိၣ်အံၤဒုးကဃုအီၣ်ဃးအီၣ် ကဒုးအီၣ်လၢစုကံခီၣ်ခံယါဒုးတအိၣ်နီတဘျီလံဘၣ်နၤ. ကဘၣ်လဲၤဃုအီၣ်သုနီတဘျီဝဲတဲဝဲ. တၢ်လၢပကဲထီၣ်ဝဲနီၤ ပကတဲပှၤပှၤကညီန့ၣ်နီၤ ပမ့ၢ်ကဲထီၣ်ဟံၣ်ဖိဃီဖိဒ်န့ၣ်န့ၣ် ပကဘၣ်ဃုဒုးအီၣ်သးတၢ်နီတဘျီတဘျီတဘျီတဲဝဲ. သနာ်က့န့ၣ် တချုးလၢသးဟဲနုာ်လီၤတဝီဒံးဘၣ်န့ၣ်နီၤ သးနုာ်လီၤတဝီမ့ၢ်ဂ့ၤန့ၣ် သးအီၣ်ဝဲနဘျုးနဖှိၣ်လီၤ ခီဖျိလၢနၤလီၤနီၤ သးဒိးသန့ၤနီၣ်သးသ့နီၣ်က့. အဝဲဒီးသးဖိဒီးဒိၣ်ထီၣ်လံ သးကလီၤမၢ်နီတသီဖိတဲဝဲ သးကလဲၤဃုဃးအီၣ်တၢ်လၢသးတဝီလီၢ်လံၤကတီၢ်ထံးန့ၣ်နၤ. အံၤဟ့ၣ် မၤကွၢ်ယီၤဖိမး ကဲအီၤတိၢ်လီၤတမျၢ်ဒီး ဘၣ်ကိၢ်ဘၣ်ဂီၤတဂ့ၤတဲဝဲ. ခဲနုာ်လီၤန့ၣ်နီၤ တဲပျးဘၣ်ဝဲအမါဒီးမံၤပှၢ်လီၤန့ၣ် တဲဝဲနီၤ ဝံၤထီၣ်ဝဲဒီးကျိဒီးထၢၣ်တၢ်နံၤန့ၣ်ဖျီနီၤ ဖျီန့ၣ်တဲဝဲက့ၤဝဲဒၣ်လၢတဝီမၤသံဝဲဖံဖိစွဲဒီးတဝီသးပှၢ်န့ၣ်နီၤ က့ၤခီလီၤဖဲန့ၣ် တဝီဖျၢၣ်န့ၣ် တဲဝဲအိၣ်မးဘှ့ၣ်ယုာ်နီၤ ပှၤဘၣ်နီၢ်နီၢ်ဒီးပာ်ကလီက့ၤဝဲဟံၣ်ဃီဒ်န့ၣ်တဲဝဲ. အနံၤအသီအလါအါလီၤ ကဲထီၣ်က့ၤဝဲဒ်သိးပှၤဃုသံၣ်လီၢ်လံၤဒ်န့ၣ်မးနီၤ ဟံၣ်ခိၣ်မတၤတဲဝဲညါမတၤလီၤဖျိလၢာ်လံ က့ၤတလၢထီၣ်က့ၤဝဲလီၤန့ၣ်နီၤ ခဲလီၤထီၣ်က့ၤဝဲလၢတဝီလီၢ်လံၤလၢတမျၢ်ဒွဲၣ်ဝဲန့ၣ်တဲဝဲ က့ၤထီၣ်လီၤ. က့ၤ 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 နၤတုၤလၢအတဝီလီၢ်လံၤလီၤန့ၣ် ခဲယုၢ်တဲဝဲအုၣ်အုၣ်ဒီးကဲထီၣ်က့ၤပှၢ်လံ တၢ်နံၤအသီလါအါလီၤကဲထီၣ်ဝဲပှၢ်န့ၣ်နၤ ပှၢ်တပှီၤကၠီလီၤဒံၣ်ဒၢမုၢ်တပိၢ်လဲၤလဲၤနၤတဲဝဲ. ဝ့ၢ်ကွၢ်န့ၣ် ဟံၣ်ထူၣ်ဖျါဝဲပူၤထူၣ်ပူၤထူၣ်သ့ၣ်တဖၣ်န့ၣ် တဲဝဲဒၣ် မ့ၣ်အူဖးဆါအီၣ်ထီၣ်သူထီၣ်ဃာ်လၢာ်လံ. အဝဲတရံးဒၣ်လၢလ့ဘ့ၣ်ပှၢ်တဘ့ၣ်န့ၣ် တဲဝဲနီၤ အဲၣ်ဒိးလဲၤကွၢ်ဝဲလ့ဘ့ၣ်ပှၢ်တဘ့ၣ်တဲဝဲ ဘၣ်မနုၤအဃိလဲၣ်န့ၣ် လ့ဘ့ၣ်ပှၢ်တဘ့ၣ်န့ၣ် အမံၤပှၢ်တဲပျးအီၤလၢညါတဘျီမးနီၤ ကၠီပှၢ်ခးသံလိာ်သးန့ၣ်နီၤ တၢ်လီၢ်ဆူၣ်တၢ်လီၢ်ကိၤနီၤ ကဲထီၣ်က့ၤတၢ်လီၢ်လၢပှၤတလဲၤလီၤလီၤန့ၣ်နၤ. အဝဲအမံၤပှၢ်ပ့းဝဲဒ်န့ၣ်နီၤ ကလဲၤကွၢ်ဝဲနီတဘျီနီၤ ဆိကမိၣ်ထီၣ်ဝဲနီၤ လၢပူၤကွံာ်လၢညါကလဲၤကွၢ်တဘျီဒီး တိၢ်နီၣ်ဒီးတမျၢ်လီၤန့ၣ် အတၢ်တကဲထီၣ်လၢၤဘၣ်ဒံးဧါ. ခဲန့ၣ်ဝဲဖီၣ်ဝဲကျိဘုးဘုးလီၤ တဲဝဲထီၣ်ဖဲလ့ဘ့ၣ်ပှၢ်ကျဲန့ၣ်တဲဝဲ ထီၣ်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 နၤ တုၤဝဲလ့ဘ့ၣ်ပှၢ်ကတီၢ်ထံးန့ၣ် ကွၢ်ဝဲဒ်အံၤအံၤနီၤ လ့ဘ့ၣ်ပှၢ်တဘ့ၣ်နၤ အိၣ်မးပျၢ်ကဒါနၤ တၢ်ပၢၤငီနီၤ လ့ဘ့ၣ်ပှၢ်တဘ့ၣ်မၤသးကလီခီပျၢ်န့ၣ်တဲဝဲ လဲၤထီၣ်အိၣ်ဘှံးလၢအလိၤဘၣ်ဒီးဖဲတၢ်ဒီခိၣ်န့ၣ်ကမုာ်နၤ ဘၣ်ကလံၤကျိၤက့ၤမး ကသုၣ်ကသုၣ်ဒီး ဘၣ်ဒီးဒုးဖးမုာ်ညါတဲဝဲ လဲၤထီၣ်တ့အီၣ်ဒီးဒဲဒီးလီၢ်မံဘၣ်ဒီးကမုာ်တဲဝဲတၢ်လီၢ်တီၤန့ၣ် ခဲန့ၣ်နၤ ဖးထီန့ၣ်လဲၤထီၣ်ဝဲကိညီ ကိညီ ကိညီ ကိညီလီၤနၤ ပှၤမုၢ်ဘၣ်လီၤက့ၤကယီယီတဲဝဲ သနာ်က့ဆိကမိၣ်သးခဲမုၢ်ဆ့ၣ်မးကက့ၤဂီၤက့ၤနီၤ ကဃုဃာ်အီၣ်တၢ်ဖဲတၢ်ကတီၢ်ထံးန့ၣ်နၤ ကန့ၢ်အီၣ်ဒုဒုမး ဆိကမိၣ်ထီၣ်ဝဲ အဝဲလဲၤထီၣ်တုၤဝဲလ့ဘ့ၣ်ပှၢ်ခိၣ်န့ၣ်နီၤ ပှၤတကၠိလီၤတဲဝဲဒၣ် ဆ့ၣ်နီၤအိၣ်ဘှံးဝဲဃဲနီၤ လူၤစၢ်ကွၢ်ယၢ်ခီ ယၢ်ခီနၤ အ့ၣ်ဟ့ၣ်လီၤလီၤဂာ်တၢ်သယုၢ်ထီၣ် တဲဝဲလ့ဘ့ၣ်ပှၢ်တဘ့ၣ်န့ၣ်နၤ တၢ်သယုၢ်ထီၣ်ဒ်လဲၣ်န့ၣ်ဒီး တၢ်ဆိကမိၣ်သ့ၣ်တဖၣ်လီၤဂာ်ဒ်သိးအိၣ်မူဟီၣ်ခိၣ်ချၢတမုာ်လၢၤဘၣ်တဲဝဲ အိၣ်လၢလ့ဘ့ၣ်ပှၢ်တဘ့ၣ်န့ၣ်ဖီခိၣ်န့ၣ် နကွၢ်စူၤလီၤတၢ်ဖျါဝး ဝးဝးဝးနီၤ ပှၤလီၤဂာ်ပျုၤကိးတၢ်တဲဝဲ မ့ၢ်တၢ်သံဒိၣ်ကိးတၢ် မ့ၢ်ပျုၤကိးတၢ် တဲတဘၣ်ဘၣ်နၤ ဝံၣ်ဖးထီကနၣ်ဝဲတလိၤညါလီၤဘၣ်နၤဧၢ အိၣ်ဒီးတၢ်သ့တၢ်ဘၣ်နာ်က့သ့ၣ် လ့ဘ့ၣ်ပှၢ်တဘ့ၣ်လီၤဂာ်ဘၣ်ဒ်သိးတၢ်သယုၢ်ထီၣ်အိၣ်မူဘျဲလဲၣ်န့ၣ် လီၤဂာ်ဟီၣ်ခိၣ်ချၢတဘ့ၣ်အပူၤန့ၣ်တဲဝဲ တၢ်မုာ်တၢ်ပျီၣ်တအိၣ်နီတမံၤလၢၤဘၣ် ဘူးသးက့ၤလၢခဲအံၤခဲအံၤလီၤတဲဝဲ ပှၤတၢ်မၤဘၣ်သးနံၤန့ၣ်တဲဝဲ ညီဝဲလဲၣ် အဝဲဟးထီၣ်တလၢက့ၤ လ့ဘ့ၣ်ပှၢ်တဘ့ၣ်တဲဝဲ အကယၢ်န့ၣ်ထံသးန့ၣ်ယ့ၣ် အကၠိဆူၣ်ယ့ၣ်တဲဝဲ တၢ်လီၢ်ဖးထီန့ၣ် အကၠိမ့ၢ်တဆူၣ်ဘၣ် တၢ်သ့တၢ်ဘၣ်မ့ၢ်တအိၣ်ဘၣ်ဒုးဘၣ်နီၤ ကခးသံလိာ်သးကဲထီၣ်ကၠီပှၢ်ဖဲလ့ဘ့ၣ်ပှၢ်ခိၣ်လီၤနၤ အဝဲတရံးဒၣ်န့ၣ်နၤ မုၢ်ဟါလီၤကယီကယီကယီလီၤန့ၣ်နီၤ ဆိကမိၣ်သးကလဲၤအိၣ်ခိးခးတၢ်လၢတၢ်ကတီၢ်ထံးဒီးန့ၣ်တဲဝဲ ဖဲအဝဲတရံးဒၣ်ယၢ်ခီယၢ်ခီလီၤန့ၣ် တကၠိလီၤဒၣ်ဧၢ ဒီးထံၣ်ဝဲဒၣ်ပှၤဆ့ၣ်နီၤလၢလ့ဘ့ၣ်ပှၢ်ခိၣ်န့ၣ်တဂၤတဲဝဲ လီၤဂာ်ပိာ်မုၣ်ဖိတဲဝဲ အဝဲကွၢ်လီၤန့ၣ် အ့ၣ်ကိာ်ပူၤအီၤမးယ့ၢ်လီၤနၤ အုၣ်ဒီးမုၢ်ဂၤလီၤ ဆ့ၣ်နီၤမးလၢလ့ဘ့ၣ်ပှၢ်ခိၣ်န့ၣ်နၤ လီၤဂာ်ကလီၤတဲာ်နီၤ လီၤတဲာ်နာ်က့ဘၣ်လီၤပျံၤတၢ်ဘၣ်နၤ ပှၢ်ဖးထီန့ၣ်ကိးကၠိဝဲန့ၣ်နၤ ဆ့ၣ်နီၤဒုးကူဒီးနံၤ သီဒီးဆ့ပျိၤနၤဧၢ ဘၣ်ဒီးဒုး ပိာ်မုၣ်တဂၤဒုး ပိာ်မုၣ်မူၤပိာ်မုၣ်နီၤနၤ ဒီးဖျီခွါမုၣ်ဧါဒ့မုၣ်ဧါ ကလီၤတဲာ်အီၤဖဲလ့ဘ့ၣ်ပှၢ်ခိၣ်ထီၣ်န့ၣ်နၤ ပှၢ်တကၠိနၤဧၢ အဝဲဟးက့ၤဆိးဝဲလီၢ်ခံန့ၣ်ဝဲ ဟးက့ၤဆိးဝဲလီၢ်ခံကယီ ကယီကယီကယီန့ၣ် အဝဲညိလီၤလံ ဝ့ၢ်လီၤတဲာ်သီၣ်နၤဧၢတဲဝဲ ပှၤအိၣ်မးဘှ့ၣ်ယုၢ်တဲဝဲ ဝ့ၢ်ဖးထီန့ၣ် ဒံးဒူၣ်လီၤမဲာ် ဒံးဒူၣ်လီၤနါလီၤ ပှၢ်ကၠိန့ၣ်ကလံၤန့ၣ် ဟဲအူထီၣ်ကဖီ ကဖီ ကဖီဖီလီၤနၤ ပှၢ်တကၠိဝဲကွၢ်စူၣ်ဝဲဖဲအကတီၢ်ထံးန့ၣ်နီၤ လီၤဂာ်ဝဲထီၣ်သ့ၣ်သီတဲဝဲ ဝ့ၢ်ဒီးဝဲထီၣ်သ့ၣ်သီလီၤယလဲၣ် ထံးအတဘၣ်လဲၣ်နၤ ဝဲကွၢ်က့ၤဝဲန့ၣ်နီၤ ထံၣ်ဝဲတၢ်ဖိသၣ်ခွါတဂၤဒီးယ့ၣ်နီၤ တဲဝဲဒၣ် ကူဒီးထဲကူသီးဆံပျိၤယ့ၣ်လီၤတဲဝဲ ထ ထီၣ်ဝဲဒၣ်လၢသ့ၣ်ခံန့ၣ် တဲဝဲအ့ၣ်ဒီး ဖျီၣ်ဖုဒ့, မုၢ်နၤတၢ်ခံးနၤ, အိၣ်ခိးခးထီၣ်သ့ၣ်ခံဝဲနၤ, တၢ်တဲဆၢထီၣ်တအီၤတဲဝဲ, တကၠိလီၤန့ၣ် တဲဝဲနီၤ တၢ်ထီၣ်တုၤလၢသ့ၣ်ခံလီၤန့ၣ် တဲဝဲတၢ်ဟံးန့ၢ်ပျံၤ တၢ်ဟံးန့ၢ်ပျံၤလီၤန့ၣ် တဲဝဲတၢ်ဘျးလီၤကီးလီၤန့ၣ် တဲဝဲဝဲဖုလီၤလီၤန့ၣ် ပျံၤထုးဝဲကိာ်ဘိန့ၣ် တကၠိကိးသူသီၣ်န့ၣ်နၤ, ဝ့ၢ်ဖးထီန့ၣ် ထုးထီၣ်ဒီးဃဲၤဖဲ ယီၢ်ဒ့လိၤဖဲဆီၣ်လီၤဝဲတဲကူကဆိးန့ၣ် နကလဲၤကီတဲာ်ပျံၤနီၤ, အဝဲမ့ၢ်မၤစၢၤဝဲဒၣ်သုဝဲသ့ၣ်ဝဲဝဲအံၤ, အဝဲလဲၤစံၣ်ဝဲတကုာ်လီၤန့ၣ် ခီၣ်ဘၣ်တိၢ်ထးဝဲလီၤဃံပြူၤ, ဒီးဝဲန့ၣ်ဖျိးဝဲဒ်န့ၣ် ကျ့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  အကြၢးန့ၣ်, ပှၤကၠိတၢ်မၤဘှ့ၣ်ယုၢ်တဲဝဲ, ကွၢ်ထီၣ်ကၠိဒၣ်လၢ သ့ၣ်ခံဖဲပှၤတဂၤဖုလီၤစၢသံလိာ်သးန့ၣ် တၢ်လီၤမၢ်တဲဝဲ, အဝဲဒွးဘၣ်လံ, အဝဲဒွးဘၣ်လံနီၤ အဝဲဒုးဘၣ်နီၤ အဲၣ်ဒိးဂဲၤယၤဖးဒိၣ်ညါ, သနာ်က့န့ၣ် ဂဲၤယၤတန့ၢ်ဘၣ်, ဂဲၤယၤတန့ၢ်ဘၣ်နီၤ, ပှၤဖးထီန့ၣ်သ့ၣ်ညါဝဲလံနၤဧၢ, အဝဲဒုးအဲၣ်ဒိးဂဲၤယၤဖးဒိၣ်ညါ ဂဲၤယၤတန့ၢ်ဘၣ်နီၤ, သနာ်က့ဒုး နဲၣ်ဖျါထီၣ်သးကွၢ်လၢကနဲၣ်ဝဲနီၤ, သနာ်က့ဒုးသးကွၢ်မုာ်လီၤယံၤဖးထီန့ၣ်တဲဝဲ, တဘျီန့ၣ်ဒုး အဝဲဆ့ၣ်နီၤဝဲဃဲနီၤ, အဝဲတဃုခးအီၣ်တၢ်လၢၤဘၣ်နီၤ ကကွၢ်ဒိးဝဲဒ်တဲဝဲ, ဘၣ်ဃးလၢသးမံၤပှၢ်တဲဝဲပှၤမၤသံလိာ်သးသ့ၣ်တဖၣ်အံၤနီၤ အပိၢ်စၢ်မၤသးဒ်လဲၣ်နၤ, ခဲန့ၣ်ဝဲဆ့ၣ်နီၤကွၢ်ဝဲတကၠိလီၤန့ၣ်နၤ လီၤဂာ်နၢ်ကုလဲၤတယၢၢ်တယၢၢ်တယၢၢ်တဲဝဲ, ဖဲနၢ်ကုလဲၤတယၢၢ်တယၢၢ်ဆၢကတီၢ်န့ၣ်နီၤ ပှၤမၤသးဝဲဘံၣ်လီၤမဲာ်တံၢ်တံၢ် ကၠီၣ်ထီၣ်မဲာ်တံၢ်တံၢ်ယဲၢ်တဲဝဲ, တကၠိလီၤန့ၣ် အဝဲကၠီၣ်ထီၣ်ဝဲမဲာ်လီၤန့ၣ် တၢ်လ့ပံပှၢ်တဘ့ၣ်ဒီးခိၣ်ဃၢၤအိၣ်မးပျီဒုးလီၤန့ၣ် မုၢ်ဟါနက့နကွၢ်ကၠိဖျါသူသူသူတဲဝဲ, ပှၤကၠိဝဲကွၢ်စူၣ်ဝဲထံၣ်ဝဲပှၤတဂၤတဲဝဲ ပှၤတဂၤန့ၣ်ဝံၤဒီးထၢၣ်နီၤ ဆ့ၣ်နီၤဝဲနၤ, တဘိးတယံၤဒီးလ့ပံပှၢ်ကတီၢ်ထံးန့ၣ်တဲဝဲ, အုၣ်ဟု ဒီးပှၤတဂၤလီၤဂာ်ကပာ်အိၣ်တၢ်ကျိတခိၣ်လဲၣ်, ပှၤတဂၤန့ၣ် ကွၢ်တၢ်ယၢ်ခီယၢ်ခီလီၤန့ၣ်တဲဝဲ ထုးထီၣ်ဝဲဒၣ်ကျိန့ၣ် ဂီၤလၢကိာ်ပူၤန့ၣ် ဝ့ၢ်ဖးထီန့ၣ် ဂဲၤဆၢထၢၣ်မးရီတဲဝဲ ဂဲၤဆၢထၢၣ်မးရီလီၤတၢ်လီၤမၢ်တဲဝဲ, တၢ်ဝဲဒုးဘၣ်ဒီးတၢ်ဒုးထံၣ်ယၤအဲၣ်ဒိးဂဲၤယၤ ဘၣ်ဒီးဖဲယမံၤပှၢ်တဲဝဲကၠီပှၢ်ခးသံလိာ်သးန့ၣ်ဒီး တဲတဘၣ်ဘၣ်နၤ, ခဲန့ၣ်ဝဲဆ့ၣ်နီၤအိၣ်ခိးက့ၤတၢ်တဖျၢၣ်ဧိၤလီၤတဲဝဲ ဘူးဒီးလၢပိာ်ဖီမုၢ်လီၤန့ၣ် တဲဝဲတၢ်တမၤသးနီတမံၤလၢၤဘၣ်နီၤ တၢ်အိၣ်မးဘှ့ၣ်ယုၢ်တဲဝဲ, အဝဲလီၤဘဲအီၣ်မ့ၤကယီယီယဲ, တအီၣ်မ့ၤတအီၣ်မ့ၤလၢၤဘၣ်နၤ, အဝဲဝဲသုးတဒၢသးလၢတၢ်ကတီၢ်ထံးတဘိးတယံၤလ့ဘ့ၣ်ပှၢ်လီၤန့ၣ် တဲဝဲနီၤ အဝဲဒါလီၤဝဲဒၣ်ထဲကူန့ၣ်နီၤ, အဝဲပာ်ထီၣ်စုလၢမဲာ်တူၢ်ခိၣ် ပာ်ထီၣ်ဝဲကျိဖဲသးနါပှၢ်လိၤန့ၣ် မံဝဲန့ၣ်လီၤတဲဝဲ တုၤလၢမုၢ်ဝါလီၤန့ၣ်နၤ အဝဲကွၢ်က့ၤတၢ်န့ၣ် ဒီးလီၤဂာ်ဒ်သိးမဆါကသါထီၣ်န့ၣ်လီၤ မဟါကၢန့ၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ, ပှၢ်တကၠိဖိလီၤနၤဧၢ, ဒီးအဝဲက့ၤလီၤဝဲဒၣ်လ့ဘ့ၣ်ပှၢ်ကတီၢ်ထံးလၢမုၢ်ထီၣ်တခီန့ၣ်တဲဝဲ တရံးဒၣ်တဘိးတယံၤ, က့ၤလီၤဝဲဒီးန့ၣ် ဝ့ၢ်သ့ၣ်ဃံလဲၤလဲၤတဲဝဲ တၢ်တီၤန့ၣ်နၤ, ပှၢ်လံၣ်ဘီကိးညါကွံာ်ကွံာ်ကွၢ်ကွၢ်ကယၢ်န့ၣ်နၤ ပှၤလီၤဂာ်လံၣ်ဘီအိၣ်ဒီးတၢ်လီၢ်တၢ်ကျဲဖဲန့ၣ် တဲဝဲနီၤ, ဘၣ်မနုၤဃိလဲၣ် တၢ်ပှၤတဟဲထီၣ်ဝဲနံၣ်အလါယံာ်လီၤ သ့ၣ်ဃံဝၣ်ဘိအါနီၤ လံၣ်ဘီသ့ၣ်တဖၣ်န့ၣ်အါမး လူၤလိာ်သးအ့ၣ်လိာ်သးလူၤဘၣ်ကၠီလိာ်သးတဲတဘၣ်ဘၣ်တဲဝဲ, ပှၤတၢ်ဘၣ်န့ၣ်ဖးထီကွဲးနၤဧၢ, အဝဲဒုး ကန့ၢ်အီၤဒုး တကပၤမူးမူးနီၢ်နီၢ်နၤ, အဝဲက့ၤလီၤဝဲကိညီကိညီနီၤ ပှၢ်လူၤပကၠီကဒံ လူၤပကၠီကဒါ ကျိပအိၣ်လီၤလံနၤတဲဝဲ, လူၤပကၠီကဒံ လူၤပကၠီကဒါ ကျိပအိၣ်လီၤလံနၤ, ပှၢ်ကဒံကဒါလံၣ်ဘီလီၤတဲာ်လံနၤဧၢ, ဝံၤဘၣ်အိၣ် ပှၢ်တဒုဒုအါယၤကမးတဲဝဲ, ဖီၣ်ဆူလီၤ ဖီၣ်ဆူလီၤ ခးဖီၣ်ဆူလီၤနၤ, ပှၢ်မၤသးပှၤလဲၤတတုၤက့ၤတတုၤဘၣ်ဒ်န့ၣ် ဝဲစးဘှါစးဘှါနၤ, မၤသးတၢ်မုာ်ဘၣ်အီၤ သ့ၣ်ဃံအါဒ်န့ၣ်နီၤ, လံၣ်ဖိလံၣ်ဘီသ့ၣ်တဖၣ်န့ၣ်ဝဲ ပှၤတုၤလၢထၢၣ်လီၤန့ၣ်ပှဲၤတဲဝဲ, ထၢၣ်လီၤန့ၣ်ပှဲၤလီၤဝဲဒီးကန့ၢ်အီၤဒုးက့ၤဆံဘျဲၣ်ဘျဲၣ်နၤ လၢန့ၣ်တဲဝဲ, ပှၢ်တကၠိလီၤန့ၣ်နီၤ တဲဝဲဒၣ်န့ၣ်, တမျၢ်ဖးဘီသိၣ်န့ၣ် အိၣ်ဝဲတဘိးတယံၤဖဲန့ၣ်လီၤနီၤ, မၢလီၤဝဲပျဲၢ်ကီၢ်ထံးဒ်လဲၣ်န့ၣ်, ကဲပျဲၢ်ဧၢ, မ်ဆိဟဲဃုခးအီၣ်ဒၣ်ဘူးဒီးပတၢ်လီၢ်တၢ်ကျဲရၤလဲၣ်, အဝဲဒုးဘူးဒီးပတၢ်လီၢ်တၢ်ကျဲယၤဒုးကီး မ့ၢ်ထံၣ်ပတၢ်လီၢ်တၢ်ကျဲတညီဘၣ် လဲၤကွၢ်စုၣ်ကွၢ်လံၤကွၢ်တဘျီဒီး မ့ၢ်သ့မ့ၢ်ဘၣ်န့ၣ် ကိးထီၣ်သးဒီးအဂၤနီၢ်တဆံဘျဲၣ်ဘျဲၣ် လဲၤအီၣ်ခိးဖဲန့ၣ်, ဟဲထီၣ်န့ၣ် ဖီၣ်န့ၢ်မဲာ်ချုးန့ၣ် မၤသံအီၤတဘျီဃီ, ပာ်အိၣ်ဆူၣ်အီၤတဂ့ၤ, ပှၤမ့ၢ်ထံၣ်ပတၢ်လီၢ်တၢ်ကျဲတညီဘၣ်. အဝဲကနၣ်ဒီး နီၢ်တတဲာ်တီလီၤဒုး ပကဘၣ်ဃုတဝီလၢ ပကတမျၢ်တၢ်လီၢ်အဂီၢ်လီၤနၤ. တဲထီၣ်က့ၤဝဲပျဲၢ်ဒ်န့ၣ်လီၤန့ၣ်နၤ, ပျဲၢ်န့ၣ်နီၤ တဝံဒိၣ်ခံဃၢဘၣ်, ကတဲာ်ကတီၤထီၣ်သးနၤ, ဖဲကတဲာ်ကတီၤသးဆၢကတီၢ်န့ၣ်နီၤ ဖးထီန့ၣ် တဲဝဲဒၣ်အိၣ်လၢတၢ်ကတီၢ်ထံးန့ၣ်တဲဝဲ ဘံၣ်ဘံၣ်ဘၢလီၤယ့ၢ်လီၤနီၤ, ဒီးတၢ်ကိၢ်လီၤပၠးဘီဟဲဘီဟဲန့ၣ်တဲဝဲ, ခးဝဲလံၣ်ဘီထၢဝဲလံၣ်ဘီဝံၤလံတဲဝဲ, ဝံၣ်ကသူၣ်သးယၢ်ခီယၢ်ခီလီၤ က့ၤလီၤထီၣ်တဝီပူၤလီၤဒီး ကဘၣ်က့ၤလၢမုၢ်ဟါတဲဝဲ. သနာ်က့န့ၣ်နၤ ဖဲအဝဲအိၣ်ဘှံးအိၣ်သါတၢ်ဘှ့ၣ်ဘှီၣ်အဆၢကတီၢ်န့ၣ်နီၤ တမျၢ်သ့ၣ်တဖၣ်န့ၣ် ဟဲလီၤပကၠီၤတၢ်ယ့ၢ်လီၤတဲဝဲ. ဟဲလီၤပကၠီၤတၢ်တဘိဘိတယံၤယံၤ တဘိဘိတယံၤယံၤနၤ, သနာ်က့တမျၢ်ခိၣ်ခီၣ်ထံးအလၢအပျဲၢ်တဂၤန့ၣ်တဲဝဲ ယီဘၣ်ဝဲဒၣ်ဝၣ်ဃ့န့ၣ်နၤ, တၢ်သီၣ်ပြးနၤ, ပှၤသီၣ်ဖးဒိၣ်ညါနၤ, ဝံၣ်ဖးထီန့ၣ် ဆဲးအီၤနၢ်ကုရီနၤ, ပှၤတကၠိနၤဧၢ တမျၢ်သ့ၣ်တဖၣ်အိၣ်ပတုာ်မၤခရူတဲဝဲ, ယီၢ်သီၣ်တၢ်ဒ်န့ၣ်တဲဝဲ. အိၣ်ပတုာ်လီၤကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် နအံၤ တၢ်လီၤတူၢ်လီၤဆီအိၣ်နီတမံၤဘၣ်. ပှၤကိးသးဘၣ်နီတမံၤန့ၣ် ဟဲလီၤဝဲန့ၣ်တဲဝဲ ဟဲလီၤဝဲဖဲကျိပိၢ်ဖးထီ အကျိပိၢ်ဝဲန့ၣ် အဝဲဖဲခးအီၣ်လံာ်ဘီလီၤန့ၣ်နီၤ. ဟဲဝဲတဘိးဒံးယံာ်လီၤထံကၠိဝဲန့ၣ်နီၤ တၢ်လီၢ်တတီၤန့ၣ် သ့ၣ်ဃံၣ်ဝၣ်ဘိအါမးတဲဝဲ ထံကၠိဝဲတၢ်လီၢ်တတီၤလီၤန့ၣ်နီၤ. ဟဲဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်ဒီး ပှၤဖးထီန့ၣ်ကနၣ်တၢ်ခီၣ်လီၢ်သီၣ်လံ. အဝဲဒၣ်ဟဲလီၤဒီဒူၣ်ညါ ဘၣ်ကျီတမျၢ်ဒီး အဝဲကွၢ်ဟုၣ်ဃဲတံၢ်လီၤကျိတံၢ်လီၤဝၣ်ဒၣ်ဝံၤလံတဲဝဲ. အိၣ်ခိးကွၢ်တဖျၢၣ်ဝံၤလီၤန့ၣ် ပှၤဘၣ်တဲလၢအဖုၣ်န့ၣ် တမျၢ်သ့ၣ်တဖၣ်ဟဲလီၤဝဲတုၤဝဲသ့ၣ်ဃံၣ်ကျါန့ၣ် ကွၢ်ဖျါဝဲကိးဂၤဒဲးန့ၣ်တဲဝဲ. ပှၤကၠီၤတၢ်တီၢ်ပျိခံဂၤလၢတၢ်မဲာ်ညါတဲဝဲ. လၢလီၢ်ခံပကတဲမးနီၤ အခွံဂၤကျါန့ၣ်တဲဝဲ အိၣ်ဃဲၤကွၢ်သ့ၣ်တဖၣ်လီၤတဲဝဲ. လူၤဃုကွၢ်တၢ်ယၢ်ခီ ယၢ်ခီ ယၢ်ခီန့ၣ် ပှၤတၢ်သံတ့ၢ်လၢညါသၢဂၤဘၣ်ဒီးစးလီၤဖးဒိၣ်ယါနၤ ဝဲဒၣ်ဂၤ 10 ဘျဲၣ်အံၤနီၤ 11 ဂၤအံၤ သးကဘၣ်ကွၢ်ကျဲၤတဘျီဃီလီၤသုဝဲ မ့ၢ်တစုဘၣ်ဒုးဘၣ်ဒီးတညီဘၣ်နၤ. ဖးထီလူၤကွၢ်တၢ်ယၢ်ခီ ယၢ်ခီ ယၢ်ခီ ယၢ်ခီနၤ အံၤတၢ်ဒုးကွဲးဘၣ်ဒီးတဲဝဲဒၣ်. အဝဲကွၢ်ဝဲလၢတၢ်ကပၤလိၤန့ၣ်နီၤ လၢၢ်ဖးဒိၣ်ခံဘျဲၣ်သၢဘျဲၣ်တဲဝဲ. သနာ်က့နၤ မ့ၢ်ထိၣ်ပိၢ်ရ့ၣ်ဒီးသးဒုး ပှၤသ့ၣ်တဖၣ်သ့ၣ်ဃံၣ်ဝၣ်ဘိကျါဒုး မ့ၢ်လၢကံၣ်တဘိလီၤဘၣ်နၤ. ဖးထီလဲၤထီၣ်ဝဲကိညီ ကိညီ ကိညီ ကိညီလီၤန့ၣ်တဲဝဲ. အဝဲကၢလီၤဝဲလၢၢ်ဖးဒိၣ်ခံဘျဲၣ်သၢဘျဲၣ်န့ၣ် တဘျီဃီန့ၣ် တၢ်ဂံၢ်က့ၤဘါဂ့ၤဒီး ပှၤတဂၤနီၢ်ဒိၣ်နီၢ်ထီတဲဝဲ. တၢ်ကၠီဝဲန့ၣ်လၢၢ်လီၤရံးလံနၤဧၢ ဖဲတၢ်ကပၤလိၤန့ၣ် သ့ၣ်ဃံၣ်ကျါန့ၣ်နၤ ဝ့ၢ်တမျၢ်သ့ၣ်တဖၣ်ကွၢ်လၢလီၢ်ခံန့ၣ်နၤ အၢ လၢၢ်ဖးဒိၣ်လီၤရံးဝဲသၢဘျဲၣ်န့ၣ် တကျဲၤဒဲးန့ၣ်တဲဝဲ. ပှၤညိထီၣ်ဝဲသ့ၣ်ခံဝၣ်ခံတချုးလၢၤဘၣ် သ့ၣ်ဃံၣ်ဘံဘိခီၣ်နၤဧၢ ဘၣ်ကွၢ်မဲာ်ဘၣ်ကွၢ်နါတဲဘၣ်ဝဲတဲဝဲ. မ့ၢ်သံအမူအတဲတဘၣ်ဘၣ် သ့ၣ်ဃံၣ်ကျါန့ၣ် နၤအိၣ်မးပျီဒုနီၤ တမျၢ်သ့ၣ်တဖၣ်န့ၣ် မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်နၤ. ပှၤတကၠိဝဲနၤဧၢ တဘိးတယံၤန့ၣ် ဘီသိၣ်ကလုၢ်သီၣ်လံ. ဟ့ၣ်ဖျဲၣ် မ့ၢ်တၢ်ဒုးကဲနီၣ်သုလဲၣ်နၤ ပှၤတကၠိ ဖးထီန့ၣ်အိၣ်ကသူၣ်ဘျးနၤ ပှၤဝံဒီးလံၣ်ဘီတပုၢ်တဲဝဲ ကွၢ်တၢ်အံၤနၤ. ပှၤတကၠိကလုၢ်သီၣ်ဝဲလၢန့ၣ် ပူၤဂၤပူၤဂၤပျဲၢ်သ့ၣ်တဖၣ်တဲဝဲ. ဟ့ၣ် တဲတဘၣ်ဘၣ်နၤရၣ်ဧၢတဲဝဲ လၢၢ်ခံဘျဲၣ်သၢဘျဲၣ်ဒီး ကလီၤလီၤတလံၤတရံးကံၣ်က့ၤဖီပူၤလီၤတဲဝဲ. ပှၤတသံဘၣ်နီတဂၤဒီးယဲၢ်ဘၣ်တဲဝဲ. ကွၢ်ဒီးယၢ်ခီယၢ်ခီလီၤဒီး လူၤထၢဖှိၣ်ဝးဖှိၣ်သးလီၤန့ၣ် ဘၣ်ဒိဘၣ်ထံးတဒိၣ်တမုၢ်ဒီးယဲၢ်ဘၣ်တဲဝဲ စုဘျိးခီၣ်ဘျိးဖဲစံၣ်ဂုာ်ဝဲသးသမူ အဆၢကတီၢ်န့ၣ်ဘၣ်ဒီး ဘၣ်ကူးဘၣ်ကွၢ်ဒီးသ့ၣ်ဒံဝၣ်ဒံဘၣ်ဒိ ဒိၣ်ဒိၣ်ဆံးဆံးအိၣ်တနီၤတဲဝဲ. တဲသးဘၣ်နၢ်ဘၣ်နၢ်လီၤန့ၣ်ဒီး ပှၤလူၤကွၢ်န့ၣ် တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်. ခဲန့ၣ်ဘီသိၣ်န့ၣ် တဲထီၣ်က့ၤဝဲ အၢ နသုတၢ်အံၤဒုးဘၣ်ဒီးချုးမီၤဆိခံလၢၤဘၣ်. သနာ်က့နီၣ်တဘျီလၢမး က့ၤက့ၤက့ၤထီၣ်က့ၤလၢကစၢ်လီၢ်ကစၢ်ကျဲဝဲတဲဝဲ. ခဲန့ၣ်ဘျီန့ၣ်နၤ အဝဲသ့ၣ်န့ၣ်က့ၤထီၣ်က့ၤလၢကစၢ်လီၢ်ကစၢ်ကျဲလီၤနီၤ. ခဲန့ၣ်ဘျီန့ၣ် တဲဝဲဒၣ်ဖးထီန့ၣ်လူၤဝဲတဘိးဘိးတယံၤယံၤနီၤ အဲၣ်ဒိးကွၢ်ဝဲဒ်နီၤ ပှၤသ့ၣ်တဖၣ်အံၤနီၤ ဆီလီၤလီၢ်ကျဲဒ်လဲၣ်နၤ. အိးထီၣ်ဝဲလီၤတဲဝဲ ပာ်တ့ၢ်ဝဲလံၣ်ဘီထၢၣ်န့ၣ်နီၤ ကဟဲက့ၤဟံးန့ၢ်က့ၤဝဲ သနာ်က့အကျိတခိၣ်န့ၣ်ဒီး ဘျါအ့ၣ်ထၢၣ်န့ၣ်ဝံၤဝဲလီၤ. ထီလီၤတဲဝဲ ထီ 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 ထီနၤ ပှၤတဘိးတယံၤလီၤဒ် တဲဝဲနၤ အိၣ်လၢလ့ကိၣ်ပူၤတဲဝဲ. ပှၤလ့ကိၣ်ပူၤတဆူန့ၣ် အိၣ်ဒီးပကတဲမးနီၤ ထံတချၢး တဲဝဲထံတချၢးန့ၣ် လီၤကၠီကၠီကၠီတဲဝဲဒၣ်. အိၣ်ဖးလဲၢ်န့ၣ်ဒီးလီခီန့ၣ်စံပျ့ၤနီၤ အိၣ်ဖဲန့ၣ်အီၣ်ဖဲန့ၣ်မံဖဲလီၢ်ပှၤသ့ၣ်တဖၣ်န့ၣ်တဲဝဲ. ကၢလီၤပၠးဒီးစုလၢ သ့ၣ်ခံဝၣ်ခံန့ၣ်နၤ ပှၤအိၣ်ဒၣ်န့ၣ်ဖးဘၢညါတဲဝဲ. နလဲၤကပၠးယၤဒုးနဆိကမိၣ်လၢပှၤတအိၣ်ကြီဘၣ်နၤ. ပှၤက့ၤအိၣ်ဘှံးအိၣ်သါဖဲန့ၣ်ဃဲနီၤ. ဖးထီလူၤကွၢ်ယၢ်ခီ ယၢ်ခီ ယၢ်ခီလီၤနၤ တၢ်ဝဲဒုးမ့ၢ်ဝဲတ့ၢ်တဘျီဃီဒုး ပျိးလီၤနၤ ကဘၣ်မၤလီၤ. မ့ၢ်တမၤဘၣ်ဒုးနီၤ အဝဲဒုးတညီဘၣ်နၤ. တမျၢ်န့ၣ်နီၤ အဝဲတပလီၢ်သူၣ်ပလီၢ်သးဘၣ်နီၤ ဆိကမိၣ်လၢတမူတကိးအါဒီးပာ်ဒိၣ်လိာ်သးလံ တဲဝဲနီၤ. ဖးထီထံၣ်နီၤဘၣ်လီၢ်ကျဲနီၤ ဖးထီန့ၣ်သုးလီၢ်ခံကယီ ကယီ ကယီ ကယီလီၤန့ၣ်နီၤ မ့ၢ်မၤဝဲဒူဒူကိးကိးဒုးမၤဝဲန့ၣ်လီၤ. နာ်က့အဝဲပျံၤဘၣ်ဝဲဖးဘီသိၣ်တဲဝဲ. တၢ်လၢဖးဘီသိၣ်န့ၣ် ခးဝဲတီပျိတဘျီန့ၣ် တၢ်ဘၣ်ဝဲလီၤဃံၤန့ၣ်နီၤ အတဘၣ်နီတမံၤဘၣ်တဲဝဲ. အဝဲဘီသိၣ်န့ၣ်ဂဲၤထၢၣ်လီၤန့ၣ် တဲဝဲနီၤ ဆးလံခံလီၤမးနီၤ. အဝဲဆူးလီၢ်ခံတုၤဖဲအလံၣ်ဘီအိၣ်လီၤန့ၣ် မုၢ်ဟါန့ၢ်အီၤကယီ ကယီနီၤ ခဲန့ၣ်ဝံထီၣ်ဝဲလံၣ်ဘီလီၤန့ၣ် တဘျီဃီန့ၣ် က့ၤလီၤက့ၤဝဲလၢအကစၢ်ဒူကစၢ်တဝီန့ၣ် ဘူးထီၣ်လၢဖီဖီမုၢ်န့ၣ်တဲဝဲ. ဘူးထီၣ်လၢဖီဖီမုၢ်လီၤတုၤဝဲကစၢ်ဒူကစၢ်တဝီန့ၣ် နဝ့ၢ်အမံၤပှၢ်ဒီးအမါတဲဝဲဒၣ်ပှၤဒူဖိတဝီန့ၣ် ဟံၣ်ပူၤန့ၣ်ပှဲၤပှဲၤနီၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် တဲဝဲဒၣ်နီၤ ကလဲၤထီၣ်ဃုဝဲဖးထီလၢလ့ဘ့ၣ်ပှၢ်န့ၣ်တဲဝဲ. မ့ၢ်ဖးထီတဂၤလဲၤဖဲလ့ဘ့ၣ်ပှၢ်န့ၣ် တၢ်ကဲထီၣ်သးမံၤမံၤဒီး အမံၤပှၢ်ဒီးအမါန့ၣ် ဘၣ်ယိၣ်ဘၣ်ဘှီဒၣ်န့ၣ်တဲဝဲ. တကၠိဖးထီဟဲက့ၤလံတဲဝဲ. ဒီးဖျီ ဒ့မုၣ်တဲဝဲ ဒီးဖျီပၢ်တဲဝဲ ဒ် ဒီးဟံၣ်ပူၤဒီးပှၤဒူဖိတဝီပှဲၤပှဲၤယါလဲၣ်နၤ. ပှၤကွၢ်လီၤဝဲဖးထီန့ၣ် အၢ ဒီးကၢ်လီၤ ဖိဒိၣ် ဆိကမိၣ်သးကလဲၤထီၣ်ဃုနၤခါအံၤဒီး ကတဲာ်ကတီၤလိာ်သးကရၢကရိသးအံၤ လိၣ်ထီၣ်ဃုယၤဝဲလဲၣ်နၤ. နၤတဂၤဃုအီၣ်ဃုအီၣ်တၢ်ဒီး တမ့ၢ်လဲၤမၤအၢမၤသီတၢ် တမ့ၢ်ဒီးတၢ်ကဲထီၣ်သးနီတမံၤဒီး ပှၤအမံၤပှၢ်ဒီးမါန့ၣ် ကွၢ်လီၤန့ၣ် ဒီးကၠီလ့ၣ်ပာ်ပာ်ကလဲၤထီၣ်ဃုနၤလီၤလ့ၣ် ဒီးပှၤဒူဖိတဝီဖိန့ၣ်တဲဝဲ တလိၣ်ဃုယၤဘၣ်, တလိၣ်ဃုယၤဘၣ်နီၤ, ကဲကီးန့ၣ်လၢသးကဘၣ်ဃုသုအီၤတဲဝဲ. က့ၤထီၣ်လီၤန့ၣ်နၤ လူလီၤဝဲလံၣ်ဘီဖဲသးလၢ်ပူၤန့ၣ်နၤ, လံၣ်ဘီလဲၤလဲၤနၤ တဒုဒုဖးဒိၣ်တဲဝဲ. ပှၤဒူဖိတဝီသ့ၣ်န့ၣ် အိၣ်မးအဂၤ 20 ဘျဲၣ်ဘျဲၣ် ယတၢ်ယၢၤလီၤယံၤတဲဝဲ. ကၠီထီၣ်ဝဲတဂၤတဒုတဂၤတဒုနီၤ, အိၣ်တ့ၢ်က့ၤဝဲတဒုခံဒုန့ၣ်နီၤ, ဖးထီန့ၣ်တဘံဒံဘၣ်နီၤ, ခဲန့ၣ်ဖီအီၣ်ကွးဝဲဃူဝဲဖီအီၣ်ဝဲနၤ. တၢ်တဟါန့ၣ် တဲဝဲနီၤ အဝဲသ့ၣ်ကလဲၤထီၣ်ဃုဝဲဒၣ် ဖးထီန့ၣ် တၢ်က့ၤအီၣ်လီၤဒီး မၤသးက့ၤအိၣ်ဘှံးတီၢ်ပြါသးနီၤ, က့ၤအိၣ်ဝဲလၢတဂၤကစၢ်အံၤကစၢ်ဃီန့ၣ်တဲဝဲ. အိၣ်ဝဲယံာ်ထီၣ်ယံာ်ထီၣ်န့ၣ် ခံသီသၢသီယံာ်နီၤ, ဖးထီန့ၣ်တဲထီၣ်ဝဲကဲပၢ်ဧၢ, အဝဲဒၣ်ကဘၣ်ကရၢကရိပှၤဒူဖိတဝီဖိဘူးဘူးနီၢ်နီၢ်လီၤ. တဝီအံၤဒိၣ်ထီၣ်လံ, ပှၤတပလီၢ်သူၣ်ပလီၢ်သးဘၣ်. အဝဲတယံာ်တမီၢ်လီၤဒီး တမျးသ့ၣ်တဖၣ်ကနုာ်လီၤဘၣ်ဖုးတဝီပူၤဒီး သးထံၣ်နီၣ်ပာ်အလီၢ်န့ၣ် ဖဲလ့ဘံၣ်ပှၢ်မဲာ်ညါန့ၣ် နကဘၣ်လဲၤဘၢၣ်စၢၤအိၣ်တစဲးဖိလီၤ. အိၣ်ဝဲဘံၣ်ဘံၣ်ဘၢဘၢဂ့ၤမး, နာ်က့ဘၣ်တနံၤ သးလဲၤတိၢ်နီၣ်ဝဲန့ၣ် တဲဝဲ ပကဘၣ်ထီၣ်တငီၢ်လီၤတဲဝဲ. ပမ့ၢ်တလဲၤထီၣ်တငီၢ်ဘၣ်ဒုးဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ် မ့ၢ်ဟဲလီၤဘၣ်ဖုးလၢပဖိမုၣ်နကွၢ်နၤ ပမ့ၢ်တပလီၢ်သူၣ်ပလီၢ်သးဘၣ်န့ၣ် ကကဲထီၣ်ပှၤဒူဖိတဝီဖိတၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ ပၢ်ဧၢ. နကဲတဝီသးပှၢ်အဃိန့ၣ်နီၤ တၢ်ခိၣ်တၢ်နၢ်န့ၣ် အဃိန့ၣ်နီၤ ဘၣ်ယိၣ်ဘၣ်ဘှီတၢ်ဖိလံၤအဂီၢ်ယံၤနီၤ. တဲထီၣ်ဝဲအမံၤပှၢ်ဒ်န့ၣ်လီၤန့ၣ် အမံၤပှၢ်န့ၣ်တဲထီၣ်ဝဲဒီး ကွၢ်အိၣ်ဝဲလဲၣ် နဖိမးနၤတဂၤအံၤ ခဲမုၢ်ဆ့ၣ်ဒုးကဘၣ်စးထီၣ်ဝဲသု ကလီၤတံၢ်လီၤတမ့ၢ်ယၤနၤ ဒ်သိးတဲန့ၣ် လီၤတံၢ်ဝဲသုပၢ် လီၤတံၢ်မးတကးဝးကျါဒံးတဲဝဲ. မ့မ့ၢ်ဒ်န့ၣ်ဂ့ၤလီၤဘၣ်တဲ. ခဲန့ၣ်တုၤလၢမုၢ်ဆ့ၣ်ဝါလီၤန့ၣ် တဝီသးပှၢ်န့ၣ်နီၤ အူထီၣ်ဝဲကျိၣ်ကွဲၤန့ၣ်လီၤနီၤ, အူထီၣ်ဝဲကျိၣ်ကွဲၤလီၤနၤ ဝံၤ တဝီသးပှၢ်အူထီၣ်ကျိၣ်ကွဲၤလီၤဒီး ပှၤအိၣ်ဖှိၣ်ရိဖှိၣ်န့ၣ်တဲဝဲ. ပှၤအိၣ်ဖှိၣ်ရိဖှိၣ်လီၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲဖိသ့ၣ်လံၤသ့ၣ်ဧၢ, တဂၤလၢနီၢ်ပိာ်ခွါဘူၣ်တၢ်ဘူၣ်တၢ်သ့ၣ်တဖၣ်န့ၣ်နီၤ ပတဝီတဝီဒိၣ်ထီၣ်လံ. အဝဲအံၤသးမၤနီၤ သးဖိမုၣ်ဝၤထံၣ်နီၣ်ဝဲတမျးလီၢ်လီၤ, တမျးန့ၣ်တမ့ၢ်လၢအါလၢၤဘၣ်. ပကဘၣ်ကွၢ်ကျဲၤစ့လီၤနီၤ, နာ်က့န့ၣ်လၢပူၤကွံာ်လၢညါတဝီဟးဂီၤတဖျၢၣ်န့ၣ်နီၤ ပသူၣ်လီသးကွံဝဲ ပစုလီၢ်ခီၣ်ခိၣ်တၢ်လီၢ်တၢ်ကျဲဒိၣ်မး, အဝဲဒုးပကဘၣ်စံးကလၢပျးလီၤမးနီၤ. ခဲကိးမ့ၢ်နုာ်လီၤဘၣ်ဖုးတဝီပူၤလၢ ပဖိမုၣ်နကွၢ်နၤ ပတပလီၢ်သူၣ်ပတပလီၢ်သးဘၣ်ဒုး ဘၣ်သ့ၣ်သ့ၣ်တၢ်ကီတၢ်ခဲကဒုးအိၣ်ပှၤနၤ. ပှၤသးဆါတမျးဘၣ်ဒီးဖးဒိၣ်ညါနၤ ပှၤဒူဖိတဝီသ့ၣ်တဖၣ်န့ၣ် ဒီးတဝီဒိၣ်ထီၣ်လၢပှၤကညီအဂၤအါယံၤတဲဝဲ. နၤကလဲၤ ယၤကလဲၤနၤ ကရၢကရိသးအုအါအုအါ ကၠီထီၣ်ဒီးဃဲၤဒီးကွၢ်ဒီးဘီနၤဧၢတဲဝဲ. ဘၣ်နီၢ်နီၢ်ဒီးတီပျိဒီးတီပျိန့ၣ် ကၠီတီပျိလီၤတဲဝဲ. တီပျိတအါဘၣ်တဲဝဲ. ခဲန့ၣ်ဘျီန့ၣ်နီၤ တဝီသးပှၢ်ပကတဲမးနီၤ ဒီး ပကတဲမးအမၤဖးထီန့ၣ်ဝဲနီၤ, ဒီးအဝဲဒၣ်ပကတဲမးနီၤ ပှၤဒူဖိတဝီဖိန့ၣ် အါန့ၢ်တမျးန့ၣ် တဲဝဲလီၤလိာ်တမျးန့ၣ် ခံပူတပူညါနၤဧၢ, တမျးန့ၣ်ကအိၣ်တပူလီၤတဲဝဲ, အဝဲသ့ၣ်န့ၣ် ကဲဝဲခံပူညါန့ၣ်မးနီၤ, အါစှၤဖးဒိၣ်ညါတဲဝဲ. တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် တဲဝဲနီၤ တၢ်တနံၤန့ၣ် တဲဝဲ လဲၤထီၣ်ဝဲဒၣ်လၢ လ့ဘံၣ်ပှၢ်တၢ်ကတီၢ်ထံး လဲၤအိၣ်ခိးပာ်စၢၤဘၣ်န့ၣ်ဃဲတဲဝဲ. အိၣ်ခိးပာ်စၢၤတၢ်နၤဧၢ တဲဝဲနီၤ ပှၤခဲမးနီၤ ပှၤဒူဖိတဝီသ့ၣ်တဖၣ်ကနၣ်ထံတၢ်လံညါဧၢ, ဝံၤ ပျီတဝီသးပှၢ် ဒီးပျီတဝီသးပှၢ်မၤတဲဝဲ သုကွၢ်ကျဲၤယဲလဲၣ်အံၤ, ပဝဲဒၣ်ပမၤတၢ်တဘၣ်တကၠိၢ်ဝဲ ပကွၢ်လၢခိၣ်နၢ်ကဖျဲလီၤလီၤတဲဝဲ. ကဲ တၢ်ဂ့ၢ်တၢ်ကျိၤအံၤဒ်အံၤ, အဝဲပမၤယါဒုးတညီမးနီၤ, ဘၣ်လၢအဝဲသ့ၣ်ဒုး မ့ၢ်ဟးလိၣ်လိၣ်အတဲတဘၣ်ဘၣ်. အဝဲပကဘၣ်မၤလၢဂီၤခီဖဲပှၤမံမုာ်အဆၢကတီၢ်န့ၣ် မုၢ်ဝါထီၣ်ပံလ့ပံလ့န့ၣ် ထီၣ်ဝဲတံၢ်အီၤတဘျီဃီဖဲန့ၣ်ဒုး စံၣ်တပူၤနီတဂၤလၢၤဘၣ်တဲဝဲ. ပဆိကမိၣ်ဒုးကဘၣ်မၤဒ်န့ၣ်တဲဝဲ. တုၤလၢဖးထီန့ၣ် တဲထီၣ်ဝဲကဘၣ်မၤဒ်န့ၣ်လီၤန့ၣ်နီၤ, ခဲန့ၣ်တဝီသးပှၢ်ဒီးပှၤဒူဖိတဝီန့ၣ် တဲထီၣ်ဝဲကဲဖိဒိၣ် မ့မ့ၢ်ဒ်န့ၣ် တနၤညါဒုး ပကဘၣ်ဆီလီၤပလီၢ်ပကျဲဖဲန့ၣ်လီၤသု. ပကဘၣ်မံအိၣ်ဘှံးအိၣ်သါန့ၣ်ဒီး ခဲခဲအံၤလီၤတဲဝဲ. သနာ်က့ဒွဲၣ်ကပီၤမ့ၣ်အူဒိၣ်ဒိၣ်တဂ့ၤ အီၣ်မီၤထူအီၣ်မီၤခွးနာ်က့သ့ၣ်နီၤ အီၣ်လၢတၢ်ခူသူၣ်ပူၤလီၤမးနီၤ, ကးဘၢအီၤဒီးစုညါသးမူမူနီၢ်နီၢ်တဲဝဲ. တၢ်တနၤန့ၣ်နီၤ အဝဲသ့ၣ်န့ၣ် အိၣ်ဘှံးအိၣ်သါဝဲဒီးမံသပံးမးသးဖဲန့ၣ်ဒီဖှဲးန့ၣ်လီၤနီၤ, တဝီသးပှၢ်ဒီးအမၤဒီးပှၤဒူဖိတဝီတဲဝဲ. ခဲန့ၣ်တုၤလၢမုၢ်ဝါထီၣ်ပံလ့ ပံလ့ပံလ့လီၤန့ၣ် ထံလီၤခီၣ်ထံးကယီယီကွၢ်တၢ်ဖီဖျါလီၤနီၤ, ဖးထီန့ၣ် လူၤကိးက့ၤထၢၣ်ဝဲပှၤဒူဖိတဝီကိးဂၤဒဲးလီၤတဲဝဲ. လူၤကိးက့ၤထၢၣ်ဝဲပှၤဒူဖိတဝီကိးဂၤဒဲး တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ, ကတီၤထီၣ်ဝဲဒီးဃဲၤဒဲးကွၢ်တဲဝဲ ဒီးတီပျိၢ်အိၣ်ပူၤဂၤပူၤဂၤသ့ၣ်တဖၣ်န့ၣ် ပိာ်ထီၣ်သးခံကယီကယီ ဂီၤခီယဲၢ်သ့ၣ်လၣ်အူမၤဂၤပကၠီၤထံလီၤဒ်န့ၣ် နယီၢ်တၢ်သီၣ်တဒိၣ်ဘၣ်နီၤ. တၢ်လၢမုၢ်ဟဲထီၣ်အမဲထီလီၤန့ၣ်နီၤ သ့ၣ်လၣ်အူသ့ၣ်တဖၣ်ကၠီၤထီၣ်လီၤန့ၣ် နယီၢ်သီၣ်တဒိၣ်မး ပှၤနၢ်ဟူလီၤတဲဝဲ. အဝဲကဘၣ်ဖျိးလီၤ လဲၤတၢ်ဂီၤလဲၤဘၣ်တၢ်ခုနၤ. ဖးထီန့ၣ်တဲလီၤနၤအမါ ဖးထီန့ၣ်နီၤ အမံၤပှၢ်န့ၣ် ပိာ်ထီၣ်ခံဘၢဘၢထီၣ်ယဲၢ်လီၤတဲဝဲ. လဲၤလီၤနၤ ပှၢ်တဖှဲးစှၤဘၣ်နၤ ပှၢ်လဲၤဝဲတ့ၢ်ဝဲနၤ ယၢ်ခီ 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 ယၢ်ခီနၤ တုၤလၢမုၢ်ဝါထီၣ်ထံလီၤခီၣ်ထံးမူနီၢ်နီၢ်လီၤန့ၣ် လဲၤတုၤဝဲဖဲတမျးတၢ်ကတီၢ်ထံးတဃဲနီၤ. ပှၢ်တမျးန့ၣ်နၤ ခံဂၤသၢဂၤဂဲၤထၢၣ်ဖီတၢ်ဂီၤမးတဲဝဲ. ကွံာ်ဝဲအကလံၤဃဲ ဃဲဃဲဃဲနၤ ပှၤဖီတံၢ်အီၣ်တၢ်မူးနီၢ်နီၢ်လီၤန့ၣ် ပလီၢ်သးဝဲတဲဝဲ, မ့မ့ၢ်လၢကျးဒုးမံကသါကြီကြီနီၤ ဘၣ်နီၤနီၤလၢကၠူၣ်လိာ်သးလ့ကိၣ်ပူၤန့ၣ်တဲဝဲ, ဘၣ်နီၤနီၤလၢလ့ကိၣ်ပူၤယီၤထီၣ်တစဲးဖိတဲဝဲ လုာ်နီၣ်ဒီးယၣ်န့ၣ်နၤ ယၣ်ထါန့ၣ်နၤ, ဒူကူလီၤဃဲတဂၤတဂၤနၤတဲဝဲ ဖးထီန့ၣ်တဲနီၣ်ဝဲ တိတိလီၤန့ၣ်နၤဧၢ, ပှၤဒူဖိတဝီဂၤအါ အါအါတီပျိပာ်အိၣ်လီၤန့ၣ်နၤဧၢ, ကွံာ်ဒီးဃဲကွံာ်တဘီနၤ, တၢ်ဖီမ့ၤသၢန့ၣ်သံဖဲတမံၤတမံၤဖီမ့ၤလီၤန့ၣ်တဲဝဲ, ဘှဲၣ်ကဒဲနီၤ, ဝံၣ်အိၣ်တ့ၢ်တဖၣ်န့ၣ် ဝံၣ်ဒီးတၢ်သီၣ်တၢ်သဲလီၤဒုးနီၢ်သးယံလီၤ, တဲဝဲနီၢ်သးနာ်က့သ့ၣ် တသ့ၣ်ညါစုကၠိကၠိထွဲဘၣ်န့ၣ်ဝဲ, ပှၤဒူဖိတဝီဝၢ်လီၤကျီသံနၤဧၢ, ဒီးထိဒီးထဲဒီးအံၣ်ဒီးကွၢ်နၤဧၢ, ပှၤခိၣ်ဂၤန့ၣ်ဂဲၤထၢၣ်နၤဧၢ, ပှၤလူၤဖီၣ်ခံဂၤသၢဂၤဖီၣ်န့ၢ်ဝဲနၤ, ဖးထီန့ၣ်တဲထီၣ်ဝဲ ပဝဲတံၢ်ဃာ် ဝဲတံၢ်ဃာ်, ဝဲတံၢ်ဃာ်နီၢ်ဂၤ 10 န့ၣ် စံၣ်တန့ၢ်လၢၤဘၣ်ပှၤတဂၤအံၤ ဆူၣ်ဒၣ်ဝဲနၤ, ပှၤဝဲတံၢ်အဂၤ 10 လီၤနၤ, ဝဲတမျးခိၣ်ဂၤန့ၣ် တဲဝဲစံၣ်ဝဲတပူၤလၢၤဘၣ်နီၤ, သနာ်က့ဒီးကစၢ်န့ၣ်ဂုာ်သးလဲၤလိာ်လီၤ တဲဝဲ, သနာ်က့န့ၣ်နီၤ ဖးထီန့ၣ်သ့ၣ်ညါဝဲလီၤနီၤ, သ့ၣ်ညါဝဲလၢပှၤအိၣ်ဒီးကသံၣ်ပံကသံၣ်ကျၢၤဒ်တကလုာ်မၤအၢမၤသီတၢ်န့ၣ်, အဝဲနမၤသံယိယိဒုးမၤတန့ၢ်ဘၣ်, ကဲ မ့မ့ၢ်ဒ်န့ၣ်သုမၤသံဝဲဒ်နၤ, ပှၤတမျးခိၣ်ဂၤန့ၣ် ဘၣ်ဒီးပှၤသးဆါအီၤယံၤနီၤ, မၤအၢမၤသီတၢ်လၢညါဘၣ်ဒီးဖးဒိၣ်ညါနၤ, ပှၤကျီပှၤထိပှၤတဲနၤဧၢ, ပှၤမၤတမံၤမံၤတန့ၢ်ဘၣ်နီၤ, တန့ၢ်ဝဲလီၤန့ၣ်နီၤ ဖးထီတဲကဲ အဝဲကဘၣ်က့ၤလီၤမုၢ်လၢတဝီပူၤနီၤ, တၢ်ဝဲညီကၢ်က့ၤလီၤတဲဝဲ အဝဲတဲခူသူၣ်ဝဲဒၣ်အမံၤပိၢ်ဂၤန့ၣ်တဲဝဲ တၢ်လၢအဝဲဖးထီန့ၣ်ဝဲ, ပှၤတဂၤအံၤ က့ၤလီၤမဲာ်တုၤလၢတဝီပူၤန့ၣ်မးနီၤ, တဝီပူၤန့ၣ်တဲဝဲ ဖျီၣ်ဒီးပှၤမုၢ်ပှၢ်နံၣ်လၢအလိၤဟဲန့ၣ်တဲဝဲ, ပှၤဝဲနမၤသံဘၣ်ညီလီၤတဲဝဲ, အိ ဒ်န့ၣ်ဧါ ဖိမါ, ကဲ ကဲဖိသ့ၣ်လံ ကဲမူၤက့ၤလၢတဝီပူၤလီၤ ပှၤတဂၤအံၤ အပျဲၢ်အဘီၣ်သ့ၣ်သံပာ်တ့ၢ်က့ၤကဲလီၤတဲဝဲ အဝဲသ့ၣ်န့ၣ်နီၤ ပာ်တ့ၢ်က့ၤဝဲတမျးသံသ့ၣ်တဖၣ်န့ၣ်နီၤ မ့ၢ်ကဲထီၣ်တၢ်ဖိတၢ်လံၤဆၣ်ဒုးတဲတဘၣ်ဝဲတဲဝဲ တမၤဂ့ၤမၤဝါဝဲပာ်တ့ၢ်ဒ်န့ၣ်လီၤတဲဝဲ, ပှၤကညီလၢညါမၤသံတမျးပာ်တ့ၢ်ဒ်န့ၣ်နီၤ, တမၤဂ့ၤမၤဝါတက့ၤဘၣ် တၢ်ပှၤတမၤဂ့ၤမၤဝါတမုာ်နီၤယဘၣ်နီၤ မၤအၢမၤသီတၢ်ဒ်န့ၣ်တဲဝဲ, တၢ်လၢပူၤကွံာ်လၢညါတဲပြဲၣ်ပှၤတဂၤအါဝဲသုနီၤ ပှၤသံဆူၣ်သံကၠီၤအါမးနီၤ, ခဲလီၤက့ၤလီၤကၠီၤဝဲတမျးဖးဘီသိၣ်န့ၣ်လီၤနီၤ ပှၤကၢတအံၤနာ်က့သ့ၣ်န့ၣ် တဲဝဲနီၤ တသံဘၣ် ပှၤထိပှၤထဲကတၢၢ်တၢၢ်ကျဲတဘၣ်နီတမံၤဘၣ်တဲဝဲ က့ၤလီၤတုၤလၢတဝီကတီၢ်ထံးလီၤန့ၣ်နီၤ ပှၤမုၢ်ဟါလီၤကယီကယီကယီနီၤ ပှၤကးဘၢမဲာ်သၣ်မုၣ်နီၢ်နီၢ်လီၤတဲဝဲ, ပှၤကးဘၢမဲာ်သၣ်ဃံးဃံးလီၤန့ၣ်နီၤ ဖးထီန့ၣ်တဲထီၣ်ကဲ အဝဲဒုးနမုၢ်နံၤမုၢ်သီနကစၢ်ဒုးတနံၤညါလီၢ်ခံကတၢၢ်လီၤ, ကၠီဧၢတဲဝဲ ခိၣ်တိဂၤလၢညါဒုး သးတဆိကမိၣ်လၢနအၢအၢသီသီနီတစဲးယဘၣ်မးနီၤ နလဲၤဒွဲၣ်အူက့ၤသးတဝီဒ်နၤဧၢ, ပှၤမုၢ်လံၤမုၢ်ပှၢ်လုၢ်ဖိထါဖိနီၤ ဆံးဖိယာ်ဖိအူအီၣ်တၢ်သ့ၣ်တဖၣ်န့ၣ် နဒီဒူၣ်ဒီထၢလီၤ, တၢ်ဖိတၢ်လံၤလၢရ့ဒိၣ်ရ့ဒိၣ်အိၣ်ဒ်န့ၣ်နီၤ ပှၤဝၤမးတချုးဘၣ်နီၤ တၢ်အံၤဖးအၢညါ တဲဝဲနၤအံၤ အဝဲဒုးကဘၣ်ကွၢ်ကျဲၤက့ၤနၤလီၤမးနီၤ, ကဘၣ်ဆှၢနၤလၢနိဗ္ဗာန်ချမ်းသာလီၤ နၤအံၤတဲဝဲ, တမျးခိၣ်အဒုးတူၢ်သံလိာ်သးမူးနီၢ်နီၢ်ယံလီၤ တဲဝဲ ဆးလံခံဒီးယံလီၤ, ဆိကမိၣ်ဝဲ ကွၢ်လၢကမၤယါနီၤ သံတန့ၢ်ဘၣ်ဒ်န့ၣ်တဲဝဲ, တပလီၢ်သူၣ်တပလီၢ်သးဘၣ်န့ၣ် ပှၤမ့မ့ၢ်လၢအဝဲ တဝီသးပှၢ်နီၤ အဝဲဖးထီမံၤပှၢ်န့ၣ် ဝဲဖြီဖြီဖြီဒီးပှၤနံၣ်လိၤဟဲတဘ့ၣ်နီၤ, ဖျီၣ်ဝဲဒ်န့ၣ် တဲလၢတဂ့ၤ, ပှၤတဂၤန့ၣ်နၤ ကိးပသူလံတမျးခိၣ်န့ၣ်တဲဝဲ, ကိးပသူကိးပသူလီၤန့ၣ်နီၤ တကၠိလီၤန့ၣ် တီၢ်ပျိၢ်ကစၢ်န့ၣ်နၤ အဝဲဒၣ်ပကတဲမးနီၤ တဝီသးပှၢ်တဲထီၣ်ဝဲ သုအိၣ်ဒီးတီၢ်ပျိၢ်န့ၣ် သုခးကွၢ်ဒ်ကပိၢ်ဘၣ်ပှၤတဂၤအံၤ, ပှၤဂီၤကၠီအိၣ်ဒီးတီၢ်ပျိၢ်ဖဲသးနါပှၢ်န့ၣ် ပာ်အိၣ်ထီၣ်ဝဲခံထံၣ်န့ၣ် တကၠိ ထးခိၣ်သွံၣ်လီၤ နၢ်ကုသွံၣ်လီၤ ကိာ်ပူၤသွံၣ်လီၤ တဲဝဲနီၤ, ပှၤလဲၤထိလဲၤတီၢ်ဝဲလီၤန့ၣ် တမျးဖးဘီသိၣ်န့ၣ်သံဝဲဖဲန့ၣ်န့ၣ်လီၤနီၤ. တုၤလၢတမျးဖးဘီသိၣ်သံလီၤန့ၣ်နၤ, ဝ့ၢ်တမျးသံလၢာ်လံ, တမျးသံလၢာ်လံနီၤ ပှၤဒူဖိတဝီသူၣ်ခုသးခုဝဲန့ၣ် တဲလၢတဂ့ၤတဲဝဲ ပှၤခဲန့ၣ် လဲၤသးတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤလၢခံလၢခံလီၤဒုး တဝီဒိၣ်ထီၣ်လၢအဆၢလၤဆၢလၤသ့ၣ်တဖၣ်နီၤ ပှၤဟဲထီၣ်ပျီဒီးပှၤတ့ထီၣ်တဝီလၢကစၢၢ်ခိၣ်ကလိကျါဖဲန့ၣ် အိၣ်ဒီးယ့ၣ်တဲဝဲ အနံၤအသီအလါအါလီၤန့ၣ်နီၤ တၢ်လၢပကတဲမးနီၤ တဝီသးပှၢ်ပကတဲမးအဝဲ ဖးထီမံၤပှၢ်န့ၣ် တဲဝဲသးပှၢ်လံနီၤ, အလံၤန့ၣ်ဖိသၣ်ခွါထီၣ်လံ, ဖးထီန့ၣ်သးပှၢ်ထီၣ်ယွဲၢ်အိၣ်ထီၣ်ကယီကယီလံနီၤ, အမါဒီးကစၢ်န့ၣ်နီၤ ဖိတဂၤ ဟံးဝဲဖိတဂၤလီၤယ့ၣ်လီၤတဲဝဲ. ခဲန့ၣ်လီၤန့ၣ် တဲဝဲနီၤနီၤ ပှၤဒူဖိတဝီဖိတဝီဖိသ့ၣ်တဖၣ်န့ၣ်နၤ တနံၣ်ဘၣ်တနံၣ် တသီဘၣ်တသီလီၤန့ၣ်နီၤ လဲၤထီၣ်လဲၤထီထီၣ်တဲဝဲ ဟံၣ်ဒိၣ်ကျိၤသီထီၣ် ကျဲမုၢ်ကျဲဘိဂ့ၤထီၣ်တဲဝဲ, ဖးထီတဝီန့ၣ်တဲဝဲ တၢ်လဲၤထီၣ်လဲၤထီတအိၣ်ဘၣ်နီၤ, တဝီဒိၣ်နာ်က့သ့ၣ် မ့ၢ်ဝဲတဝီပှၢ်လၢ်ကျါလီၤ, တနံၣ်နံၣ်ခံနံၣ်နံၣ်န့ၣ် တဝီပှၢ်လၢ်ကျါလီၤတဲဝဲ. လ့ၣ်ကျိၤနာ်က့သ့ၣ်န့ၣ် ဖျိတကတၢၢ်ဘၣ်နီၤ, သနာ်က့နၤ ပှၤဒူဖိတဝီသ့ၣ်တဖၣ်နၤ ယံာ်လီၤယံာ်လီၤနၤ, ပကတဲမးနီၤ ဖံးအိၣ်က့ၤဝဲဒၣ်ဖးထီမံၤပှၢ်န့ၣ်နီၤ, ဒုးထီၣ်က့ၤဖးထီလၢတဝီသးပှၢ်တဲဝဲ. ဒုးထီၣ်က့ၤဖးထီလၢတဝီသးပှၢ်လီၤန့ၣ် ဖးထီန့ၣ်နီၤ သ့ၣ်ညါလီၤသးယံာ်နီၤ, သးကဲထီၣ်တဝီသးပှၢ်လံ, သးဖိဒီးဖိသၣ်ခွါထီၣ်လံနီၤ, သးသးသးပှၢ်ထီၣ်ဒီးလံ, ကအိၣ်မူဂ့ၤပှၤနံၣ်ပှၤလါလဲၣ်တဲတဘၣ်ဘၣ်နီၤ, တၢ်သ့တၢ်ဘၣ်အိၣ်လၢအလိၤနာ်က့သ့ၣ်န့ၣ် တပာ်ဒိၣ်ပာ်ထီသးဘၣ်နီၤ, ဘၣ်ဃးလၢဟးဟုၣ်ကီၢ်ပှၤတဘျုးလၢ်သဲးသၣ်န့ၣ် တဒုးလီၤတိၤဝဲနီတဘျီဘၣ်တဲဝဲ နာ်က့သ့ၣ်န့ၣ်နီၤ ယံာ်ထီၣ်ယံာ်ထီၣ်န့ၣ် ဆိကမိၣ်ထီၣ်ဝဲ သဝီလၢဝ့ၢ်ပူၤနီၤ ဒိၣ်ထီၣ်ဒိၣ်ထီၣ်နီၤ တၢ်လဲၤထီၣ်လဲၤထီဒိၣ်ဒိၣ်မုၢ်သ့ၣ်တဖၣ်ဒုး ကဘၣ်လဲၤလီၤတမျးတၢ်နီၣ်တတဲာ်တတီၤပူၤ, ဝံၤဘျီန့ၣ်နီၤ သးကဘၣ်က့ၤမၤဒိၣ်ထီၣ်သးဒူသးသဝီဒီး သးသံသးသးမုာ်လီၤနီၤ. ဖးထီၣ်န့ၣ်နီၤ တၢ်တနံၤန့ၣ်တဲထီၣ်ဝဲအမံၤပှၢ်သးပှၢ်တဂၤမ့ၢ်နီၤ ဒီးအဖိအမါန့ၣ်တဲဝဲ, သးကလီၤမၢ်ထီၣ်သီခံသီအီၤ, သနာ်က့ဒီးသးကလဲၤဃုကးကွၢ်သဝီလၢဒိၣ်ထီၣ်ဒိၣ်ထီၣ်သ့ၣ်တဖၣ် အဝဲသ့ၣ်သဝီဒိၣ်ထီၣ် သဝီသ့ၣ်တဖၣ်န့ၣ် လဲၤထီၣ်လဲၤထီထီၣ်န့ၣ်နီၤ မ့ၢ်မၤဝဲဒ်လဲၣ် ကဘၣ်လဲၤဃ့တၢ်ကွ့ဖးယံာ်တဲဝဲ, တဲထီၣ်ဝဲဘၣ်နၢ်ဘၣ်နၢ်တဲထီၣ်သးဘျီန့ၣ် ဖးထီၣ်န့ၣ် လီၤမၢ်လီၤတဲဝဲ လီၤမၢ်ဒီဒီနွံညါတဲဝဲ လီၤမၢ်တနွံအတီၢ်ပူၤန့ၣ်နီၤ ပှၤစံညၣ်လ့လ့တဲဝဲဒၣ်ထံကိပူၤန့ၣ် စံညၣ်န့ၣ် ဟဲက့ၤယီၤဝဲလၢမုၢ်နၤခီန့ၣ်နၤ, တၢ်လီၤဖဲအမါမဲာ်ညါန့ၣ် ကြၢး အိၣ်အမါန့ၣ်ဖုးဆၢဖုးနီၤ, အဖိခွါန့ၣ်ဖုးမးယံာ်လီၤနၤ အုဒီးပၢ်ယီၢ်လီၤခီလီၤနၤအံၤ, တဲတဂ့ၤ မၤဒိၣ်ထီၣ်ဒူသဝီယၤနၤ လၢနဖုစိၤဒီးသဝီတဒိၣ်ထီၣ်နီတဘျီတဲဝဲ လီၤသးစိၤသးကမၤဒိၣ်ထီၣ်သဝီဒ် ဒီးနမၤဒိၣ်ထီၣ်သဝီန့ၣ်မ့ၢ်လံ နတၢၢ်လီၤလၢခဲလီၤဂာ်လၢမ့ၢ်ဃဲၤသီၣ်ကြီကြီကျဲၤကျဲၤလဲၣ်တဲဝဲ နကွၢ်ကွၢ်တဘျီဖိမးနၤ ပှၤမုၣ်ပှၢ်ဖိခွါတဲဝဲ အဖိဒီးမါကိၢ်လီၤဒ်ကိးပူၤအီၤ မၤယံာ်လီၤနီၤ အ့ၣ်အ့ၣ်ဒီးစံညၣ်ဖဲန့ၣ် ထိဖဲန့ၣ် စံဖဲန့ၣ် တဲဝဲ နၢ်ဒံးပသံဖဲန့ၣ်နၤ, ခဲန့ၣ်ဘျီန့ၣ်နီၤ ဖးထီန့ၣ်တဲထီၣ်ဝဲဒ်လဲၣ်န့ၣ်, အိၣ်ဖှိၣ်ရိဖှိၣ်ဝဲလီၤန့ၣ် တဲထီၣ်ပှၤဒူဖိတဝီဝဲန့ၣ်နီၤ အကဲ အဝဲန့ၣ် တလိၣ်ပျီတဝီလၢအဂၤတဝၤအီၤ ပတဝီအံၤ ပကမၤထီၣ်ဒီးအဃိဒီးဝၣ်ဒီးဖၠၣ်မူနီၢ်နီၢ်လီၤ. ပကငါဝဲသီဘူၣ်သီခါမ့ၢ် ဟဲအီၣ်ဖၠၣ်ဖဲအံၤ, ပတဝီအံၤတယံာ်တမီၢ်န့ၣ် ကဒိၣ်ထီၣ်လီၤနီၤ, နၤန့ၣ်သး နၤန့ၣ်သးနၤ. ယံာ်ထီၣ်ယံာ်ထီၣ်လီၤန့ၣ်နၤ, ဖးထီန့ၣ် တဲဝဲနီၤ လဲၤမၢလီၤဝဲ ပှၤဘှီလဲၤသမါသ့ၣ်တဖၣ်လၢဝ့ၢ်ပူၤန့ၣ်တဲဝဲ ဟဲထီၣ်တ့ကျဲ တဲဝဲ မၢလီၤဝဲနီၤ ပှၤလၢအဝဲတ့လ့ၣ်ကျိၤနီၤ, ဒ်သိးကၠီၤဝဲတၢ်ဒ့ခံအီၣ်ဃီနီၤ, ဒ်သိးကျဲကဘျၢအဂီၢ်န့ၣ် ထိၣ်တၢ်ကၠီၤတၢ်ဘၣ်သ့ၣ်တဖၣ်န့ၣ်ဝဲ ငါဝဲတနီၤလီၤယံၤ. လၢကစၢ်တဝီန့ၣ်နီၤ ကစၢ်တဝီပူၤန့ၣ် ငါဝဲဘၣ်ဃးလၢပှၤတ့ခိၣ်တ့ဖၠၣ်တဲဝဲ, ပှၤငါဝဲလဲၤသမါဒီးတၢ်တ့ကျဲန့ၣ်နၤ ပှၤတဲဝဲတနံၣ်ဘျဲၣ်ယံၤန့ၣ်, တနံၣ်ဘျဲၣ်န့ၣ် လီၤလိၤဝဲထဲန့ၣ်ထဲန့ၣ်နီၤ ငါပိာ်ပၠးဝဲမူနီၢ်နီၢ်လီၤန့ၣ် တယံာ်တမီၢ်န့ၣ် ဖးထီတဝီန့ၣ် တၢ်ကစၢၢ်ခိၣ်ကလိလၢနီၤ, တုၤလၢကျဲမုၢ်ကျဲဘိဂ့ၤထီၣ်အိၣ်ဒီးဃိအိၣ်ဒီးဝၣ်နီၤ, လဲၤငါဝဲသီဘူၣ်သီခါလီၤန့ၣ် တဲတဂ့ၤ တဲဝဲတယံာ်တမီၢ်လီၤန့ၣ်နၤ ပှၤလ့ၣ်ကျိၤဖျိတဂၢၢ်ဆွးန့ၣ်တဲဝဲ ပှၤတဝီဒီးဒိၣ်လီၤတဲဝဲ, ပှၤတဘျီန့ၣ်ဒုး ပှၤဒူဖိတဝီဖိသူၣ်ခုသးခုဝဲနၤ တပျီတဝီလၢအဂၤလၢၤဘၣ်တဲဝဲ, မ့ၢ်လိၣ်ဘၣ်သီဘူၣ်သီခါနီၤ မ့ၢ်လိၣ်ဘၣ်ထီၣ်န့ၢ်ထီၣ်တပှဲၤသ့ၣ်တဖၣ်န့ၣ် ကဘၣ်အိၣ်ဝဲဖဲတဝီဖျၢၣ်လီၤနီၤ, ဘၣ်ကိးဝဲတၢ်လီၢ်အယံၤယံၤတအိၣ်လၢၤဘၣ်နီၤ. တုၤလၢဖးထီန့ၣ် ကဲဝဲတဝီသးပှၢ်မၤဝဲဒ်န့ၣ်လီၤန့ၣ်နီၤ ဆူၣ်တီလီၤသးက့ၤနီၤ ဆူၣ်တီလီၤသးဒ်လဲၣ်န့ၣ် ကထီၣ်ဝဲနဲၣ်တဲဝဲ ဘၣ်ဃးလၢကသံၣ်တခိၣ်အံၤ ကမၤဟးဂီၤဝဲလီၤနီၤ တလီၢ်ကီဝဲလၢၤဘၣ်တဲဝဲ. ခဲလီၤတယံာ်တမီၢ်လီၤန့ၣ် အမံၤပှၢ်န့ၣ် ကံၤလၢခီလဲၣ် တဲတဘၣ်ဘၣ်နီၤ မ့ၢ်သးခုဒိၣ်တလၢဒီးတဲတဘၣ်ဘၣ်နီၤ အပူၤကွံာ်လၢညါန့ၣ်နီၤ အဝဲဒၣ်တဝီသးပှၢ် ပကတဲမးနီၤ ဖးထီအမံၤပှၢ်န့ၣ်နီၤ အဲၣ်ဒိးတဝီဒိၣ်ထီၣ်ကဲတဝီသးပှၢ်လၢညါန့ၣ် အဲၣ်ဒိးတဝီဒိၣ်ထီၣ်ရူၢ်လီၤ တဝီဒိၣ်ထီၣ်တန့ၢ်လီၤ အကစၢ်သးတမုာ်ဒီးယုၢ်ဘၣ်ယါန့ၣ်နီၤ ခဲလီၤဝဲဒၣ်လၢအမၤစူၤလီၤန့ၣ် တၢ်လဲၤထီၣ်ထီၣ်အိၣ်လီၤလီၤန့ၣ် အကစၢ်န့ၣ်သူၣ်ခုသးခုလီၤ တဲဝဲ. စးထီၣ်ဖဲန့ၣ် တဲဝဲနီၤ ဒၤမံ ပကတဲမးနီၤ ဒ်သိးဘီသိၣ်ဂီၤခါန့ၣ် ပီထီၣ်ဝဲပူၤဖျၢၣ်ပူၤဖျၢၣ်လံ တဲဝဲ. ကလံၤဒၢမ့ၢ်အိၣ်တဖျၢၣ်ဖျၢၣ်န့ၣ်နီၤ ပှၤလဲၤကနၣ်ဝဲဒီတဝီနီၤ တဲဝဲ. ပှၤလီၤဆီဒီးဘူၣ်ဘၣ်စးဘၣ်ဘၣ်နီၤ. ခဲန့ၣ်အိၣ်ဝဲထါပယီၤ ဒ်သိးမ့ၢ်တလံၤတပုၢ်ယိယိလီၤ တဲဝဲ. တၢ်ဒ့တၢ်အူသ့ၣ်တဖၣ်ဘၣ်ဃးလၢ studio ဒ်သိးတံလိသ့ၣ်တဖၣ်န့ၣ် အိၣ်ဒံးဘၣ်မးနီၤ. အိၣ်ဝဲတၢ်ဒ့တၢ်အူတပုၢ်တဲဝဲ. အိၣ်ဝဲဒၣ်သိးမ့ၢ်တလံၤတနၢ်သဲးဒ်န့ၣ်အသိးတဲဝဲ. အိၣ်ဝဲကနၣ်မုာ်တပှၢ်တဲဝဲ. အိၣ်ဝဲဖးထီသးလၢဒီးက့လီၤနီၤ. သးတဝီဖျၢၣ်အံၤနၤ တၢ်ကလံၤဒၢမ့ၢ်သီၣ်ထံထံန့ၣ် ပှၤဒူဖိတဝီလဲၤဖှိၣ်ဝဲဖဲဟံၣ်လီၤန့ၣ်ဒီတဝီန့ၣ်တဲဝဲ. ဘၣ်မနုၤအဃိလဲၣ်န့ၣ် တၢ်လဲၤထီၣ်လဲၤထီတအိၣ်ဒံးဘၣ်မးနီၤ. ခဲဒ်မ့ၢ်ဘၣ်တဲလၢဖုၣ်န့ၣ်ဒီး အဝဲပကတဲမးဖးထီမံၤပှၢ်န့ၣ် သူၣ်ခုသးခုထံၣ်လီၤဝဲတဝီဒ်န့ၣ်လီၤန့ၣ် တဲဝဲတယံာ်တမီၢ်န့ၣ်နၤ ဖးထီမံၤပှၢ်န့ၣ် ကၠူက့ၤဝဲသးသမူန့ၣ်လီၤနီၤ. တုၤလၢကၠူက့ၤဝဲသးသမူလီၤ အမံၤပှၢ် ဖးထီမံၤပှၢ်န့ၣ်နီၤ ဖးထီကစၢ်န့ၣ် မၤဂ့ၤမၤဝါဝဲက့ၤဝဲတဲဝဲ. ခဲန့ၣ်အိၣ်ဝဲဖဲတဝီန့ၣ်နီၤ ဘၣ်ဃးလၢတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်သဂၢၢ်တၢ်န့ၣ် တၢ်တအိၣ်နီတမံၤလၢၤဘၣ်နီၤ. ခဲန့ၣ်နၤ တၢ်လဲၤထီၣ်လဲၤထီထီၣ်ကယီကယီလီၤန့ၣ်တဲဝဲ. တယံာ်တမီၢ်လီၤဖးထီဒီးအမါနီၤ ဒီးအကစၢ်ဖိခွါန့ၣ်တဲဝဲ ကဲက့ၤဝဲဒၣ်တဝီခိၣ်နၢ်ဖဲတဝီဖျၢၣ်န့ၣ်နီၤ ပကတဲမးနီၤ အိၣ်မုာ်ခုၣ်ဆါသးက့ၤဝဲဖဲန့ၣ်လီၤနီၤ. OK ဒီပုၢ်ဒီဝဲၢ်နီၤ ဘၣ်ဃးလၢသဝီသးပှၢ်ဒီး သးမံညီၤသူသဒံဒီပုၢ်ဝဲၢ်ခံဂၤအဂ့ၢ်အံၤနီၤ ဖုသးပှၢ်တဂၤအံၤဆှၢထီၣ်န့ၢ်ဒၣ်တုၤဒၣ်ဖဲလီၤ ဒီပုၢ်ဒီဝဲၢ်နီၤ. မ့ၢ်ယၤတမ့ၢ်ယၤဒီး ပာ်လၢတၢ်တဲမုာ်နၢ်ဒီးဝံၤလီၤ တၢ်သ့ၣ်တဖၣ်အံၤဒီပုၢ်ဝဲၢ်နီၤ, အနီၢ်ကီၢ်ဒုးကမ့ၢ်ဒၣ်တဝံၤတဝါဒီးနီၤ. အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်သးလၢၤဘၣ်နီၤ, ပကပာ်ကတၢၢ်က့ၤဝဲပှဲၤလီၤ ဒီပုၢ်ဝဲၢ်နီၤ. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုတၢ်လဲၤသးမ့ၢ်ဘျုးတစီဘၣ်န့ၣ်နီၤ, ဃ့ဝံသးစူၤဝဲဒီးကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ, မ်သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.